Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ် အဃိန့ၣ်ဒီး တကတီၢ်ဒ်ယဟဲက့ၤန့ၣ် ယကတဲပျးန့ၢ်ကဒီးသု ပူဖိလၢအသီတဖျၢၣ်, ပူဖိတဖျၢၣ်န့ၣ် ဘၣ်တၢ်ကိးမံၤကိးသးလၢ မိၤဆိဖးဒိၣ်ဖုကဆီထံ, မိၤဆိဖးဒိၣ်ဖုကဆီထံ, အဃိန့ၣ်ဒီး မ့မ့ၢ်လၢမိၤဆိဖးဒိၣ်ဖုကဆီထံအဂ့ၢ်အကျိၤန့ၣ် ကမၤဝဲသးဒ်လဲၣ်နီၤ, ပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်. တၢ်ပီးတၢ်တဲမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢမိၤဆိဖးဒိၣ်ဖုကဆီထံအဂ့ၢ်အကျိၤအတၢ်တဲန့ၣ်လီၤ. ပှၤနတၢ်တဲကိၤတဲဒိဝဲလၢ ပျၢၤလၢညါတဘျီ, နတၢ်တဲဝဲပှၤသဝီဝဲတဖျၢၣ်, သဝီတဖျၢၣ်န့ၣ် ဟံၣ်ခိၣ်တအါဘၣ်နီၤ, ဟံၣ်ခိၣ်န့ၣ် 12 တအိၣ်ဖဲန့ၣ်လီၤ. ဒီးလၢသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲမ့ၢ်ဘၣ်ဃးလၢပှၤကူပှၤကညီ, ပှၤဒူဖိပှၤသဝီဖိသ့ၣ်တဖၣ်ဒီး တၢ်လုၢ်လီၢ်နီၢ်ခိသးသမူန့ၣ် အိၣ်ထဲန့ၣ် တၢ်ဖဲးအီၣ်ခုဖဲးအီၣ်သံလီၤ. ဒီးသဝီတဖျၢၣ်န့ၣ် တၢ်တဲဝဲဒ်သိးလၢတၢ်လဲၤထီၣ်လဲၤထီလၢတၢ်ဒိၣ်မုၢ်လၢ ဒ်သိးလၢဆၣ်ဖိကီၢ်ဖိလၢကျီၢ်လၢပနၢ်လၢကသ့ၣ်ကဆီတရၢန့ၣ်တအိၣ်ဘၣ်. နီၢ်အိၣ်ဒၣ်ထဲန့ၣ်ပှၤဘုၣ်ထိၣ်ဖီၣ်ဆီ တၢ်တရၢန့ၣ်လီၤ. ဒီးပှၤမ့ၢ်ဟးထီၣ်ဟးလီၤန့ၣ်နာ်က့န့ၣ် ဒ်သိးလၢလ့ၣ်သ့ၣ်တအိၣ်ဘၣ် တၢ်တဲဝဲ, မ့ၢ်ဟးန့ၣ်ကဘၣ်ဟးလၢခီၣ်လီၤ. အိၣ်တၢ်တတီၤန့ၣ် တၢ်တဲဝဲပှၤ နၤဒီးအါကဒီးလၢမိၤဆိက့ၤ, မိၤဆိန့ၣ်တၢ်တဲဝဲပှၤ မ့ၢ်ဟးဃုအီၣ်ဃးအီၣ်တၢ်တဘျီဘျီန့ၣ် တၢ်ဟိတၢ်ဃီထီၣ်တံၢ်ထီၣ်မံန့ၣ် အါလၢအီၣ်ဘၣ်ဝဲက့ၤနီၤ. အဃိန့ၣ်ဒီးလၢသဝီတဖျၢၣ်န့ၣ်အပူၤဒီး အိၣ်ကဒီးဒီးပှၤဟံၣ်ဖိဃီဖိတဒၢက့ၤ ပှၤဟံၣ်ဖိဃီဖိတဒၢန့ၣ် အိၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤလီၤနၤ. အိၣ်ဝဲဒၣ်မုၢ်ဂၤဒီးဖါတံၢ်သးပှၢ်ဖဲန့ၣ်ခံဂၤန့ၣ် ညါဒုးအိၣ်ထီၣ်လံ. အိၣ်ဝဲဒၣ်ဒီးဖိခွါတဂၤ, အဖိခွါတဂၤန့ၣ် ပှၤကိးအမံၤလၢပကၠီၤထံ, ပကၠီၤထံ. ဒီးတၢ်တဲဝဲမ့ၢ်ဘၣ်ဃးလၢပကၠီၤထံန့ၣ် ဖဲန့ၣ်အခါန့ၣ် သးနံၣ်န့ၣ်အိၣ်လံ 18 နံၣ်, ဒီးဒိၣ်ပိာ်ခွါဒုးတုၤလံ. အကဲဝဲပှၤကညီတဂၤလၢ ဖဲးအီၣ်ခုဖဲးအီၣ်သံ ဖဲးမၤယီၢ်ကၠီအမိၢ်အပၢ်တၢ်စ့ၢ်ကီးလီၤ. အမိၢ်အပၢ်န့ၣ် တၢ်တဲဝဲဒၣ် ကဲဝဲပှၤကညီလၢ တၢ်အိၣ်ဆူၣ်အိၣ်ချ့ဒ်တပီဂ့ၤဧါဘၣ်, ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ် သးဂ့ၤမး, ဒီးမၤဝဲခံဂၤန့ၣ် အဲၣ်လီၤသးဂ့ၤမးနၤဧၢ. ထီဘိတဘိယူၢ်ဃီန့ၣ် သိၣ်သီဝဲဒၣ်ဖိခွါန့ၣ် လၢဖးပကၠီၤထံန့ၣ်သၢ သိၣ်သီဝဲဘၣ်ဃးလၢ တၢ်ဂ့ၤတၢ်ဝါ တၢ်ဆီၣ်လီၤသူၣ်ဆီၣ်လီၤသး တၢ်မၤစၢၤပှၤကူပှၤကညီ ပှၤထီဘိတဘိယူၢ်ဃီန့ၣ် သိၣ်သီဝဲလၢကျဲအဂ့ၤအဘၣ်လီၤ. တဲကဒီးဝဲလၢဖးပကၠီၤထံန့ၣ် အကဲဝဲပှၤကညီတဂၤလၢ ဒိကနၣ်ဝဲမိၢ်ပၢ်ကလုၢ်လီၤ. ဒီးကဲပှၤကညီတဂၤလၢ သူၣ်ဂ့ၤသးဂ့ၤတဂၤစ့ၢ်ကီးလီၤ. အဃိဒီးဖးပကၠီၤထံနီၤ, ပကၠီၤထံန့ၣ် အဝဲအိၣ်ဒၣ်ဒီးအပုၢ်ဒ့ခွါ အတကိးခွါတဂၤနၤဧၢ. အတကိးခွါတဂၤန့ၣ် တၢ်တဲဝဲပာ်ဖိၣ်ဃဲလီၤမိၢ် ပှၤဖိၣ်ဃဲဆၢခိၣ်လီၤ မိၢ်သံလၢာ်ပၢ်သံကၠီယီၤန့ၣ် အမိၢ်တအိၣ်လၢၤပၢ်တအိၣ်လၢၤဘၣ်. အိၣ်ဝဲအဒၢးန့ၣ် တဘူးတယံၤဒီးပကၠီၤထံဒၢးက့ၤလီၤ. အနၢ်သကိးတဂၤန့ၣ် ပှၤကိးအမံၤလၢဖးမူဖိ, ဖးမူဖိ. ဖဲန့ၣ်အခါဒုး ဖးမူဖိဒုး 13 နံၣ်လံ. ဘၣ်ဆၣ်သနာ်က့ဒုး ကွၢ်ပုၢ်တဂၤဝဲၢ်တဂၤလီၤ. ပှၤဒီသကိးခံဂၤန့ၣ် တၢ်တဲဝဲမ့ၢ်ဟးဃုအီၣ်ဃးအီၣ်တၢ်လၢခူပူၤပှၢ်ပူၤန့ၣ်အါ ပျဲလီၤသးခံမၤမၤ မ့မ့ၢ်လၢ ပကၠီၤထံအမိၢ်အပၢ်ခါဒုး တဘျီတခီၣ်န့ၣ်ဒီး နတၢ်တဲဝဲဒၣ် ကွၢ်ဝဲဒၣ်ပှၤခံဂၤဒုး မ့မ့ၢ်ဖဲလၢဒီပုၢ်ဝဲၢ်ဒုး ကအဲၣ်လီၤသးဃၣ်ဃ့ နတၢ်ဒီသကိးလီၤမၤတၢ် တၢ်ကဟုကယာ်လီၤသးလဲၤဒ်သိးက့ၤဒ်သိးတဘၢဘၢဒုး မ့မ့ၢ်ဖဲလၢပှၤဒီပုၢ်ဝဲၢ်ဒုးကနၤ တၢ်တဲဝဲပှၤဖးပကၠီၤထံန့ၣ် အပုၢ်တအိၣ် အဝဲၢ်တအိၣ် အနီတအိၣ် အကၠီတအိၣ် အဒ့မုၣ်တအိၣ် ဒ့ခွါတအိၣ်ဘၣ် အိၣ်ဒၣ်တဂၤပှၤလီၤနၤ. တၢ်မိၢ်န့ၣ်ဟံးတုၤလၢတၢ်တီၤဖၢယါန့ၣ် ပှၤတဘျီန့ၣ် တၢ်တဲဝဲပှၤ နဖးပကၠီၤထံန့ၣ် နတၢ်တကတီၢ်ဒုး နဘၣ်လၢ ပကတဲလဲၣ် ပှၤမၤဘုမၤဟုဝံၤယါန့ၣ် ဘၣ်လၢပှၤမၤဘုမၤဟုဝံၤလီၤဒ်န့ၣ် အိၣ်တ့ၢ်လီၤလၢသုသ့ၣ်န့ၣ် ကဘၣ်လဲၤဝံက့ၤ ဒ်သိးလၢဘုသ့ၣ် လၢဖီပူၤသ့ၣ် အိၣ်မ့ၢ်အဲၣ်ဒိးအီၣ်ဝဲဒီးကလဲၤဝံအီၣ်ဝဲဟုသးအိၣ်တၢ်တရၢန့ၣ် တၢ်တဲဝဲနီၤဖးမူဖိန့ၣ်န့ၣ် နဖဲးဝဲခုတလီၢ်က့ၤ ကစၢ်တဂၤအဂီၢ်န့ၣ် ခုတလီၢ်ဒုးတဘူးတယံၤဒီးပကၠီၤထံယံၤလီၤ. တၢ်တဲဝဲခံဂၤန့ၣ် ဖဲးအီၣ်ဝဲခုန့ၣ် ကဲဘူးလိာ်သးလီၤ. ဘၣ်မနုၤအဃိလဲၣ် လဲၤဒ်သိးက့ၤဒ်သိး ပာ်လီၤသးလၢဒီပုၢ်ဝဲၢ်လီၤ ပှၤခံဂၤန့ၣ်. အဝဲဘျီန့ၣ် နတၢ်တဲဝဲအိၣ်တၢ်တကတီၢ်န့ၣ်ဒီး ပကၠီထံအမိၢ်န့ၣ်မ့ၢ်မၤကဒီးကၢ်လဲၣ်နၤ, နၤ, ဆိးက့ထီၣ်, ဆိးက့ထီၣ်တဘျီညါတၢ်တဲဝဲဒၣ်ပှၤ, နတဲတသ့လၢၤဘၣ်. ဆိးက့တဘျီညါဒုးတပှၢ်တၢၢ်က့လီၤ, ဟူးထီၣ်တကဲဂဲၤထီၣ်တကဲန့ၣ်, လၢသဝီပူၤန့ၣ် အိၣ်ဒီးဖုသရၣ်တဂၤက့ ဖုသရၣ်တဂၤန့ၣ်ဒုး မ့ၢ်ဘၣ်ဃးလၢတၢ်အူတၢ်ပီဘ့ဒီဒုး ပှၤဖးန့ၢ်က့လီၤနၤဧၢ. တၢ်တဲဝဲန့ၣ် ဖုသးပှၢ်တဂၤန့ၣ်ဒုး အတၢ်ဂ့ၤတၢ်ဝါအိၣ်, ဖုသးပှၢ်တဂၤန့ၣ် ပှၤတကိးဖျါဝဲအမံၤအသၣ်ဒံးဘၣ်, ဖုသးပှၢ်န့ၣ် ပှၤကိးလၢဖုဖးဒိၣ်လီၤ. အဃိန့ၣ် ဖုဖးဒိၣ်သရၣ်တၢ်အူတၢ်ပီတဂၤန့ၣ် အနၢ်ကူဆါယါဘျါဝဲဒီးကူ, ကူ, ကူကူတပှၢ်တၢၢ်ဝဲတၢ်ထီၣ်ဘးလၢဒီဒီလါန့ၣ် ပှၢ်ကူဝဲတဘျါဘၣ်နၤဧၢ. တဘျီန့ၣ် အဝဲတဲဝဲဒၣ်ပကၠီထံနၤ, ပှၤဖုလံၤဧၢ, ဒီးဖိဒိၣ်ဧၢ, ပှၤမ့ၢ်ဘၣ်ဃးလၢနမိၢ်ဒုး ဖုဒုးဖုကူလၢအလၢာ်အစ့လီၤ. ဘၣ်ဆၣ်သနာ်က့န့ၣ် ဖုဒုးဖုဆိကမိၣ်ဒုး ဘၣ်ဒီးနမိၢ်တဂၤဒုး ဖုကူတန့ၢ်လၢၤဘၣ်. နကူတန့ၢ်ဘၣ်ဖု, အါ, ဖုကူတန့ၢ်လၢၤဘၣ်, ဘၣ်မနုၤအဃိလဲၣ်ဖုတဲ, တၢ်လၢပကဲထီၣ်သရၣ်တၢ်အူတၢ်ပီ, ဒီးပတၢ်စိတၢ်ကမီၤအိၣ်နာ်က့ထဲလဲၣ်ထဲလဲၣ်, ဘၣ်ဆၣ်သနာ်က့န့ၣ် ပှၤကညီတဂၤလၢအမုၢ်နံၤထီၣ်ဘးမ့ၢ်တုၤဃီ, လၢမ့ၢ်ဘၣ်က့ၤန့ၣ် နတၢ်အူတၢ်ပီဂ့ၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တန့ၢ်ဘၣ်ဖုတဲ, ဘၣ်မနုၤအဃိလဲၣ် တၢ်လၢတၢ်သံဒိးအကစၢ်န့ၣ် အတရ့ဝဲပှၤကညီဘၣ်. နၤဂ့ၤပှၤဂ့ၤ နၤဂ့ၤယၤဂ့ၤန့ၣ် ပမုၢ်နံၤမ့ၢ်ဘၣ်န့ၣ် ပှၤကူပှၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ပှၤကူတန့ၢ်ဘၣ်. ဒီးမ့မ့ၢ်ဒ်သိးလၢ ပမုၢ်နံၤမုၢ်သီတဘၣ်ဘၣ်န့ၣ် ပလီၤဘၣ်လၢတၢ်သံအပူၤန့ၣ် ပတသံဘၣ်ဘၣ်. ဝဲလီၤဒုးဖုဖးဒိၣ်တဂၤန့ၣ် တဲဝဲကန့ၣ်ဝံၤလီၤဒုး ပှၤသုသ့ၣ်ဟံၣ်ဖိဃီဖိတရၢန့ၣ်မၤတဘၣ်နၤ ပှၤတဘျီန့ၣ် ဖုဖးဒိၣ်န့ၣ် မၤစၢၤတဘၣ်လီၤဒုး ဖုဖးဒိၣ်န့ၣ် ဘၣ်က့ၤဝဲလၢအဟံၣ်အဃီန့ၣ် တဘျီန့ၣ် ဝဲ ပကၠီထံအမိၢ်ဒုးသ့ၣ်ညါဝဲလံ, နဝဲဒုးကသံလံ. ကိးဃီၤဝဲအဖိဒီးအဝၤနၤ, အဖိအဝၤန့ၣ်လဲၤဆ့ၣ်နီၤလၢကပၤန့ၣ်, ပကၠီထံအမိၢ်န့ၣ်တဲဝဲ ပှၤဖုပှၢ်ဧၢ, န့ၣ် ယဆိကမိၣ်လီၤယသးဒုးပှၤ တကဲလၢၤဘၣ်, ဒီးကွၢ်လီၤက့ၤနသးဒီးနဖိခွါခံနခံဂၤန့ၣ်, ဒီးမၤက့ၤအီၣ်က့ၤအီၤ နဖိခွါဒီး လုၢ်တူၢ်လုၢ်ငါနၤကကဲလီၤ အံၤစုကွၢ်နၤသ့လီၤ. ဝဲတဘျီန့ၣ် နဝဲတဲလၢအဖိခွါန့ၣ် ဖိခွါဧၢ, မၤတသ့မၤတဘၣ်ဘၣ်မိၢ်တဲ, အဃိန့ၣ်ဒီး တကတီၢ်ညါဒုးဘၣ်ဒီးမိၢ်ဒုးကွၢ်လီၤသးဒုးဒီးတၢ်ဆူးတၢ်ဆါတမီၢ်မီၢ်ဒုးပှ့ၤလီၤက့ၤသးသမူတန့ၢ်လၢၤဘၣ်. ဘၣ်ဒီးမိၢ်ဒုးကဘၣ်က့ၤဒၣ်ဟုၣ်နၤလၢကီၢ်ကဒၢလီၤ. အဃိန့ၣ်ဒီး နမ့ၢ်အိၣ်လီၤတဲာ်က့ၤအီၤဒီးနပၢ်လၢလီၢ်ခံန့ၣ် ကနၣ်နပၢ်ကလုၢ်ယဲ ဒ်သိးမိၢ်သိၣ်မိၢ်သီလီၤတ့ၢ်နၤအသိးန့ၣ်လီၤ. သူၣ်ကွံသးကညီၤတၢ်, ပာ်နသးမ့ၢ်ဂ့ၤ, ဒီးတလိၣ်မၤအၢမၤသီ မၤနးစံၣ်နးကၠိပှၤဂၤတဂ့ၤ. ပှၤဂုၤပှၤဂၤပာ်ခိၣ်ပာ်ဃၢၤန့ၣ် လၢတုၤလၢတၢ်သးသမူအဟီၣ်ခိၣ်ဒီဖျၢၣ်န့ၣ် နမၤဂ့ၤအီၤမ့ၢ်တသ့ဘၣ်န့ၣ် တလိၣ်မၤအၢအီၤဘၣ်. အဃိန့ၣ်ဒီး အိၣ်လၢတၢ်အဲၣ်တၢ်ကွံအပူၤ, ဒီးသူၣ်ကညီၤသးကညီၤပှၤဂုၤပှၤဂၤ အိၣ်မူလၢတၢ်သူၣ်ဂ့ၤသးဝါအပူၤ, အမိၢ်န့ၣ်တဲတဲအီၤန့ၣ် ပှၤပကၠီထံန့ၣ်တၢ်မဲာ်ထံလီၤ တၢ်ကစၢ်ဖိသၣ်ခွါက့ၤလံ. တဘျီန့ၣ် နတဲပှၤမိၢ်ဧၢ, တဲဒၣ်ကန့ၣ်တဂ့ၤ, နတၢ်လၢပှၤကဲထီၣ်ပှၤကူပှၤကညီဒီးပှၤအိၣ်ဒီးပှၤမိၢ်ပှၤအိၣ်ဒီးပှၤပၢ်, နနဲနတဲထီၣ်ကဒီးတၢ်ကန့ၣ် တၢ်တဲအီၤဖိခွါ, မၤတသ့မၤတဘၣ်ဘၣ် မၤသးဒ်သိးဒီးပှၤလဲၤလၢခုးလၢသံအသိးလီၤ. ပှၤလဲၤဝံဘုဘ့ၣ်ဟုသးမ့ၢ်အါဒီးပှၤမံဘၣ်ဝဲအါသီ, ပှၤလဲၤဝံဘုဘ့ၣ်ဟုသးမ့ၢ်စှၤဒီး ပှၤမံဘၣ်ဝဲစှၤသီလီၤ. အဃိန့ၣ်ဒီးမိၢ်တဲမၤတသ့မၤတဘၣ်ဘၣ် နဖီၣ်ဃာ်လၢမိၢ်အစုလီၤဖျုလၢမိၢ်အသးဒုး တမ့ၢ်လၢနမၤကန့ၢ်ဘၣ်. တၢ်တဲအီၤမိၢ်ဧၢ, တဲဒၣ်ကန့ၣ်တဂ့ၤ, နအိၣ်ဆူၣ်က့ၤအိၣ်ချ့က့ၤအီၤ, တဘၣ်ကီယီတၢ်နီတမံၤဘၣ်, ပကဲထီၣ်ပှၤကညီဒီးပအိၣ်ဒီးမိၢ်ဒီးပၢ်ဒီးမုၢ်ဒီးလံဒီး, တဲတဲတၢ်တဘျီဒီး, အမိၢ်န့ၣ်အသးကတၢၢ် က့ၤဒၣ်ဟုၣ်ဝဲအဖိအဝဲလၢကီၢ်ကဒၢန့ၣ်, ဒီးဖိပၢ်ပဲာ်ခံဂၤန့ၣ် ပာ်တၢ်ပာ်ဟီၣ်ထံပသံထံးန့ၣ် နိၣ်အ့ၣ်ပဲခးပှၢ်ပဲဝဲန့ၣ်တဲတသ့လၢၤဘၣ်. တၢ်ဟီၣ်ဟီၣ်ဘျီဒုး, တၢ်ပှၤသံဒုးနဟီၣ်ဘၣ်ဒုးတၢ်ဂၢၢ်ထီၣ်နီတဘျီဧါ, တမ့ၢ်ပှၤမံဒီး တဘျီန့ၣ်ပှၤနပၢ်တဂၤန့ၣ် နလၢနကိာ်ခီဒုးတၢ်ဆူးတၢ်ဆါနာ်က့န့ၣ် ပှၤတၢ်ကွံာ်ဝဲက့ၤလီၤ. ဝဲလၢတၢ်သူၣ်တမုာ်သးတမုာ်အပူၤန့ၣ် တၢ်တဲဝဲပှၤဝဲဒုးအိၣ်တၢ်သးသယုၢ်ဘၣ်မါက့ၤ, အကစၢ်ဒုးနညါပှၢ်လံ, ညါပှၢ်ဒုးတမ့ၢ်လၢသးပှၢ်တကဲဒုးမ့ၢ်ဘၣ်, တၢ်ဆူးတၢ်ဆါအီၣ်ကန့ၣ် ပှၤခိၣ်သးဃံဝါချ့က့ၤနၤ. တဘျီန့ၣ် ဝဲပကၠီထံန့ၣ် အဝဲကွၢ်က့ၤဝဲအပၢ်န့ၣ် မၤအီၣ်ယုၢ်ဝဲမ့ၤဖိထံဖိ ကစၢ်ဒုးပာ်သးသ့နီၤ ထီၣ်ဘးလၢနွံလီၤဒုး အိၣ်ကဒီးတၢ်ဖဲန့ၣ်မ့ၢ်ပှဲၤနံၤပှဲၤသီပှဲၤနွံပှဲၤလါလဲၣ်နၤ အပၢ်တဂၤန့ၣ် ပဆါထီၣ်ကဒီးရုၢ်တဘျီဃီန့ၣ်န့ၣ် ပှၤဖုသရၣ်တဂၤန့ၣ် ဘှီကဒီးက့ၤလံ. တၢ်သ့တၢ်ဘၣ်တၢ်အူတၢ်ပီကသံၣ်ကသီဘ့မုၢ်ဘ့ဒီလၢအိၣ်ဒီးန့ၣ် ပာ်တၢ်ပာ်တၢ်ဘှီလံ. ဘှီဘှီဘှီတန့ၢ်ဘၣ်နီၤ. ဒီးပှၤဒူဖိပှၤသဝီဖိတဲအီၤဒီးဖုဖးဒိၣ်, ဝါ ပှၤနီၢ်ဒါမါဝၤခံဂၤဒီးဘၣ်လဲၣ်, နဘှီမးလဲၤလိၤ နဂုာ်တန့ၢ်ဘၣ်န့ၣ်, တၢ်လၢခံတၢ်လၢပျၢၤဒီးပှၤတၢ်လၢပှၤစုကၢ်ခီၣ်ကၢ်စုလီၤဖျုခီၣ်လီၤဖျုကဲဘူးအဘ့ၣ်တကဲမး နဘိၣ်ဘျါဒံးဒီးပှၤခံဂၤတၢ်ဆိးက့ဒီးနဘှီတဘျါမံၤအလိာ်ကလဲၣ်. ဖုဖးဒိၣ်တဲအါ တၢ်တဲအီၤဧၢ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်မၤတသ့မၤတဘၣ်ဘၣ်, တၢ်လၢပှၤဒီမါဝၤခံဂၤအံၤန့ၣ် အမုၢ်နံၤမုၢ်သီထီၣ်ဘး, တၢ်လၢပှၤမုၢ်နံၤမုၢ်သီထီၣ်ဘးကန့ၣ် နတၢ်အူအိၣ် နတၢ်ပီအိၣ် နတၢ်သ့တၢ်ဘၣ်တၢ်ကၠိတၢ်ကမီၤအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, တၢ်လၢပှၤမုၢ်နံၤထီၣ်ဘးန့ၣ် နပှ့ၤက့ၤပှၤသးသမူတန့ၢ်ဘၣ်န့ၣ်, အဃိန့ၣ်ဒုး မၤစၢၤတသ့ဘၣ်, မုၢ်နံၤထီၣ်ဘး, နၤဂ့ၤပှၤဂ့ၤ, ညါဘီၣ်ဂ့ၤညါစၢ်ဂ့ၤ, လၢပမုၢ်နံၤမ့ၢ်ထီၣ်ဘးလၢတဖျးမဲာ်အတီၢ်ပူၤန့ၣ် ပှၤမၤစၢၤပှၤတသ့ဘၣ်. အဃိန့ၣ်ဒီး ပကဘၣ်သံလီၤ. ပကဘၣ်က့ၤကိးဂၤလီၤ. မ့မ့ၢ်မးလၢပှၤမုၢ်နံၤမုၢ်သီတထီၣ်ဘးဒံးဘၣ်ခီဒ်န့ၣ်, လီၤနာ်က့လၢတၢ်သံဒိၣ်အတီၢ်ပူၤန့ၣ် တသံဘၣ်ဘၣ်. ဒီးဖုတဖုတဲန့ၢ်သုသ့ဒီးကဲလီၤ. ပှၤဒူဖိပှၤသဝီဖိဒီးပှၤသးကညီၤဘၣ်ဝဲပကၠီထံန့ၣ် တၢ်အိၣ်ဒီးမိၢ်အပၢ်သၢဂၤတၢ်မုာ်ဂ့ၤလဲၣ်ဒီး ပှၤမၤတဘၣ်ဘၣ်. နပာ်ကွၢ်အီၤလၢဟၢနၤ, ပကၠီထံအပၢ်န့ၣ်ဒ်သိးဒီး အဝဲဒ်သ့ၣ်ညါလီၤသးတဘျီညါဒ်ဘၣ်ဒီးအိၣ်မူဘၣ်တယံာ်လၢၤဘၣ်. ကအိၣ်မူဘၣ်က့ၤလၢတစဲးဖိတမှဲးဖိကန့ၣ်, ကိးဝဲအဖိခွါဒီးအဖိခွါလဲၤဝဲလၢအအိၣ်န့ၣ်, တဘျီန့ၣ် တဲဝဲအဖိခွါန့ၣ် ဖိခွါဧၢ, မၤတသ့မၤတဘၣ်ဘၣ်တဲ, ဟဲမူတၢ်လၢဒူလၢခိၣ်ဟီၣ်ခိၣ်ချၢ ဃံမူခိၣ်အဖီ မူခိၣ်အဖီလာ်ဟီၣ်ခိၣ်အဖီခိၣ်အံၤန့ၣ်, နီၢ်ပှၤတအိၣ်မူလီၤထူလီၤယိာ်နီတဂၤဘၣ်, တၢ်လၢတၢ်ကဲထီၣ်သ့န့ၣ် တၢ်ဟးဂီၤသ့လီၤ. အဃိန့ၣ် ပၢ်တဲလၢနၤဒုး ပၢ်ဒုးပၢ်ကွၢ်နၤဒုးနီၤ ဖဲန့ၣ်နညါဘီၣ်ဒံးအခါဒုး နမ့ၢ်ဒၣ်သ့ၣ်တခိၣ်လၢပဒၢထီၣ်သီသီဖိလီၤ. ပၢ်တဲအဃိန့ၣ် ပၢ်ဒုးအဲၣ်ဒိးသိၣ်ဒီးအဲၣ်ဒိးသီနၤတစဲးဖိ, ဒီးပၢ်တကနၣ်လၢၤလၢသးသမူလၢတၢ်ဆူးတၢ်ဆါဒုးပှ့ၤလီၤက့ၤသးသမူတန့ၢ်လၢၤဘၣ်ဒုးကဘၣ်က့ၤပိာ်ကၠိနမိၢ်လီၤ. အဃိန့ၣ် နအိၣ်တ့ၢ်အီၤလၢလီၢ်ခံန့ၣ် ဒီး ကဲသ့ၣ်တခိၣ်လၢအိၣ်ဒီးအဒ့အတြၢ်အလၣ် ဒီးလီၤကဟုကညီၤ ဒီးဒိၣ်ထီၣ်ထီထီၣ်, ပှၤလၢမ့ၢ်လိၣ်ဘၣ်တၢ်မၤစၢၤတၢ်ကိၢ်မ့ၢ်ဆါမုၢ်ကိၢ်ဒိၣ်န့ၣ် ပှၤကဟဲအိၣ်ကဒုလၢနဖီလာ်, ဒ်သိးဒီးနမိၣ်သိၣ်မိၣ်သီလီၤပာ်နၤအသိးန့ၣ်လီၤ. ပၢ်တကတဲနၤကန့ၣ်လီၤ. အီ တၢ်တဲအီၤပၢ်ဧၢ, တဲဒၣ်ကန့ၣ်တဂ့ၤ, တၢ်မိၢ်သံဒီး အိၣ်တ့ၢ်ကွၢ်နၤတဂၤဒီး နနဲနတတဲဒီးကဒီးတၢ်ကါအံၤ, ပှၤသးပှၢ်တဲဝဲမိၢ်သံအိၣ်က့ၤကွၢ်ပၢ်မီၢ်, ပၢ်သံအိၣ်က့ၤကွၢ်မိၢ်မီၢ်, အိၣ်အူသူၣ်ဖိမုၣ်တနီၤ, အိၣ်အူသူၣ်ဖိခွါတနီၤ, တုၤမိၢ်သံလၢပၢ်သံကၠီ, ဒ်မ့ၢ်ဝါခိၣ်ပအီၣ်တလီၢ်နၢ်ဟူဘၣ်နီတဘျီယၤ, တၢ်ဂ့ၢ်လၢပမိၢ်အိၣ်ဒံး, တၢ်ဂ့ၢ်လၢပပၢ်အိၣ်ဒံး, အိၣ်လၢမ့ၢ်ထဲမ့ၢ်ကဲဒံး, အိၣ်လၢဖးထံဖးကဲဒံး, တုၤလၢပမိၢ်ဒီးပၢ်မ့ၢ်သံ, မ့ၢ်ပ့ၢ်ပထံလီၤသံန့ၣ် နတနၢ်ဟူအပၢ်အိၣ်ဆူၣ်အိၣ်ချ့က့ၤအီၤ အါ ဖိခွါဧၢ, မၤတသ့မၤတဘၣ်ဘၣ် တၢ်လၢတၢ်သံဒိၣ်ကန့ၣ်, ပၢ်ဘၣ်က့ၤပျးခံကိးဂၤလီၤ ပၢ်တဲ, မၤသးဒ်သိးဒီးနမိၢ်တဲဘၣ်အသိးန့ၣ် အိၣ်မူလၢဒူလၢခိၣ်ဒီး လီၤဂာ်ဒ်သိးဒီးပှၤလဲၤလၢခုးလၢသံအသိးလီၤ ပၢ်တဲ, ဒီးမ့မ့ၢ်မးလၢ ပှၤလဲၤဝံဘုဘ့ၣ်ဟုသးအါဒီး ပၢ်အိၣ်ဘၣ်ဝဲအါသီ, ကနၣ်လၢပၢ်ဒုးဘုဘ့ၣ်ဟုသးလၢာ်ထီၣ်လံ ပှၤနၤ ပှၤတဲ တဲတဲတၢ်တဘျီဒီး အပၢ်န့ၣ်သးသမူကတၢၢ်က့ၤ တၢ်ဟုၣ်ဝဲလၢကီၢ်ကဒၢန့ၣ်, အဖိခွါတဂၤန့ၣ် ပတၢ်ဟီၣ်ဖးထုးပသံဝဲန့ၣ် န့ၣ် ပှၤဒူဖိတဝီဖိ ပှၤသူၣ်ကညီၤသးကညီၤနာ်က့ ပှၤမၤစၢၤတသ့, တဝီသးပှၢ်ဒီးပှၤဖိဒံဖိသၣ်လၢနမူနကီၢ်လၢ နတၢ်လဲၤဟ့ၣ်ဂံၢ်ဘါ တၢ်တဲအီၤ ဖိဒိၣ်မၤတသ့မၤတဘၣ်ဘၣ် တံၤတဲမုၢ်ဂၤတဲ, တၢ်နၤတဂၤဒီးမိၢ်သံဒီးအိၣ်တ့ၢ်ဂီၤလၢနပၢ်ဒီးပၢ်ဒီးက့ၤ ပျးညီနမိၢ်ခံဒီးဒုး ဘၣ်ဆၣ်နာ်က့န့ၣ်တလိၣ်ဘၣ်, နဖိသၣ်ခွါတုၤလံ မၤက့ၤအီၤ, အီၣ်က့ၤအီၤဆိကမိၣ်တၢ်လၢဒူလၢခိၣ် တၢ်ကျဲတဘိန့ၣ်ဒုးမ့ၢ်မး ဘၣ်ဘၣ်က့ၤကိးဂၤလီၤ ပှၤနၢ်ပှၤဟ့ၣ်ဂံၢ်ဟ့ၣ်ဘါဒုး တဘျီဖိဒီးသးမုာ်ဒီးက့ၤလီၤ. ပှၤတဘျီန့ၣ်တၢ်တဲဝဲပှၤမ့မ့ၢ်လၢဖးမုၢ်ဖိန့ၣ် သးဒုးတမုာ်ဘၣ် ဘၣ်ဆၣ်သနာ်က့န့ၣ် အဝဲဟဲတဲမုာ်ဝဲဒၣ် တကိးခွါပကၠီထံအသးနၤ တၢ်တဲအီၤခွါဧၢ, နီၢ်ကၠီ နမၤတသ့မၤတဘၣ်ဘၣ်. တၢ်လၢနၤဒီးယၤခံ တၢ်လၢနၤဒီးယၤခံဂၤအံၤန့ၣ် ပတၢ်အိၣ်မူန့ၣ် မၤသးဒ်သိးဒီး လၢၢ်တဖျၢၣ်တထံတကွံလီၤ. မၤခဲနကွၢ်လီၤဝဲ, နဲနမိၢ်သံပၢ်သံ, ယဲဒီးယမိၢ်သံပၢ်သံ, နဲဒၣ်န့ၣ်နလဲၤခီဖျိတၢ်လၢခံ, ယဲယလဲၤခီဖျိဘၣ်တၢ်လၢညါလၢညါခါန့ၣ်, ယဟီၣ်န့ၣ်တၢ် 2 နွံ 3 နွံအတီၢ်ပူၤန့ၣ်, ကဆွါနၤအံၤ မၤတကဲဘၣ်ကၠီ, ဟီၣ်လၢာ်နသးတဂ့ၤ နမိၢ်နပၢ်တဲတၢ်ဘၣ်လီၤ, ယလဲၤခီဖျိဘၣ်ဝံၤလံ, အဘျုးတဟဲဘၣ်, တၢ်ဟီၣ်လီၤမဲာ်ထံတဂ့ၤ, ပှၤမ့ၢ်က့ၤန့ၣ်နဘၣ်သးခုန့ၢ်တၢ်လၢပှၤဂီၢ်, ပှၤတအိၣ်တူၢ်ဘၣ်တၢ်လၢဒူလၢခိၣ်လၢၤဘၣ်တဂ့ၤ. ပှၤတဘျီဖိဒီးပှၤ, တၢ်တဲအီၤဒီးပအိၣ်ဒံးခံဂၤဒံး, တၢ်တဲအီၤပှၤ, နဘၣ်မၤဒ်လဲၣ် ပုၢ်ဒ့, ပှၤတဲဝဲလၢပှၤမိၢ်သံအိၣ်ဒံးပှၤပၢ်န့ၣ် ပှၤကိးလၢပှၤပိာ်ဃဲ, ပှၤပၢ်သံအိၣ်ဒံးပှၤမိၢ်န့ၣ် ပှၤကိးလၢပှၤပိာ်ဃဲဒဲး, တုၤလၢပှၤမိၢ်သံလၢပှၤပၢ်သံကၠီ ဘျီဒ်န့ၣ် ပာ်ကိးလၢပှၤပိာ်ဃဲတကးဘၣ် ပိာ်ဃဲလီၤမိၢ်လီၤကဲအံၤ, နၤဒီးပိာ်ဃဲ ယၤဒီးပိာ်ဃဲ တၢ်ပအိၣ်ညီခံဂၤမး, ပပာ်လီၤက့ၤသးဒ်သိးဒီးဒီပုၢ်ဝဲၢ် နမ့ၢ်တဲန့ၣ် ယကအၢၣ်လီၤ, ယမ့ၢ်တဲန့ၣ် နအၢၣ်လီၤ, ယမ့ၢ်လီၤဃံၤဒီးနမူဂၢၢ်ထၢၣ်ယၤ, နမ့ၢ်လီၤဃံၤဒီးယကမူဂၢၢ်ထၢၣ်နၤ, ပကိးလီၤသးလၢပုၢ်တဂၤ ဝဲၢ်ကၠီတဂၤ, အသုသ့ၣ်ခံဂၤန့ၣ် ကနၣ်ဝဲဘၣ်ခံဂၤဒဲးန့ၣ် တဘျီန့ၣ် တၢ်တဲဝဲတဲတသ့လၢၤဘၣ်, သုသ့ၣ်န့ၣ်ကိးလီၤဝဲသးလၢဒီပုၢ်ဝဲၢ် လၢန့ၣ်တဂၤန့ၣ် ကၠီလ့တဂၤန့ၣ် ပုၢ်ဒ့န့ၣ်, ပှၤသုသ့ၣ်န့ၣ် ပှၤတၢ်တဲတသ့လၢၤဘၣ်, နပှၤလဲၤလၢခုးလၢသံး လဲၤဝံအီၣ်ကၠီၣ်တၢ် လဲၤဝဲနံၤအါသီအါတၢ် ကိးလီၤသးလၢပုၢ်လၢဝဲၢ်န့ၣ်, နပှၤဒူဖိတဝီဖိန့ၣ်, တၢ်အဲၣ်ဘၣ်အီၤကိးဂၤက့ၤလီၤ. ဘၣ်မနုၤအဃိလဲၣ် တၢ်လၢပကၠီထံဒီးဖးမူးဖိခံဂၤန့ၣ် မ့ၢ်ဟးလၢခူပူၤပှၢ်ပူၤမ့ၢ်လီၤမၢ်ခံသီအသၢသီန့ၣ်, တဲတသ့လၢၤဘၣ် ဟဲက့ၤန့ၣ် တၢ်ဟိမ့တမ့ၢ်ဘၣ် တၢ်ဃီမ့တမ့ၢ်ဘၣ် ထီၣ်တံၢ်ထီၣ်မံၤ, မ့တမ့ၢ်ဘၣ်န့ၣ် ထိၣ်ဂံၢ်ထီၣ်မံၤဖိတၢ်ဖိသူဖိညီလံာ်လူၤနိဃဲန့ၣ်, ပှၤဟံၣ်ခိၣ်စှၤဖျၢၣ်ဖဲန့ၣ် အါလၢလီၢ်ကီၢ်ဖျၢၣ်က့ၤန့ၣ် ပှၤအီၣ်ဘၣ်မၤမၤန့ၣ်, နပှၤကိးဝဲအသုသ့ၣ်လၢ မိၢ်ဆိ မိၢ်ဆိန့ၣ် တမ့ၢ်မိၢ်ဆိဖးဒိၣ်ဒံးဘၣ်, မိၢ်ဆိန့ၣ်, လၢဒူပူၤတဝီပူၤန့ၣ် ဖါတံၢ်န့ၣ်အိၣ်ဖဲန့ၣ်သၢဂၤလွံၢ်ဂၤက့ၤ လၢဟးအီၣ်ခူအီၣ်ပှၢ်န့ၣ်, တၢ်တဲအီၤဖဲလဲၣ်ဖိဒိၣ်, နသုတရၢဒီးညါဘီလၢနံၣ် 20 ဘျဲၣ် 20 ဖဲန့ၣ်လီၤဒီး, နသုပလၢ်ထုးပသံလၢတၢ်ဟိဒီဒု တၢ်ဃီဒီဒု ထီၣ်တံၢ်ဒီဒု ဒီမံၤဒီဒုအါ, နတၢ်အံၤဒုးပတူၢ်စိနသုလၢာ်ဝဲသ့ၣ် ဝဲပကဲလၢမိၢ်ဆိဒီးဘၣ်တဘျီတခီၣ်ဖးပဘၣ်ဟဲက့ၤကလီဒီး, မ့ၢ်နသုမ့ၢ်လဲၤလီၤလၢခူပူၤပှၢ်ပူၤတထံၣ်န့ၣ်ယါ ဟဲက့ၤကၠီၣ်ဘၣ်မၤမၤ, ဖိဒိၣ်နသုတၢ်သ့တၢ်ဘၣ်တရၢဒုး, မၤလၢတၢ်ဂ့ၤတၢ်ဝါ, ဒ်သိးဖါတံၢ်ဒုး, သူၣ်ခုသးခုသူၣ်မံသးမုာ်ဝဲလၢသုကဲမိၢ်ဆိလၢပလီၢ်န့ၣ်, ပှၤလၢပှၤအဲၣ်ဘၣ်သုသ့ၣ်ခံဂၤနၤ, တဘျီန့ၣ်, တၢ်တဲဝဲပှၤ, တနံၤဝံၤတနံၤ, တသီဝံၤတသီနၤ, တၢ်ဆၢကတီၢ်န့ၣ် လဲၤတရံးသးဖဲန့ၣ် ခံလါခံလါဘျဲၣ်ဘျဲၣ်သၢလါလီၤန့ၣ်န့ၣ် တၢ်တဲဝဲဒ်သိးလၢ မူခိၣ်ကလံၤသီၣ်ဂီၤနာ်က့န့ၣ်, လီၤယၤဒီးက့ၤလံ, ဒ်သိးလၢ နံၣ်ကထီၣ်လၢအသီတနံၣ် လါကထီၣ်လၢအသီတနံၣ်ယါန့ၣ်, အသုသ့ၣ်ဖဲန့ၣ်ခံဂၤန့ၣ် တၢ်ဝံပာ်ဝဲဘုဝံပာ်ဝဲဟုတုၤလၢအဟံၣ်အဃီခဲလၢာ် တၢ်မ့ၢ်ခုၣ်ခိၣ်နွဲၣ်ခိၣ်တဲတသ့လၢၤဘၣ် ဝံတ့ၢ်ဝဲပယါနၤ, မၤန့ၣ် ကိးဘှံးအသးနၤ သုသ့ၣ်ဒီပုၢ်ဝဲၢ်ခံန့ၣ်ခံဂၤန့ၣ် ကွၢ်လီၤမဲာ်နၤ, ကဲတၢ်တဲအီၤက့ဖိ, မူဖိ, ပထီၣ်ဃုအီၣ်ညီတၢ်လၢထံခံဂၤနၤ, ထီၣ်တထီၣ်ယၤ, သုသ့ၣ်န့ၣ်ကၠီၣ်ထီၣ်ဝဲကျိဖိဝၣ်ဖိချံၣ်ဖိပျၢ်ဖိဘီဖိနၢ်ဖိန့ၣ် နထီၣ်ဝဲလၢထံခံခံဂၤန့ၣ်, အဝဲလဲၤ လဲၤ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 တဲတသ့လၢၤဘၣ်, လဲၤတပှၢ်တၢၢ်န့ၣ် တၢ်တဲဝဲပှၤ, နလဲၤဝဲတၢ်ဂီၤဟါမုၢ်ဒီနံၤန့ၣ်, လဲၤဝဲဂီၤဟါမုၢ်န့ၣ်ပှၤ, နတၢ်န့ၣ်ဘူးကထီၣ်ဘၣ်ယၤလၢထံခံယ့ၣ်, ဒီးလဲၤလၢကျဲခါန့ၣ်, မ့ၢ်ဒ်သိးမ့ၢ်လဲၤကၢဝဲလၢၢ်ဖိလ့ဖိတၢ်ထီၣ်ဝဲလၢထံကွၢ်ခံယါန့ၣ်မး, ဒီးထံကွၢ်ခံတတီၤန့ၣ် ပှၤတလဲၤဃုအီၣ်ဃုအီတၢ်အါက့ၤဘၣ်ယံာ်ယါန့ၣ် တၢ်နဘၣ်လဲၤအီၤတၢ်ဒီနၢ်မုၢ်ဝါကျဲညါဒီး တသီကျဲညါန့ၣ်မး ဘၣ်လဲၤ, အဃိန့ၣ် အသုသ့ၣ်ခံဂၤန့ၣ် ပှၤမံတ့ၢ်ဝဲတနၤ, မံတ့ၢ်ဝဲတနၤန့ၣ် တဲတသ့လၢၤဘၣ်, ထိၣ်ဂံၢ်ဆီမံၤဒုးန့ၢ်ယဲၢ်နၤ တဂၤသၢဘ့ၣ်လွံၢ်ဘ့ၣ်လွံၢ်ဘ့ၣ်ယဲၢ်ဘ့ၣ်န့ၣ်, ကွၢ်လၢအီၣ်ကဲက့ၤလီၤ ပှၤတၢ်အီၣ်ဝဲဝံၤဝံၤဝံၤဘဲဘဲက့ၤလီၤ, တဘျီန့ၣ် အသုသ့ၣ်ခံန့ၣ်ခံဂၤန့ၣ် ပှၤ နတဲတသ့လၢၤဘၣ်, တၢ်တနၤန့ၣ် မံတ့ၢ်ဝဲနၤ မံတ့ၢ်ဖဲန့ၣ်ထံဖိကျိထံဖိတတီၤန့ၣ်အကပၤန့ၣ်, မံ, မံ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 တဘျီန့ၣ်, ဝဲလၢ ဖးမူဖိဝဲန့ၣ်, အဝဲမံမီၢ်ဝဲလၢမုၢ်နၤခီန့ၣ် ပှၤသးပှၢ်ဟဲလၢအအိၣ်တဂၤနၤ, ပှၤသးပှၢ်ဟဲလၢအအိၣ်တဂၤန့ၣ် အတၢ်ဟဲကွၢ်လီၤမဲာ်ထုးထုးထုး ဖုလံၤဖုလံၤ ဂၢၢ်ဒီးဂၢၢ်ဒီး, လၢကလါညါခီဒီးအဝဲဂၢၢ်ဆူနၤ, အဝဲဂၢၢ်လီၤဒ်တဲတၢ်တၢ်တဲအီၤဖဲလဲၣ်ဖု နဟဲကိးယၤဘၣ်မတၤလဲၣ်လံ, ပှၤတၢ်တဲအီၤဖုလံ, အဒုးဖုဒုးဖုကွၢ်လၢ နၤတဂၤဒုး, ကြၢးမးလၢနဘူးနတီၢ်ဝဲ အဃိဒုးဖုဒုး အဲၣ်ဒိးဟ့ၣ်ယုၢ်ဟ့ၣ်သါနၤတၢ်တမံၤနၤ, မ့ၢ်နသူဘၣ်သးလီတၢ်တမံၤန့ၣ်ဧါ, ဒီးတၢ်တဲအီၤဒီး, ဟ့ၣ်နဟ့ၣ်ယုၢ်ဟ့ၣ်သါယၤမတၤလဲၣ်ဖု, ဒီးမတၤဒုးလီၤတဲကွၢ်သု, တၢ်တဲအီၤဖုလံ လၢနကတူၢ်လိာ်အခါ နမ့ၢ်တူၢ်လိာ်မးဖုဟ့ၣ်နၤယံာ်လီၤ, တၢ်တဲအီၤဖု, မ့မ့ၢ်မးလၢနမ့ၢ်ဟ့ၣ်လီၤယၤလၢတၢ်ဂ့ၤတၢ်ဝါ, လၢတၢ်လၢအမၤဘျုးမၤဖှိၣ်ပှၤခိၣ်ပှၤဃၢၤသ့ ဒီးတၢ်လၢအကဲဘျုးကဲဖှိၣ် လၢအမုာ်ခူမုာ်ကီၢ်န့ၣ်, ဒီးယမ့ၢ်ဘၣ်ဟံးဒီးယကဟံးသ့လီၤ. မ့မ့ၢ်မးတၢ်လၢတၢ်အၢတၢ်သီတၢ်တဂ့ၤတၢ်တဘၣ်တၢ်တပျူၣ်တၢ်တပျၢ်တၢ်ပလၢၢ်သဲကၢ်န့ၣ်, ဒုးတလိၣ်ဟ့ၣ်လီၤယၤဘၣ်. ဖုန့ၣ်ကွၢ်လီၤနံၤကမူၣ်ကမူၣ် တၢ်တဲဖုလံၤဖးမူဖိ, နၤဒုးပှၤထံဆးထံဆး ဖုတဲနၤအံၤန့ၣ်, ခါဆူညါန့ၣ် နဆိကမိၣ်လီၤကွၢ်နသးမ့ၢ်ထံဖုတဲ, တၢ်လၢနၤတဂၤအံၤန့ၣ်, မ့ၢ်နသ့ ညါလီၤနသးကး, နကကဲပှၤဂ့ၤမ့ၢ် နကကဲပှၤအၢလဲၣ်. ဖးမူဖိဃီဒုးလၢကလၤညါခီန့ၣ် ဖးပျဲၢ်ဆိကမိၣ်တၢ်ယၤခီယၤခီအါ, တၢ်တဲအီၤပှၤဖုဧၢ, နဝံသးစူၤလီၤ. ဒုးယကတဲနၤလၢယတၢ်အိၣ်မူဆူညါလံ, ယကမ့ၢ်ပှၤဂ့ၤဧါ, ယကမ့ၢ်ပှၤအၢဧါဒုး ယတဲနၤတသ့ဘၣ်. ဘၣ်သ့ၣ်သ့ၣ်ဒုးန့ၣ် ယကမ့ၢ်ဒၣ်တၢ်ဂ့ၤဒီးတၢ်အၢခံခါဒဲးလီၤ. ယမ့ၢ်တိလၢတၢ်ဂ့ၤတၢ်ဝါဒီး ယကဂ့ၤလီၤ. ယမ့ၢ်တိမးလၢတၢ်အၢတၢ်သီဒုး ဒီးယကပလဲၤပသး, ယပလဲၤယသးမ့ၢ်တချုးဘၣ်တုၤလၢ မၤတသ့စုကတၢၢ်ခီၣ်ကတၢၢ်န့ၣ် ယမ့ၢ်ဘၣ်အၢဒီးယအၢသ့လီၤ. တၢ်လၢပှၤကညီဒုး တၢ်ဂ့ၤဒီးတၢ်အၢန့ၣ် အကဲဝဲဒၣ်တၢ်ဒီပုၢ်ဝဲၢ်တၢ်တခါဃီလီၤ. အဝဲဖုသးပှၢ်န့ၣ်နံၤဒီးကမူၣ်ကမူၣ်ပှၢ်တၢ်တဲအီၤ နဖုလံၤပှၢ်ထံဆးထံဆး, ကဲဖုလံၤ, ဖုန့ၣ် အဲၣ်ဒိးဟ့ၣ်လီၤနၤတၢ်တမံၤဒုးတမ့ၢ်လၢတၢ်အၢတၢ်သီဘၣ်, ကဲဝဲဒၣ်တၢ်ဂ့ၤတၢ်ဝါလီၤဖုတဲကဲ, ဒီးနမံအီၤမ့ၢ်ဂၢၢ်ဒီးခဲဂီၤန့ၣ်, ဒီး နဂၢၢ်ဒီးဝံၤန့ၣ် တလိၣ်နဘၣ်ဖီၣ်တ့ၢ်အီၤတၢ်ဘၣ်. ဖုတဲလၢနဂၢၢ်ဒီးတဘျီခီန့ၣ် လဲၤဂီၤလၢဘၣ်ခီတပၤန့ၣ်, လဲၤဂီၤလၢဘၣ်ခီတပၤန့ၣ် နလဲၤဂီၤတဘ့ၣ်အဖိဒီး အဝဲနကၠီပကၠီၤထံခီဒုး တၢ်ဖုသးပှၢ်န့ၣ် ဘၣ်ဒီးကကဲဝဲတၢ်သူတၢ်ပိၤကန့ၣ်ယၤသု နကၠီပကၠီၤထံခီဒုး မ့ၢ်ကးနၤတၢ်န့ၣ် နတဘၣ်တဲပိာ်တဲဆၢအီၤတဂ့ၤ. ဆၢဒီးနခီၣ်ဒီးလဲၤအီၤဃဲးဃဲးန့ၣ် လဲၤလဲၤန့ၣ် နကတိၤသ့ၣ်ဖးဒိၣ်သ့ၣ်လၢပျၢၤဖဲန့ၣ် နခိၣ်သ့ၣ်တခိၣ်န့ၣ် နဆှၢအီၤန့ၣ်, နဆှၢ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  နဆှၢအီၤနွံဝီဖုတဲ, နဆှၢအီၤနွံဝီမ့ၢ်ပှဲၤဒီးန့ၣ် နဟဲက့ၤဆၢဒီးဖဲနလဲၤတိဆိအလီၢ်တီၤန့ၣ် နကထံၣ်န့ၢ်တၢ်မဲဖဲန့ၣ်ခံဘ့ၣ်, နမ့ၢ်ထံၣ်န့ၢ်တၢ်မဲဖဲန့ၣ်ခံဘ့ၣ်ဒီး ကွၢ်န့ၢ်အီၤကုၢ်န့ၢ်အီၤနဟူဧါ, မ့ၢ်ဝံၤန့ၣ် ဖုတဲ တုၤဖျိန့ၢ်အခံဃဲးဃဲးဒီးလံၣ်အီၤန့ၣ်, နဟးဖဲလဲၣ်ပူၤဖဲလဲၣ်ပူၤန့ၣ်လံၣ်အီၤ, ဒီးပှၤမ့ၢ်ဃ့နတၢ်မ့ၢ်ဂ့ၤ, ပှၤမ့ၢ်ပှ့ၤနတၢ်လၢကလီကလးကကွဲၢ်ကဘီလၢလီၤခူလီၤပှ့ၤလၢလီၤဒိၣ်လီၤကပၤနာ်က့န့ၣ်, ဆါတဂ့ၤ, ပၢအီၤတုၤလၢနသံ, ဒီးမ့မ့ၢ်မးတုၤလၢနသံတဘျီန့ၣ် ဒ်သိးလၢနမ့ၢ်သူၣ်အိၣ်သးအိၣ်လၢနဒံၣ်နဖိနဖိနလံၤဃီန့ၣ်, ဟ့ၣ်အီၤ, ဘၣ်ဆၣ်နာ်က့န့ၣ် တဘၣ်ဟ့ၣ်ဖးအီၤတဂ့ၤ, ဟ့ၣ်အီၤတဆိဃီနဟူဧါ, နကတိၤတၢ်မဲဖဲန့ၣ်ခံဘ့ၣ်, တၢ်မဲဖဲန့ၣ်ခံဘ့ၣ်န့ၣ် အကဲဝဲထီၣ်မဲတီၣ် ဝါ, ဖုသးပှၢ်တဲအီၤဝံၤန့ၣ် ဖုသးပှၢ်လီၤမၢ်နၤတဘျီဒီး, နတဘ့ၣ်အဖိန့ၣ်, ဝါထိၣ်ဂံၢ်အိၣ်အိၣ်ဆီမံၤအိၣ်အိၣ်ဘျီဒီး ပကၠီၤထံဒီးပှၢ်ဖးမုၢ်ဖိန့ၣ်ဂၢၢ်ဒီးလံ. သုသ့ၣ်ဂၢၢ်တဘျီန့ၣ်န့ၣ် ပကၠီၤထံဃီဒီးမၤသးပှၢ် နဝဲဂၢၢ်တဘျီန့ၣ်န့ၣ် နတၢ်ဘီစုဘီခီဒီး ဖးမုၢ်ဖိဃီဒီးလၢဂၢၢ်ဒီးဖျိန့ၣ် ယဆိကမိၣ်ဒီးယၤဒီးယၤခီယၤခီနၤ အဝဲဆိကမိၣ်ဆိကမိၣ်ဆိကမိၣ်ဒီးအီၤ, တၢ်တၢ်မံမီၢ်တခါအံၤတဲယၤခီဒီး လဲၤဃီၤဖဲဘၣ်ခီအံၤ ဖးပျဲၢ်ဂၢၢ်ဒီးရီၣ်န့ၣ် ဂၢၢ်ဒီးရီၣ်ဒီးဝံဒီးဝဲထၢၣ်တဖျၢၣ် ကၠီၣ်ဒီးဝဲကပၤန့ၣ်ဃဲးဖိတဘ့ၣ်, နကျိအဝၤန့ၣ်လဲၤဃီၤဝဲဖျုးဖျုးန့ၣ်, ပကၠီၤထံဃီဒီး ဟ့ တၢ်တဲအီၤ ဒၢဖျီၣ်ဖုဒ့ နလဲၤဖျီၣ်, တတဲဆၢဘၣ်, ဝဲဖျဲၣ်ဖုဒ့, နလဲၤဖျဲၣ်ကၠီဒဲးအိၣ်ခိးဝဲက့ၤသ့လံ ဘၣ်ဖီၣ်တ့ၢ်အီၤတၢ်ဒီး နလဲၤဖျီၣ်, တတဲဆၢဘၣ်, ဒီးယပုၢ်တဂၤမ့ၢ်တၢ်ဘၣ်အီၤတမုာ်ဘၣ်ဃီဧါနၤ, အဝဲလဲၤပျးကၠိဝဲဒၣ်ဖုဒ့ခွါနၤခံန့ၣ်, အဖးမုၢ်ဖိဃီဒီးလဲၤ လဲၤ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 တဘ့ၣ်အဖိန့ၣ် အဝဲတိဝဲသ့ၣ်ဖးဒိၣ်ဃိဒၣ်, အဝဲတိဝဲသ့ၣ်ဖးဒိၣ်လီၤဒီး ဆၢထၢၣ်ကွၢ်ဝဲသ့ၣ်ဖးဒိၣ်ခိၣ်န့ၣ် ပာ်ယုၤပာ်ယုၤနၤ, နဒီးပှၤပကၠီၤထံန့ၣ် အဝဲဟဲဝဲလၢလီၢ်ခံန့ၣ် ဒီးမ့ၢ်ယပုၢ်ဒ့ခွါတဂၤ, မ့ၢ်ဟးတမှံဟီနၤ, တဲဝဲဒၣ်ဒီးနၤတတဲဆၢဘၣ်, ဝဲတဘျီန့ၣ် ဖးမုၢ်ဖိန့ၣ်နၤ, အဝဲဟးဆှၢဝဲသ့ၣ်တခိၣ်န့ၣ် ဆှၢဝဲတဝီဝံၤတဝီ တဝီဝံၤတဝီလီၤဒီး မ့မ့ၢ်လၢပကၠီၤထံန့ၣ် ကွၢ်တၢ်ဘျးဘျး နကွၢ်ဒၣ်အီၤ ဒီးသ့ၣ်တခိၣ်တထံၣ်ဒီးနီတမံၤဒီး ဒီးမ့ၢ်ယပုၢ်ဒ့တဂၤ မ့ၢ်ဟးဆှၢမၤတၢ်တဘၢဘၢယါလဲၣ် တဘျီန့ၣ်ပှၤ ဖးမုၢ်ဖိန့ၣ်ဆှၢဝဲဝးနွံယံၤဝီနၤ, ဆှၢဝဲဝးနွံဝီတဘျီဒ်န့ၣ်ဟု, ဖးပျဲၢ်ဟဲက့ၤဆၢထၢၣ်လၢအလီၢ်န့ၣ် အဝဲထံၣ်ဝဲလၢတၢ်မဲဆဲးလီၤသးဖဲန့ၣ်ခံဘ့ၣ်နၤဧၢ, တဘျီန့ၣ် ပှၤဖးပျဲၢ်ထးအုးဒီးဃဲၤန့ၣ်, အဝဲဖးထီၣ်ဝဲဒ်နၤဧၢနၤ, ဝးကျီလီၤဒ်အုး, မ့မ့ၢ်လၢဖးပကၠီၤထံန့ၣ် ဝ့ၢ် အဝဲထံၣ်ဝဲတၢ်မဲဖဲန့ၣ်ခံဘ့ၣ်န့ၣ် ဝးဆံးလီၤနၤ, ဝ့ၢ် အဝဲဖုးမးဆၢဖုနၤဧၢ, ယပုၢ်ဒ့တဂၤထံၣ်တၢ်သ့ဒီးဟီလဲၣ်နၤ, ယဲဆၢထၢၣ်မးလၢမုၢ်ကၢၢ်ဒီးယကွၢ်ထံမးတၢ်အံၤ ယတထံၣ်တၢ်နီတမံၤဒီး ဘၣ်ဒီးမ့ၢ်ယပုၢ်ဒ့ခွါတဂၤဒုး ပှၤအံၤပှၤဘူၣ်ပှၤတီၢ်တၢ်ထီဒ်အံၤလီၤ, အဝဲကွၢ်ဝဲန့ၣ် တမၤစၢၤဝဲယံၤဘၣ် အပုၢ်ဒ့ဖးမုၢ်ဖိတဂၤန့ၣ် ပှၤတၢ်ကိးကိးခွဲးခွဲးဝဲတဘ့ၣ်အဖိန့ၣ် ကဲထီၣ်ဝဲန့ၣ်ခံဘ့ၣ်ဒီးနၤ, ပှၤကွၢ်ဝဲထီၣ်မဲဖဲန့ၣ်ခံဘ့ၣ်န့ၣ်, အတၢ်ပူၤတကဲးဘၣ်တဟိဘၣ်န့ၣ်, ပှၤ ပကၠီၤထံကွၢ်ဃီၤဝဲအပုၢ်ဒ့န့ၣ် အတၢ်တဲအီၤပှၤအပုၢ်ဒ့ တၢ်ကိးလဲၣ်ဝဲနၤ, တၢ်ဂ့ၤလူၤနၤတၢ်ဝါလူၤနၤ, ကၠီဒီးထံဆးထံဆး, ပှၤကၠီဒုးသူၣ်ခုသးခုကနၤတပှၢ်တၢၢ်လီၤ. ဝဲတၢ်တဲဝဲပှၤပကၠီၤထံန့ၣ်ဒုးတသူၣ်ခုသးလီဝဲဒ့ဖိတၢ်ဘၣ်. ဝဲတဘျီန့ၣ် ပှၤဖးမုၢ်ဖိန့ၣ်, ပှၤကွၢ်ဝဲယၤခီယၤခီန့ၣ် တဲဝဲပှၤကၠီဧၢ, ယမံမီၢ်မ့ၢ်နၤလၢ ပှၤသးပှၢ်ဟဲတဲလၢ အဝဲတဲပျးဝဲအကၠီန့ၣ်ကၠီန့ၣ်, ကၠီန့ၣ်န့ၣ်, ပကၠီၤထံတဲအီၤပုၢ်ဒ့ အဒ်ကၠီတဲ, ပာ်အီၤဂၢၢ်ပာ်ကျၢၤအီၤမ့ၢ်မူနီၤ, တၢ်သူထီၣ်နၤ တၢ်ပိာ်ထီၣ်နၤ, တၢ်ဂ့ၤလူၤနၤ တၢ်ဝါလူၤနၤ, ဖီမ့ၢ်မုၢ်နီၢ်, ဟံးအီၤမ့ၢ်ကျၢၤ ဖီမ့ၢ်ဃံး. ပှၤတဘျီဒီးသုသ့ၣ်န့ၣ် ဟဲက့ၤက့ၤလၢလီၢ်ခံန့ၣ် တၢ်ဖီအီၤတ့ၤအီၤမ့မ့ၢ်လၢ ဖးမူဖိန့ၣ် နပှၤဘံထီၣ်ဝဲ ဒီးပျံၤကၢ်ကၢ်နးနး တၢ်ပလံၤဖျိဝဲ ဖဲန့ၣ်အမဲ 1 ကံလး ဖဲန့ၣ်အမဲခံန့ၣ် တၢ်တဲဝဲအိၣ်ဒီးအတၢ်ဟဲထီၣ်ဖဲန့ၣ်တစိၤက့ ပလံၤဖျိဝဲလၢမ့ၢ်မၤဝဲသ့လီၤ တၢ်တဲဝဲ ပှၤတစ့ပယါယံၤဘၣ်. အမၤဖျိဝဲဃဲတအုၣ်ထီၣ်ဝဲဒၣ်ပျံၤဖဲန့ၣ်, အဝဲကဟ့ၣ်လီၤဝဲအကၠီတဘ့ၣ်နီၤ တၢ်တဲအကၠီ, ပအိၣ်ဒၣ်ဒီပုၢ်ဝဲၢ်ခံဂၤ တၢ်ပခိၣ်ဖီၣ်နီၢ်နး ပတၢ်တအိၣ်တၢ်တယၢၤနီတမံၤ တၢ်သူလူၤပှၤတၢ်ပိာ်လူၤပှၤ မ့မ့ၢ်မးလၢတၢ်ဘၣ်ထံကစၢ်ကီၢ်ကစၢ်အသးဒီး ပလံၤညီတဂၤတဘ့ၣ်ဧါ. နီတဘျီဧါ ဒ့ဖိ, တၢ်တထံၣ်န့ၣ် တၢ်န့ၣ်တၢ်ကဲဝဲတၢ်တဆိ, လံၣ်အီၤဃီကၠီတဲ, လံၣ်အီၤလံၣ်အီၤ, တၢ်အံၤတမ့ၢ်ကၠီတၢ်ဂ့ၤဘၣ်ကၠီတဲ, လၢနၤ, လံၣ်အီၤဃီ, နတဘၣ်သူၣ်ကညီၤသးကညီၤဟ့ၣ်ကၠီတဂ့ၤ, တသ့ဘၣ်. တၢ်န့ၣ်န့ၣ် ကဲဝဲနတၢ်လီၤ, လံၣ်အီၤဃီ, တၢ်တဲအီၤကၠီ, ပဒီပုၢ်ဝဲၢ်ခံဂၤဒီးတမ့ၢ်သွံၣ်မ့ၢ်ထံဘၣ်ဆၣ်သနာ်က့န့ၣ် တဂၤတဘ့ၣ်မး, တသ့ဘၣ်ဖုတဲ, တၢ်ဝဲန့ၣ်တၢ်ထီၣ်နၤဒ်နကဘၣ်လံၣ်လီၤ. ဝဲကၠီတဟံးအတၢ်ဘျီဒီး မၤတဘၣ်နၤ, အဝဲလံၣ်ထီၣ်ဝဲလၢကိာ်ဘိလိၤတဂၤန့ၣ်, လံၣ်ထီၣ်ဝဲန့ၣ်ကဲထီၣ်ဝဲ, ကၠဲဝဲမုၢ်နီၢ်က့လီၤ. ဝံၤတဘျီန့ၣ် အသုသ့ၣ်ဖဲန့ၣ် ပှၤခံဂၤန့ၣ် တဘျီန့ၣ်ဒီး မၤမ့ၢ်မၤထံအီၣ်မ့ၢ်အီထံဝံၤဒီးပှၤလဲၤကဒီးဆူညါနၤ, ဝဲနၤလဲၤထီၣ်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 ဝဲမ့ၢ်တဲလၢဖုန့ၣ် ပှၤတၢ်ထီၣ်ဝဲတသီဘျဲၣ်ဘျဲၣ်န့ၣ် တုၤမးလၢထံကွၢ်ခံကတၢၢ်ခရါနၤ, လ့က့ၤကီၢ်လ့ဖးဒိၣ်ဝဲဖဲန့ၣ်တလ့နတဲတသ့လၢၤဘၣ်. အပူၤဒိၣ်အိၣ်လၢအဆံလၢအပူၤလၢကယၤနၤ, တၢ်သူကၠီမဲာ်ခဲထံန့ၣ်ဟဲလီၤဝဲလၢ လ့ဖးဒိၣ်တလ့နၤကိးပူၤန့ၣ်, ဆံဒုချံယံၤကလးနၤ လ့တလ့နၤခီၣ်ထံးန့ၣ်, တၢ်တဲဝဲအိၣ်ဒီးကွံဖဲန့ၣ်တကွံနၤ, ကွံတကွံန့ၣ်ဒုး နလဲၤကွၢ်လီၤဝဲန့ၣ် မ့ၢ်ညၣ်ဒံး မ့ၢ်ညၣ် မ့ၢ်ညၣ်မတၤလဲၣ်သ့ၣ်ညါဘၣ်, မ့ၢ်ညၣ်ဒုးကယဲၢ်မ့ၢ်ညၣ်ထံညၣ်ပျၢ်ညၣ်ကိၣ်ညၣ်ကဒါညၣ်ဖျိတသ့ၣ်ညါဘၣ် ညၣ်ကဒါတပာ်ဘၣ်နီၤ. မ့ၢ်ညၣ်ဒုးပှၤအိၣ်ဖဲန့ၣ်မ့ၢ်စိၤက့လီၤ ပှၤဘှါသံနၤ, ပကၠီထံတဲဝဲဖျဲၣ်ဖုဒ့, အဒုးဘၣ်ဒီးတနၤညါဒုးဘၣ် မံတ့ၢ်ထီၣ်ဖဲလၢအသုနၤ ပဆးလီၤပလီၢ်ပကျဲဖဲယၤ, ကွၢ်နၤကၠီ, ပှၤတဘျီန့ၣ် ပကၠီထံဒီးဖးမူဖိဖဲန့ၣ်ခံဂၤန့ၣ် နကတဲနီၣ်န့ၢ်ဝဲအလီၢ်အကျဲဖဲသု, ဒွးဝဲကဟဲမၤအီၣ်ညၣ်နၤဆိကမိၣ်ဝဲ, ကဟဲဆဲးအီၤလ့အီၤကျီၢ်ဝဲန့ၣ်, ဝဲဟးဆှၣ်ဟးဆှၣ်ဒီး မ့မ့ၢ်လၢဖးမူဖိတဂၤန့ၣ်ဒီး အဝဲန့ၣ်လဲၤကီးဆှၣ်တၢ်လၢစုစ့ၣ်ဘၣ်, အဝဲတဂၤဖးပကၠီထံဃီဒီးလဲၤလၢစုထွဲဘၣ်နီၤ. ဝဲဖးပကၠီထံဃီဒီးလဲၤကီးလၢစုထွဲတဘ့ၣ်အဖိနၤ, ဝဲအဝဲလဲၤဆှၣ်တၢ်ဖဲန့ၣ် တိဝဲလၢတကွံဖဲန့ၣ် တၢ်တဂၢၢ်နၤ, တကွံနၤတၢ်အိၣ်မးဖဲန့ၣ် အထူၣ် 10 20 န့ၣ် တကွံဒီဖှဲနၤ, တကွံမံၤလဲၤလဲၤ တဘျီန့ၣ်နၤ, ဝဲပကၠီထံန့ၣ် အဝဲဟးဆှၣ်ဆှၣ်ဒီးအီၣ်, အဝဲ ကၠီထံလၢယုၢ်ကျိတကျိၤနၤ, ပှၤတၢ်ဒီးယုၢ်ကျိတကျိၤန့ၣ် အတၢ်န့ၣ်ခိၣ်လဲၤလီၤဖျါဝဲလၢထံကွံဖိတကွံနၤအပူၤန့ၣ်, ပှၤပကၠီထံကွၢ်ဝဲသံသူၣ်က့ၤ တၢ်ယုၢ်ကျိတကျိၤအံၤဒီးမ့ၢ်အပျီရၤလဲၣ်နၤ, အပှၤ အတၢ်န့ၣ်က့ၤလီၤဝဲလၢလ့ပူၤစုဘၣ်ဘၣ်န့ၣ်, အတၢ်ဟဲဖျါတဲာ်ကျဲယါန့ၣ်မးနီၤ. တၢ်အံၤဒုးကဆဲးဂုၤဂၤဆဲးတသ့ဘၣ်နၤ, ဖးပျဲၢ်ကွၢ်ဒီးကွၢ်ဒီးယၤခီယၤခီ ဘၢရဲၣ်ဘၢစၢဘၣ်, တဘျီန့ၣ်တၢ်တဲဝဲပှၤ, ဖးပျဲၢ်န့ၣ်တၢ်တဲဝဲပကျီလီၤဝဲဒၣ် တကွံဖဲန့ၣ်ထူၣ်န့ၣ်ဖျိ ကျီလီၤဝဲတကွံဖဲန့ၣ်ထူၣ်ဖျိန့ၣ် အတၢ်လီၤကၢ်တဲာ်ဝဲဒၣ်ကျဲတခါန့ၣ်, ယုၢ်ကျိတဘိန့ၣ် အဝဲဆိကမိၣ်ဝဲလၢယုၢ်ကျိမး တၢ်ပျီဒ်သိးဒီးယုၢ်ကျိယါဒီး ဆံးဆံးယလီၤ တၢ်တဲဝဲဒၣ်, ကျီဝံၤန့ၣ်အဝဲဟးကွၢ်ဒီးလၢအဂၤန့ၣ်, ကွၢ်ဒီးလၢန့ၣ်, ကျီဝဲတကွံဖဲန့ၣ် အတၢ်အိၣ်ခံဖုသၢဖုယ့ၣ်, ဟဲက့ၤပာ်လီၤဝဲလၢဘၣ်ခီပၤလၢအပုၢ်ဒ့ခွါအိၣ်တပၤန့ၣ်, အပာ်လီၤဝဲဝံၤန့ၣ် နတဲတသ့လၢၤဘၣ်. တၢ်တဲဝဲဒၣ်တဘျီန့ၣ် သုသ့ၣ်ဟံးန့ၢ်ခံဂၤန့ၣ် ပှၤတၢ်ပာ်လီၤဝဲလီၢ်ကျဲဝံၤန့ၣ်, ပှၤဃုအီၣ်ခးအီၣ်ဝဲထိၣ်ဖိလံၣ်ဖိဝံၤန့ၣ် တၢ်ဃိထီၣ်ကးထီၣ်ဝဲဝံၤန့ၣ်, နနကနၣ်နၤ ပှၤမုၢ်ဟါလီၤနၤ, မုၢ်ဟါလီၤန့ၣ် ပှၤတၢ်လဲၤတီၢ်ညၣ်လဲၤကျီညၣ်ဒုးကွံတကွံန့ၣ် တလဲၤမၤဝဲက့ၤဘၣ် ဖဲန့ၣ်ကွံတကွံန့ၣ် အဖီလာ်န့ၣ် တၢ်တဲဝဲ ကွံဒုးအိၣ်ဒံးတကွံခံကွံဒံး ဘၣ်ဆၣ်သနာ်က့န့ၣ် အဖုတကဲး, မၤသးလၢလ့ခးလၢ်တလ့န့ၣ် အတၢ်ယီၢ်တကဲး, အဃိန့ၣ်ဒုးအ လဲၤလီၤဝဲတဘူးက့ၤဘၣ်နၤ, လဲၤဆဲးအီၣ်ခးအီၣ်ဝဲပှၤန့ၣ်တဘျုးတုၤညါက့ၤ, တဘျီန့ၣ် ဟဲက့ၤကးဃ့ဝဲလၢ ဘၣ်ခီတပၤန့ၣ်ဒီး, တုၤလၢကးဃ့ဝံၤတဘျီဒီး ပှၤမုၢ်ဘၣ်မံဘၣ်ဂဲၤဒၣ်သုသ့ၣ်န့ၣ် မံဝဲလၢသ့ၣ်ခီၣ်ထံးန့ၣ် တပျံၤဝဲလၢတဲပြဲၣ်ပီတဃာ်ဘီၣ်သိၣ်တၢ်ကဝဲၤက့ၤမး, ဘၣ်မနုၤဃိလၢတၢ်ဟးဆှၣ်ဝဲတထံၣ်ဝဲခီၣ်သူခီၣ်လီၢ်လီၤဒီး တပျံၤတၢ်က့ၤဘၣ် မံဝဲလၢသ့ၣ်ခီၣ်ထံးန့ၣ် တဘျီန့ၣ် နကနၣ်တုၤလၢ န 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်န့ၣ်, နထိၣ်ဖိလံၣ်ဖိသ့ၣ်တဖၣ်န့ၣ် ဘှ့ၣ်လီၤဘှ့ၣ်လီၤတၢ်မံက့ၤလီၤန့ၣ် ခီ, တဘျီဒ်သုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤန့ၣ် မံ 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 ဝဲမ့ၢ်ပှဲၤနၣ်ရံၣ်ပှဲၤနၢ်ဖီလဲၣ်န့ၣ်, နကနၣ်တဘျီအဃိန့ၣ် တၢ်တဲဝဲတဲတသ့လၢၤဘၣ်, ထံန့ၣ်သီၣ်ညါမး ဘျူဘျါ ဘျူဘျါနၤ, အသုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ကလၤကျီမံသံထီမံဂၢၢ်ထၢၣ်ရီၣ်ဆ့ၣ်နီၤထံလီၢ်ခံ ဖရူၣ်ဖီၣ်ဒီးဝဲကျိဝၣ်ချံဘီဃဲးနၤန့ၣ်, မတၤဒုးသီၣ်ခါလဲၣ်ဖုၣ်ဒ့, သ့ၣ်ညါက့ၤဘၣ်နၤ, အသုသ့ၣ်န့ၣ် လဲၤကွၢ်စူၣ်ဝဲကနၤ, လဲၤကွၢ်စူၣ်ဝဲဒ်တၢ်တဲဝဲတလဲၤလီၤဝဲတုၤလၢတၢ်ဖီလာ်တပၤက့ၤဘၣ်, လၢကွံအခိၣ်ဒီက့ၤဘၣ်နၤ, ဒီးကွၢ်ဃီၤဝဲန့ၣ် ထဲအံၤန့ၣ် တၢ်တဲဝဲတဲတသ့လၢၤဘၣ်, အတၢ်ကဒုခ့ၣ်ခိၣ်ဝဲန့ၣ် မ့ၢ်မတၤဒုးလီၢ်မတၤဒုးဂဲၤသ့ၣ်ညါဘၣ်. တဘျီန့ၣ် အသုသ့ၣ်ခံန့ၣ်ခံဂၤန့ၣ် ကွၢ်တထံၣ်တၢ်နီတမံၤက့ၤဘၣ်နၤ, တၢ်တဲအီၤဒီးဖုၣ်ဒ့, မတၤဒုးသီၣ်ဖဲန့ၣ် ဘျူဘျါ ဘျူဘျါတခါလဲၣ် တၢ်ကအုလီၤတၢ်န့ၣ် လီၤဂာ်လၢတၢ်မိၢ်ပှၢ်ဖးဒိၣ်ဒီး မ့ၢ်ဆီဒုတမ့ၢ်ဘၣ်နၤ, မ့ၢ်မတၤဒုးအမံၤကဒီးလဲၣ်နၤ, အသုသ့ၣ်တၢ်တဲဝဲပှၤ ကွၢ်လီၤဝဲဒုးလါဒုးလါကပီၤဒုးတကပီၤ ထဲထဲန့ၣ်ညါက့ၤဘၣ်, ဘၣ်ဆၣ်သနာ်က့ဒီး ဖဲနကပၤက့ၤလီၤ, အဃိဒီးကွၢ်ဝဲဖျါတစဲးဖိတမှဲးဖိဒုး နမ့မ့ၢ်လၢတၢ်မိၢ်ပှၢ်ဒိၣ်တမီၢ်န့ၣ်ဒုး ကြၢးလၢကွၢ်ဝဲဖျါလီၤ, တထံၣ်ဝဲဘၣ်နၤ, ထဲန့ၣ်သီၣ်ဝဲဘျးဘၣ် ဘျးဘျး ဒ်သိးဒီးပှၤကအုလီၤသးန့ၣ်, အသုသ့ၣ်ခံန့ၣ်ခံဂၤန့ၣ် ခိးကွၢ် ကွၢ်တၢ်ပှၤကွၢ်စ့ၢ်ထီၣ်က့ၤနၤဧၢ, ဘၣ်သးထံၣ်ဝဲမိၢ်လံမိၢ်ပှၢ်က့ၤနၤဖုဒ့, တၢ်အံၤဒုးမ့ၢ်ထံၣ်လၢမိၢ်လံမိၢ်ပှၢ်ဒုးပှၤထံဆါနၤ, ဘၣ်လဲၣ်နၤ, ကွၢ်ကဲခိးကွၢ်လံ တဘျီန့ၣ် သုသ့ၣ်ခံဂၤန့ၣ် ခိးကွၢ်, ခိး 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 တဘျီအဃိန့ၣ် ဘှ့ၣ်တၢ်တဲဝဲလံလၢတၢ်လူၢ်ခိၣ်တပၤန့ၣ်, ဝဲလၢာ်ဖဲန့ၣ်ခံဖျၢၣ်သၢဖျၢၣ်လီၤတလူၢ်ညါမး ကျူမူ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  ဝ့ၢ်လ့ကနီၤဖဲန့ၣ် အသုသ့ၣ်အိၣ်န့ၣ်, သ့ၣ်လၣ်လီၤဆှုဝၣ်လၣ်လီၤဆှုညါနၤဧၢ, နဖးမၤဆၢဖုဒီး, ဟ့ၣ် ဒီးတၢ်မ့ၢ်ဒုးကအုလီၤသးတခါလဲၣ် မ့ၢ်လၢာ်လီၤရံးကအုလီၤသးဒုးမ့ၢ်ဘၣ်လဲၣ်, တၢ်ကအုလီၤသးတခါန့ၣ် သီၣ်ညါမး ဘျူဘျါ ဘျူဘျါ ဝ့ၢ်လ့န့ၣ် ကဆှၣ်လ့န့ၣ် ဟူးတၢ်လီၢ်ဖဲန့ၣ် ဟီၣ်ခိၣ်ဟူးညါမးဒီဖူန့ၣ်, အသုသ့ၣ်ဒီပုၢ်ဝဲၢ်ခံဂၤဒုးလဲၤဝဲတဘူၣ်က့ၤဘၣ်နၤ, တယာ်ဟဲဝဲလၢအကၠိန့ၣ် မ့ၢ်မတၤဒုးလဲၣ်နၤတသ့ၣ်ညါဘၣ်နၤ, ပှၤကနၣ်ဝဲန့ၣ် နီၢ်ကွၢ်ဝဲဒ်တဖျါထဲန့ၣ်ညါက့ၤဘၣ်, တၢ်တထံၣ်ဝဲမိၢ်လံမိၢ်ပှၢ်တၢ်မိၢ်ပှၢ်ဆံးယါန့ၣ်သု, တၢ်ဘံယၤဖိန့ၣ် တၢ်တဲဝဲဘှ့ၣ် န လၢကွံပူၤဖဲန့ၣ် ကဆီကလုၢ်န့ၣ် သီၣ်လီၤကလၢာ်ဝဲလၢလ့ခးလၣ်တလ့န့ၣ် တဘျီန့ၣ်ဒီး သုသ့ၣ်ခံန့ၣ်ခံဂၤန့ၣ် ဖးမၤဆၢဖုနၤဝ့ၢ် အီၣ်ဃံးထံလၢချၢဃံဘၣ်ပီၤ, တၢ်တဲအီၤအံၤဒီပုၢ်ဒ့, ကဆီမုၢ်, ဒီးကဆီရၢကိးသီၣ်မးဖဲန့ၣ်ခံဒုသၢဒုဒီး, မၤထံၣ်မိၢ်လံမိၢ်ပှၢ်လီၤ. နသုသ့ၣ်န့ၣ် ကွၢ်ကၠိဝဲဝ့ၢ်တၢ်တဲဝဲကဆီန့ၣ် ကိးပသူလီၤပတီၢ်ဝဲဖဲန့ၣ်တဘံယၤဖိန့ၣ်, အတၢ်ကလုၢ်န့ၣ်ဘှ့ၣ်နၤ, ဝါ, သုသ့ၣ်ဖဲန့ၣ်ခံဂၤန့ၣ် နတဲသ့လၢၤဝဲလဲၣ်, တၢ်စုကနီၤခီၣ်ကနီၤဝဲန့ၣ် ဆိကမိၣ်လၢတဲပျဲၢ်လီၤန့ၣ်, ကဆီဒီးကဆီကိးသီၣ်ဖဲန့ၣ်ဒုး အါ, မ့ၢ်ဆါဒုးဟဲဒုးကွၢ်ကၠိတထံၣ်ကဆီခီၣ်လီၤဘၣ်နၤ အါအါ, န့ၣ်တၢ်ဟဲမၤပျံၤဝဲဒုးမ့ၢ်ဘၣ်လဲၣ်, ဒီဒီတနၤန့ၣ် သုသ့ၣ်မံဝဲတန့ၢ်လၢၤနၤ, တုၤလၢမုၢ်ဝါထီၣ်န့ၣ် တုၤလၢမုၢ်ဝါဒုးပှၤ, သုသ့ၣ်ခံန့ၣ်ခံဂၤတမၤယံာ်မၤနီၢ်သးဘၣ် လဲၤဃီၤဝဲန့ၣ် ကွၢ်ဃီၤဝဲသုသူၣ်က့ၤ, ထံန့ၣ်ကဒုဝဲဆွံနၤ ဘီဃၢၤကလာ်လၢကပံာ်ဟီၣ်ခိၣ်န့ၣ်, နလဲၤကွၢ်ဝဲအီၤ, ဒီးမ့မ့ၢ်လၢကဆီဂဲၤထံသီၣ်ဘျူးဘျူးမ့ၢ်နၤ, တထံၣ်ဝဲအမိၢ်လံမိၢ်ပှၢ်ခီၣ်မုၢ်ခီၣ်လီၤဘၣ်အါ, ဖုဒ့, တၢ်လီၢ်ဝဲဒုးအိၣ်ဘူးလၢၤဘၣ်လဲၣ် တဲပျဲၢ်ဂဲၤဝဲဟီအသုနၤ တၢ်တဲအီၤကၠီ, တဲပျဲၢ်တမ့ၢ်ဘၣ်ဝဲဒုး, မ့မ့ၢ်တဲပျဲၢ်ဒုး, နကွၢ်ကွၢ်သုထံကဒုဝဲလဲၣ် တဲပျဲၢ်မၤကဒုထံသ့အီၤ, မ့ၢ်ကနၤ, ဝဲတဘျီဖိလီၤဒုး ပှၤကွၢ်ဝဲနၤတၢ်ကျိၤက့ၤဂီၤဖဲနၤ, တၢ်တဲအီၤဒီးဖဲလဲၣ်ဖုဒ့, ယုၢ်ကျိၤတကျိၤအံၤမ့ၢ်အလၢ်လဲၣ်နၤအါ, ယုၢ်ပျုၢ်ယုၢ်ဆှၢဟီနၤ, ယုၢ်ကျိၤယုၢ်တၢ်အံၤမ့ၢ်ယုၢ်ဟဲဂဲၤထံဒုးမ့ၢ်ဘၣ်လဲၣ် အပုၢ်ဒ့တဲအီၤကၠီ, နပျုၢ်ဝဲ, ယုၢ်ယုၢ်လဲၤထံအဂဲၤထံကိးသီၣ်လၢကဆီဖျဲၣ် ယုၢ်ဒီးကဘၣ်ကိးဝဲကွံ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 ဒီး, နမၤယုၢ်ကဆီနၤ, ကဲ, လဲၤကွၢ်ဒံး, တဘျီန့ၣ်, ပကၠီထံန့ၣ်, လဲၤဂီၤဝဲလၢဘၣ်ခီတပၤန့ၣ်, အဝဲလဲၤဂီၤလဲၤဂီၤလဲၤဂီၤတဘျီအဖိန့ၣ် ပှၤ, တၢ်တဲဝဲဖးပျဲၢ်ထွဲဘၣ်ဝဲအတကွံထူၣ်တထူၣ်န့ၣ်သု ဖးပျဲၢ်ထွဲဘၣ်ဝဲတကွံထူၣ်န့ၣ် ဖူ, လီၤဃံၤအီၤဒီးမဲာ်ညါဖူ, အီဖှး, အိၣ်, မဲာ်ပီၣ်လၢာ်လံအသု, အပုၢ်ဒ့ခွါဝံၣ်မူၤဂၢၢ်ထီၣ်က့ၤအီၤန့ၣ်, တဘျီန့ၣ်, ဝဲဖးပျဲၢ်ဖုမၤဆၢဖုနၤ အဝဲထွဲဘၣ်ဝဲဒၣ်တကွံတထူၣ်န့ၣ်, လၢအဝဲကျီဝဲမဟါတထူၣ်န့ၣ်မးနီၤ လၢအတၢ်ဖျးဝဲကျဲန့ၣ်, အဝဲထွဲဘၣ်ဝဲနၤတၢ်ဖျီမးတၢ်ကပၤတက့ၢ်နၤ, အ့ဟ့ၣ်မ့ၢ်တကွံလီၤဒဲးဘးတကျိၤအလါ ယကမၤထံၣ်နၤ, ယထွဲဘၣ်ညီနၤ ဖးပျဲၢ်လဲၤဃီၤထၢၣ်ထၢၣ်ထၢၣ်ဖီၣ်ထီၣ်ဝဲတကွံဒီး, လၢကကွံဝံၤဝဲလၢတၢ်ကပၤယါန့ၣ်, အဝဲထံၣ်ဝဲလၢတၢ်လီၤစဲၤဖဲန့ၣ်ခါ ပ့လ့က့နၤ, What the hell, မတၤဒုးလီၤစဲၤခါလီၤ. ဖးပျဲၢ်ကွၢ်ဝဲအတၢ်နဲဝဲယုၢ်ဖိတဒုန့ၣ်, အ့ဟ့ဒီးယုၢ်ထံဟီအတၢ်တဒု, ယုၢ်ယုၢ်ဒီးကဲဘူး, ဖးပျဲၢ်ကွၢ်ဝဲအီၤ ယုၢ်ဒီးအမဲထီတၢ်လီၤ. အဝဲကွၢ်ဝဲအီၤ, ဟ့ ပုၢ်ဒ့ပုၢ်ဒ့လံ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  ကွၢ်မ့ၢ်ချ့ ကွၢ်မ့ၢ်ချ့, ဖးပျဲၢ်ကွၢ်ဝဲဒီပုၢ်ဝဲၢ်ခံန့ၣ်ခံဂၤန့ၣ် ဖုမၤဆၢဖုနၤ, အဝဲကွၢ်ဝဲကလၤကျီမ့ၢ်သံသူၣ်က့ၤဧၢ, တၢ်တဒုတၢ်မ့ၢ်ယုၢ်မ့ၢ်ဃဲနီတဘျီဝဲလီၤ ကဆီဝဲန့ၣ် တၢ်အိၣ်ဒၣ်ကမျိ, အမဲာ်, အခီၣ်ဒ့အမဲဖးထီ အမဲန့ၣ်နဲၣ်နီၣ်ခဲမဲန့ၣ်, တဘျီန့ၣ် ပှၤဖးပျဲၢ်န့ၣ် တၢ်အၢၣ်လီၤမၤဝဲ ဘြီၣ် တၢ်တဲအီၤ အၢ ဒီပုၢ်ဒ့, ကဆီဒုဆံးတၢ်လီၤ ကဆီဆိကမိၣ်တၢ်အိၣ်မူပဝးတဲလၢကဆီဒု, အကဘၣ်ဒိၣ်ကဘၣ်ထီဒီး ကဆီဒုနဲအံၤလီၤ ဘၣ်ထံၣ်ဘၣ်နီတဘျီလီၤ. နဖးမူဖိန့ၣ် တၢ်တဲအီၤ တၢ်တဲအီၤကၠီ, ဟ့ နတနီၣ်ဘၣ်အီၤ, မနၤပနၢ်ဟူကဆီကလုၢ်သီၣ်န့ၣ် ဘၣ်ဒီးတၢ်တခါအံၤလၢအသုနၤ, နခံန့ၣ်ခံဂၤန့ၣ် ကနၣ်ဝဲယၤခီယၤခီအၢ, မ့ၢ်ဒၣ်တၢ်ဒီပုၢ်ဒ့, ဒီးဂဲၤတပှၢ်တၢၢ်ထံလၢလၢၢ်လီၤရံၤလ့လီၤရံၤညါဒုးအါ, မ့ၢ်ဘၣ်လဲၣ်နၤ, သ့ၣ်ညါဘၣ် မ့ၢ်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 တၢ်ဂဲၤဝဲကိးဝဲရၤဒီး ဘၣ်ဒီးတၢ်တမံၤအံၤလီၤ ကဆီလီၤဝဲဒီး ကဆီခါကဆီမတၤဒုးလဲၣ်နၤ တသ့ၣ်ညါဝဲလၢကဆီထံယံၤဘၣ်. တဘျီန့ၣ် ဖးမူဖိန့ၣ်တဲအီၤ တၢ်တဲအီၤ ကၠီ, ကနၣ်လၢတၢ်ပိာ်အံၤဒုး ဘၣ်ဒီးနၤအံၤဒုး နတၢ်ဘူၣ်အိၣ်ဒီးကဆီတဒုယၤသုနၤ ကဆီပံတနံၤဖိတဒုယၤသု, ဘၣ်ဒီးကကဲတၢ်ဂ့ၤတၢ်ဝါသ့ၣ်သ့ၣ်နၤ ကဆီကဆီနဲအံၤတထံၣ်ဘၣ်နီတဘျီ, နနဝံဒီးနထၢၣ်ပူၤတြီ နကၠီလၢနတြီ, ဘၣ်ဒီးတၢ်တဒုအံၤဒုး အကကဲနၤကတၢ်ဂ့ၤတမံၤမး နဆ့ၣ်နီၤကွၢ်လီၤဝဲန့ၣ်, ဆိကမိၣ်ဝဲတၢ်ဖဲန့ၣ်ခံဂၤနၤ, အဝဲဖးပကၠီထံဂီၤဒုးကနၣ်ဝဲယၤခီယၤခီ အါ တၢ်ဒီပုၢ်ဒ့ဘၣ်သ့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 ၣ်, ကၠီဟဲမဟါဂီၤဖဲတၢ်ကပၤထံးန့ၣ် ကၠီကျီတကွံန့ၣ် လီၤကၢ်ဘၣ်ကျဲ, လီၤကၢ်ဘၣ်ကျဲန့ၣ် တၢ်ကဲထီၣ်ဝဲအသးကါအံၤ, ဘၣ်ဒီးမ့ၢ်သ့ၣ်သ့ၣ်နၤ, တဘျီန့ၣ်တၢ်တဲဝဲဖးပျဲၢ်ပတကြ့ၢ်ဃီၤဝဲခရူၣ်, ကိးကၢ်ပြးဆွံလီၤဝဲလၢထၢၣ်ပူၤန့ၣ်, သုသ့ၣ်ခံဂၤန့ၣ် ဃုအီၣ်ဃးအီၣ်တၢ်လၢၤဘၣ်, ဟဲဖဲဒ့ ပာ်ဖျီလၢတဝီပူၤတခီ, နသုသ့ၣ်ဒီပုၢ်ဝဲၢ်ခံဂၤန့ၣ်, ဟဲက့ၤလီၤဝဲတၢ်အုးလၢတဝီပူၤန့ၣ် နဒ်သိးလၢထိၣ်ဂံၢ်ယၤဆီမံၤညၣ်ဒုးပှၤတၢ်အိၣ်က့ၤ, ပှၤတဘျီန့ၣ်က့ၤဝဲတုၤလၢဟံၣ်ဃီမၤယံာ်မၤနီၢ်သးဘၣ် လဲၤဝဲလၢဖုသရၣ်ဖုဖးဒိၣ်ဂၤန့ၣ်အိၣ်တဘျီဃီန့ၣ် တၢ်တဲဝဲပှၤဖုသးပှၢ်န့ၣ် ကဲဝဲပှၤကညီလၢပှၤသူၣ်ဂ့ၤသးဝါလီၤ. တဘျီန့ၣ် လဲၤဝဲတုၤန့ၣ်ကိး ဝဲဖုအဖု, ဝဲဖု, ဝဲဖုအဖု, မတၤတဂၤဟးကိးတၢ်တဂၤလီၤ, ဟဲထီၣ်လၢဒၢးပူၤလၢသု, မတၤတဂၤလီၤ, ယၤလီၤယၤလီၤ ပကၠီထံဒီးဖးမူဖိဝဲနၤ လဲၤထီၣ်အိၣ်ကိးနၤသ့ဧါ, ဟဲထီၣ်ဟဲထီၣ်ဖုလံ, အဝဲလဲၤထီၣ်ဒုးလဲၤကၠီၣ်ဒီးဝဲတၢ်ဖံးတၢ်ညၣ်, ဒုးအိၣ်က့ၤတစဲးဖိတမှဲးဖိ, ကဘၣ်တဖီခံဖီဂီၤန့ၣ်, ဘၣ်တဘျီန့ၣ် နတတဲအီၤဖု နဖဲလၢနအိၣ်ဒုး ဘၣ်တဲနၤတၢ်ဂ့ၢ်တၢ်ကျိၤတမံၤနဖု တၢ်လီၤတိၢ်လီၤဆီကဲထီၣ်သးမး, နကတဲဖုမတၤလဲၣ်, ဖုသူၣ်ပှၢ်သးပှၢ်ကအံၤန့ၣ်, အဖု, တမ့ၢ်ဘၣ်တၢ်ဂ့ၤတၢ်ဂ့ၤတၢ်ဝဲန့ၣ်, ဝဲဖးပျဲၢ်ထီၣ်အုးဒီးဝဲကဆီဒုန့ၣ်သဝး, ဝဲတဘျီန့ၣ်တၢ်တဲဝဲဖုသရၣ်ဖုဖးဒၣ်ဝဲတၢ်ဂုၤမးလီၢ်ခံရီယၤ ဝဲမဲာ်သးချံကျိာ်ဒီးဝဲဖးအၢမၤဆၢဖုနၤဧၢ ဒီးဖုလံ, နလဲၤန့ၢ်ကဆီထံဒုဖျီ, ဟါ, ကဆီထံအီၤကဆီခဲ, ကဆီထံအဖုလံ နလဲၤန့ၢ်လဲၣ်, ဘၣ်တဘျီန့ၣ် အဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤတဆီ, တဆီတဆီန့ၣ်, ဝဲဖုသးပှၢ်န့ၣ် အါ တၢ်တဲအီၤဖုလံ, ထံဆးထံဆးဖုတဲပှၤ, နဘူၣ်နတီၢ်ဒုနၤဒုနဘူၣ်နတီၢ်ဖးအိၣ်ညါ, အကဲဝဲတၢ်ဂ့ၤတၢ်ဝါတၢ်သူတၢ်ပိာ်ဝဲတၢ်လၢကဆီထံတၢ်ဆးဖိကီၢ်ဖိခဲလၢာ်အစီၤပၤဧၢဖုတဲ, အအါ, တၢ်ဝံတၢ်နါတၢ်ပလၢၢ်ဘၣ်ကၠိမး တၢ်ဝံတၢ်နါတဲပြဲၢ်ပီတဃာ်ဘၣ်တၢ်ဒုဒုအါဖုလံ, ဘၣ်ဒီးနၤဒုစုညါဒုနကကဲမိၤဆိဖးဒိၣ်လၢလီၢ်ကဟုကညီၢ်မံၤဟူသၣ်ဖျါလီၤ, ထံဆးထံဆး တဲထီၣ်တၢ်န့ၣ်ဝံၤဒီး, လၢဖးမူဖိနၤ အဖုဖုလၢယၤလၢယၤနၤ, နဲနထံၣ်မလီၤ, အဖုယဲယထံၣ်တၢ်မဲာ်ခံဘ့ၣ်နၤ, မတၤဒုမဲလီၤ, အါသ့ၣ်ညါဘၣ် ယလဲၤတၢ်တနၤန့ၣ် ယမံမီၢ်လၢပှၤသးပှၢ်ဟဲတဲယၤတဲဝဲအတၢ်ဟ့ၣ်ယၤလၢထီၣ်မဲမး, ဖျဲးကွၢ်ဒံး, အဝဲပျးဒီးနၤ ဖုသးပှၢ်ကွၢ်ဃီဝဲ, ဖုလံဧၢ, ထီၣ်မဲတီၢ်နၤကးက့အကျီမံၤဧၢ, နသုခံဂၤဒီးလါလံ ဖုသးပှၢ်န့ၣ် တၢ်တဲဝဲအတၢ်အိၣ်မူပူၤစးထီၣ်လၢ ကဲထီၣ်ပှၤကညီန့ၣ် တၢ်ဂ့ၤတၢ်ဝါတၢ်သူတၢ်ပိာ်ကါန့ၣ် ထံၣ်ဘၣ်ဝဲနီတဘျီဘၣ်နၤ ပှၤဖုလံဧၢ, ပကၠီထံလၢနၤဒ်နထံၣ်လၢကဆီထံ ဖုလံလၢနၤဒီးဖးမူဖိနထံၣ်လၢပၢဒီးထီၣ်မဲတီၢ်ဖဲန့ၣ်ပှၤ, တၢ်တဲဝဲန့ၣ်, နသူၣ်ခုသးခုဝဲန့ၣ်, နဖုလံ, ဟဲဒ်နသုခံဂၤဒ်န့ၣ် ဟးနီၢ်ပူၤတဂ့ၤ, မ့ၢ်ဖုတၢ်အူတၢ်ပီတၢ်ဂ့ၤတၢ်ဝါလၢအိၣ်ဒီးဖုန့ၣ် ဖုဒုးအဲၣ်ဒိးမၤလိနသုနၤဧၢ တချုးလၢဖုခိၣ်လီၤဘၢဘၣ်န့ၣ်, နသ့ၣ်ညါဖုကွၢ်နၤသးဘၣ်ဆှံန့ၣ်, တဘျီန့ၣ်တၢ်တဲဝဲပှၤဖုသးပှၢ်ဂၤတဂၤန့ၣ် တဘျီန့ၣ်ဒုး နတၢ်ဂ့ၤတၢ်ဝါတၢ်အူတၢ်ပီလၢ ဘၣ်ဃးလၢတၢ်အူတၢ်ပီဒုး တၢ်တဲဝဲအသူဒုးအတၢ်တကျၢၤဝဲအါဘၣ် လၢအဂ့ၤတဖၣ်ဒုးကျၢၤဝဲအါတက့ၢ်. ပှၤတဘျီန့ၣ် ဖုသးပှၢ်န့ၣ် မၤလိဝဲသုသ့ၣ်ခံန့ၣ်ခံဂၤလၢတၢ်အူတၢ်ပီန့ၣ် မၤလိ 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 မၤလိဝဲပှၤ ထီၣ်ဘးဖဲန့ၣ်တဘျုးလၢ်လၢ်ယၤက့ၤနၤ ထီၣ်ဘးလၢတဘျုးလၢ်လၢ်ဒုး ဖုသးပှၢ်နၤခိၣ်လီၤဘၢက့ၤလီၤ. ကစၢ်ဒၣ်ညါပှၤဖးဒိၣ်ညါယံာ်လံ. ပှၤတုၤလၢခိၣ်လီၤဘၢလီၤဒုး ဒ်သိးလၢတၢ်ဂ့ၤတၢ်ဝါလၢဂုၤဂၤဒုး ပှၤပာ်တ့ၢ်ဝဲတသ့ခဲလၢာ်တချုးခဲလၢာ်လၢၤက့ၤဘၣ်. ဆိကမိၣ်ဝဲလၢခိၣ်သီခီဒုးတၢ်ဒံၣ်ဖိဖိလံၤတရီအံၤ တကြၢးဘၣ်လၢဘၣ်ဟ့ၣ်နီတဂၤက့ၤ ကတီၤဝဲတသ့ဘၣ်ဒီး နကထံၣ်ဝဲလၢဖးမူဖိဒီးဖးပကၠီၤထံလီၤဒုးအါ နတၢ် နသးအိၣ်ဝဲဒီးဟ့ၣ်ဝဲန့ၣ် နာ်က့ဒုးန့ၢ်ဝဲဖးအါညါက့ၤ ကစၢ်ခံဂၤအဂီၢ်ဒီးပှၤတဝီဖိတတဝီဒုးကွၢ်ထွဲဝဲသ့လီၤ. တဲတသ့လၢၤဘၣ်. တဘျီန့ၣ်ဒုးသုသ့ၣ်မၤဂ့ၤမၤဝါဖုသးပှၢ်န့ၣ်ဃဲဃဲန့ၣ် ပှၤဒူဖိပှၤတဝီဖိပှၤဒီဟံၣ်ပှၤဒီဃီပှၤစူၣ်ဘၣ်ပှၤနာ်ဘၣ်ဝဲအီၤန့ၣ် ပသ့ၣ်ညါဝဲလၢတၢ်ဖုသးပှၢ်ဖုသရၣ်ဖးဒိၣ်တၢ်ချုးသံဒုးပာ်တ့ၢ်တၢ်ဂ့ၤတၢ်ဝါဒုးကဘၣ်မ့ၢ်လၢပကၠီၤထံဒီးဖးမူဖိလီၤ. ပှၤစူၣ်ပှၤနာ်ပှၤဒီဟံၣ်ဒီဃီပှၤပာ်လံာ်ပာ်ကဲဝဲအီၤန့ၣ် ပှၤနတၢ်တဲဝဲ တၢ်အၢတၢ်သီဒုးအိၣ်လီၤဘၢတသ့ဘၣ် နာ်က့န့ၣ် တၢ်ဂ့ၤတၢ်ဝါနာ်က့န့ၣ်အိၣ်လီၤဘၢတသ့ဘၣ်န့ၣ် ပကၠီၤထံန့ၣ်တုၤလၢပှၤပာ်သ့ၣ်ညါဘၣ်ဝဲလံ နဝဲန့ၣ်အိၣ်ဒီးတၢ်ဂ့ၤတၢ်ဝါလၢကဆီထံလၢပၢဘၣ်ဝဲကဆီထံန့ၣ် စးထီၣ်တဘျီန့ၣ် တၢ်တဲဝဲပာ်ကိးက့ၤအီၤလၢမိၤဆိဖးဒိၣ်ကဆီထံ မိၤဆိဖးဒိၣ်ကဆီထံန့ၣ် ပှၤကိးအမံၤလၢပကၠီၤထံနီတဘျီလၢၤဘၣ် ပာ်ကိးလၢဖးကဆီထံလီၤ. ဒီးမ့မ့ၢ်လၢဖးမူဖိဒုး ပာ်သ့ၣ်ညါလၢအအိၣ်ဒီးတၢ်မဲလၢတၢ်ဂ့ၤတၢ်ဝါန့ၣ် ဘၣ်ဆၣ်သနာ်က့ဒုး ပာ်တကိးလၢအမံၤလၢအဂၤဘၣ် ပာ်ကိးလၢဖးမူဖိလီၤ. အကစၢ်ဒုးဘၣ်နီတမံၤဝဲလဲၣ်. တဘျီန့ၣ်အကၠီန့ၣ် ပှၤသုသ့ၣ်ခံဂၤန့ၣ် တၢ်တဲဝဲဟးဃုအီၣ်ဟးဆှဲးအီၣ်ဟးခးအီၤန့ၣ် ပမ့ၢ်တၢ်ဟိတၢ်ဃီထီၣ်တံၢ်ဒီဒုထီၣ်မံၤဒီဒုန့ၣ် ဟဲက့ၤဝံဝဲနၤ ဖးမူဖိန့ၣ် မ့ၢ်ဘၣ်ဃးလၢဖးမူဖိန့ၣ် သ့ၣ်ညါတၢ်ဘှံးတၢ်တီၤသးနီတစဲးဘၣ်. ထီၣ်ကစၢၢ်လီၤတလူၢ်လီၤတကွၢ်ဒီး ပှၤဖးကဆီထံန့ၣ် ဟးန့ၣ်တဲပျဲၢ်ပီၤတဃာ် တၢ်ဝံတၢ်နါပှၤတဲဝဲတၢ်လီၤဆူၣ်လဲၤလီၤသ့ၣ်ညါဘၣ်နၤ လဲၤ တၢ်တမံၤမးမၤဘူးအီၤတဘူးဘၣ်န့ၣ် နတဘျီန့ၣ် အိၣ်ဝဲဒၣ်န့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်တုၤလၢဒိၣ်တုာ်ခိၣ်ပှဲၤနၤ လၢတၢ်တဝီဒီတဖျၢၣ်ညါယၤပူၤန့ၣ် သုသ့ၣ်ခံဂၤဒုးကဲဝဲမိၤဆိလၢဒိၣ်ဒိၣ်ကတၢၢ်လီၤ. ပှၤဖးတံၢ်မိၤဆိလၢအဂုၤအဂၤမးနာ်က့န့ၣ် ပဘၣ်ပာ်ကဲအီၤဒ်နၤဧၢ. ပှၤသုသ့ၣ်န့ၣ် ပှၤဒုးထီၣ်လၢမိၤဆိဖးဒိၣ် မိၤဆိဖးဒိၣ် မိၤဆိဖးဒိၣ်ဖးကဆီထံ ဒီးပုၢ်ဒ့ခွါဖးမူဖိ အသုသ့ၣ်ခံန့ၣ်ခံဂၤန့ၣ် တၢ်တဲဝဲပှၤတဘျီတခီၣ်လၢ တဝီလၢအယံၤလၢတဝီဒိၣ်မ့ၢ်ဂ့ၤ တဝီဆံးမ့ၢ်ဂ့ၤ ပှၤမ့ၢ်ဟဲဃ့ၢ်ဘၣ်ဟးဘၣ်န့ၣ် ပှၤပာ်ကဲကၠီၣ်ညါမံၤကိးဂၤဒဲးဧါ. ပှၤတဲဝဲ တဝီဖိတဖျၢၣ်န့ၣ် အိၣ်ဒီးမိၤဆိဖးဒိၣ်ဖဲန့ၣ်ခံဂၤအါဃးဃ့ နထီၣ်တံၢ်ဒီဒုဝံဒီဒုထီၣ်မံၤဒီဒုတၢ်ဟိတၢ်ဃီဒီဒုဝံဒီဒုကျီၢ်ဒီဒုယီၤဒီဒုပနၢ်ဒီဒုယီၤဒီဒုန့ၣ် ပှၤပာ်ခံဂၤန့ၣ် ပှၤဆူၣ်အီၤ ပှၤတဲဝဲန့ၣ်အမံၤဟူထီၣ်သါလီၤန့ၣ် တဲတသ့လၢၤဘၣ်. နတၢ်ဟူလီၤကလၢာ်ဝဲနၤ တၢ်မ့မ့ၢ်လၢ ဖးကဆီထံဒီးဖးမူဖိဃီဒုး သးန့ၣ်ဂ့ၤဖိလီၤ. တၢ်ဆိကမိၣ်အၢသီဒုတအိၣ်ဘၣ် ပှၤတဲမုာ်တဲဝဲလီၤ အဝဲတတြီဝဲစ့ၢ်ဘၣ်နၤ. အိၣ်ဒၣ်လၢအိၣ်မူတနံၤဂီၢ်တနံၤဂီၢ် ဟးဃုအီၣ်ဟးခးအီၣ်ဟးဆှဲးအီၣ်ဟးခးဘျါအီၤန့ၣ် ဝဲနၤတုၤလၢသုသ့ၣ်ဒိၣ်တုာ်ခိၣ်ပှဲၤန့ၣ် တၢ်တဲဝဲလၢဒူပူၤတဝီပူၤဒီး ပှၤဒ်သိးလၢဖျိးမုၢ်နီၤသ့ၣ်ဒုးအိၣ်စ့ၢ် ပှၤဖျိးမုၢ်နီၤမုၣ်ကနီၤဒ်သိး တၢ်တဘျီန့ၣ် ပှၤအဲၣ်ဘၣ်အီၤဆံးနၤဧၢ, သုသ့ၣ်ခံဂၤန့ၣ် ပှၤဒိၣ်ပိာ်ခွါဒုးလီၤဂာ်ဝဲဒၣ် အဝဲ ဘီၣ်သိၣ်တဂၤဒီးတၢ်ဝဲၤတဂၤလီၤနၤဧၢ, လီၤဂာ်ဝဲဒၣ် ဘ့ၣ်လူဝါတဂၤဒီး ခ့ခီၣ်တဂၤလၢအသ့နၤ, ပှၤသုသ့ၣ်န့ၣ် တသးအိၣ်မုၣ်ကနီၤဘၣ်စ့လီၤ, သးအိၣ်ဖိသးအိၣ်မါဘၣ်, ပှၤမၤဖိမၤမါမၤဒ်လီၤ, ပှၤတၢ်ခံက့တၢ်ဂ့ၢ်သုသ့ၣ်တဘၣ်ဃးဆွံလီၤနၤကုဘၣ်, ဟးဃုအီၣ်ဃးန့ၣ်, ဘၣ်ဘျီန့ၣ် နယံာ်ဒီးယံာ်လီၤဒုး နပှၤတဝီပူၤဒီးပှၤတဲအီၤဖဲလဲၣ်ဖိဒိၣ်ဟု, နသုခံဂၤန့ၣ် သုကအိၣ်လီၤဃီသံယါန့ၣ်လၢ တၢ်တဲအီၤတၢ်လၢထိၣ်ဖိလံၣ်ဖိ တၢ်လၢအထီၣ်ပှၤသ့လီၤဒုးကဘၣ်ထီၣ်ပှၤ လၢတၢ်လၢသ့ၣ်လၢဝၣ်လၢဟိၣ်လၢတဖီန့ၣ်, တုၤလၢဖီထီၣ်ဖးထီၣ်သ့ဒီးဘၣ်ဖီထီၣ်ဖးထီၣ်သ့, တၢ်တဲအီၤမုၢ်ဂၤဖးတံၢ်သမူသကိးသ့ၣ်ဝဲရၢတၢ်ဘၣ်ဃးတကံၢ်တၢၢ်တၢ်ဂ့ၢ်ဒုးဝါခိၣ်နူာ်တအိၣ်ဘၣ်နၤဧၢ, အဃုအီၣ်ဃးအီၣ်တၢ်န့ၣ် လူလူလါန့ၣ်အိၣ်ခံဂၤမုာ်လံ, အိၣ်ဒၣ်ဒီးယပုၢ်ဒ့ခွါဒီးယကၠီမုၣ်န့ၣ်ဝါလီၤ နပှၤတဲတန့ၢ်ဘၣ်နၤဧၢ, ယံာ်ဒီးယံာ်ဒီးလီၤဒုး ပှၤသုသ့ၣ်ခံဂၤန့ၣ် ပှၤကိးလီၤလၢကၠီပှၢ်န့ၣ်, မၤဘၣ်နၤ ကၠီပှၢ်ဒီးကၠီပှၢ်ဝဲဖဲန့ၣ်ခံဂၤန့ၣ်, ဘျီန့ၣ်သုသ့ၣ်န့ၣ် နအိၣ်ဒီးဝဲတနံၤဝံၤတနံၤ, တသီဝံၤတသီနၤ အိၣ်ဝဲဖဲန့ၣ် ပှၤတၢ်ဆၢကတီၢ်ဒုးလဲၤတရံးသးတဘျုးနံၤတဘျုးသီညါ ဘၣ်တနံၤန့ၣ် အသုသ့ၣ်ခံဂၤန့ၣ် တဲလီၤကဒီးသးလၢပှၤကဟးအီၣ်ဒီးခူဒီးပှၢ်လီၤ, ပှၤတၢ်န့ၣ်ဘၣ်လၢပှၤဖဲးအီၣ်ခုဖဲးအီၣ်သံးလၢနံၣ်ထီၣ်လၢအသီလါထီၣ်လၢအသီလံ. ဘၣ်ဆၣ်သနာ်က့န့ၣ် တဘျီညါဒ်သုသ့ၣ်ခံဂၤန့ၣ် တုၤလၢကဲထီၣ်ဝဲမိၤဆိလၢပှၤသ့ၣ်ညါလီၤသးလၢမိၤဆိဖးဒိၣ်အီၣ်ပှၤန့ၣ် လုၢ်လီၤသးသမူလၢဃုအီၣ်ဃးအီၣ်တၢ်လီၤ. ဘၣ်ဆၣ်သနာ်က့ဒုး အီၣ်ဒ့ၣ်ကတီၤလ့အီၣ်ညၣ်ကတီၤကွံာ်လီၤ. အီၣ်ပှၤဒုး အဝဲအီၣ်ဆၣ်ဖိကီၢ်ဖိဒုးကတီၤပှၤလီၤ. တဟးခးအီၣ်လီၤဂီၤဝဲက့ၤဘၣ်. လဲၤတဘျီဒီးမ့ၢ်နံၣ်တဒုခံဒု တၢ်ဟိမ့တမ့ၢ်ဘၣ် တၢ်ဃီထီၣ်တံၢ်မ့တမ့ၢ်ဘၣ် ဘီနၢၤန့ၣ်ဝံၤလီၤ. တခါတဒုလီၤ တဂၤတဒုလီၤ မၤမၤလီၤ. မ့မ့ၢ်လၢထိၣ်ဂံၢ်ဆီမံၤဃီဒုး န့ၣ် ဝဲပှဲၤကုန့ၣ် မၤဝဲကန့ၣ်မၤမၤန့ၣ် အပာ်လီၤဝဲသးန့ၣ် နဒ်သိးလၢန့ၢ်ဆၣ်ဖိကီၢ်ဖိန့ၣ် ဟဲက့ၤတလဲအီၤဒီးဘုဘ့ၣ်ခးသးလုၢ်လီၤအဒၣ်သးသမူကန့ၣ် အီၣ်ဝဲဘျဲအီၣ်ဘျဲအီလီၤ. သုသ့ၣ်ခံဂၤန့ၣ် အိၣ်ဟံၣ်န့ၣ် တၢ်တဲဝဲတဂၤတဖျၢၣ် ဘၣ်ဆၣ်သနာ်က့ဒုး ဘူးဘူးလီၤသးလီၤ. တဘျီန့ၣ်န့ၣ် ဝဲတနံၤန့ၣ် သုသ့ၣ်တၢၣ်ပီၣ်တၢၣ်ပီလီၤဝဲသးလၢကအီၣ်ဝဲပှၤလီၤ. နကၠီၣ်ဒီးဝဲကျိဖိဝၣ်ဖိထၢၣ်ဖိမီၣ်ဖိချံၣ်ဖိဘီဖိနးဖိဃဲၣ်ဖိကွါဖိဝံၤန့ၣ် ကွၢ်တပာ်ဘၣ်နီၤ. အသုသ့ၣ်န့ၣ်လဲၤဝဲလၢပှၢ်မုၢ်သီထိဘိနၤ ပှၤလဲၤဒီးဝဲပှၢ်တဘ့ၣ်န့ၣ် တၢ်တဲဝဲဘၣ်လဲၤဝဲခံသီဘျဲၣ်ကျဲနၤ. လဲၤဝဲခံသီဘျဲၣ်ကျဲန့ၣ် ပှၤတုၤလီၤဝဲလၢပှၢ်ဖးဒိၣ်ဖဲန့ၣ်တပှၢ်နၤ. ပှၢ်ပှၢ်ဖဲန့ၣ်တပှၢ်န့ၣ် တၢ်တဲဝဲလၢသုသ့ၣ်ယီၢ်လီၤဝဲတဘျီဃီန့ၣ် နခူကစၢ်ကီၢ်ကစၢ်န့ၣ် ဟၢ နပှၢ်တပှၢ်န့ၣ် အိၣ်ဒၣ်ကစၢ်တဂၤနၤဧၢ. ပှၢ်ပှၢ်ကစၢ်တဂၤန့ၣ် တၢ်တဲဝဲပှၢ်တမ့ၢ်လၢပှၢ်ကစၢ်လၢအအၢသီသီဘၣ်, ပှၢ်ကစၢ်လၢအသူၣ်ဂ့ၤသးဝါလီၤ. ပှၢ်ပှၢ်ကစၢ်ဖဲန့ၣ်ခံ ပှၢ်ကစၢ်ဖဲန့ၣ်တဂၤန့ၣ် ဖုမၤဆၢဖုနၤဧၢ. အီ ပလၢၢ်ဘၣ်ဝဲ ပှၤဟဲလီၤလၢယအိၣ်လီၢ်ယကျဲတဂၤဒုး ဖးဆူၣ်နၤဧၢ, တၢ်ဘၣ်မနုၤအဃိလဲၣ်, တၢ်လၢကဆီထံဒီးထိးမံၤဒုး မ့ၢ်ပာ်ဖှိၣ်လိာ်သးတဘျီဃီဒုး ဖးန့ၢ်ယလီၤ. တဘျီန့ၣ် ဝံၤန့ၣ် ပှၤနတၢ်အၢတၢ်သီတၢ်ထီဘိအီၤတဘူၣ်ဘၣ်ကန့ၣ် သုသ့ၣ်ခံဂၤန့ၣ် ကၠိဆူၣ်မးနီၤ. ပှၢ်ပှၢ်ကစၢ်ဖဲန့ၣ်တဂၤမး မၤဘူၣ်အီၤတဘူၣ်ဘၣ်နၤဧၢ, ပှၢ်ကစၢ်ဒၣ်လၢကၠိဆူၣ်ဒုးဆူၣ် ဘၣ်ဆၣ်သနာ်က့န့ၣ် တၢ်မၤဘူၣ်အီၤတဘူၣ်ဘၣ် ဒီးတၢ်တဲကဒီးဝဲပှၢ်သုသ့ၣ်န့ၣ် လဲၤလီၤအိၣ်ဝဲတၢ်တနံၤန့ၣ် လဲၤလီၤဃုအီၣ်ဃးအီၣ်ဝဲတၢ်န့ၣ် ထိၣ်ဂံၢ်ဆီမံၤဒုးန့ၢ်အီၤဝဲနၤ. ဒီးတၢ်တနံၤန့ၣ် တၢ်တဲဝဲလီၤဝဲတုၤလၢပှၢ်ဖးဒိၣ်ပူၤ တၢ်တ့ထီၣ်ဝဲဒဲဖိဆီလၢသ့ၣ်ခံနၤ. ဒီးလၢမ့ၢ်တဲတသ့လၢၤဘၣ်, မ့ၢ်ထိၣ်ဂံၢ်ဆီမံၤခီဒုး ပှၢ်တၢ်ကးထီၣ်ဝဲဃဲဃဲဃဲန့ၣ် ဒီးဝဲခဲမနၤဒုး ကခီခးလၢတၢ်ဟိတၢ်ဃီဒီးတဒုန့ၣ် ကဟဲမံနီၤတသီခံသီအကန့ၣ်မး. ဒီးသုသ့ၣ်န့ၣ် ကးတၢ်ပီကးတၢ်ဃဲဃဲဒီး တဘျီဖိန့ၣ်လၢတၢ်ကပၤန့ၣ် ပှၢ်တၢ်ဟဲသီၣ်တခါနၤဧၢနၤ ဟဲယီၢ်ဝဲသ့ၣ်လၢသီၣ်ပြဲပြါ ပြဲပြါနၤ ဟု သုသ့ၣ်ခံဂၤန့ၣ် ကွၢ်ကီၤဝဲဒ်ဟု အဝဲထံၣ်လၢပှၢ်တဂၤနၤဧၢ, အဝဲထံၣ်လၢပှၢ်တဂၤန့ၣ် တၢ်တဲဝဲပှၢ်ဘၣ်ဒီး နကမ့ၢ်ဝဲတၢ်သူတၢ်ပိၤလၢဟဲလိာ်ဒီးသးယါန့ၣ်န့ၣ် ပှၢ်ကွၢ်ဝဲပှၢ်တဂၤန့ၣ် တၢ်တဲတသ့လၢၤဘၣ်. အတၢ်ခိၣ်သးဃံဆူၣ်န့ၣ် ပှၢ်တၢ်ဖးအုၣ်စၢ်နၤကရၢဘၣ်နၤဧၢ, ဃ့ထီၣ်ဝဲလၢ ခိၣ်ကဒီးပိာ်န့ၣ် တဘိဖးဒိၣ်နၤ သီဝဲတၢ်ကူတၢ်ကၤန့ၣ်ဝါနၤ. အဝဲဟဲ ဟဲတုၤလီၤဒုး ပှၢ်ဟဲတုၤလီၤဒုး တၢ်တကၠီၣ်ကျိကၠီၣ်ဝးလီၤဒုး သုသ့ၣ်ဟဲန့ၣ်ခံဂၤန့ၣ် ကွၢ်ဒီး တယာ်ဝဲတဘၣ်က့ဘၣ်, မ့ၢ်မိၤဆိဧါ မ့ၢ်မတၤတသ့ၣ်ညါဝဲက့ဘၣ်. တဘျီဖိန့ၣ် ပှၢ်ပသးပှၢ်န့ၣ် နပသးပှၢ်သးပှၢ်မူနီၤနၤ, ဖုလံ ဖုဒုးဟဲလၢနသုအီၤဒုး တမ့ၢ်လၢဖုဟဲလၢတၢ်အၢတၢ်သီဒုးတမ့ၢ်ဘၣ်, ဖုဒုးဖုကဲဖုဟဲဂ့ၤဟဲဝါလီၤ. ဖုန့ၣ် တၢ်ပိာ်တၢ်တဲအိၣ်ဒီးနသုတမံၤ, နသုဟဲလီၤလၢခူတဘ့ၣ်ပှၢ်တဘ့ၣ်အပူၤဒုး ပှၢ်နဘၣ်ညီလၢဖုန့ၣ် ဟဲဟးဘၣ်တီၤကန့ၣ်က့န့ၣ် အဃိန့ၣ်ဒီး ဖုဒီးဆိကမိၣ်တၢ်တဲအိၣ်ဒီးနသု ကတဲညီနသုတၢ်တမံၤနၤ, ဒီးတဲမတၤလဲၣ်ဖု. ဖုကွၢ်ဒီးနသုခံဂၤဒုး တၢ်ဂ့ၤတၢ်ဝါတၢ်သ့တၢ်ဘၣ်ဒုးအိၣ်က့မ့ၢ် ဘၣ်ဃးလၢတၢ်အူတၢ်ပီတဆံးတက့ၢ်န့ၣ် ပှၢ်ထံဆးလီၤ တၢ်တဲဖုလံ. ဘၣ်ဆၣ်သနာ်က့န့ၣ် တၢ်သူတၢ်ပိၤတၢ်ဂ့ၤတၢ်ဝါလၢအိၣ်ဒီးသုဒုးဖုထံၣ်နၤတဂၤတခါန့ၣ် နသုဒုးသူတသ့ဘၣ်ဖုတဲ, နသုမ့ၢ်သ့ၣ်ညါနီၤ အခီပညီကကနနၤအဂ့ၢ်အကျိၤတၢ်လီၤတံၢ်လီၤဆဲးဒုး နသုသူအီၤကသ့န့ၣ် သဟီၣ်ကဆူဒီး မ့ၢ်ဘၣ်လီၤဖု. အမ့ၢ်ဝဲသ့ နးတနးဒီးစါကွၢ်မ့ၢ်ဝံၤမး ဘၣ်ဒီးတၢ်တဲဝဲဖုသးပှၢ်န့ၣ် ကတဲဝဲနၤလၢမူခိၣ်တၢ်ဂ့ၤတၢ်ဝါခူကစၢ်ကီၢ်ကစၢ်လၢမူခိၣ်ဘီမုၢ်ယါန့ၣ်အသ့ အတၢ်ဟဲလီၤလိာ်ဒီးသးန့ၣ် အဝဲတဘျီန့ၣ် တၢ်ဖုသးပှၢ်လဲၤဆ့ၣ်နီၤလၢကပၤနီၤ, ဖုသးပှၢ်လဲၤဆ့ၣ်နီၤလၢကပၤန့ၣ် တဲဝဲကဲဖးပကၠီၤထံ မံနီၤကီၢ်န့ၣ် ဖးပကၠီၤထံတမ့ၢ်ယါ, ပှၤဒူဖိတဝီဖိဃီကိးတၢ်လၢ ဖးကၠီၤထံ, နၤန့ၣ်ဖးမူဖိတမ့ၢ်ယါ. အဃိန့ၣ် ဖးမူဖိ, နဲနအိၣ်နထီၣ်မဲတီၣ်ခံဘ့ၣ်မ့ၢ်ယါ, နထီၣ်မဲတီၣ်နသ့ၣ်ညါအဂ့ၢ်အကျိၤယါ, နဲဃီန့ၣ်ဖးကၠီၤထံ, နအိၣ်နကၠီၤထံတဒုမ့ၢ်ယါ, နသ့ၣ်ညါအဂ့ၢ်အကျိၤအကၠိအကမီၤက့ၤဧါ, နမ့ၢ်တသ့ၣ်ညါဘၣ်န့ၣ် အအိၣ်ဒီးနၤနာ်က့န့ၣ် အကဲတၢ်ကလီကလီလီၤ လၢဖုကမၤပၠးနၤ, ကဲ ဒီးကနၣ်လၢဖုအံၤန့ၣ်, တဘျီန့ၣ် ဖုသးပှၢ်တဲအီၤကဲဖုလံ, နန့ၣ်နကဲတၢ်ဒိၣ်ဒုး ဖုကဘၣ်တဲဆိနၤလၢညါ, တၢ်ဂ့ၤတၢ်ဝါလၢအိၣ်ဒီးနၤဘၣ်ဃးလၢကဆီထံတဒုန့ၣ် ဖုတဲပီအကဲဝဲဒၣ်ဘၣ်ဃးလၢခူပူၤပှၢ်ပူၤတၢ်တဲတသ့ဘၣ် တၢ်လၢတၢ်ဝံတၢ်နါမးဘၣ်ပျံၤဝဲဒ်အံၤ, အဃိန့ၣ် တၢ်လၢဒူလၢၢ်ခိၣ်ဟီၣ်ခိၣ်ချၢဃံ တၢ်လၢတၢ်ဒိၣ်တ့လီၤ တၢ်ထူတ့လီၤပာ် ယွၤတ့လီၤပာ် တၢ်ဘၣ်တ့ခဲလၢာ်န့ၣ် အကစူၢ်အကစၢ်န့ၣ်အိၣ်, အတၢ်စိတၢ်ကမီၤန့ၣ်အိၣ်, အတၢ်အူတၢ်ပီန့ၣ်အိၣ်ခဲလၢာ်လီၤ. ပှၤကညီန့ၣ် အတၢ်အူတၢ်ပီအိၣ်, ဆၣ်ဖိကီၢ်ဖိဒီးအတၢ်အူတၢ်ပီအိၣ်လီၤဖုတဲ, ဘၣ်ဆၣ်သနာ်က့ ခီဖျိလၢတနၢ်ပၢၢ်လိာ်သးကျိာ်ဘၣ်အဃိန့ၣ်လီၤ. ဒီးဖုန့ၣ် ဖုကတဲပျးတၢ်, ကဆီထံနာ်က့န့ၣ် အအိၣ်ဒီးတၢ်အူတၢ်ပီက့လီၤ. ဘၣ်ဆၣ်သနာ်က့န့ၣ် နတနၢ်ပၢၢ်ဘၣ်, နဘၣ်သးမၤလိဧါ, နမ့ၢ်ဘၣ်သးမၤလိခီဒ်န့ၣ်, ဘၣ်ဃးလၢကဆီထံန့ၣ် အတၢ်အူတၢ်ပီန့ၣ် ကဆီထံတၢ်အူန့ၣ် ဖုန့ၣ်ကတဲယုာ်ယနၤ, တၢ်တဲအီၤဒီးဖု, နကတဲယၤလီၤ. ဖုတဲသ့ဝဲသု, ကဆီထံန့ၣ် နမၤန့ၢ်အီၤန့ၣ်, နပၢအီၤလံ, ဒီးအဝဲပၢနၤယံာ်လီၤ. ဒ်သိးမးလၢ နအဲၣ် နမ့ၢ်တိၢ်လၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ်, လၢနဃုထၢကျဲတဘၣ်ဒ်သိးလၢ နလိၣ်ဘၣ်မၤတၢ်မၤစၢၤခီန့ၣ်, နကဘၣ်ကိးဒီးနကဆီထံန့ၣ်, နကဆီထံဒုးသံဒုးသံလံ, နဘိးလဲအီၤကကနနၤဒ်အမ့ၢ် လၢအဝံအကလၤခီန့ၣ် တသံဘၣ်, အဝံအကလၤန့ၣ်ဆူၣ်မး အကၠိအကမီၤခီန့ၣ်ဆူၣ်မး, ဒ်သိးလၢ နကကိးထီၣ်ကဟဲထီၣ်အဂီၢ်ခီန့ၣ် နကဘၣ်သူဝဲတၢ်အူတၢ်ပီတကျိၤအံၤ. ဖုသးပှၢ်န့ၣ် ရူးပျးအီၤနံၤနူၤ, နံၤနူၤနီၤ. ဖုသးပှၢ်ရူးပျးန့ၣ် တၢ်တဲဝဲပှၤအတၢ်ရူးပျးအီၤန့ၣ် တဲဝဲဒၣ်ခီပညီန့ၣ်နီၤ, ပှၤတကျိၤန့ၣ် တၢ်ဖးထီဖိညါက့ၤ, တကျိၤန့ၣ်ကဘၣ်ရူးဝဲနွံဝီ, ရူးဟဲထီၣ်ဝဲ ရူးက့ၤလီၤဝဲဒ်န့ၣ်, ရူးဝဲနွံဝီဝံၤန့ၣ် နတၢ်တဲအီၤဖုလံ, နဆိကမိၣ်နတိၢ်နီၣ်ဘၣ်ဒၣ်. အဝဲကနၣ်ယၤခီယၤခီ တိၢ်နီၣ်ဘၣ်ယဲၢ်ဖု, ဒီးနတိၢ်နီၣ်မ့ၢ်ဘၣ်ဒီးနစၢ်ကွၢ်မး, စၢ်ကွၢ်ယလီၤ. ဒီးနဟံးဒီးနကဆီထံတဒုန့ၣ် နစှီၤဂီၤလၢနစုညါသးလိၤန့ၣ်, နစှီၤလၢနစုညါသးလိၤဝံၤန့ၣ် နရူးဒီးကွၢ်တၢ်အူတၢ်ပီခါန့ၣ်နွံဝီန့ၣ်, နကွံာ်လီၤကွၢ်လၢဟီၣ်ခိၣ်လိၤန့ၣ် မတၤဒုးကကဲထီၣ်သးလဲၣ်. တၢ်မုၢ်ဟါလီၤလံ မုၢ်ဘၣ်လီၤလံတက့ၢ်ညါန့ၣ်, ဒီး အဝဲကွၢ်ဒီးဖုသးပှၢ်ဒုးပှၤဂ့ၤပှၤဝါယလီၤမုၢ် နလၢတၢ်ဖိတၢ်တဲဒုးမ့ၢ်တမ့ၢ်လၢဟဲဟုၣ်ဟဲဘျးတၢ်ဘၣ်လဲၣ်. ဖးပျဲၢ်ထီၣ်ဒီးဝဲကဆီထံဒုန့ၣ် ဘိးဃာ်ဝဲကနၤလီၤ. အဆူၣ်တဘိတလီၤထဲက့ၤဘၣ်နၤ. ဝါ, တဘျီန့ၣ် ပှၤကၠီထီၣ်ဝဲလၢ အစုညါသးလိၤနၤ, တဘျီန့ၣ် ရူးဒီးဝဲတၢ်အူတၢ်ပီဒ်သိးဖုသးပှၢ်ဖုဝါခိၣ်တဂၤန့ၣ်တဲအီၤန့ၣ်, ဖးပျဲၢ်ရူးဒီးဝဲနွံဝီဝံၤန့ၣ် ကွံာ်လီၤဝဲနၤ, လၢကွံာ်လီၤဝဲလီၤတဲာ်အုးလၢဟီၣ်ခိၣ်လိၤထံးန့ၣ် တၢ်တဲဝဲဝ့ၢ်တၢ်ကဲထီၣ်ဝဲလၢကဆီဖါပှၢ်တဒုန့ၣ်, ဖုမၤဆၢဖုနၤ, ဝ့ၢ်ကဆီတဒုတၢ်တဲဝဲတပြဲကဆီဘၣ်, တၢ်တဲအီၤဒီးဖု ဒီးကဆီထံဒုယထံၣ်ခိၣ်တီပံတနံၤဒီးယဒိၣ်တၢ်လံ. တၢ်တဲအီၤဖုလံ, တၢ်လၢကဆီတကလုာ်န့ၣ် ဒိၣ်လီၤလၢအမိၢ်ပှၢ်လီၤ, အဆံးလီၤလၢအမိၢ်ပှၢ်လီၤ, မ့ၢ်ဘၣ်ဃးလၢတၢ်စိတၢ်ကမီၤအမိၢ်ပှၢ်လၢအဝံအကလၤဒီးအါအါ, နထိၣ်သတြီၤဒီးကဆီမုၢ်သ့ၣ်မုၢ်ဂီၤသ့ဝဲလဲၣ် ဖုတဲ နကွၢ်ကွၢ်မီၤအံၤ, လီၤဂာ်ပှၤကဆီမုၢ်ဆ့ၣ်မုၢ်ဂီၤကံဧါ, လီၤဂာ်ဘၣ်နၤ, နသုသ့ၣ်ခီဒုတထံၣ်ဘၣ်ကဆီနီတဘျီဒ်န့ၣ်, နတၢ်ဒိၣ်ဒိၣ်တပှၢ်တၢၢ်နၤ တၢ်တဲဝဲ တုၤမးလၢ သ့ၣ်ကၠီန့ၣ်, နဖုသးပှၢ်န့ၣ်တၢ်ကဲဖုလံ အအံၤလီၤ ဖုကတဲပျးနၤ, ကဆီဒုကဲဝဲနတၢ်ဒုကွၢ်နၤလီၤ, ဒီးဖုဒု မ့ၢ်တတဲနၤဘၣ်ခီဒီး, တစိၤနသးဒုတမၤတသ့ဘၣ်, ဒီးနကမၤလီၤမၢ်က့ၤအီၤန့ၣ်, ဖုသးပှၢ်န့ၣ်တဲပျးဒီးဝဲ ရူးဝဲကန့ၣ်ကန့ၣ်လီၤဒု ဖုသးပှၢ်တဲဝံၤန့ၣ်တၢ်လီၤမၢ်နၤ, အတၢ်ဟဲက့ၤလီၤတဲာ်ဝဲလၢစုဒ့လိၤကျီတတီၤ, ဘိးဘံဒီးဝဲဝံၤ ဆွံလီၤဝဲလၢအထၢၣ်ပူၤန့ၣ် ဖုသးပှၢ်တဲအီၤကဲဖုလံ နဆိကမိၣ်နမၤဘၣ်လီၤမ့ၢ်ဧါ, အမၤဘၣ်ဝဲသု, ကွၢ်စံးဘျုးစံးဖှိၣ်ဝဲဖုသးပှၢ်န့ၣ် ဖုသးပှၢ်တဲအီၤကဲဖုလံ, လၢနၤဖးမူဖိ, နထးအုးဒီးဝဲနထီၣ်မဲခံဘ့ၣ်န့ၣ် ဖုကတဲပျးနၤခီပညီ, ထးအုးဒီးဝဲထီၣ်မဲဖဲန့ၣ်ခံဘ့ၣ်ဒီး ဖဲဟီဒီးပျီကၠီဖဲလံန့ၣ်, ဖုသးပှၢ်တဲအီၤကၠီလၢနစုညါသးလိၤန့ၣ်, အကၠီဃီဃဲ, ဖုသးပှၢ်န့ၣ်ရူးပျးတၢ်အူတၢ်ပီတဘိနၤ, ဖးပျဲၢ်ရူးဝဲထံနံၤနူၤနံၤနူၤနံၤနူၤရူးဝဲဝံၤန့ၣ် ကဲနကွံာ်လီၤကွၢ်နၤ, လၢကွံာ်လီၤဝဲန့ၣ် ဝ့ၢ်အတၢ်ကဲထီၣ်ထုးပသံဝဲထီၣ်ဖးပှၢ် ထီၣ်ဖးဒိၣ်ဒုန့ၣ် ဝ့ၢ်တပြဲထီၣ်ကံဘၣ် ဒိၣ်တၢ်လီၤထီၣ်ဒု, ဟဲကျဲဖျိး, ထီၣ်ဒီးပဘုၣ်လၢဟံၣ်လၢဃီဒုတၢ်ဆံးဒီးကွံာ်ဖု ထီၣ်ဒုဒိၣ်တၢ်လံနၤ, ထီၣ်ဒုအနီၢ်ကီၢ်တဒိၣ်ထဲန့ၣ်ညါမး ဖုတဲကဲဝဲဒ်သိးဒီးထီၣ်တဒုလီၤ, ဘၣ်ဆၣ်နာ်က့လၢအကၠိကမီၤဝံကလၤန့ၣ်ဒိၣ်အံၤန့ၣ်, ဒ်သိးလၢနမ့ၢ်လီၤဘၣ်တၢ်ကီတၢ်ခဲန့ၣ် နသူဝဲတၢ်အူတၢ်ပီတဘိအံၤ နကွံာ်ထီၣ်န့ၣ် နတၢ်န့ၣ်ကကဲထီၣ်နၢ်ထီၣ်အံၤထီၣ်န့ၣ်, အဂ့ၤအကစၢ်အိၣ်, မ့မ့ၢ်လၢတမ့ၢ်ထီၣ်ကီးဒုဒဲးဘၣ် ဖုတဲ ထီၣ်ဒုတဝီပူၤဒုအိၣ်လီၤ အအိၣ်ဒၣ်မဲန့ၣ်, ထီၣ်ဖးလၢအိၣ်ဒၣ်မဲဒုအိၣ်လီၤ မဲထီၣ်ယဲန့ၣ်, ဘၣ်ဆၣ်နာ်က့တမ့ၢ်ကီးဒုဒဲးဘၣ် နမဲတီၣ် ဖုတဲ, အမဲတီၣ်န့ၣ်အဂ့ၤလီၤ, မ့မ့ၢ်လၢအမဲမ့ၢ်ဟိဒုတဂ့ၤဘၣ်, တပှီၤဘၣ်မး ဖုသးပှၢ်န့ၣ်စ့ပျးအီၤတၢ်တၢ်ဝံခဲလၢာ်ခဲဆ့န့ၣ် ဖုတဲအီၤကဲတၢ်လံၤဖိသ့ၣ်, ဖုဒုအဲၣ်ဒိးဟဲတဲနသုဒုမ့ၢ်ဒၣ်တၢ်ဂ့ၤပှဲၤလီၤ, အဃိန့ၣ်ဒီးကဲ, နသုခါဆူညါန့ၣ်, မၤလၢတၢ်ဂ့ၤတၢ်ဝါတကပၤ, ဆိကမိၣ်ကမၣ်ဖု ဆိကမိၣ်ကမၣ်တၢ်ဂုၤတၢ်ဂၤနီတမံၤတဂ့ၤ ဖုကတဲပျးနသုတၢ်ဒိ, တၢ်လၢတဆ့န့ၣ် နဆိကမိၣ်ကွၢ်မ့ၢ်ထံဖုတဲ အတၢ်အူအိၣ် နဖီၣ်ကွၢ်မုၢ်နၤခီ နကဲကွၢ် နကဲဃာ်ကွၢ်စုဒ့ခီၣ်ဒ့ နဖျီၣ်ဘၢလၢဆီသုးန့ၣ်, ဃံဃံန့ၣ်, မုၢ်ဆ့ၣ်ဒီး ဖျီၣ်လီၤ လီၤမးလီၤ နဃုတဘၣ်ဘၣ်တဆ့န့ၣ်, လီၤမးလီၤ. ဒီးနတီၢ်ဝဲ ခိၣ်သးဃံန့ၣ် နတီၢ်န့ၣ်သးကိၢ်တၢ်မး, နဂ့ၤပှၤဂ့ၤပှၤလၢ်ပှၤခိၣ်သးဃံဒုးအါ, ပရံတဘျီဃီဝဲယဲ, နထံၣ်န့ၣ် ကဆ့တၢ်လၢကဆ့န့ၣ်နီၤ သးကိၢ်မးဖုဒဲး, အဃိန့ၣ် အတၢ်အူတၢ်ပီအိၣ်, ဒ်သိးလၢလံာ်ဘီန့ၣ် နကွၢ်ကွၢ်လံာ်ဘီန့ၣ် မုၢ်ဆ့ၣ်မုၢ်ဂီၤလီၤ. နခးကယၤကယၤန့ၣ် မ့ၢ်ဘၣ်လၢအထံၣ်နၤန့ၣ်, နခးကယၤကယၤန့ၣ်, မ့ၢ်ဒ်သိးလၢအိၣ်လၢခူယိာ်ပှၤယိာ်ပူၤတရၢန့ၣ်, အတမၤတန့ၢ်ယံၤဘၣ်. တၢ်မ့ၢ်သးမ့မ့ၢ်ဒ်သိးလၢလံာ်ဘီလၢလံာ်ဘီယိယိဖိလီၤလၢ ဟးလၢခူပူၤပှၢ်ပူၤတဝီခိၣ်တဝီဃၢ, တၢ်တရၢန့ၣ်ဒုးတပူၤဘၣ်. ကဘၣ်မ့ၢ်ဒ်သိးလၢနဟးလၢခူယိာ်ပူၤပှၢ်ယိာ်ပူၤလၢခူတယုၢ်ပှၢ်တယုၢ်, တၢ်လၢခူဒိၣ်ပှၢ်ဒိၣ်ယါန့ၣ်, လံာ်ဘီန့ၣ်တမ့ၢ်ကိးဒုဒဲးဘၣ်ဖုဒဲး ဘၣ်တဒုဒုဒု ဘၣ်တဒုဒုန့ၣ် အိၣ်လၢသ့ၣ်ခံန့ၣ် ကွၢ်လီၤနၤန့ၣ် နခးဝဲ, ကွၢ်လီၤနၤပံၤပံၤ နခးနကျိတထီၣ်ဘၣ်ဖုဒဲး, ဘၣ်ဆၣ်နာ်က့ တမ့ၢ်ကိးဒုဒဲးဘၣ်, လၢခူယိာ်ပူၤပှၢ်ယိာ်ပူၤန့ၣ်အိၣ်, နသုတထံၣ်ဘၣ်ဘၣ်, မ့ၢ်လၢဖုဒုဖုထံၣ်ဘၣ်. အဖုသးပှၢ်န့ၣ် တဲပျးအီၤတခါတခါတခါဝံၤန့ၣ် စံးဘျုးစံးဖှိၣ်ဝဲဖုသးပှၢ်ဝံၤဒီး ပှၤသုသ့ၣ်န့ၣ်ဒ် အဝဲဖုသးပှၢ်န့ၣ်ဒ်လၢအဂၤတလီၤမၢ်န့ၣ်, ခူကစၢ်ကီၢ်ကစၢ်တၢ်ဂ့ၤတၢ်ဝါဟဲလိာ်ဒီးသးညါန့ၣ်သ့ၣ်ညါဘၣ်. သုသ့ၣ်ခံဂၤန့ၣ် သးခးအုဝဲဖဲန့ၣ် ဒိၣ်ကတၢၢ်တၢ်ဒဲစုပီၢ်ဃီန့ၣ် အတၢ်အူတၢ်ပီကၢ်လီၤတိၢ်နီၣ်ဘၣ်ဝဲသ့ အတဘျီန့ၣ် တၢ်တဲဝဲသုသ့ၣ်န့ၣ် ပှၤကးဝဲထိၣ်ညၣ်ဃ့ဆီညၣ်ဃ့တရၢန့ၣ်ဝံၤဒီး ထီၣ်မံဝဲလၢသ့ၣ်ခံဒီးတၢ်ဖံးတၢ်ညၣ်ကၠီဖဲလ့က့န့ၣ် တုၤလၢထီၣ်ဝဲတုၤလၢသ့ၣ်ခံဒီးခီကွၢ်ဝဲဒၣ်နၤ ခီခီခီလၢ တဘ့ၣ်အဃိဒီးမုၢ်ဟါလီၤတုၤလီၤ မုၢ်ဟါလီၤတုၤန့ၣ် သုသ့ၣ်န့ၣ်ပှၤခီ ခီခီခီတဲတသ့လၢၤဘၣ် တၢ်ခိၣ်တၢ်ဃၢၤန့ၣ်မ့ၢ်ထိၣ်ထီၣ်ကိးမံ လံာ်ထီၣ်ကိးမံန့ၣ် လံာ်ဒုးထီၣ်ကိးမံဘၣ် လၢထိၣ်ဂံၢ်ဆီမံတရၢန့ၣ် လၢတၢ်ကပိာ်တၢ်ကပၤန့ၣ် ထိၣ်ဖိလံာ်ဖိန့ၣ် ထီၣ်ကိးမံန့ၣ် ကိးဒံၣ်ကိးဖိကိးဟံၣ်ဖိဃီဖိနၤ တၢ်ခီခီခီတုၤလၢ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်လၢ မုၢ်ကနုာ်လီၤလၢဖးဖီမုၢ်လီၤန့ၣ်သု လၢအယံၤန့ၣ် တၢ်ဟိတၢ်ဃီန့ၣ်ကလုၢ်ကိးသီၣ်န့ၣ် ကိ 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 လၢနထံၣ်လၢနထံၣ်နၤ အီၤတဘ့ၣ်အဖိန့ၣ် နသုသ့ၣ်ခံန့ၣ်ခံဂၤဒုး ခီထီၣ်ကဒီးတၢ်တဘ့ၣ်အဖိဒီး ပှၤဒ်သိးဖဲတၢ်ခိၣ်တၢ်ဃၢၤသ့ၣ်ဒုး တၢ်ဟိန့ၣ်ဟဲလံ တၢ်ဃီတၢ်ဖးသ့ၣ်ညါဘၣ်နၤ ဟဲဃုအီၣ်ဆၣ်လ့ဒုလၢန့ၣ်ဒုန့ၣ် တဘ့ၣ်အဖိန့ၣ် သုသ့ၣ်ဖဲန့ၣ်ကွၢ်ဒံး တၢ်တီဟ့ခွါလံလၢန့ၣ် တၢ်ဘီဘီတၢ်ဘီပှၢ်ဖဲန့ၣ်ခံဒုနၤဧၢနၤ ဝဲကွၢ်ထံၣ်လၢတၢ်ဟိဒီမိၢ်ဖးဖဲန့ၣ်ခံဒုနၤ တၢ်ဟိဒီမိၢ်ဖးဖဲန့ၣ်ခံဒုန့ၣ် ဘၣ်ဒီးတၢ်တဲဝဲလၢကလူၤသီယါန့ၣ်အသးနီၤ တၢ်ဝဲအဖိဒိၣ်နီတဘျီဒံးဘၣ် တၢ်ဟိဒီမိၢ်ဖးဖဲန့ၣ်ခံဒုန့ၣ် ဘၣ်လၢမုၣ်ကနီၤဖိသၣ်ခွါဆံးလီၤသးယါန့ၣ်သး အီၤဝဲကွၢ်ဝဲတၢ်လဲၤဝဲတကြဲးတကြဲးန့ၣ် ဝဲမိၢ်တဒုဖးဒုနၤ တၢ်တီဟ့ခွါ ပခးညီတၢ်ဒီမိၢ်ဖးဖဲန့ၣ်ခံဒုအသးနၤ လဲၤတကြဲးတကြဲးတၢ်အီၣ်သ့ၣ်လၢလဲၤဘီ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 န့ၣ် ဒီး အဝဲ ဖးကဆီထံတဲအီၤအါ တၢ်တီဖဲလဲၣ်ဖုဒ့မုၢ်ဖိ မ့ၢ်ပခးသ့ဧါနၤ ခဲကီးခူကစၢ်ကီၢ်ကစၢ်ကသးထီၣ်ဘၣ်မး အါ တၢ်တဲအီၤတၢ်ကွၢ်လၢအပိာ်န့ၣ်ဒုး တၢ်ဟိမိၢ်ဖိတဒုန့ၣ်တဒိၣ်ထဲန့ၣ်ညါဘၣ် ဖးဖိတဒုန့ၣ်တဒိၣ်ထဲန့ၣ်ညါဘၣ်ဒီး ကလူၤသီသ့ဧါ ခးအီၤ တၢ်ဂ့ၢ်ကီတအိၣ်ဘၣ် တၢ်မ့ၢ်သးမ့မ့ၢ်လၢဟးဒီးဒံၣ်ဆံးဖိဆံးဒုး ပတခးဘၣ် မ့ၢ်ဘၣ်ခးခး တၢ်ဘျီန့ၣ် သုသ့ၣ်ခံန့ၣ်ခံဂၤန့ၣ် ပညိၣ်လီၤဝဲကျိဖဲန့ၣ် ပညိၣ်လီၤဝဲကျိန့ၣ် ကနၣ်လိၤလံဧါ လိၤလံန့ၣ် ကျိန့ၣ်ပအိၣ်ဒီးဖဲန့ၣ်တဂၤတထံၣ်လံနၤဧၢနၤ ဒီးတုၤလၢကျိပအိၣ်ထီၣ်ဝဲဖဲန့ၣ်ခံထံၣ်န့ၣ် တၢ်ဟိဒီမိၢ်ဖးဖဲန့ၣ်ခံထံၣ်န့ၣ် ရ့လီၤဘၣ်ဖဲန့ၣ် ဘိ တဲတဲဝဲအခိၣ်ငဲၤလူၤ ကိးပသူဝဲတချုးနီတထံၣ်ဒီး သံလီၤဝဲတဘျီဃီန့ၣ် အဘျီန့ၣ် ပှၤသုသ့ၣ်ဖဲန့ၣ်ခံဂၤန့ၣ် တၢ်တဲဝဲကနၣ်ဃီဝဲတၢ်ခိၣ်တၢ်ဃၢၤသ့ၣ်ညါဘၣ်နၤ တၢ်စံၣ်သီၣ်ညါမး ဖြီဖြါ ဖြီဖြါလၢသ့ၣ်ကျါဝၣ်ကျါလီၤမးလၢပြၢ တဘျီန့ၣ်ဒီးဖဲန့ၣ်ခံဂၤဒုးဒီပုၢ်ဝဲၢ်န့ၣ် အိၣ်ခီက့ၤဝဲဒၣ်နၤ ခီ ခီခီနၤတရၢအါကၠီ ဘၣ်မံလၢနီၤ ခးန့ၢ်တဂၤတဒုကဲလံယၢ သုသ့ၣ်ခဲန့ၣ်ခံဂၤကနံၤလီၤဝဲသ့ၣ်လၢဒဲဖိကၠီပူၤဒီးတမံဝဲနၤ ပှၤမံဘံၣ်မဲာ်န့ၣ်လဲၤလၢခိကုကုလၢပျုၤကုကုနၤ တဘျီန့ၣ်ပှၤသးန့ၣ်လဲၤကယၢၤ ကယၢၤကယၢၤနၤ တဘျီန့ၣ်ဒီးသုသ့ၣ်န့ၣ်မံ မံဘၣ်သးန့ၣ်မ့မ့ၢ်လၢ အဝဲဒၣ်ဖးကဆီထံတဂၤန့ၣ်သု တဘျီညါဒုးပှၤကကိးလၢဖးကဆီထံလီၤ တၢ်မံၤလၢဖးကဆီထံဒီး တဘျီန့ၣ်ဒီး အီနၤ အဝဲဒၣ်ခံဂၤန့ၣ်ဒီး မ့မ့ၢ်လၢဖးကဆီထံတဂၤန့ၣ်ဃီဒီး အမၤသးနၢ်ဒ့ကဲး အဝဲဒုးမံဒုးမံတုၤလီၤ ဘၣ်ဆၣ်သနာ်က့န့ၣ် အဝဲအိၣ်ဝဲလၢတၢ်နၢၣ်ထံယါန့ၣ်မးနီၤ အဝဲတဘျီဖိန့ၣ် နဖးကဆီထံန့ၣ် မ့ၢ်မံဝဲမ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ် ခိၣ်သးဃံလီၤကျုာ်ညါမး အဝဲနီၣ်ထီၣ်လိာ်သးနၤ ဟု မံဃာ်ခိၣ်သးဃံကမၤလၢတၢ်ထီၣ်နါဒီးကလီၤတဲာ်ဖုမး အဝဲကီးဒီးခိၣ်သးဃံဒီး အဝဲကနၣ်ဝဲလၢသ့ၣ်ခီၣ်ထံးန့ၣ် လၢတၢ်ဟိအလီၢ်န့ၣ် တၢ်တဝံၣ်သရူးတၢ်တခါနၤဝဲနၤ တဝံၣ်သရူးတၢ်လၢသ့ၣ်ကျးအူကျါန့ၣ် လဲၤမၤစွါ စွါနၤ ဟ့ဟ့ ခွဲးတ့ၢ်ဝဲဖုဒ့ တဲတဲတဲဖုဒ့ဖုဒ့ ဂၢၢ်ဒီးဂၢၢ်ဒီး ဘၣ်မတၤလီၤကၠီ ဟ့ ဂၢၢ်ဒီးမ့ၢ်ချ့ ဂၢၢ်ဒီးမ့ၢ်ချ့ ဘၣ်လဲၤကၠီ ဟ့ ဂၢၢ်ဒီးဝဲ အဝဲယိၤအိၣ်ဖုဒ့န့ၣ် ဖုဒ့ဂၢၢ်တနၤ မဲာ်ဘှံးကါမဲာ်ချိကါန့ၣ် လဲၤကၠီ, အမံၤကၢဘၣ်လီၤ, ဟံးဖုဒ့, မတၤဒုးဟဲတူၢ်ယၤပတၢ်ဟိလဲၣ်နၤ ပခးန့ၢ်န့ၣ်, ကၠီဒီးမဲာ်သးချံ, ကွၢ်လီၤ မတၤဒုးလီၤ, တၢ်လဲၤဘီဘီနၤ ကွံာ်တၢ်ခံကျါန့ၣ်, သုသ့ၣ်ခံန့ၣ်ခံဂၤလၢသ့ၣ်ခံန့ၣ် နၢဘၣ်တၢ်ကၠိယံၤနၤဧၢ, တၢ်ကၠိတခါအံၤနၢဖျဲးဖုဒ့, လီၤဂာ်လၢ ဘီသိၣ်ကၠိနၤဧၢ, တမံၤဂ့ၤတမံၤဂ့ၤ ပညိၣ်လီၤကျိဃီ ပညိၣ်လီၤကျိဃီ, သုသ့ၣ်ခံန့ၣ်ခံဂၤန့ၣ် ပညိၣ်လီၤဝဲကျိလံ ပညိၣ်လီၤဝဲကျိန့ၣ် ပှၤကွၢ်ဝဲဒၣ် ကွၢ်ဒၣ်ယၤခီ, ယၤခီနၤ ပှၤတၢ်တဲဝဲလၢသ့ၣ်ခီၣ်ထံး သ့ၣ်ကပၤဖဲန့ၣ်ခီဒီး ဘီသိၣ်ဖးပှၢ်ဖဲန့ၣ်တဒုနၤ, ဘီသိၣ်ဖးပှၢ်ဖဲန့ၣ်တဒုန့ၣ်, တၢ်တဲဝဲဒၣ်ဝဲ, ဟဲတူၢ်ယၤဝဲပှၤတၢ်ဟိန့ၣ် တူၢ်ဝဲခံဒုဒဲးလီၤ ဘီသိၣ်လီၤဘၣ်အဲၣ်နီၤ, လီၤဘၣ်ဒုဘျါယံၤလီၤ, မ့ၢ်တူၢ်ဝဲတဒုဒုဖျိဖးယံာ်လံ, အဝဲတူၢ်ဝဲခံဒုနၤ တူၢ်ဝဲတကုာ်လီၤဒု, ဟဲတူၢ်ဝဲလၢန့ၣ်ဒုဒီး, တၢ်ကိာ်ပူၤတဆူလီၤဒု ကအံးဝဲခံဒုဒီး အံးဝဲတသ့ယံၤဘၣ် တူၢ်ဝဲဘျီဒုဘျီဒုယါန့ၣ်, တဘျီဖိန့ၣ် သုသ့ၣ်ခံဂၤန့ၣ် ပညိၣ်လီၤကျိန့ၣ် ကခးဝဲကလီၤနၤဆိကမိၣ်, နဘျီန့ၣ်ခွဲးလီၤဝဲန့ၣ်သီကျါ, ဖျဲးကျိကျိဆဲးထီၣ်ဘၣ်ဒ်မ့ၢ်ဘၣ်လံနၤ, ကွၢ်ဝဲအဒၣ်ဆဲးထီၣ်ဝဲဒီးပၢလီၤမဲာ်ဖိဒီးခွဲးလီၤကျါ, ကျါနၤ, ခွဲးဝဲတပိာ်နၤ, ကျိပျုၤကျိစၢၤဟီနၤ တကျီလီၤကဝဲကျီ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 နၤ တၢ်တဘျီန့ၣ် တအံၤလီၤဝဲလၢအသီဝံၤန့ၣ် ခွဲးလီၤကဒီးကျါကျါနၤ ဝဲတုၤလၢခွဲးလီၤဝဲထံၣ်အါထံၣ်လီၤဒ်တၢ် တၢ်ကျိဒ်နခွဲးအသီဖးဒိၣ်ညါယဲဒီး မုၢ်နၤခီတၢ်ဘှံးတၢ်ဘှီးယါန့ၣ်, ဘီသိၣ်ဒ်န့ၣ်နၢ်ဟူဝဲလံနၤဧၢ ဘီသိၣ်နၤကွၢ်တၢ်လၢအသုသ့ၣ်အိၣ်နၤ, ဝဲတဘျီန့ၣ် ဘီသိၣ်ထံၣ်အီၤလံနၤဧၢ, ဘီသိၣ်နာ်က့တၢ်ခိၣ်တီဒ်အတၢ်တထံၣ်အီၤဘၣ် တၢ်တဲဝဲ, တုၤလၢခွဲးသီၣ်ဝဲကျိလီၤဒ်အတၢ်ထံၣ်အီၤ, ဝဲတဘျီန့ၣ် ဘီသိၣ်ဒ်န့ၣ် ဟဲကညါ ကျူကျူဝ့ၢ်ဟဲထီၣ်မၤမၤဝဲသ့ၣ်လံ ဟဲထီၣ်တဖိဝဲသ့ၣ်န့ၣ် တၢ်တဲဝဲဒီးဘီသိၣ်ဒီးစုမဲာ်ထီဒီးနီၤဖးဒိၣ်ညါန့ၣ် ပှၤထီၣ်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 , ထီၣ်ဖးဖီလီၤတဲာ်မး, လီၤတလ့ၢ်န့ၣ်, ထီၣ်ကဒီးနၤ တၢ်မိၢ်ပှၢ်ဒိၣ်ညါန့ၣ်, ဝဲသုသ့ၣ်ဒီပုၢ်ဝဲၢ်လၢသ့ၣ်ခံဂၤန့ၣ် တၢ်တီဒီပုၢ်ဒ့ဧၢ မၤဒ်လဲၣ်နၤ, ဝဲတဘျီဖိန့ၣ် သုသ့ၣ်န့ၣ် တၢ်ကိၢ်တၢ်ဂီၤထီၣ်ညါန့ၣ်, တၢ်ကိၢ်တၢ်ဂီၤထီၣ်ဒုးဧါ, နမၤက့ၤတဘၣ်နၤ ပုၢ်ဒ့ဘၣ်တခွ့ယၤသ့နၤ, တဘျီလီၤဒုးပုၢ်ဒ့န့ၣ် ပှၤ တၢ်တဲအီၤ တခွ့ဘၣ်လဲၣ်နၤ, ပပျၢ်လီၤစၢ်ကွၢ်ဒ်သိးဖုသးပှၢ်ဖုဝါခိၣ်တဂၤန့ၣ် ဟဲတဲဝဲမ့ၢ်ဆါယၤ, မံဒီး, တဘျီန့ၣ် အသုသ့ၣ်ခံန့ၣ်ခံဂၤန့ၣ်, အထီၣ်ဒီးဝဲကဆီတၢ်ဂီၤဖိဒ်န့ၣ် ဒီးထီၣ်မဲဖဲန့ၣ်ခံဘ့ၣ်နၤ, အရူဒီးဝဲတၢ်အူတၢ်ပီန့ၣ်နံၤနူ နံၤနူနံၤနူဒီးဒ်သိးဖုသးပှၢ်တဲအီၤအသိးန့ၣ် ရူဝဲဖဲန့ၣ်နွံဝီနၤ, ဝဲရူဝဲဝံၤန့ၣ် တၢ်တဲဝဲကွံာ်လီၤဝဲလၢဟီၣ်ခိၣ်လီၤန့ၣ်, ပိာ်, လၢလီၤတဲာ်န့ၣ် တၢ်တဲဝဲ, ကအဲၣ်ဒိးဝဲကဆီဖးဒိၣ်ဖဲန့ၣ်တဒုဒီး ထီၣ်မံၤဖးတၢ်အံၤဖဲန့ၣ်တဒုန့ၣ် တဘျီဖိန့ၣ် ဝ့ၢ်ဘီသိၣ်ဒ်န့ၣ် ဖုးမးဆၢဖုနၤ, တဘျီန့ၣ် အသုသ့ၣ်ခံဒုန့ၣ်ကွၢ်လီၤဝဲ အပှၤဟဲမၤကစၢ်ဧဲ ယီၤတ့ၢ်ယီၤဘံးဘၣ်အၢဝဲနၤဘီသိၣ်ဒ်န့ၣ် ဝ့ၢ်တၢ်တဲဝဲကဆီဒ်န့ၣ် တခိၣ်ဝဲဘီသိၣ်ဒ်န့ၣ်, နဘီသိၣ်ဒ်န့ၣ် စံၣ်ဖျဲးသးတန့ၢ်ဒီး, ကစံၣ်ယဲၢ်နၤစံၣ်တန့ၢ်ဘၣ်, ထီၣ်မံၤတခီဒ်န့ၣ် တၢ်တခွဲးဒီးတခွဲး တခွဲးဒီးတခွဲးန့ၣ် လီၤကလၢာ်ဝဲဖဲန့ၣ်ပှၢ်ပူၤဖဲန့ၣ်နၤ, တဘျီဖိဒီးဘီသိၣ်ဒ်မၤဝဲတပ့ၤဒီး ဘီသိၣ်ဒ်န့ၣ်သံဝဲဖဲန့ၣ် တၢ်ပှံာ်လီၤလဲၤကဖုလီၤလဲၤသွံၣ်လီၤလူဝဲန့ၣ် ကဆီဒီးထီၣ်မံၤဖးတံၢ်ဒီး, နကွၢ်ဒီးယၤခီယၤခီတထံၣ်လၢတၢ်နီတမံၤလၢၤဘၣ်လီၤဒုး, အိၣ်ဝဲသ့ၣ်ခီၣ်ထံးန့ၣ်, အကစၢ်ခီဒုးရူဒီးဝဲတၢ်အူတၢ်ပီနံၤနူနံၤနူနံၤနူတဘျီဖိဒီး, တၢ်ပိာ်ထီၣ်သီထါ, တၢ်ဟဲလီၤတဲာ်လၢစုဒ့လိၤထီၣ်မဲဖဲန့ၣ်ခံဘ့ၣ်, ဒီးကဆီထံဖဲန့ၣ်တဒုဒီး ဆွံလီၤက့ၤလၢထၢၣ်ပူၤန့ၣ် ဘိၣ်ဘံဘိၣ်လဲၤဒီးဝဲဝံၤ, ဝဲဘျီန့ၣ် သုသ့ၣ်ဒုးအလဲၤခီဖျိဘၣ်တၢတၢတဘျီဒုး နသူၣ်ခုသးခုဝဲဒိၣ်ကတၢၢ်, ဝဲတဘျီန့ၣ် အသုသ့ၣ်ခံဂၤန့ၣ် ခီဝဲတၢ်န့ၣ်တမံလၢၤဘၣ် အမံခ့ဘူၣ်လၢၤဘၣ်နၤဧၢ, တုၤလၢမုၢ်ဝါထီၣ်န့ၣ် ကအံးလီၤဝဲလၢသ့ၣ်ခီၣ်ထံးဒ်န့ၣ် ဟု မၤသးဒ်လီၤ, ကွၢ်ဝဲတုၤဘီသိၣ်ဒ်န့ၣ် တၢ်ယါအီၤဒ်အလီၢ်ဘျ့ကလၢ်ဒီး, ပှံာ်လီၤလဲၤကဖုလီၤလဲၤန့ၣ် ကဲ တၢ်တဲအီၤကၠီ, မၤဒ်လီၤဘီသိၣ်ဒ်ထူၣ်ဖျိကလၢ်ဒီး, ဘီသိၣ်မ့ၢ်တၢ်အိၣ်ဘၣ်နၤဘီသိၣ်လဲၣ် ကဲ, ပုၢ်ဒ့, လဲၤကွၢ်စၢ်တၢ်ဟိက့ၤန့ၣ်ခံဒု တၢ်ဟိက့ၤန့ၣ်ခံဒုဘီသိၣ်ဒ်တၢ်တဲဝဲတၢ်တွံၢ်ဝဲဒ်နီၤ တမ့ၢ်လၢမၤညၣ်သံအံးထုးဖးဝဲတမ့ၢ်ဘၣ် အီၣ်ဝဲသ့လီၤ, အဘျီပုၢ်ဒ့, တၢ်ဟိခံဒုတဘၣ်ဘီဒံးဧါသ့နၤ, အါကၠီ, ဘီဝဲသ့ ဘီသိၣ်လီၤဒီး တမ့ၢ်လၢအစုအပျၢ်ဒ်သိးဂုၢ်ဝဲ မ့ၢ်ဂုၢ်မ့ၢ်ဖျးဒ်အီၣ်လီၢ်ဘူးဘၣ်နၤဧၢ, ဘီသိၣ်လီၤဘၣ်တၢ်မ့ၢ်ဘၣ်ကဲ, တၢ်အံးညၣ်သံဝဲအခိၣ်တိဘ့ၣ်လီၤဒီး, ဝဲတဘျီန့ၣ် ပအိၣ်လီၤဝဲမ့ၣ်အူဖဲန့ၣ်, ကးလီၤဝဲဒီးတၢ်ဟိဖဲန့ၣ်ခံဒုန့ၣ် ကးကးဝဲဝံၤကိးဝဲကးဝဲဝံၤန့ၣ်, ကျီဝဲတလိၣ်တလိၣ်တလိၣ်လီၤဒီး ပှၤကးဝဲမုၢ်မုၢ်နီၢ်နီၢ်ယံၤလီၤ တၢ်တုၤလၢ ကးဝဲဝံၤန့ၣ် တၢ်ကတ့ၢ်တၢ်ခံနၣ်ရံၣ်ဘ့ၣ်ညါက့ၤ, တၢ်အ့ၣ်ထီၣ်ဝဲကုဖိဝံၤန့ၣ်တနံၤကခံလီၤဧါ, တၢ်အ့ၣ်ထီၣ်ဝဲကုဖိဝံၤဒီး ဖျဲးကၠီ, လၢဘီသိၣ်ဒ်ပှၤကွၢ်လီၤကီနၤ မ့ၢ်ပကၢၢ်လၢညါလၢအဘ့ၣ်ယၤနၤ, အသ့ၣ်ညါဖုဒ့ မ့ၢ်ဘၣ်ကုၢ်ကုၢ်ယၤ တဘျီန့ၣ်သုသ့ၣ်ဒီးတဲဝဲခိၣ်သးခံကလုၢ်, အကုာ်န့ၢ်ဝဲအဘ့ၣ်လံ, ကုာ်ကုာ်န့ၢ်ဝဲအဘ့ၣ်ဝံၤန့ၣ် အခိၣ်သးဃံဒီဖျၢၣ်တၢ်တဲဝဲလဲၤဃ့ဝဲအခံပူၤန့ၣ်, လဲၤဝဲအခံပူၤန့ၣ် လၢဃ့ဃ့ယါန့ၣ်နၤ လဲၤဃ့ဝဲအခံပူၤ တၢ်ခိၣ်သးဃံခီဒုတဘၣ်ဒိက့ၤဘၣ်နၤ, ခိၣ်သးဃံလဲၤထွံလီၤဒီဒုဝဲလၢကုခံပူၤယါန့ၣ်, ဟဲက့ၤဝဲနၤ မ့မ့ၢ်လၢ ဖးမူဖိအီၤဒုမၤသးဂံၢ်ဆူၣ်ကဲး အဝဲဝံဝဲ, ဝံဝဲဘီၣ်သိၣ်ခိၣ်သးဃံတိၣ်န့ၣ်, ဟဲက့ၤဝဲဖဲန့ၣ်ခံဂၤန့ၣ် တကူကူ, တကူကူလီၤဒုထွဲထီၣ်လၢပှၢ်ဘ့ၣ်န့ၣ်အချၢန့ၣ်, ထွဲထီၣ်လၢပှၢ်ဘ့ၣ်န့ၣ်အချၢလၢပှၢ်တၢ်တဲဝဲဟဲက့ၤလၢကျဲခါန့ၣ် ပှၢ်တဲသကိးတၢ်မုာ်ဂ့ၤမး, ပှၢ်ဒီးန့ၢ်ပၠးဒီးတၢ်ဂ့ၤတၢ်ဝါယါဒု အတၢ်တဲအီၤကၠီ, မ့ၢ်ယဲတစိၤညါဒု ဟံးမၤဘၣ် ဟံးမၤဘၣ် အိၣ်ကၠီပှၤသးကဲမိၤဆိတုၤလၢသံလီၤနၤ, ဒီးတၢ်တဲအီၤယၤနာ်က့ပုၢ်ဒ့ ကန့ၣ်က့ၤလီၤ. ပှၢ်ဘျီန့ၣ် နမ့ၢ်တဲလၢပုၢ်န့ၣ် သုသ့ၣ်န့ၣ် ဟဲက့ၤဟဲက့ၤလၢကျဲခါဒု တၢ်ကီတၢ်ခဲတအိၣ်ဘၣ် ဟဲက့ၤဝဲတနံၤဝံၤတနံၤ တသီဝံၤတသီနၤ ဟဲက့ၤထီၣ်ဘးဖဲန့ၣ် ခံသီသၢသီဘျဲၣ်ဘျဲၣ်န့ၣ် ကဘၣ်လၢမုၢ်ထူၣ်ပှၢ်ယါန့ၣ် ဟဲက့ၤလီၤဝဲတုၤလၢတဝီပူၤနၤ ပှၢ်တုၤလၢဟဲက့ၤဝဲတုၤလၢတဝီပူၤန့ၣ် နပှၤဒူဖိပှၤတဝီဖိလူၤမၤဒီဖှဲန့ၣ်, မိၤဆိဖးဒိၣ်ဟဲက့ၤလံ, ဖိသ့ၣ်လံၤသ့ၣ်ဧၢနၤ, လဲၤကွၢ်ဟဲက့ၤဝံအီၤမလဲၣ်နၤ, ပှၤလဲၤဖှိၣ်ဝဲလၢသုသ့ၣ်အဒၢးန့ၣ်, တဘျီန့ၣ် နပှၢ် ဟ့ၣ်လီၤဝဲတၢ်ဟိညၣ် တၢ်ဟိညၣ်န့ၣ် ဒီးထိၣ်ဂံၢ်ဆီမံၤဂၤဘ့ၣ်ဂၤဘ့ၣ်န့ၣ် တဒၢးန့ၣ်တဘ့ၣ်ယါန့ၣ်မး, ဟ့ၣ်လီၤဝဲဝံၤန့ၣ် တဝီသးပှၢ်န့ၣ် ဟဲက့ၤ, ဒီးဖိဒိၣ် နမၤမတၤဒုနကုခံပှၤန့ၣ်လီၤ, ဘီၣ်သိၣ်ခိၣ်သးဃံယဲနၤ, ဟါ, ဘီၣ်သိၣ်ခိၣ်သးဃံအီၤ, ပှၤဒူဖိတဝီဖိပာ်ဃာ်က့ၤလီၢ်ခံပှၤလဲၤကွၢ်ဒီး ဒီးဘီၣ်သိၣ်ခိၣ်သးဃံဘျီဒိၣ်တၢ်လံ တၢ်တဲအီၤဖိဒိၣ်, နမၤလၢနကုဒုဒိၣ်လံဒီး ဒိၣ်န့ၢ်ဘီၣ်သိၣ်ခိၣ်သးဃံဒီး ဘီၣ်သိၣ်ခိၣ်သးဃံဒီး ကတံာ်ဒုအါ, အမိၢ်ပှၢ်နဲလဲၣ်, မ့ၢ်အမိၢ်ပှၢ်ဒုတၢ်တဲအီၤပှၤဖးဒံးလိာ်တဲလၢၤဘၣ် မ့မ့ၢ်ဒ်သိးလၢနၤပှၤဒုအယူၢ်တကျိပှၤပြဲးလဲၣ်, ဟ့ၣ်တၢ်ဒီဖိဒိၣ် သုလဲၤခးန့ၢ်ယါလီၤ, တၢ်တဲပၠးဝဲဒၣ်တမူတကိးမုၢ်ဂၤဖးဒံးတဂၤန့ၣ် တဆီတဆီတဆီဒီး ပှၤပှၤကနၣ်မုာ်တဲတဲနၤ, ပှၤတဲအီၤဖိဒိၣ်ဧၢ, ဟးဒုပလီၢ်သူၣ်ပလီၢ်သးက့ၤအံၤဒု, သုမၤကဲဒု, ဘၣ်နီတမံၤဘၣ် တဘျီဒ်န့ၣ် တၢ်တဲဝဲသုသ့ၣ်န့ၣ် ဘီၣ်သိၣ်ခိၣ်သးဃံဒိၣ်ဃီဒု ဟ့ၣ်လီၤဝဲလၢတဝီသးပှၢ်စုပူၤန့ၣ် သးလီကီဝဲဘၣ် ဟဲက့ၤကၠီၤန့ၢ်တဝီသးပှၢ်လီၤ တၢ်တဲဝဲ မ့ၢ်လၢတဝီသးပှၢ်ဃီဒု မၤဘၣ်နၤ ပှၤဟ့ၣ်အီၤဒီးဟံးဝဲန့ၣ်, မ့ၢ်က့ၤမၤဝဲကၢ်လီၤ က့ၤမၤဃ့ဝဲ က့ၤမၤဝဲကၢ်လီၤသ့ၣ်ညါဘၣ်နၤ ဟံးန့ၢ်ဝဲအမါန့ၢ်အပှၤတဲဖျါဝဲလၢၤက့ၤဘၣ်. ပှၤတဘျီန့ၣ်သုသ့ၣ်န့ၣ် တၢ်တဲဝဲတဘျီညါန့ၣ် ဟးဃုအီၣ်ဃုအီၣ်တန့ၣ် တၢ်ပှၤအီၣ်ဘၣ်စုဃံၣ်ခီၣ်မူ ပှၤအီၣ်ဘၣ်ဘျုးအဖှိၣ် မ့ၢ်ပှၤဟ့ၣ်သူအီၤဒီးတဲတသ့လၢၤဘၣ်. မ့ၢ်တၢ်ယၣ်လုၢ်ဆ့ဒါရၢန့ၣ်တလိၣ်ဘၣ်မၤလၢၤဘၣ်နၤ တၢ်ပှၤအဲၣ်ဘၣ်ကွံဘၣ်အီၤကိးဂၤန့ၣ် ယံာ်ထီၣ်ယံာ်ထီၣ်န့ၣ် နအိၣ်ဝဲန့ၣ် တၢ်တဲဝဲပှၤထီၣ်ဘၣ်တဘျုးလၢနံၣ်ညါက့ၤ. တဘျီန့ၣ် သုသ့ၣ်ဒုညါဖိအိၣ်ထီၣ်လံ. န 30, 30 ဘျဲၣ်ဘျဲၣ် လၢနတဂၤဒု 20 ဘျဲၣ်လံ. လၢဖးမူဖိန့ၣ် တဘျီန့ၣ် သုသ့ၣ်ကွၢ်လီၤဝဲမဲာ်န့ၣ် အါ တၢ်တဲအီၤပှၤပအိၣ်ဒၣ်ကဲဒုစ့တပံၤဘၣ်. နပုၢ်ဒ့ ပလဲၤတ့န့ၢ်ညီပဒၢးတဖျၢၣ် ပတ့လၢမၤသးတဝီနၢ်ပၤထံးတစဲး မ့မ့ၢ်လၢပဒၢးဒုပဟ့ၣ်အိၣ်က့ၤပှၤဂၤလီၤ တၢ်ဒိၣ်တလၢဒီး ပအိၣ်တမုာ်လၢၤဘၣ်. ပကတ့ဒၢးတဖျၢၣ်ပအိၣ်ဒီပုၢ်ဝဲၢ်ခံဂၤလီၤ. မိၢ်သံလၢပၢ်သံကၠီလၢဖိသၣ်ခါတၢ်ပအိၣ်ဘၣ်တပူၤဃီ ဟဲဒုပတမၤဖိမၤမါဘၣ် ပအိၣ်ခံဂၤလီၤ. ပကမၤယၤလၢကျီဖးလဲၢ်တကျီ ပကသူၣ်အီၣ်ဘီဘၣ် ပထီၣ်လူၤခ့သဲတသ့လၢၤဘၣ် တၢ်ရၢန့ၣ်ဆိကမိၣ်ဆိကမးယၤလီၤ. ကနၣ်လီၤသးဘၣ် တၢ်မ့ၢ်တဲတဂၤဒုးလီၤ မ့ၢ်တဲလၢနဂၤဒုးလီၤန့ၣ် တဲကျၢၤလီၤဝဲသးဒီးတဝီသးပှၢ်န့ၣ် တၢ်တနံၤန့ၣ် တၢ်ပလဲၤဖဲကၠီဝဲဒီးနကွၢ်ဘူးဝဲလီၤ. နကဲထီၣ်ဝဲကျီဖးလဲၢ်ဖဲန့ၣ်တဘ့ၣ်န့ၣ် ကဲထီၣ်ဝဲကျီဖဲန့ၣ်တဘ့ၣ်နၤခိၣ်ထီန့ၣ် ပှၤတ့န့ၢ်အီၤဒၣ်ဒဲဖဲန့ၣ်တဖျၢၣ်နၤ ဒဲဒုတမ့ၢ်လၢဒဲဖိက့ၤဘၣ် တၢ်တဲဝဲကဲလၢဒၢးယါန့ၣ် ပှၤတ့န့ၢ်အီၤဒၢးဖဲန့ၣ်တဖျၢၣ်န့ၣ် နာ်က့ဒု နဒၢးတဖျၢၣ်န့ၣ်ဒုဆံးလီၤ. နာ်က့ဒုပမ့ၢ်တဲလၢဒဲသ့ၣ်တ့လီၤ ပကတဲလၢဒဲလီၤ. ပှၤတ့န့ၢ်အီၤဒဲဖဲန့ၣ်တဖျၢၣ်န့ၣ် နအိၣ်ဝဲဖဲန့ၣ်ခံဂၤဒုကျၢၤကျၢၤလံၤလံၤလီၤလီၤလီၤ တၢ်ပှၤဒူဖိပှၤတဝီဖိဒီးအဖိဒိၣ်ဧၢ တၢ်ဂ့ၢ်ကီတအိၣ်ဘၣ် နသုဒၢးဒုတၢ် နသုမ့ၢ်ဟ့ၣ်လီၤဒုတၢ်အါ တၢ်ပှၤထီၣ်ပှၤသီအိၣ်ပူၤဂီၤဧါ တၢ်ပှၤအိၣ်ပှၤအိၣ်ကးအိၣ်န့ၢ်ဒံးသးလၢပှၤမိၢ်ပှၤပၢ်န့ၣ် တၢ်ဟ့ၣ်လီၤဝဲလၢတဝီသးပှၢ်စုပူၤဒီး ပှၤဟံၣ်ဖျၢၣ်န့ၣ်အီၤဒုတၢ် ဂ့ၤဒုဂ့ၤဒုက့ၤလီၤ တၢ်တဲဝဲ သုသ့ၣ်န့ၣ်ခုက့ၤဒံးဧါ. အဃိန့ၣ်ဒီး တၢ်အဒၢးန့ၣ်တၢ်ပှၤလဲၤဝဲန့ၣ် ပှၤတဃိလီၤပှီၢ်ဝဲဘၣ်. မ့မ့ၢ်လၢအသုသ့ၣ်ကစၢ်ခီဒုန့ၣ် လဲၤအိၣ်ဝဲလၢတဝီနၢ်ပၤထံးလၢဘၣ်ခီပၤတစဲး ပှၤမ့ၢ်ဘၣ်လဲၤလၢအအိၣ်ဒု ပှၤဘၣ်လဲၤယဲၢ်မနံၤဃုမနံၤညါက့ၤ နာ်က့ဒီးအကပိာ်အကပၤဒုပှၤဒၢးအိၣ်လီၤ တၢ်တဲဝဲ. ပှၤတဘျီန့ၣ်တၢ်သုသ့ၣ်ခံန့ၣ်ခံဂၤန့ၣ် ပာ်လီၤဝဲသးဒု တကတီၢ်ဒု တဟးအီၣ်ပှၤလၢၤဘၣ်နီၤ တတီၢ် တဟးအီၣ်ပှၤလၢၤဘၣ်နီၤ စှၤလၢအဲၣ်တၢ်ဒီးအပုၢ်ဒ့ ဒုပကအိၣ်ပတုာ်တစဲးဖိ ပကပာ်အါထီၣ်နီၤ ဆၣ်ဖိကီၢ်ဖိအချံအသၣ်က့ၤ ပဟးအီၣ်မၤမၤဒုစ့တပ့ၤက့ၤဘၣ်. အဃိန့ၣ်ဒီး ကဲ နပကသူၣ်အီၣ်ဖျးလၢတၢ်မံၤတၢ်ဘိဃီ အနသုသ့ၣ်ခံဂၤန့ၣ် တဘျီန့ၣ် တၢ်တဲဝဲတၢ်ပာ်ဒိၣ်ဝဲတၢ်ဃူတၢ်တကးတၢ်န့ၣ် အလီၢ်ဝံၤန့ၣ် တၢ်သူၣ်လီၤဝဲလူၢ်ခ့ပဒီး ပထီဘီဘၣ်မ့ၢ်တဘၣ်သ့ၣ်ညါဘၣ်တၢ်တကီၢ်ဆံးမုၢ်ဂ့ၤသးမုာ် တဲတသ့လၢၤဘၣ် မ့ၢ်ဘဲမုၢ်ဘဲဆံးဒ်ဒ်မုၢ်ဒ်ကီၢ်လၢတၢ် နီၣ်ဝီတပိာ်မ့ၢ်တၢ်တရၢန့ၣ် သူၣ်လီၤဝဲပယၣ်ပသၢမုၢ်ပသၢသး တၢ်တနၢမူနၢဆှီ တၢ်ဟးဝီမုၢ်ဟးဝီဖိဟးဝီတရံးဟးဝီတပိာ်န့ၣ် သူၣ်လီၤဝဲပယၣ် တၢ်မဲထီၣ်တထံၣ်န့ၣ်ဂ့ၤမး လူနံၤဝဲဒီးအထံအနိ တၢ်သုသ့ၣ်ခံဂၤန့ၣ် ကဲဝဲတၢ်သူတၢ်သးက့ၤနၤဧၢ, တၢ်ဖဲးဝဲတၢ်လီၢ်တတီၤန့ၣ်န့ၣ် ကျီတတီၤန့ၣ် အကပိာ်ကပၤန့ၣ်အိၣ်က့ၤ ထီထူၣ်ဃီထူၣ် တခီထူၣ်မၤလၤကါထူၣ် တၢ်တဲဝဲပှၤတၢ်အိၣ်ဆိးက့ၤလီၤ. တၢ်သူၣ်ပၠးတနဲၣ်ဖဲန့ၣ် တဘျုးလၢအခိၣ်နၤ, မ့မ့ၢ်လၢဘုဒုလိၣ်မၤအီၤလၢၤဘၣ်, ဘုဒုတၢ်အိၣ်ဂီၤတၢ်တဲဝဲ, တၢ်အိၣ်ခံဂၤလဲၣ် တမံၤလၢပှၤအီၣ်တၢ်ဆူၣ်ထဲန့ၣ်ညါဒီး, တဘျီန့ၣ်တၢ်တဲဝဲသုသ့ၣ်န့ၣ် အိၣ်ဝဲတၢ်အိၣ်ဝဲတနံၤဝံၤတနံၤ, တသီဝံၤတသီန့ၣ် ပှၤအိၣ်ဝဲဖဲန့ၣ်န့ၣ် ပှၤဒူဖိပှၤသဝီဖိန့ၣ် ပှၤမ့ၢ်လိၣ်ဘၣ်တၢ်မၤစၢၤလၢပှၤဆိးက့ဆါဘီန့ၣ် ပှၤဟဲဝဲလၢသုသ့ၣ်ခံန့ၣ်ခံဂၤန့ၣ်အိၣ်န့ၣ် မ့ၢ်တချုးတဂၤဒုးချုးတဂၤလီၤ. ကူဆါယါဘျါပှၤညါဒုးအါလၢဘျါက့ၤလီၤ. အဝဲသုသ့ၣ်န့ၣ် လုၢ်လီၤဝဲသးသမူကန့ၣ် ပှၤဟဲဒီးပှၤဟဲကၠီၣ်ဒီးဘုဘ့ၣ်ခးသး ပှၤကျိၣ်ဖိစ့ဖိတအိၣ်ဘၣ်ဒီး ပှၤဟဲဟ့ၣ်အီၤလၢတၢ်အီၣ်တၢ်အီအံသးမိၢ်ဂ့ၤတရၢန့ၣ် ပှၤတၢ်အီၣ်ဘၣ်ဂ့ၤအီၣ်ဘၣ်ဝါက့ၤလီၤ. ဒီးတၢ်တဲဝဲလၢ အသဝီနၢ်ပၢ်ထံ နမ့ၢ်ဘၣ်လဲၤကဒီးဖဲန့ၣ် ပှၤခံသီသၢသီကျဲန့ၣ် အိၣ်ကဒီးဒီးပှၤသဝီဖဲန့ၣ်တဖျၢၣ်နၤ, ပှၤသဝီဖဲန့ၣ်တဖျၢၣ်ဒုးမၤသးသဝီဒိၣ်ထီၣ်တကဲး, သဝီဒုးဟံၣ်ခိၣ်ကဘၣ်လၢ 20 ဘျဲၣ်ညါ, အဃိန့ၣ်ဒုးတမ့ၢ်လၢသဝီဖးဒိၣ်က့ၤဘၣ်ဘၣ်ဆၣ်သနာ်က့ဒုးသဝီန့ၣ်ဒိၣ်ထီၣ်တကဲးဖိ, အသဝီတဖျၢၣ်န့ၣ်ခီဒုး အိၣ်ဝဲလၢမှံခိၣ်ပှၢ်လၢ်ကျါက့ၤလီၤ. ဒီးသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲပှၤအိၣ်တၢ်တကတီၢ်ညါမ့ၢ်ကၠါကဒီးလဲၣ်နၤ, ပှၤဆၣ်ဖိကီၢ်ဖိန့ၣ်သံနၤဧၢ, အထိၣ်ဖိဆီဖိန့ၣ်သံ ထံၣ်က့ၤလီၤဝဲလၢအဆူၣ်အဒံအသွံၣ်အမီန့ၣ်, အထိၣ်ဖိဆီဖိသံယံာ်ဒီးလီၤဒုးသံလၢထီၣ်လၢတရၢန့ၣ်နၤ, ပှၤဒူဖိသဝီဖိကတၢၢ်နၤဧၢနၤ, ဝဲတၢ်တဲအီၤဒီးသဝီသးပှၢ်ဒုးဧၢ, နထိၣ်သံဆီသံတကးဘၣ် သံလၢပှၤထိၣ်ဖိထီၣ်ဖိအါ, မၤယံာ်လၢကသံပှၤကူပှၤကညီဒီးမတၤဒုးလဲၣ်နၤ ဃုဃုတဘၣ်ဘၣ်နၤအါ နမတၤဒုးလဲၣ်နၤ, ခီလီၤတထံၣ်ဘၣ်နၤ, တဘျီန့ၣ် သဝီသးပှၢ်န့ၣ် ပှၤကနၣ်ဝဲတၢ်လီၤညါလၢၤဘၣ်, ဘၣ်မၢဝဲဒၣ်ယဒံၣ်ယဖိယဖိယလံၤဃုမိၤဆိလၢ်သု, နဒုးမ့ၢ်တဃုမိၤဆိဘၣ်ဒုးစ့ပ့ၤဘၣ်နၤ, တၢ်မၤဝဲဒုးယံာ်လၢ ကသံလၢပှၤကူပှၤကညီ, မုၢ်ဘၣ်လီၤန့ၣ် သဝီသးပှၢ်န့ၣ် ဒိးထီၣ်ဝဲနီၢ်တကျိၤန့ၣ် ကျိ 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 ပှၤသဝီဖိဟဲဟံၣ်တဖျၢၣ်တဂၤတဖျၢၣ်တဂၤတဖျၢၣ်တဂၤန့ၣ် ပှၤဟဲဝဲန့ၣ် အိၣ်မးအဂၤ 20 20 ဘျဲၣ်န့ၣ်, တဘျီန့ၣ် သဝီသးပှၢ်န့ၣ် တဲလီၤဝဲကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အအံၤန့ၣ် နပထိၣ်သံဆီသံ တကးဒံးဘၣ်တကတီၢ်အံၤန့ၣ် သံလၢပထိၣ်ပထီၣ်, အဒုးကနၣ်တလိၣ်ညါလၢၤဘၣ် ပဒူပသဝီပူၤဒ်န့ၣ် တၢ်ကီတၢ်ခဲတၢ်အၢတၢ်သီဒိၣ်ဒိၣ်မုၢ်မုၢ်ဒုးကဲထီၣ်သးဒုးကအိၣ် ပတထံၣ်ခီၣ်လူခီၣ်လီၤဒုးပတယၤတဘၣ်ဘၣ်, မ့ၢ်မတၤဒုးအီၣ်မတၤဒုးအီၣ်တယၤတဘၣ်ဘၣ်. အဃိန့ၣ် ယလိၣ်ဘၣ်နီၢ်ပှၤပိာ်တ့ၢ်ပိာ်ခွါလၢသူၣ်ဒူသးဒူလၢကဟးဃုနီၢ်မိၤဆိနၤ, မိၤဆိအသရၣ်တၢ်အူတၢ်ပီအသ့ၣ်ညါဘၣ်. မ့ၢ်ဟဲကွၢ်တထံၣ် လၢပှၤလၢကမၤစၢၤပှၤန့ၣ် မ့မ့ၢ်လၢစုဘူၣ်ခီၣ်လဲခီဒုး မ့ၢ်ဃ့ကျီၢ်ပကဟ့ၣ်ကျီၢ် မ့ၢ်ဃ့ပနၢ်ပကဟ့ၣ်ပနၢ်လီၤ. တၢ်တဲဝဲသဝီတဖျၢၣ်န့ၣ် ပှၤဒၢးန့ၣ် သဝီသးပှၢ်န့ၣ် အကျီၢ်ပနၢ်အိၣ်က့ၤနၤဧၢ. ဘၣ်မနုၤဃိလဲၣ်လၢတၢ်ခိၣ်တၢ်ဃၢၤမ့ၢ်ဟးထီၣ်ဟးလီၤန့ၣ် သူဝဲလံလီၤ. သဝီတဖျၢၣ်န့ၣ် တၢ်လဲၤထီၣ်လဲၤထီဒုးမၤသးအိၣ်တၢ်တစဲးဖိ, တဒ်သိးလၢအဝဲဖးကဆီထံဒီး ဖးမုၢ်ဖိအသဝီဘၣ်. တဘျီန့ၣ်ဒီး တဲတသ့လၢၤဘၣ်. ပှၤ ကးလီၤဝဲဝံၤန့ၣ် ပှၤကနၣ် ကနၣ်ကနၣ် ပှၤလဲၤပှၤတချုးတဒါနီတဂၤဘၣ်ဒီး လၢအကျါန့ၣ် တၢ်တဲဝဲအိၣ်ဒၣ်ဒီးပှၤဒီသကိးကဒီးဖဲန့ၣ် တၢ်တဲဝဲသၢဂၤက့ၤ ပှၤဒီသကိးသၢဂၤဒုးမၤသးညါဘီၣ်လီၤ. အဝဲတဂၤဒုးကဘၣ်ဖဲန့ၣ် 22 နံၣ်, အဝဲတဂၤဒီး 21 နံၣ်, အဝဲတဂၤ 19 နံၣ်, ဖဲန့ၣ်သုသ့ၣ်လိၣ်ဘီဘိဒိၣ်တုာ်ခိၣ်ပှဲၤယါန့ၣ် တၢ်တဲအီၤ လ့လ့လ့တံလ့တံ လၢပှၤဒီသကိးသၢဂၤ ပကလဲၤဃုဟးဃုမိၤဆိလီၤယၤ. ဟးဃုမိၤဆိန့ၣ် အဖိဒိၣ်ဒီးနသုသၢဂၤန့ၣ် ညါဘီၣ်က့ၤဧါသုနၤ. တၢ်တဲအီၤဖါတံၢ်, ညါဘီၣ်ညါပှၢ်တၢ်ပှၤသးပှၢ်တလဲၤနီတဂၤဒီးမၤဘၣ်နၤ, ဘၣ်လီၤ, လဲၤနတအဲၣ်အီၤ နမ့ၢ်တအဲၣ်ဘၣ်ဒ်ပသးခုဒီး တၢ်တဲအီၤဖိဒိၣ်ဖိဒိၣ်, နမ့ၢ်ဘၣ်သးလဲၤဒုး နသုမိၢ်သုပၢ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်ယၤ, ဒီးသ့ၣ်ညါဖါတံၢ် လၢထံကီၢ်ဒီးပှၤကလုာ်ဂီၤဒုး အါအါ ဟ့ၣ်ဝဲလၢအသုနၤ. ပှၤလဲၤကးလၢအမိၢ်အပၢ်လီၤ, မိၢ်ပၢ်တဲသ့ၣ်ညါနၤ ကွၢ်လၢကစၢ်သုတၢ်, ပှၤသၢဂၤနာ်က့ တမ့ၢ်ပှၤကလီကလီယဲ ဟးလၢခူပူၤပှၢ်ပူၤတၢ်မိၤဆိက့ၤဒီး ဝံၤတဘျီန့ၣ် နသုသ့ၣ်ဒီသကိးသၢဂၤန့ၣ် တၢ်တဲဝဲပှၤ ကွၢ်လီၤမဲာ်ဘၣ်နးဘၣ်နး ကၠီထီၣ်ဝဲကျိဖိဝၣ်ဖိထၢၣ်ဖိမိၢ်ဖိန့ၣ်နီၤ, လၢဂီၤခီတဂီၤန့ၣ်ဒီး အသုသ့ၣ်န့ၣ်လဲၤဝဲနၤ ပှၤထွဲဒီးခီၣ်လၢဝီဃီဒီးလဲၤ လဲၤမုၢ်နုာ်မုၢ်ထီၣ်ပလဲၤကျၢၤဘၣ် တိဖျၢၣ်ကၠါဖျၢၣ်နၤ ပှၤလဲၤ လဲၤလဲၤဖဲန့ၣ်တသီကျဲနၤ လဲၤတသီကျဲန့ၣ် တိဝဲပှၤသဝီဖဲန့ၣ်တဖျၢၣ်နၤ သဝီတဖျၢၣ်ဒုးပှၤဟံၣ်ခိၣ်ဒုး အဖျၢၣ် 10 ဘျဲၣ်ညါက့ၤ လဲၤလီၤတုၤလၢသဝီဒုး ကၠါဝဲမုၢ်ဂၤဖါတံၢ်, လၢတဝီသးပှၢ်အိၣ်သုတဝီန့ၣ်, ပှၤထံၣ်လၢပှၤမဲာ်သီနါသီသၢဂၤန့ၣ် ပှၤတဲအီၤဒၢးဖိဒိၣ်, သုကဲမတၤလီၤ, ပကဲပှၤကညီမ့ၢ်သု အယဲၢ်, အီ နသုသဝီသးပှၢ်မ့ၢ်ဒ်ဘၣ်သးတဲသကိးဒီး နသုသဝီသးပှၢ်ကဲမုၢ်ဂၤဖါတံၢ်, တဝီသးပှၢ်အိၣ်ဝဲသုလၢန့ၣ်လၢန့ၣ်, ပှၤတဲန့ၢ်အီၤဒၢးလီၤဒ်သုသ့ၣ်သၢဂၤန့ၣ်လဲၣ်ဝဲတဝီသးပှၢ်ဒၢးန့ၣ်, တုၤလၢလဲၤတုၤလီၤဒ်ကိး, ဝဲဖါတံၢ်, ဝဲဖါတံၢ်တဝီသးပှၢ်အီၤ, အိ မတၤတဂၤဟးကိး တဟးဖျိးဂၤလီၤ, အိၣ်မတၤတဂၤလီၤ, ဟ့ ပှၤတမှံၤ ပှၤတမှံၤဖါတံၢ် လဲၤထီၣ်အိၣ်ကိးနၤသ့ဧါ, ပှၤတမှံၤအီၤ သ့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  ဟဲထီၣ်ဟဲထီၣ်ဖိဒိၣ်, လဲၤ, အဒုးတဲသကိးတဂၤတဲ, တဲတဲလၢ် ဖိဒိၣ် နမ့ၢ်မးနသုအိၣ်တဝီဖဲလဲၣ်နၤ, အီ ပအိၣ်တဝီန့ၣ်လၢ တဝီဖးဒိၣ်တဖျၢၣ်န့ၣ်မး ဘၣ်ဟဲကျဲဒ်ဒီသီကျဲညါဒီး, အဃိန့ၣ်ဒီး တမံၤဂ့ၤတမံၤဂ့ၤ ပှၤဖါတံၢ်လိၣ်ဘၣ်တၢ်မၤစၢၤတမံၤနၤ, လၢပဒူပတဝီန့ၣ်နီၤ ပှၤဝဲတဲပၠးဝဲတၢ်ဂ့ၢ်တၢ်ကျိၤတဆီ တဆီတဆီနၤ, တၢ်တဲအီၤပှၢ်ဖိဒိၣ် မ့ၢ်နတဝီဒ်ဖါတံၢ်ဒ်သ့ၣ်ညါဒ်သ့ၣ်ညါနၤ, နတဲနတၢ်န့ၣ်တဘၢပၢၢ်လၢညါလီၤ, တဘၢန့ၣ်ဝဲသ့ၣ်ဖါတံၢ် ယမိၢ်ထီၣ်သံဘျုးဒုလံဒီး ခံဒုသၢဒုလံဒီး, တၢ်တဲအီၤဖိဒိၣ်, နတၢ်န့ၣ်ဒုး ဖါတံၢ်ဒုး ပှၤမၤစၢၤနၤသ့ဘၣ်နၤ လၢဖါတံၢ်ဒူဖိတဝီပဒုး ကတဲလိာ်တဲဃီၤနၤလီၤ, မ့ၢ်ဘၣ်ဃးလၢမိၤဆိအသရၣ်တၢ်အူတၢ်ပီဒုးအိၣ်ဘၣ်နၤ, ဘၣ်ဆၣ်သနာ်က့ဒုး ပှၤဖါတံၢ်ဒုးသ့ၣ်ညါနၤ ပှၤပှၤညီအိၣ်ခံဂၤနၤ ပှၤမိၤဆိခံန့ၣ်ခံဂၤန့ၣ် အအိၣ်ဝဲလၢတဝီလၢန့ၣ်မး လၢကစၢၢ်ဖျၢၣ်နၤချၢနၤ နကဘၣ်လဲၤဒုးတၢ် ထီၣ်ဘးတသီဘျဲၣ်ခံသီကျဲညါ, တဲအီၤဖါတံၢ်, အဝဲဖိဒိၣ်, အီ နာ်က့ဒုးဖါတံၢ်နၢ်ဟူလၢဖါတံၢ်ဒူဖိတဝီဖိတဲဒုး ဖးန့ၣ်လီၤ ပှၤခံဂၤန့ၣ်ဒုး နတလိၣ်နဘၣ်ဆိကမိၣ်ဆံးဘၣ်, ကသ့ၣ်ဒီဒုဝံဒီဒု ကဆီဒီဒုဝံဒီဒုလီၤ, ဖါတံၢ် ဖးအူပြိမ့ၢ်ဘၣ်လဲၣ် တၢ်တဲဖါတံၢ် ပှၤတုၤလၢပှၤဝံသ့ၣ်ကဆီညါဘျီဒုး, ဖိဒိၣ်, နကၢ်လီၤတလိၣ်ဆိကမိၣ်ဆံးဘၣ်, ဖါတံၢ်နၢ်ဟူလၢအဂ့ၢ်အကျိၤဒုး ပှၤဃးဃ့လီၤပှၤခံဂၤန့ၣ်, ဒီးဖါတံၢ်ပှၤကိးမံကိးသးယါလီၤ, ပှၤကိးမံကိးသးဒုးဖါတံၢ်သ့ၣ်ညါဘၣ် ဘၣ်ဆၣ်သနာ်က့ဒုး ဖါတံၢ်ဒုးသ့ၣ်ညါတၢ်လၢပှၤခံဂၤန့ၣ် ညါဘီန့ၣ် ဖါတံၢ်ကဲမး အဃိန့ၣ် ဖါတံၢ်ဘၣ်ကိးလၢဖိဒိၣ်လီၤ ဖိဒိၣ်ခံန့ၣ်ခံဂၤန့ၣ် ပှၤဃးဃ့လီၤ, အဃိန့ၣ် နမ့ၢ်လဲၤကျဲလၢတဝီဒုး ဘၣ်သ့ၣ်ဒီးမၤစၢၤနၤကသ့ဧါနၤ တၢ်တဲဖိဒိၣ် ပှၤတၢ်ပှၤမိၤဆိမံကိးသးဂီၤန့ၣ် ဖါတံၢ်ဒုး အတဝီဒုးတၢ်ကီတၢ်ခဲမ့ၢ်ကဲဒီးဒုး ဘၣ်လဲၤလၢတဝီတၢ်န့ၣ်ယံာ်လီၤ နဘၣ်လဲၤတသီခံသီကျဲညါ လၢကစၢၢ်လူၤဖးဒိၣ်ဖျၢၣ်နၤချၢမး, အီ ကန့ၣ်ယါနၤ, တၢ်တဲဖါတံၢ်, မ့ၢ်ကဒုးမံတ့ၢ်တသီနီၤ, မၤနီတမံၤဘၣ် တၢ်တဲအီၤဖိဒိၣ် နသုသၢဂၤလီၤဒီး ဘၣ်နီတမံၤလၢအီၣ်ဟုသးကလၢာ်ပှဲၤနၤလဲၣ် ပှၤတဘျီန့ၣ် သုသ့ၣ်ခံန့ၣ် ခံဂၤသၢဂၤန့ၣ် မံတ့ၢ်ဝဲလၢတဝီပူၤဖဲန့ၣ်တနၤန့ၣ်, တုၤလၢမုၢ်ဆ့ၣ်ထီၣ်ဒီး သုသ့ၣ်သၢဂၤန့ၣ် စံးဘျုးစံးဖှိၣ်ဝဲတဝီသးပှၢ်ဝံၤန့ၣ် ကၠီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိဒီး ဘံဘ့ၣ်ခးသးတစဲးဖိတမှဲးဖိလၢတဝီသးပှၢ်ဟ့ၣ်လီၤလၢကဘၣ်လဲၤဝဲတသီခံသီဂီၢ်န့ၣ်, အဝဲန့ၣ်သုသ့ၣ်န့ၣ်လဲၤဒီးနၤလဲၤ လဲၤလဲၤထီၣ်ဘးဖဲန့ၣ် တနံၤတသီ တသီဘျဲၣ်ဘျဲၣ်နၤ ပှၤတၢ်တဲဝဲဘူးကတုၤခံသီခီ, ဘူးကတုၤခံသီန့ၣ်နၤ ပှၤခီဝဲဒ်ပာ်လၢကစၢၢ်ဖးဒိၣ်ဖျၢၣ်န့ၣ်နၤ, ခီဝဲပာ်လၢကစၢၢ်ဖးဒိၣ်ဒီး ပှၤတၢ်တဲဝဲတၢ်သ့ၣ်တီၣ်ဝၣ်တီၣ်လီၤဒုး, နသုသ့ၣ်သၢဂၤန့ၣ် ပှၤတၢ်ကွၢ်ဝဲတၢ်တဖျါက့ဘၣ် တၢ်တဲခွါ, ဖါတံၢ်အတဲဝဲတသီခံသီကျဲ မ့ၢ်ဖဲတၢ်ဒုး ကတ့ၢ်တၢ်ပှဲၤသီကျဲလဲၣ်, တၢ်တဲဝဲသုသ့ၣ်န့ၣ် ပှၤလဲၤတၢ်န့ၣ် ဘူးကတုၤညီလၢ နဝဲဒၣ် ဖးကဆီထံဒီးဖးမုၢ်ဖိတဝီခီ, မ့ၢ်လဲၤကဒီးဝဲဒၣ် အပနံၣ် 30 ဧါ 30 ဘျဲၣ်ဘျဲၣ်ဖဲန့ၣ်တုၤလီၤ, အပနံၣ် 20 ဘျဲၣ်ဖဲန့ၣ်တုၤလီၤ, အလဲၤဝဲတုၤလၢအတဝီဃၢၤလံ ဘၣ်ဆၣ်သနာ်က့န့ၣ် အသုသ့ၣ်ခံဂၤန့ၣ် ပှၤအသုသ့ၣ်သၢဂၤန့ၣ် ခီဖျိလၢဟးချ့, ဟးချ့ဒုးမ့ၢ်လဲၤကဒီးဝဲတကဲးဒုးတၢ်မုၢ်ဘူးကဟါညါက့ၤ, တၢ်ဖဲန့ၣ်ကဘၣ် 4 နၣ်ရံၣ်ဘျဲၣ်န့ၣ်, ဘၣ်ဆၣ်န့ၣ်က့လဲၤဝဲတကဲလၢၤဒီး တၢ်တဲအီၤပှၤ တၢ်တဲအီၤခွါ ပထီၣ်မံညီလၢသ့ၣ်ခံဖဲဝံၤလီၤ, တိဝဲသ့ၣ်ဖးဒိၣ်ဖဲန့ၣ်တခိၣ်နၤ, လဲၤတိဝဲသ့ၣ်ဖဲန့ၣ်တခိၣ်န့ၣ်လၢအမဲာ်ညါကဒီးဖဲန့ၣ် နမ့ၢ်ဘၣ်လဲၤယဲၢ်ဖဲန့ၣ် 6 ဘုနံၣ်ခီဒုးအိၣ်ဒီးပှၤသံအသွၣ်ခိၣ်ဖဲန့ၣ်တတီၤနၤဧၢ, ပှၤသံသွၣ်ခိၣ်ဖဲန့ၣ်တတီၤန့ၣ် အကဲဝဲဒၣ် ဖဲန့ၣ် ဖးမုၢ်ဖိဒီးဖးကဆီထံအတဝီပှၤ တဝီဖိမ့ၢ်သံန့ၣ်လဲၤခူၣ်လီၤဝဲဖဲန့ၣ်မး, အသုသ့ၣ်ဂၤတသ့ၣ်ညါဝဲ တၢ်တဟဲဘၣ်ဝဲနီတဘျီဒီး ထီၣ်မံဝဲလၢသ့ၣ်ဃီနၤခံန့ၣ်, ထီၣ်မံဝဲလၢသ့ၣ်ဖးဒိၣ်ဃီနၤခံန့ၣ် ပှၤတဲတသ့လၢၤဘၣ်, နပှၤတၢ်အီၣ်တၢ်အီတၢ်ဝံၤဒီးမုၢ်ဘၣ်မံဘၣ်ဂဲၤဒီးထီၣ်ဝဲလၢသ့ၣ်ဃီနၤခံန့ၣ် တဲသကိးတၢ်သၢဂၤနၤ, တဲသကိးတၢ်သၢဂၤန့ၣ် ပှၤသုသ့ၣ်န့ၣ် ကွၢ်ကၠိတၢ်ယၤခီယၤခီ ပှၤကွၢ်ဝဲတဖျါက့ၤဘၣ်နၤဧၢ, ဖးမုၢ်ဖိတဝီန့ၣ် တၢ်ဟံၣ်ခိၣ်စှၤလီၤဒုးသ့ၣ်ထီယံၤနထံၣ်ဧါ, ဒီး ပှၤတဝီဃီဒီးအခီၣ်ဖုၣ်ယၤန့ၣ် ဝဲကွၢ်ဝဲတဖျါက့ၤဘၣ်, တၢ်တဲဖျဲၣ်ခွါ ဝဲဖါတံၢ်ယၤန့ၣ် တံၢ်သဝီသးပှၢ်န့ၣ် တဲပှၤနီၢ် တဲပဝဲသၢဂၤဒ်ပမ့ၢ်လဲၤဆူမဲာ်ညါခံသီတိတၢ်အံၤ ပဟဲတသီဘျဲၣ်, တၢ်တဲ အတဲဝဲခံသီန့ၣ် ခဲမုၢ်ဆ့ၣ်န့ၣ်တုၤလီၤ တၢ်တဲအီၤလိၣ်ဘၣ်ကိၢ်ဘၣ်, တဲဝဲကစၢၢ်လူၤပျၢၤချၢဃံလီၤဒီး ပဟဲတၢ်န့ၢ်ဖးယံာ်လံဒီး တဘျီန့ၣ် သုသ့ၣ်သၢဂၤန့ၣ် ပှၤတၢ်တီၢ်ဒီးမံ နဖဲန့ၣ် 5 နၣ်ရံၣ်ဘျဲၣ် 6 နၣ်ရံၣ်န့ၣ်, မ့မ့ၢ်လၢအသကိးအဂၤတကျါန့ၣ် မံတန့ၢ်ဒံးဘၣ်. ဖဲန့ၣ်တဂၤန့ၣ် အဝဲခံဂၤဒီးတီၢ်လီၤကဒၢလံ တၢ်ဟဲတၢ်တဒီနံၤဒီးတၢ်ခဲမုၢ်ချ့ကျါ တၢ်ခိၣ်ဖုရူနၢ်ဖုရူကၢ်လိာ်သးယီၢ်သးယါန့ၣ် တၢ်မံဝဲန့ၢ်ဆိက့ၤလီၤ. တၢ်ကိၢ်တၢ်ကဲပၠးယါန့ၣ်, ဘျီန့ၣ်တဘံယၤဖိနၤ လၢသ့ၣ်ခီၣ်ထံးန့ၣ် တၢ်ကလုၢ်ဟဲကအုသီၣ်တခါနၤဧၢနၤ, နသုသ့ၣ်သၢကန့ၣ် မံဝဲန့ၣ်ဒၣ် ကၠီကၠီထီၣ်မဲာ်ကွၢ်လီၤဟု, အဝဲထံၣ်လၢသ့ၣ်ခီၣ်ထံးနၤ အဝဲထံၣ်လၢပှၤကညီတဂၤနၤဧၢ အပိာ်မုၣ်နၤ, ပှၤပိာ်မုၣ်ဂၤန့ၣ် တၢ်တဲဝဲတထံၣ်ဝဲမဲာ်သူမဲာ်သးဘၣ်ဧၢ, အတၢ်သီၣ်ဒီးဆ့မိၢ်ဝါဖဲန့ၣ်တဘ့ၣ်နၤ ဝါဆှဲကျါ, လဲၤဝဲကပီၤဝါဝါဝါန့ၣ်, တၢ်တဲအီၤဟ့ၣ်ခွါ, တၢ်မနုၤကိးလၢသ့ၣ်ခီၣ်ထံးန့ၣ်လီၤ, ဟံၣ်ဒီးပှၤပိာ်မုၣ်ဧၢ, ပှၤပိာ်မုၣ်န့ၣ်, ပှၤပိာ်မုၣ်အီၤ, အတၢ်တဲအီၤ မ့ၢ်ပိာ်မုၣ်ဒိၣ်တၢ်ဂ့ၤယၤနၤ ဘၣ်သးထံၣ်လၢမဲာ်သးနၤ ဘၣ်သးထံၣ်သ့ၣ်ညါနၤ, တဲတဲဒီးတဘ့ၣ်အဖိဒီး တၢ်ပိာ်မုၣ်ဂၤန့ၣ် လၢသ့ၣ်ခီၣ်ထံးအတၢ်ကွၢ်ဒီးမ့ၢ်မဲာ်န့ၣ် ဟု သုသ့ၣ်သၢဂၤန့ၣ် ဝ့ၢ်ဘူးလီၤတဲာ်လၢသ့ၣ်ခီၣ်ထံးနၤဧၢ သံသူၣ်က့ၤ, တၢ်ပိာ်မုၣ်ဂၤဒၣ်မဲာ်သးချံအိၣ်ဘှဲၣ်ကတဲာ်မဲာ်သးဘ့ၣ်ဒီးဝါပဲာ်လဲၣ်ဝဲန့ၣ် ဟု တၢ်တဲအီၤခွါဧၢ, တဲကျဲ တဲကျဲ ခးတဲကျဲဟီနၤ ဝါသုသ့ၣ်ဒီးကျိဒီးဝၤန့ၣ်, ပညိၣ်လီၤဝဲလၢတၢ်ပိာ်မုၣ်တဂၤန့ၣ်အိၣ်န့ၣ် တဘျီန့ၣ်သုသ့ၣ်သၢဂၤန့ၣ် ပှၤခွဲးလီၤဝဲကျိဖဲန့ၣ် ပအိၣ်ဒီးဖဲန့ၣ်သၢထံၣ်လံနၤဧၢနၤ တၢ်တုၤလၢကျိန့ၣ် ပအိၣ်ထီၣ်ဝဲဖဲန့ၣ်သၢထံၣ်န့ၣ်, ဘျါအံၤန့ၣ် ခုၣ်လံလိဝဲဖဲန့ၣ်နၤ, သုသ့ၣ်သၢဂၤန့ၣ် ပာ်တၢ်အံၤလီၤဒီးကျိချံပာ်သးလၢသီန့ၣ် ဃီဃာ်ဃီဃာ်ဝံၤန့ၣ်, ကွၢ်လီၤဝဲအတၢ်လီၤမၢ်နၤ, ပှၤကွၢ်လီၤဝဲအတၢ်လီၤမၢ်ဒီး ပှၤကသးခုၣ်လီၤတက့ၢ်နၤ, ခးဝဲကျိန့ၣ် တၢ်တဲဝဲဟူဝဲတုၤလီၤလၢ နဖးကဆီထံဒီးဖးမူဖိအအိၣ်န့ၣ်, နခွါ, ဂၢၢ်ဒီးမၤရီနၤ မ့ၢ်တၢ်ခးကျိလၢတဝီဃၢၤလဲၣ်နၤ, မ့ၢ်တၢ်ခးကျိလီၤ, သ့ၣ်ညါခွါ မ့ၢ်တၢ်ခးကျိလဲၣ် တၢ်တဲအီၤဖုၣ်ဒ့ကျၢၤဝဲလဲၣ်နၤ, ကဘၣ်ကဒီးပှၤဟးဃုအီၣ်ဃာ်အီၣ်ပှၤခးအီၣ်တၢ်လၢသု, ကန့ၣ်သ့ တဘျီန့ၣ်သုသ့ၣ်တီၢ်လီၤဒီးမံကဒီးနၤ ဖဲန့ၣ်ခံဂၤန့ၣ် မံဆိလီၤ ပှၤတဲဝဲပှၤလၢညါယါမံဆိပၢၢ်ဒီးဂီၤဧဲနီၤ ပှၤလၢတၢ်ဂီၤဟဲက့ၤတၢ်ဆိဒီး မ့မ့ၢ်လၢအသုသ့ၣ်သၢဂၤန့ၣ် ပှၤခိးကဒီးနၤ မံဝဲတဘူၣ်လၢၤဒီး သ့ၣ်ညါဝဲလၢတဲကြဲး တဲကြဲးတၢ်သ့ၣ်ညါဝဲယဲ ခီခီတဘံၣ်အဃိလီၤဒီး ပှၤကတ့တၢ်တနၣ်ရံၣ်ညါယဲ အတၢ်ပၢၢ်ထီၣ်လၢ တၢ်ကပၤထံးန့ၣ် ပှၤဟဲသီၣ်တဂၤဒီး နပလံၤတၢ်န့ၣ် တၢ်တဲဝဲခးကဒီးကျိဖဲန့ၣ်သၢထံၣ်နၤ, ဝဲခးကျိဖဲန့ၣ်သၢထံၣ်န့ၣ်အီၤ, ဖးမူဖိဒီး နဖးကဆီထံဂၢၢ်ဒီး အ့ဟ့ မ့ၢ်ပှၤတရၢတၢ်တဲအီၤမ့ၢ်ဖျဲး မ့ၢ်တတီၢ်ဖုဒ့ အမူဖိ, မ့ၢ်ပှၤဒူဖိတဝီဖိရၢမ့ၢ်အလဲၤခးတၢ်ဟိတၢ်ဃီထီၣ်ထံၣ်ထီၣ်မံၤဒ်မ့ၢ်ဘၣ်လဲၣ်နၤ, သ့ၣ်ညါဘၣ်နၤ, ဒီးခးဝဲတၢ်သီၣ်မၤခံထံၣ်သၢထံၣ်ညါနၤဧၢ, လၢမုၢ်ကဝီၤဒံး, ကနၣ်ဒီးကွၢ်ထံၣ်, အသုသ့ၣ်ဖဲန့ၣ်ခံဂၤန့ၣ် ဂၢၢ်ဒီးဆ့ၣ်နီၤတဲသကိးတၢ်ကနၣ်ဝဲဒီးကျိပိာ်န့ၣ်, ပှၤတဘျီန့ၣ် မ့မ့ၢ်လၢသုသ့ၣ်သၢဂၤန့ၣ် ပှၤဝံဃ့ၢ်ကလၤဟးလၢာ်ကၠီဒီး နာ်က့ဒုး ပှၤလီၤတဲာ်လၢသ့ၣ်ခီၣ်ထံးတလီၤတဲာ်နီတဂၤက့ၤဘၣ်, ခးဝဲတၢ်ဝံတၢ်နါတၢ်ကလၤတရၢန့ၣ်, တၢ်ခးဝဲဒ်တၢ်တဲဝဲလၢတဝီပူၤဒုး ပှၤတဝီဖိနာ်က့ကတၢၢ်ယံာ်လီၤ. ခးဝဲကျိလၢတဝီဃီန့ၣ် ပှၤတပျ့ၤဒီးတပျ့ၤတပျ့ၤတပျ့ၤပှၤ တုၤမးလၢ 3 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လၢထိၣ်အိၣ်ဆီအိၣ်ဒီးတဘျီန့ၣ် ပှၤဖးမူဖိဒီးဖးကဆီထံကတၢၢ်ယံာ်လီၤ အံၤတၢ်တဲအီၤဖျဲၣ်ပူၤဒ့ ပလဲၤကွၢ်ထံၣ်နၤ, ပှၤခးကျိအဒ်နမ့ၢ်လၢနီၢ်မၢ ပှၤခးကျိကလီကလးဘၣ် ခးဆဲးတဲာ် တနၣ်ရံၣ်တနၣ်ရံၣ်ဘျဲၣ်ခးတဘျီ တနၣ်ရံၣ်မံးနံး 30 ဘျဲၣ် 20 ခးတဘျီ ယလိၣ်ညါဘၣ်နၤ ကဲ ပလဲၤတခီယၤ, တၢ်တဲအီၤခွါ ဘၣ်လဲၤမုၢ်ဝါထီၣ်အသးနၤ, ပုၢ်ဒ့ မၤလၢမုၢ်ဝါထီၣ်ဘၣ် ပလဲၤခဲလီၤ နလဲၤတဘူၣ်အီၤ, ဘူၣ်ဝဲသ့, ကၠီဒီးဝဲကျိဖိဝၣ်ဖိဒုးလဲၤ, လဲၤလၢကျဲဟဲန့ၣ်တဲသကိးတၢ်ဒီပုၢ်ဝဲၢ်ဖဲန့ၣ်ခံဂၤန့ၣ် တဲလၢဒီပုၢ်ဝဲၢ်ဒုးတမ့ၢ်က့ၤအီၤမး နာ်က့ဒုးပာ်လီၤသးလၢဒီပုၢ်ဝဲၢ်လီၤဒုး တၢ်မၤဘၣ်နၤ, တဲဝဲဘၣ်ဃးလၢပှၤတရၢဒုးဘၣ်ဒီး နကဘၣ်ထံၣ်ဝဲတၢ်အၢတၢ်သီတမံၤ မၢခးကျိတမီၢ်ဒုး, အသုသ့ၣ်န့ၣ်လဲၤလဲၤတုၤနၤ, လဲၤတုၤလီၤဒုးပှၤတၢ်ဟးညီနုၢ်ဝဲ, မုၢ်နၤခီနာ်က့ဒုး ထံၣ်လီၤခီၣ်ထံးတစဲးဖိတမှဲးဖိဒုးလဲၤဝဲဘၣ်လီၤ အဂၤတမံၤခီန့ၣ်, မုၢ်ဒုးဝါထီၣ်လံလၢဂီၤခီပၤတၢ် 2 နၣ်ရံၣ် 3 နၣ်ရံၣ်ဘျဲၣ်လီၤဒုး, ထိၣ်အိၣ်ဆီအိၣ်လီၤဒုး မၤသးမူခိၣ်နာ်က့န့ၣ် ဟဲကပီၤလီၤယံာ်လီၤ တမ့ၢ်လါကပီၤဘၣ်ဆၣ်သနာ်က့ဒုးထံၣ်တၢ်လီၤ သုသ့ၣ်ခံဂၤန့ၣ် ခီဒုးတၢ်မဲာ်သးချံဆးဒံးလီၤဧါ, ဝဲလဲၤဝဲတုၤန့ၣ် ကနၣ်ဝဲတၢ်ကလုၢ်သီၣ်လၢသ့ၣ်ခံန့ၣ်, ခွါဧၢ ဆဲးထီၣ်ကျိမ့ၢ်ချ့ တဲကျဲဟဲလီၤလံအသုနၤ ဆဲးထီၣ်ကျိမ့ၢ်ချ့ တၢ် ကနၣ်ဝဲတၢ်ကလုၢ်သီၣ်န့ၣ် ပှၤတရၢကလုၢ်သီၣ်တၢ်တဲဖျဲၣ်ကွၢ်ကၠီ, ပှၤကနၣ်လီၤဂာ်လၢဖိသၣ်လီၤနၤဧၢ ပှၤတရၢညါဘီနၤ တမ့ၢ်ပှၤညါပှၢ်နီတဂၤဘၣ် ဒီးယၤနာ်က့န့ၣ်, ပှၤတဘျီန့ၣ်တဘျီဖိနၤ, တုၤလၢအသုသ့ၣ်လဲၤဝဲတုၤလီၤဒုး ကွၢ်ဝဲအတၢ်သွၣ်ခိၣ်ကပၤဧၢ ပှၤတရၢဟဲအိၣ်လၢတၢ်သွၣ်ခိၣ်ကပၤဒုး, သုသ့ၣ်ခံန့ၣ်ခံဂၤန့ၣ်သ့ၣ်ညါဝဲလီၤ, ဘၣ်ဒီးတဲကျဲၤလီၤလီၤ, သုသ့ၣ်လဲၤဝဲလၢသ့ၣ်ခီၣ်ထံးနၤ, လဲၤတုၤလၢသ့ၣ်ခီၣ်ထံးလၢကွၢ်ဒီးဝဲ ဟၢ မတၤတဂၤအိၣ်လၢသ့ၣ်ခံလီၤဟု, သုသ့ၣ်ခံန့ၣ်သၢဂၤန့ၣ်, ဖးမၤဆၢဖုနၤ, ကွၢ်လီၤဝဲအီၤ, ဟဲ တဲကျဲၤဟီနၤဟု အဲခးလီၤခးလီၤ, အ့ဟိ တၢ်တဲပုၢ်ဒ့သ့ၣ် ပုၢ်ဒ့သ့ၣ်အါ တဲကျဲၤဝဲလဲၣ် ပှၤကညီလဲၣ် သုခးထုးပသံကျိဒီဒီနၤမုၢ်ဝါဒံး အါအါ လၢပှၤမံတန့ၢ်လၢၤဒီး, သုဘၣ်မံမံဟီနၤဟု သုခးမတၤလီၤ, အါ တဲကျဲၤ တဲကျဲၤ ဘၣ်ခးတဲကျဲၤ, အါ ပုၢ်ဒ့ တဲကျဲၤတဲကျဲၤသုခးလၢ တဲကျဲၤသုခးသံနီတဘျီဝဲလဲၣ်, သုခးဘၣ်နီတဘျီဘၣ် တၢ်ဝံတၢ်ကလၤဒီး, ခးဘၣ်တဘၣ်သ့ၣ်ညါဘၣ်နၤ ပပျၢ်ဒံးတၢ်လၢာ်ကၠီ, တၢ်နာ်က့ဒီးဟဲကဒီး, မ့ၢ်မၤတဘၣ်ဒီးခးဒီးနာ်က့ အဝဲရဲၣ်ကျိချံတီၢ်, တၢ်တဲအီၤ ပံဒ့ နဘၣ်ကိၢ်တဂ့ၤဘၣ်ဂီၤဒီး နသုဟဲတၢ်လၢပသဝီဃၢၤ, တၢ်အိၣ်ဒီးတၢ်သွၣ်ခိၣ်ဘူးဖဲန့ၣ်ဒုး, တၢ်ကလီၤသံယဲန့ၣ်သု ဟဲက့ၤလီၤဃီဘၣ်နီတမံၤဘၣ်ကၠီဒဲး, အသုသ့ၣ်န့ၣ် ကွၢ်အါ က့ၤလီၤဘူးဝဲလဲၣ်, က့ၤလီၤတဘူးဒီးဆိ, ခီတုၤလၢမုၢ်ဝါလီၤဒုး, သုသ့ၣ်သၢဂၤန့ၣ်ကွၢ်လီၤပှၤကညီယုၢ်, တၢ်ကွၢ်ဝဲထိၣ်အိၣ်ဆီၣ်အိၣ်သီလၢသဝီပူၤအိၣ်အိၣ်အိၣ်ဒီးဟဲက့ၤလီၤနၤ, ဟဲက့ၤလီၤလီၤဒုးတဲ, သကိးတၢ်ကးထံကးရီလိာ်သးန့ၣ် ကးကးနၤကလဲၤလၢသဝီသးပှၢ်ပူၤ, တၢ်တဲအီၤဖုဒ့ မ့ၢ်ဘၣ်လဲၤလၢသဝီသးပှၢ်ဒီး တဲန့ၢ်နၤကျဲလီၤ, လဲၤ, သုသ့ၣ်လဲၤတုၤလၢသဝီသးပှၢ်လီၤဒုးကိးဝဲဖါတံၢ်, ဝဲဖါတံၢ်, မတၤတဂၤလီၤ, အီ ယၤလီၤယၤလီၤ ဖိဒိၣ်အဝဲဖးကဆီထံဒီး ဖးမူၤဖိလီၤ, အီ ဘၣ်လီၤဘၣ်မံမံအီၤဖိဒိၣ်, ပာ်ဖိသၣ်သၢဂၤဟဲလၢနအိၣ်ဝဲ, အီ ဖိသၣ်ပှၤတမံအီၤ ဟဲထီၣ်ဟဲထီၣ်, သုသ့ၣ်ခံဂၤဒီးဆ့ၣ်နီၤဝဲလၢပှၤသဝီသးပှၢ်ဒီးမဲာ်ညါတဲသကိးတၢ်ဖိသၣ်သၢဂၤန့ၣ်လဲၤထီၣ်လၢဒၢးပူၤန့ၣ် နကးသဝီသးပှၢ်တၢ်, ကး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 လီၤဒုးတဲတဲဘၣ်ဃးလၢအသဝီအဂ့ၢ်အကျိၤန့ၣ် အီ ကးန့ၢ်အီၤဖိဒိၣ် ကးန့ၢ်တဲအီၤဖါတံၢ်, ဒီးမ့ၢ်ကးန့ၢ်ဒီး လဲၤကွဲနကၠီခံဂၤန့ၣ်မး လဲၤကးမး, နကၠီခံဂၤတၢ်မိၢ်ဆိသဝီပူၤ တၢ်ဟူထီၣ်သါလီၤက့ၤလီၤ အမံၤသးဟူ, မ့ၢ်အီၤ, အမ့ၢ်ဝဲသ့နၤ, ကၠီခံဂၤန့ၣ်လီၤ ပှၤကိးအမံၤလၢဖးကဆီထံဒီးဖးမူၤဖိန့ၣ်, ဟ့ၣ်, မ့ၢ်ကဲန့ၣ်ဒုး တသ့ၣ်ညါဆိဒီး, ဟဲက့ၤလီၤကြီကြီကြီ ဝ့ၢ်ကၠီဝ့ၢ်ကၠီ အအါ နသုခံဂၤကဲမိၢ်ဆိဖးဒိၣ်တတဲပျးလီၤသးနီတစဲးဘၣ် ဟဲတုၤလၢသဝီသးပှၢ်ဒီး အလဲၤမၤစၢၤဝဲထံမီၤသ့ဧါနၤ လဲၤမၤစၢၤနၤဘၣ်မနုၤလီၤ, တဲပျးဝဲတၢ်ဂ့ၢ်တၢ်ကျိၤတဆီ, တဆီတဆီန့ၣ်ဧါ တၢ်တဲအီၤသ့လီၤမုၢ်ပုၢ်ဒ့, ခီကၠီတစဲးမ့ၢ်ကဲန့ၣ် တၢ်တနံၤန့ၣ်သုသ့ၣ်ဟံးန့ၣ် ခံဂၤန့ၣ်က့ၤဝဲလၢဟံၣ်အဃီန့ၣ် တၢ်တဲဝဲက့ၤဟံးဝဲအထၢၣ်ဖိမိၢ်ဖိဘၣ်ဃးလၢကဆီထံဒီး ထီၣ်မဲဖဲန့ၣ် ခံဘ့ၣ်ဒ်လံာ်ဝဲကၢ်နၤလီၤ လၢကဆီထံဃီဒ်ပာ်ဝဲလၢအဒၢးသု ဝံၤန့ၣ်ကၠီၣ်ထီၣ်ဝဲကျိဖိဝၣ်ဖိဝံၤန့ၣ် နသုသ့ၣ်ယဲၢ်ဂၤန့ၣ်ဒီးက့ၤဝဲတၢ်တဂီၤဃီန့ၣ် ဘိၣ်ထီၣ်မ့ၢ်ဘိၣ်ဒီးထံဝံၤန့ၣ် ဒီးက့ၤ က့ၤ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  မ့ၢ်တဲလၢဖုၣ်န့ၣ် ပှၤတ့ၢ်တၢ်ဝဲတသီတသီဘျဲၣ်ဘျဲၣ်နၤ, က့ၤလီၤဝဲတၢ်အုးလၢပှၤသဝီတနၤပူၤန့ၣ် ဝ့ၢ် ပှၤဒူဖိတဝီဖိထံၣ်ဒီးပှၤကွၢ်တၢ်ဟု ဖိဒိၣ်လဲၤဃုမိၢ်ဆိဖဲန့ၣ်ခံဂၤဘၣ်အီၤ, ဘၣ်ဝဲသု, အီ ပှၤကွၢ်အံၤ ဖိဒိၣ် နသုဒုးမံၤပိၢ်သၣ်တဲာ်မံၤဟူသၣ်ဟူထံၣ်ဘၣ်သုမဲာ်သုနါနီတဘျီဘၣ် အံၤဒုးမ့ၢ်အိၣ်ကိးညီပှၤတနၤမး တၢ်တဲမုၢ်ဂၤသ့ၣ်ဖါတံၢ်သ့ၣ်မ့ၢ်အိၣ်ကိးသုသ့ဘၣ်နၤ ဘၣ်လၢမ့ၢ်ဟဲက့ၤဘၣ်သုနၤ လၢက့ၤကရီဒီး, ဒီးတၢ်တဲအီၤဖိဒိၣ် နတမ့ၢ်အိၣ်ကိးဘၣ်ယၤလၢနကဘၣ်မံအသး နကွၢ်တၢ်မုၢ်လီၤန့ၣ်လၢ ထီခံဃီခံဒုဒီး, အဖိသၣ်သၢဂၤန့ၣ်တဲဝဲအု တၢ်တဲအီၤကၠီ, ဘၣ်မံတ့ၢ်ဖဲတဘျီ လၢညါပဟဲဒုးပဟဲမံဖဲက့ၤလီၤ, အဃိန့ၣ်ဒီး မ့မ့ၢ်လၢပမ့ၢ်က့ၤကဒီးဆူမဲာ်ညါတသီခီဒုး ကတုၤလၢပဒူပတဝီလီၤ ဘၣ်မံတ့ၢ် တမံတ့ၢ်ဘၣ်တသ့ဘၣ်, ဝါ တၢ်တဲအီၤကွၢ်လၢသုလီၤ, နသုသ့ၣ်ဖဲန့ၣ်ယဲၢ်ဂၤန့ၣ် မံတ့ၢ်ကဒီးနၤ ပှၤတၢ်မံတ့ၢ်တၢ်တနၤန့ၣ် အအါဒီဒီနၤ ပှၤဟဲကးထံပသံသုသ့ၣ်တၢ်န့ၣ်, အပှၤကးဒီဒီနၤန့ၣ် တဲဝဲခဲလၢာ်ခဲဆ့လီၤ, တၢ်တဲအီၤတၢ်ဖးဃုအီၣ်ဃာ်တၢ်ပိာ်ဒ့ၣ်ကတီၤလ့အီၣ်ညၣ်ကတီၤကွံအီၣ်ဆၣ်ဖိကီၢ်ဖိကတီၤပှၢ်ဧါ နဆၣ်ဖိကီၢ်ဖိအါဒီးဃုဘၣ်အညီန့ၣ် တဲဝဲဘၣ်ဃးလၢဂ့ၢ်ကျိၤတကဲးတမှဲန့ၣ်, ဝဲတဘျီန့ၣ် တုၤလၢ မုၢ်ဘၣ်မံဘၣ်ဂဲၤဒီး အတဝီသးပှၢ်ဒီး ဟ့ၣ်ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်သုကဲပလ့းဘံၣ်ဘၢဟါ သုကးဖုဒီးယူၤတၢ်ပှၤကမံကဂဲၤဒီး ခဲမုၢ်ဆ့ၣ်ဝဲဘၣ်လဲၤတၢ်ဂီၤ ဒ်ဖိဖိလံၤတီၢ်ပြးသးလဲာ်ကၠီ, တဘျီန့ၣ်မံတ့ၢ်ဖဲတနၤ တုၤလၢဂီၤခီဆီတအိၣ်အိၣ်ဒံးဘၣ်န့ၣ် မၤအီၣ်မၤအီၣ်မ့ၢ်အီထံဝံၤဒီး နသုသ့ၣ်န့ၣ် သၢဂၤန့ၣ်က့ၤ မိၢ်ဆိဖဲန့ၣ်ခံဂၤဖးကဆီထံဒီး အဝဲဖးမူၤဖိပျးထီၣ်ဝဲအခံန့ၣ် က့ၤ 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 မ့ၢ်တဲလၢဖုၣ်န့ၣ် ပှၤတၢ်သၢဂၤလီၤဒုး ဟးဝဲထဲန့ၣ် ဒံၣ်ချံလဲၤလဲၤလီၤဒုး နဟးဝဲချ့က့ၤလီၤ. အဝဲက့ၤဝဲတၢ်တသီကျဲနၤ တသီကျဲန့ၣ်န့ၣ် နပှၤကဘၣ်လၢ မုၢ်ဟါလီၤဖဲန့ၣ် 6 နၣ်ရံၣ်န့ၣ် 6 နၣ်ရံၣ်န့ၣ် က့ၤလီၤဝဲတုၤလၢသဝီပူၤနၤ မံတ့ၢ်ဝဲနီတစဲးဘၣ်. က့ၤလီၤဝဲတုၤလၢ 6 နၣ်ရံၣ်ဖဲန့ၣ် လၢက့ၤလီၤဝဲတုၤန့ၣ်န့ၣ် ပှၤ မ့မ့ၢ်လၢ နဖးကဆီထံဒီးဖးမူၤဖိန့ၣ်သု အဒ်သိးလၢပလၢၢ်ဘၣ်ဝဲအပှၤသဝီတဖျၢၣ်ဒုး နတၢ်အၢတၢ်သီအကၠိဒုးအိၣ်တမံၤနၤ ပလၢၢ်ဘၣ်ဝဲန့ၣ် အထိၣ်ကံၢ်ထီၣ်မးတဖျၢၣ်ဒိၣ် တဖျၢၣ်ဒိၣ်ဒီး အချၢဃံန့ၣ်လဲၤမးကိၢ်ကိၢ်ချံချံ ကိၢ်ကိၢ်ချံချံန့ၣ် ကွၢ်ဒီးယၤခီယၤခီ မိၢ်ဆိသၢ ဖိသၣ်သၢဂၤန့ၣ် ကၠီဖျဲး တၢ်တဲကၠီ နသုကနၣ်ထံကရီထံမတၤလီၤ. တၢ်တဲအီၤနသုဒူသဝီဒုး ပှၤဖးကိၢ်ညါမုၢ်ဖုဒ့ နကိၢ်ဝဲသု တၢ်တဲကၠီကဲဖျီလၢသဝီသးပှၢ်ဒၢးဃီ အက့ၤဝဲတုၤလၢသဝီသးပှၢ်ဒၢး ဖိသၣ်သၢဂၤန့ၣ်ကိးဝဲတံၢ်အီၤတံၢ် ဝဲတံၢ် မတၤဂၤကိးဂၤလီၤ တဲကျဲဟဲလိာ်ကဲထီၣ်သးဟီဧါ. တဲကျဲဟဲလိာ်ကဲထီၣ်သးဘၣ် တၢ်တဲအီၤဖါတံၢ် နနမၢလီၤပှၤဒီး ပလဲၤဃုမိၢ်ဆိဘၣ်လံ ဟါ မိၢ်ဆိဘၣ်လံအီၤ. ဖါတံၢ်ယၤန့ၣ် ဟဲထီၣ်လၢဒၢးမဲာ်ညါ ကြီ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 ဒီး ဆိခံဖဲန့ၣ်တခံန့ၣ်ကွၢ်လီၤ ထံၣ်ဝဲလၢပှၤခိၣ်ပှၤတမှံၤဖဲန့ၣ်ခံဂၤန့ၣ် ဟဲထီၣ်ဟဲထီၣ်ဖိဒိၣ် အသုသ့ၣ်လွံၢ်ဂၤယဲၢ်ဂၤဒီး ထီၣ်ဝဲလၢဒၢးပူၤန့ၣ် ဝီသးပှၢ်ဃီဒုးကးတၢ်တီအါ ဖိဒိၣ်ပှၢ်အံၤ နသုလဲၤညါတထံၣ်လီၤမၢ်ပံး ဆိကမိၣ်သးလၢသုဟဲက့ၤလၢၤဘၣ်ဃီဒီး အါ ဖါတံၢ် ဆၢဟဲက့ၤလိာ်သးတဂ့ၤသု ပဟဲက့ၤဝဲယၤ အါ တၢ်ဖံးဃီမိၢ်ပၢ်အိၣ်ပုၢ်ဝဲၢ်အိၣ်ဖဲဒီး ဟဲက့ၤဘၣ်ဒီးယစံးပျံၤဝဲလဲၣ် ပှၤတဘျီန့ၣ်သုသ့ၣ်န့ၣ် ပှၤတဲတဲသကိးတၢ်နၤ အါ တၢ်တဲအဖိဒိၣ်သ့ၣ်ကၢ်လံၤသ့ၣ် သုအီၣ်မ့ၤအီထံဝံၤလံဧါ, အီၣ်ဘၣ်မ့ၤအီၣ်ဘၣ်ထံနီတဘျီဝဲလဲၣ် ဘၣ်ပိာ် ကဲပှၤမုၢ်ပှၢ် ဂၢၢ်ထၢၣ်ဂၢၢ်ထၢၣ် လဲၤကၢဖှံတၢ်န့ၣ်ခံတစဲး ဖီယူၤစၢၤယူၤပှၤခိၣ်ပှၤတမှံတၢ်ထံ နမုၢ်ဟါနာ်က့ဟါဒံးကျိာ်လီၤ. ဒီးဝီသးပှၢ်ဒီးဒံၣ်ဖိဖိလံန့ၣ် လဲၤဖီထီၣ်ဝဲဆီဖဲန့ၣ်ခံဘ့ၣ် ဆီမူၤဃီၤကီဖဲန့ၣ်တဘ့ၣ် ဆီဖါဃီၤကီဖဲန့ၣ်တဘ့ၣ်နၤဧၢ, ထဲဝဲဆူၣ်ချီထီၣ်ထံဃိဝဲန့ၣ် သုသ့ၣ်ခီတဲသကိးတၢ်နၤ ပှၤဖးကဆီထံဒီးဖးမူၤဖိကၠီဖဲလဲၣ် ဖါတံၢ်သူဝီသးပှၢ် တဲပျးလၢနတူတူဝီတၢ်ဂ့ၢ်တၢ်ကျိၤကဲနၤ, တၢ်တဲအီၤဖိဒိၣ်ဧၢ, ပှၤမၤတသ့မၤတဘၣ်ဘၣ် ပဒူပတဝီဒ်ထိၣ်ဆီသံတၢ တဲတသ့လၢၤဘၣ် ပထီၣ်ပဆီန့ၣ်လီၤတူာ်လၢာ် ခဲန့ၣ်အအိၣ်တ့ၢ်လီၤဟံၣ်တဖျၢၣ်ခံဖျၢၣ်လီၤ. လၢနသုလၢတချုးဖိဒိၣ်သၢဂၤန့ၣ် လဲၤဃုသုဝံၤလီၢ်ခံန့ၣ် ပှၤဟဲနၤတၢ်တနၤခံနၤန့ၣ် တၢ်ဟဲအီၣ်ဝဲပှၤထိၣ်ပှၤဆီန့ၣ် ပှၤတထံၣ်အမိၢ်လံမိၢ်ပှၢ်ဘၣ်လံတၢ်ကဲအံၤနၤ တဲလၢပှၤဟဲအီၣ်ဟုၣ်အီၣ်ဘျၣ်ဝဲဒုး, မ့မ့ၢ်လၢပှၤဟးအီၣ်ဟုၣ်အီၣ်ဘျၣ်တၢ်ဒုး, တမ့ၢ်လၢကမၤသံမၤဂီၤမၤဆူးမၤကိၢ်မၤဆါဝဲဘၣ်ယဲ, အအံၤတၢ်ဆူၣ်ဖျိဒံယုၢ်, သွံၣ်လီၤပှီၤစု, တၢ်ထီၣ်န့ၣ်, အီၣ်ဝဲန့ၣ်, တၢ်အီၣ်ဝဲယဲ, နအီၣ်ဝဲတၢ်သွံၣ်ဖျိယုၢ်ထံဖျိယုၢ်ယါန့ၣ် ပှၤအီၣ်တၢ်လီၤထံလီၤ တသ့ၣ်ညါဒၣ် ပှၤတသ့ၣ်ညါစ့နၤ ပှၤသ့ၣ်ခံန့ၣ် ကနၣ်ဝဲတၢ်ကီယဲၢ်န့ၣ် အါအါဒီးတဲအီၤဒီးဖါတံၢ်, နတၢ်န့ၣ်တထံၣ်လၢမိၢ်လံမိၢ်ပှၢ်လီၤဒုး ကဲမတၤဒုမတၤဒု ပတယာ်ဘၣ်ဝဲလဲၣ်. တၢ်သ့ၣ်ညါနၤတဲအီၤဖိဒိၣ် တယာ်တဘၣ်ဘၣ်ဒီး မၤစၢၤဖါတံၢ်မ့ၢ်သ့ဒီးမၤစၢၤပှၤပတဝီထံ, တဘျီန့ၣ်ကွၢ်လီၤမဲာ်ယၤကီယၤကီ, နဝဲဒုးပှၤဖါတံၢ်, ဘၣ်ဒီးဒုးဘၣ်အိၣ်လၢနတဝီဒုးတဘျုးလၢသီညါသး အါ တၢ်တဲအီၤဖိဒိၣ်အိၣ်သီခံသီဝဲလဲၣ် အိၣ်တုၤလၢ အိၣ်ဝံၤမၤတၢ်ဝံၤန့ၣ် ပှၤတဘျီန့ၣ်ခီန့ၣ် နသုသ့ၣ်ခံန့ၣ်ခံဂၤန့ၣ် တၢ်တဲဝဲပှၤ အိၣ်ဝဲလၢတဝီသးပှၢ်ဖဲန့ၣ်အဒၢးန့ၣ် ခိးကွၢ်ဝဲတၢ်အိၣ်သးနၤ, ဒီးတၢ်တဲဝဲလၢတဝီတဖျၢၣ်အံၤခီအံၤဒီး တဝီဒၢတဖျၢၣ်ဒုး ပှၤတဒိးထဲန့ၣ်ညါယံာ်ဘၣ်တဆံးထဲန့ၣ် တဝီတဖျၢၣ်န့ၣ် တဝီတဖျၢၣ်တၢ်ဟံၣ်ခိၣ် 20 ဘျဲၣ်ဘျဲၣ်ဒုးတၢ်ပှၤဖးယါကဲ ထီၣ်ဘးလၢ 20 န့ၣ် အဃိန့ၣ်လၢတဝီလၢမုၢ်နုာ်တပၤန့ၣ် တၢ်တဲဝဲဘၣ်လဲၤဝဲဒၣ်တဂီၤမုၢ်ထူၣ်ကျဲန့ၣ်သု, အအိၣ်ကဒီးဒီးပှၤတဝီဖိဖဲန့ၣ်တဖျၢၣ်က့ ပှၤတဝီဖိဖဲန့ၣ်တဖျၢၣ်န့ၣ် တၢ်တဲဝဲတဲတသ့လၢၤဘၣ်. နပှၤမ့ၢ်ဘၣ်ဃးလၢပှၤကူပှၤကညီန့ၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်လီၤအဃိန့ၣ်ဒီး တဝီတဖျၢၣ်န့ၣ်အပူၤဒီး အအိၣ်ကဒီးဒီး နပှၤဒီသကိးဖဲန့ၣ်ခံဂၤက့ ပှၤဒီသကိးခံန့ၣ်ခံဂၤဒုး ဒ်သိးလၢအမိၢ်အပၢ်သ့ၣ်ဒုး မၤသ့အီၤသ့လီၤ. ဘၣ်ဆၣ်သနာ်က့န့ၣ် အကစၢ်ဃီဒုးကဲဝဲမိၤဆိနၤဧၢ ဒီသကိးခံန့ၣ်ခံဂၤန့ၣ် အသုသ့ၣ်ဒီသကိးခံန့ၣ်ခံဂၤန့ၣ် တၢ်လဲၤခီဖျိအိၣ် ပှၤညါဒုးဖးအိၣ်ဒီးညါက့ ညါဒုးပှၤနာ်က့ဒုးကစၢ်န့ၢ်ဝဲဒၣ် အဝဲဖးကဆီထံတစဲး ကဘၣ်လၢ 27, 26, 27 လၢနလံ တခွ့တခွါဒီးဖးမူဖိလီၤ တၢ်တဲဝဲ နာ်က့ဒုးဘၣ်သ့ၣ် ကပှၤန့ၣ်ဖးမူဖိဖဲန့ၣ်တနံၣ်ဧါခံနံၣ်ဧါမး တၢ်ဖးမူဖိဒုး မၤသးဘီတစဲးဖိန့ၣ်ဧါ ဘၣ်ဆၣ်နာ်က့ဒုးပှၤဖျါပှၢ်လီၤဖဲန့ၣ် တဘျီဒုန့ၣ် အသုသ့ၣ်ဒီသကိးခံန့ၣ်ခံဂၤန့ၣ် လဲၤဃုအီၣ်ဃးအီၣ်တၢ်လၢ ပှၤမုၢ်သီထိအပူၤန့ၣ် ပှၤဘၣ်လဲၤဝဲဒၣ်တဒီနံၤမုၢ်ကျဲညါနၤဧၢ ပှၤမုၢ်သီထိတတီၤန့ၣ် ဘၣ်ဆၣ်သနာ်က့န့ၣ် လဲၤဝဲတတီၤန့ၣ်ဒုးကဲဝဲကစၢၢ်ပျိၤခိၣ် အတဝီခီဒုးအိၣ်လၢကစၢၢ်ဖီလာ်န့ၣ် နတဘျီန့ၣ် တဝီတဖျၢၣ်န့ၣ် အါလၢပှၤထူစံာ်လိာ်ပှဲၤက့ၤ တဲဝဲနီၤ ပှၤထူစံာ်န့ၣ် အိၣ်ဖဲန့ၣ်တစံာ်ခံစံာ်နၤ တဘျီန့ၣ် အသုသ့ၣ်လဲၤဃုအီၣ် လဲၤဃုအီၣ် ဃုအီၣ် ဃုအီၣ်တၢ်န့ၣ် ပှၤလဲၤမံတ့ၢ်လၢပှၢ်ပူၤဖဲန့ၣ်တသီနၤ မံတ့ၢ်လၢပှၢ်ဖဲန့ၣ်တသီန့ၣ် တၢ်တဲဝဲပှၤသုသ့ၣ်ဒီသကိးခံန့ၣ်ခံဂၤန့ၣ် မံဝဲလၢ သ့ၣ်ခံနၤ မံဝဲထုတလုၢ် ဟဲဒုးတမ့ၢ်လၢကဟဲဃုအီၣ်တၢ်ဟိတၢ်ဃီဘၣ် တၢ်တဲဝဲ ဟဲဃုအီၣ်လံာ်လိာ်နိဃဲ ဒီးဒ်သိးလၢ ဒီးထိၣ်ဂံၢ်ဆီမံၤလီၤ ဘၣ်တၢ်ဟးမုၢ်ဟးပျီၣ်တနီၤက့ၤမး မၤသ့အီၣ်အိၣ်ဝဲ နကဟး ခးဆါတၢ်ဟိတၢ်ဃီဒုးမၤဝဲယံၤဘၣ် ဟးအီၣ်ဝဲဆၣ်ဖိကီၢ်ဖိယါန့ၣ် ခးဝဲမနုၤဒီး မၤဝဲစှၤဘ့ၣ်ဒီး ဟဲက့ၤအီၣ်ဝဲကၢ်လီၤ အီၣ်ဝဲခံသီသၢသီလၢာ်ဒီး လဲၤဃုအီၣ်ဃာ်ဒီး မ့ၢ်ဘၣ်သးအီၣ်လၢတၢ်ဟိဒီး လဲၤခးအီၣ်တၢ်ဟိထံၣ်ထီၣ်ဆီမံၤတခါဘၣ် မ့ၢ်ဘၣ်သးအီၣ်ဆီမံၤထံၣ်တၢ်ဟိတခါဘၣ် ပှၤခံဂၤန့ၣ် ပှၤတၢ်တဲဝဲပှၤတၢ်ဂ့ၤတၢ်ဝါက့ၤနၤ မၤတၢ်ဂ့ၤတၢ်ဝါလီၤ တအီၣ်ဒီးသ့စၢ်ဂ့ၤမး ပှၤဘျီန့ၣ် နသုသ့ၣ်န့ၣ် တၢ်တဲဝဲပှၤခိးဝဲဒၣ်တနၤနၤကဘၣ်လၢ ဖးဖီမုၢ်န့ၣ် လၢသ့ၣ်ခီၣ်ထံးန့ၣ် ပှၤဟဲသီၣ်ပြဲးပြး ပြဲးပြးနၤ တၢ်ကလုၢ်ဟဲသီၣ်လံနၤဧၢနၤ တၢ်ကလုၢ်ကိးသီၣ်န့ၣ် ဖုလံ ဖုလံ အသုသ့ၣ်ခံန့ၣ်ခံဂၤန့ၣ် ပှၤဖုမၤဆၢဖုနၤ ပှၤတၢ်တဲဝဲဘၣ်လၢဖးဖီမုၢ်လီၤဒုး ပၢၢ်ထီၣ်ရီယၤ တၢ်တနၤန့ၣ်ဒီး တၢ်တဲဝဲဘၣ်ကဒီးလၢလါကပီၤက့ၤ တဘျီန့ၣ် ပှၤဝဲကွၢ်လီၤထံၣ်လၢဖုသးပှၢ်ဝါခိၣ်ဂီၤနၤ, အဖုသးပှၢ်ခိၣ်ဖုရူနၢ်ဖုရူနၤ, တဲကၠိလီၤတၢ် တဲအီၤ ဝဲဒီးဖု နဟးမၤမတၤလၢမုၢ်ခံမုၢ်နၤကါန့ၣ်လဲၣ်, သုသ့ၣ်ခံဂၤန့ၣ် ဂီၤဒုးတၢ်တဲဝဲတၢ်လဲၤခီဖျိဒုးတအိၣ်နီတဘျီယံၤဘၣ်. အဃိန့ၣ်ဒီး တၢ်တဲဝဲဒၣ် တသ့ၣ်ညါသ့ၣ်ခီဝဲယံၤဘၣ်. ဒီးဖုနဟးမၤမတၤလၢမုၢ်ခံမုၢ်နၤလဲၣ်. သ့ၣ်ညါယံၤဘၣ်ဖုလံၤ ဖုတၢ်ဟံၣ်တအိၣ်ဃီတအိၣ် ဖုလဲၤတုၤဖဲန့ၣ် ဖုမံဖဲန့ၣ် ဖုလဲၤတုၤဖဲန့ၣ် ဖုအိၣ်ဖဲန့ၣ်လီၤ. ဒီးတမံၤဂ့ၤတမံၤဂ့ၤယဲၢ်ဖုကံ မ့ၢ်နသုထံသုနိတပာ်ဘၣ်ယၤ မ့ၢ်ပာ်ဒုးအီၣ်နီၢ်ဖုတကွံာ်ခံကွံာ်နၤ please ဝံသးစူၤ ဝံသးကမီၤအ့ၣ်ကိၣ်လိဆၢထၢၣ်ဆ့ၣ်နီၤလီၤ တၢ်တဲပှၤလၢဖုကီၢ်ယုၢ်ဘိဃ့ထးဒ့လၢာ်လံ. တၢ်တဲဒီးဖု ထံဒုးအိၣ်နၤ ဘၣ်ဆၣ်သနာ်က့ မုၢ်ဃ့ၢ်မုၢ်ဟါလီၤ မုၢ်နၤခီဖးဖီမုၢ် တၢ်တဲဒီးဖုန့ၣ် ဟဲထီၣ်လၢပအိၣ်လံမး လဲၤလီၤဘၣ်မုၢ်လၢနၤ ဖုလံ ပလဲၤထီၣ်သ့ဝဲလဲၣ် ဖုတဲ သးပှၢ်ပျိၢ်က့ၤလၢပျၢၤတမၢလၢပထီၣ်သ့ၣ်ထီၣ်ယွၤ ပထီၣ်မၤပ့ၤနၤ ဟဲဟဲက့ၤလီၤခီဘၣ်နီတမံၤဘၣ် ဖုတဲ ကိးပူၤပှၢ်ပူၤမ့ၢ်လဲၤတၢ်အိၣ်နီတမံၤဘၣ်နၤ တၢ်ဒီးအခွါ နလဲၤလီၤကၠီၣ်န့ၢ်ဖုဂၤထံဘျီမး တၢ်ခွါ လၢမုၢ်ခံမုၢ်နၤကါအံၤ နထံၣ်ဒီးယလံၣ်လိၤထီလံၣ်လိၤလီၤသ့ၣ်ခံဝဲတီပလဲၣ် လိၣ်လဲၤကၠီၣ်ဘၣ်လဲၣ်ခွါ တၢ်ဒီး မ့ၢ်ကွံာ်လီၤကၠိန့ၣ်ကါန့ၣ် ဒီးဖု ကွံာ်လီၤကၠိန့ၣ်နၤမးန့ၣ် အဲၣ်ယၤ တၢ်ဒီးဖုလံ သုကဒဲတိၢ်ဒဲးဘးလၢပှၤသးပှၢ် လၢန့ၣ်ဘၣ်သးအီထံသးကသၢတဲာ်လီၤ ဒီးဟဲလီၤကၠီၣ်ဝဲလၢတၢ်မုာ်တၢ်ခုၣ်အပူၤမး ပှၤဖုသးပှၢ်န့ၣ် ဖျဲတၢ်စ့လီၤနီၤ ပှၤတလီၤကၠီၣ်ဒီးမ့ၢ်အီၤလဲၤယံၤဘၣ် တဘျီန့ၣ် ဆဲးလီၤသးကညီၤဘၣ်သးန့ၣ် အသကိးခွါဖဲန့ၣ်တဂၤတဲ ခွါ နလဲၤလီၤမ့ၢ်တမုာ်ဘၣ်ဆိ တၢ်တဲအီၤတၢ်မ့ၢ် နထီၣ်သ့ၣ်ဒ်မၤသးညါ နညီညါတစဲးဖိ ယကလဲၤလီၤလၢယၤန့ၣ် တဘျီန့ၣ် ပှၤတၢ်ပိာ်ခွါဖဲန့ၣ်တဂၤန့ၣ် မၤသးလၢတၢ်ညါဘီၣ်ဂၤနၤ အဝဲဒၣ်တလဲၤလီၤဝံကျိဝံဝးဘၣ် လဲၤလီၤဝဲနၤဒီးထံတၢၢ်ဖဲန့ၣ်တတၢၢ်န့ၣ် ဟဲလီၤ ဟဲလီၤဒ်လီၤဒ် တၢ်တဲဖုအံၤ အီထံ တဘျီန့ၣ် ဖုသးပှၢ်န့ၣ် ဖီၣ်ထီၣ်ဝဲအထံတၢၢ်ပီနၤ ဆိလီၤဝဲအခိၣ်န့ၣ် ဒီးပျီဖု အီထံသ့ဖု နအီထံန့ၣ်ဃ့အီထံဒီး တဘ့ၣ်အဖိနၤ ဖုသးပှၢ်န့ၣ်အိၣ်ဘှံးယုၢ်ကျါနၤ ဟဲဖဲလဲၣ်ဖု နအီဝံၤလံဧါ အဝဲတဲဖဲန့ၣ်ခံဒ်သိးန့ၣ် တဘ့ၣ်အဖိနၤ တၢ်တဲဝဲဖုသးပှၢ်ကွၢ်ဒီးယါမဲာ်မျါ ဟဲ ဝဲဖု နကဲမတၤလဲၣ် ဖုသးပှၢ်န့ၣ်ကွၢ်ကမဲာ်မၤ တဘျီညါန့ၣ် နဒိးဘၣ်ဝဲသု ဖုသးပှၢ်ဘီယါမးကိာ်ဘိချီ ဖုသးပှၢ်တဆိဒိဝံၤညါမးသုကြီကြီနၤ ဟု တဘျီန့ၣ် ဝ့ၢ်လၢသ့ၣ်ခံအဝဲဖုဆၢဖုနၤ ဝ့ၢ်ကိး ဝ့ၢ်ခွါ ဝဲဖုနမၤမတၤလဲၣ် အီတဘ့ၣ်အဖိန့ၣ် ဖုသးပှၢ်နၤ ပှၤနံၤနီၤန့ၣ် လီၤကလၢပှၢ်ပူၤဒီဘ့ၣ်တဘ့ၣ်အဖိန့ၣ် ပှၤဝဲကဲထီၣ်ဝဲလၢ ဘီၣ်သိၣ်ဖးဒိၣ်တဒုနၤဧၢ တဘျီန့ၣ် တၢ်တဲဝဲဘီၣ်သိၣ်ဒု တမ့ၢ်ဒ်သိးဘီၣ်သိၣ်လၢဘီဘီတရၢန့ၣ်မးနီၤ ပှၤကိးလၢဘီၣ်သိၣ်ဖးသူ မ့ၢ်တဲလၢခ့ဖးသူန့ၣ်ဝံၤလီၤ အီအဝဲကဲထီၣ်ဝဲခ့ဖးသူဘီၣ်သိၣ်ဖးသူတဒုန့ၣ် ဝ့ၢ်သူကြဲကလးနၤဟု တၢ်မဲာ်သးချံပိာ်ညါမးဂီၤအု လီၤဝ့ၢ်တဘျီဒုန့ၣ် တၢ်တဲဝဲပှၤ ဖးပျဲၢ်လၢသ့ၣ်ခံန့ၣ် ကလၤကျီမံၤဧၢ နမတၤဒုမ့ၢ်လဲၣ်နၤ တၢ်သူသူတဒုအံၤတဘျီနၤ တၢ်ဟဲထီၣ်မီၤမၤဝဲသ့ၣ်နၤ ပှၤတၢ်တဲဝဲခ့ဖးသူဂီၤဒု မၤသးန့ၣ် ထီၣ်သ့ၣ်ပံဒိၣ်န့ၣ်ဘီၣ်သိၣ်တကဲးနၤ ထီၣ်ညါမးမီၤမၤမီၤမၤဟံၣ် လၢန့ၣ်ဂၤဒုတၢ်ဃုထၢကျဲဒိၣ်လၢၤဘၣ် ဖးပျဲၢ်ကွၢ်ဝဲအါ တပှီၤဒုအိၣ်ဖဲန့ၣ်တလိၣ်နၤ တပှီၤတတီၤန့ၣ် ပှၤတၢ်တဲဝဲ မၤသးဒုတပှီၤဖးဒိၣ်ညါကဲး အဘျီန့ၣ် ပှၤဘီၣ်သိၣ်ဖးသူခ့ဖးသူန့ၣ် ထီၣ်တၢ်အုးလၢဒဲဖိကၠီၣ်ပူၤန့ၣ် အတၢ်မွၤဘူးကချုးနၤ ဖးပျဲၢ်ညိလီၤညါ ဝါ ကရီကရၢဖီ လၢတပိာ်ကျါန့ၣ် အမဲာ်ထံမိၢ်ပှၢ်လီၤသးပူၤညါနၤဧၢ ဘၣ်ဒိဆါလၢပှၤဖးန့ၣ်တၢ်ဘူၣ်ဂ့ၤနၤ နခ့ဖးသူန့ၣ်ညိလီၤပျဲဝဲအခံန့ၣ် ခ့ဖးသူန့ၣ်နီၢ်ဒိၣ်ဝဲ ညီအိၣ်လီၤဖဲန့ၣ် လီၤတဲာ်တုၤလၢဟီၣ်ခိၣ်လိၤ ကဲဘူးဝဲလၢသ့ၣ်ကြၢးကဆူန့ၣ် အကဲဘူးဝဲလၢသ့ၣ်ကြၢးကဆူန့ၣ် ပှၤဖးပျဲၢ်ကိးပသူဂဲၤပျုၢ်ဝဲဖဲန့ၣ် နဖဲန့ၣ်တၢ်တပှီၤဖဲန့ၣ်တလိၣ်တၢ်သ့ၣ်ဖဲန့ၣ် နတၢ်အိၣ်ဒၣ်ကဆူဖဲန့ၣ် ခံကဆူသၢကဆူ အဝဲလီၤတဲာ်ဝဲဖဲန့ၣ်လီၤဒုးအါ ထွဲဒီးဝဲတန့ၢ်လၢၤဒီး အမ့မ့ၢ်လၢသုသ့ၣ်ခံဂၤန့ၣ် နပှၤ နကွၢ်ဝဲနတကိးန့ၣ် အတကိးသံဧဲ ဖးပျဲၢ်ကွၢ်ဝဲအါ တကိးသံလီၤဒုးအၢ နမၤတဘၣ်နၤ ကတဝံၣ်ထီၣ်ဝဲအသကိးတၢ် ဟဲက့ၤတွံၢ်ဝဲအသကိးန့ၣ် လဲၤမၤဃၢက့ၤလီၤ အသကိးဒုးသံန့ၣ် ခွါဧၢ ခွါဧၢ ဂၢၤဒီးသုနၤ ခ့ဖးသူဒုးန့ၣ် တဘ့ၣ်အဖိန့ၣ် ပှၤဝဲကွၢ်လီၤခံန့ၣ် ခ့ဖးသူဒုးန့ၣ် ပှၤတၢ်ထဲးထီၣ်သးန့ၣ် ဘူးကန့ၢ်ယၤဒၣ်အံၤ တလိၣ်ညါလၢၤဘၣ် ယမ့ၢ်တွံၢ်ဒီးယသကိးဒုး စံၣ်ဖျဲးသးသမူတန့ၢ်လၢၤဘၣ် ဖးပျဲၢ်ကအုလီၤက့ၤအသကိးန့ၣ် ဘၣ် တၢ်အၢဒ်နၤဝဲနၤ ကွံာ်ဒီးထဲကူလၢခံပူၤန့ၣ် ဖးပျဲၢ်တံၢ်န့ၣ် နီၢ်စံၣ်ဖျဲးသးယံၤလီၤ ခ့ဖးသူဒုးန့ၣ် လိၤဒီးလိၤနၤ အဘၣ်ဆၣ်သနာ်က့နၤ ကၠီၤစုဖးယံၤညါမး ခ့ဖးသူလိၤတချုးဒီး ဝဲဖးပျဲၢ်တၢ်အၢဒ်န့ၣ် တၢ်တဲဝဲပၢ တၢ်တနံၤမုၢ်ကျဲန့ၣ် ဟဲက့ၤလီၤတဖိဝဲလီၤဆီဒီးပှၤထိၣ်ရံၣ်လီၤကါဘ့လၢတၢ်ကပၤယံၤဘၣ် ဟဲက့ၤစံးဝဲဖဲန့ၣ် တၢ်စံၣ်တဲာ်သးတပှၢ်တၢၢ်န့ၣ် အါအါ တၢ်တနၤဒံးဘျဲၣ်ဘျဲၣ်ခံနၤဒံးလၢမုၢ်ဘူးကဝါထီၣ်ဘၣ်န့ၣ် ဟဲက့ၤလီၤတုၤလၢသဝီဝဲန့ၣ် ဝ့ၢ်ပၢ်ကိးပသူညါဧၢ, မၤစၢၤ, မၤစၢၤနၤ ပှၤဒူဖိတဝီဖိပှ့ၤပာ်ဖုးသံပျီၢ်ဃီလၢကၠီနၤဧၢ, ဒီးမ့ၢ်မတၤဂၤဟးအီသံးဟးကိးပလုာ်လၢသဝီပူၤဂၤလဲၣ်. မ့ၢ်လၢအဝဲခီဒုး မၤစၢၤ, မၤစၢၤနၤ, တၢ်ပကိးပသူဝဲန့ၣ် တဘံၣ်အဖိနၤပှၤ နလဲၤကအံၤဝဲလၢသဝီသးပှၢ်ဒီး သဝီသးပှၢ်တၢ်ခးချံဒီးသးလၢဘၣ်ဘၣ်န့ၣ် ဧၢ, ဒီးမ့ၢ်မတၤဂၤဟးကိးဂၤလီၤ. အဝဲစံးတုၤန့ၣ် တၢ်ဒီးအဖါတံၢ်သဝီသးပှၢ်ဧၢ, မၤစၢၤ, အ့ ဒီးမၤစၢၤမတၤလဲၣ်. တၢ်ဒီးပှၤတဲပျးနၤချုးလၢၤဘၣ်, ဝါထီၣ်လၢသဝီသးပှၢ်ဒၢပူၤန့ၣ် မၤစၢၤနၤ ယတကိးခွါဒုးသံလံ, ဒီးသံဒၣ်ဘၣ်မလီၤ. တၢ်တဲအီၤဘီၣ်သိၣ်ဖးသူမၤသံဝဲ, ဟါ, ဘီၣ်သိၣ်ဖးသူ, လဲၤထံၣ်ဒီးဘီၣ်သိၣ်ဖျဲးလၢပှၤယၢၤပူၤန့ၣ်, တဘျီန့ၣ် ပှၤမုၢ်နၤခီပှၤလဲၤတဘူၣ်နၤ, တုၤလၢမုၢ်ဝါထီၣ်န့ၣ်, တုၤလၢမုၢ်ဝါထီၣ်ဒုးပှၤလဲၤဝဲ, တုၤလၢပှၤလဲၤတုၤလဲၤတုၤဝဲဒုး တၢ်သွံၣ်တၢ်သွဲကဲကလၤပၤအသကိးဒုး တၢ်တဲဝဲစုအိၣ်လၢခီခီအိၣ်လၢန့ၣ်ခီန့ၣ်, အမိၢ်အပၢ်ပုၢ်ဝဲၢ်ဒုးဟီၣ်လဲၤသံ, မၤတဘၣ်တၢ်, ပှၤကးထံကးရီလၢတၢ်ဂ့ၢ်တၢ်ကျိၤန့ၣ် တဲပျးဝဲတဆီတဆီလၢထံၣ်ဝဲပှၤသးပှၢ်ကဲထီၣ်ခ့ဖးသူဘီၣ်သိၣ်ဖးသူကန့ၣ်ကန့ၣ်န့ၣ် အါအါ, ပှၤသဝီဖိကတၢၢ်အံၤလီၤနၤဧၢ နဘၣ်ဆၣ်သနာ်က့န့ၣ်, လၢသဝီပူၤန့ၣ် တၢ်တဲဝဲ, နအိၣ်ဒၣ်ဒီး ဖံသးပှၢ်ဖဲန့ၣ်တဂၤနၤ, ဖံသးပှၢ်န့ၣ် ဘၣ်ဃးလၢတၢ်ဒွးတၢ်ကၤဒုး တၢ်တဲဝဲတထံၣ်တဆူလီၤဖံသးပှၢ်န့ၣ်, အဝဲဒုးအိၣ်ဝဲလၢသဝီဃၢနၢ်ဒီးအၢသးပှၢ်ထီၣ်ဖးဒိၣ်လံ လီၢ်ဖိသၣ်ကဲးကဲးလံနၤဧၢ ဖံသးပှၢ်န့ၣ်, အိၣ်လၢနံၣ်ဒီကယၤလံအသး, ပှၤလဲၤလၢဖံဂၤန့ၣ်အိၣ်နၤ, ပှၤလဲၤကိး အိၣ်ဖံ, အိၣ်ဖံ အိၣ်ဖံ, မ့ၢ်တဂၤကိးဂၤလီၤ, အါ, နလံၤဖိတဝီသးပှၢ်ဖံအလၤကိးနၤနၢ်ဃၢဒုးယဲလဲၣ်, သ့ၣ်ညါဘၣ်တၢ်ဖံသးပှၢ်တဘျီဒုးဧၢ, ဒီးဘၣ်လီၤဟဲထီၣ်လၢဒၢးပူၤလံမး, ပှၤလဲၤထီၣ်လၢဒၢးပူၤနၤ, ပှၤတဲပျးဝဲလၢတၢ်ဂ့ၢ်တၢ်ကျိၤတဆီ, တဆီနၤ, အါ, တၢ်တဲအီၤဖံလံၤ ဒီးတၢ်ဂ့ၢ်ကီဒုးအိၣ်ဝဲလဲၣ်, တၢ်မ့ၢ်သးဒ်ဖံဒုးမၤစၢၤနသုတသ့ဘၣ် ကဲကဒွးကကးကွၢ်န့ၢ်သုတထံၣ် မ့ၢ်ပှၤမၤစၢၤသုကသ့ဂၤယဲနၤ, ဖံသးပှၢ်န့ၣ်ဒွး, ဒွးဒွးနၤ, အါ, တၢ်တဲအီၤပၢ်ဖံလံၤဧၢ, ပှၤမၤစၢၤနသုသ့ဒုးအိၣ်ခံဂၤ, အဝဲလၢသဝီဖးဒိၣ်တန့ၣ်တဖျၢၣ်န့ၣ်, နကဘၣ်လဲၤဒီးဒုး, နတၢ်တတီၤဖိညါက့ၤနၤ, အါ, ပှၤတမၤယံာ်မၤနီၢ်ဝဲသးဘၣ်နၤ, တၢ်တနံၤန့ၣ် ပှၤလဲၤဝဲဝ့ၢ်နၤ ပှၤလဲၤတဖံးသးတပှၢ်တၢၢ်န့ၣ်, လဲၤ, လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲတုၤနၤ လဲၤဝဲတုၤလီၤဒုးကိး ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, ဟဲတုၤလီၤလၢနတဝီလံနၤဧၢ, တဝီခံဖျၢၣ်န့ၣ် မၤသးတၢ်ဘူးလိာ်သးယံာ်လီၤ တၢ်တဲဝဲဘူးဖးဒိၣ်ညါမး အဃိန့ၣ်ဒီး ထံၣ်ဘၣ်လိာ်သးလီၤ သဝီသးပှၢ်ဒၢးန့ၣ်, ပှၤကွၢ်လီၤဝဲထံၣ်လၢဖိဒိၣ်ခံန့ၣ် ခံဂၤသၢဂၤနၤ တၢ်တဲအီၤဒီးဖျီသုဘၣ်မတၤလီၤ, အါ, မၤစၢၤတထံၣ်, နလဲၤထီၣ်လီၤဒုးတဲပျးဝဲလၢတၢ်ဂ့ၢ်တၢ်ကျိၤတဆီတဆီနၤ, မ့ၢ်တၢ်ဂ့ၢ်ဝဲန့ၣ်ခီနၤ, တၢ်တဲပှၤမၤစၢၤသ့ဒုးအိၣ်ဖဲခံဂၤမတၤဂၤလီၤ, တၢ်တဲအိၣ်ဖိဒိၣ်မိၤဆိခံခံဂၤန့ၣ်, တဝီတကီၢ်ကီၢ်တဝီလၢဘၣ်တၢ်ကီတၢ်ခဲန့ၣ်, မ့ၢ်လိၤလီၤညီအသးခီဧါန့ၣ် တဘျီန့ၣ်ဒီး နတဲတသ့လၢၤဘၣ်. မ့မ့ၢ်လၢဖးကဆီထံန့ၣ်ဒီး အပုၢ်ဒ့ခွါဖးမူဖိန့ၣ် အတမၤယံာ်မၤနီၢ်သးဘၣ်နၤ. ဒီးမိၤဆိညါဘီၣ်ဖဲန့ၣ်သၢဂၤန့ၣ် ပျဲထီၣ်ဝဲအခံန့ၣ် လဲၤပျဲဖဲန့ၣ်ပှၤခံဂၤသၢဂၤဒီးဖှဲးန့ၣ်တဘျီန့ၣ် ဝဲက့ၤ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  မံဒုမံတ့ၢ်ဝဲတသီမးနီၤ. က့ၤက့ၤမ့ၢ်တဲလၢဖုၣ်န့ၣ် ပှၤမုၢ်ဆ့ၣ်ဒီးဒုးတၢ်က့ၤဝဲတုၤလၢတဝီနၤ. တုၤလၢက့ၤဝဲတုၤလၢတဝီဖဲန့ၣ် နပှၢ်ပှၤကတၢၢ်ယံာ်လီၤ. အဝဲကူပှၤကညီသံယါန့ၣ်ဒုး ဝဲတဘျီန့ၣ်တဲတသ့လၢၤဘၣ်. တၢ်ပာ်ရၤလီၤဝဲထံၣ်န့ၣ် မ့ၢ်မုၢ်ခံမုၢ်ဟါပှၤဟးဝဲဘူးနီတဘျီလၢ်နၤ ပၢ်အိၣ်ဝဲလၢပှၤဟံၣ်ပှၤဃီန့ၣ် မ့မ့ၢ်လၢမိၤဆိဖးဒိၣ်လၢကဲဝဲဒၣ်ပှၤဖးကဆီထံဒီး ဖးမူဖိဃီဒီး လဲၤဝဲတုၤန့ၣ် ဖံသးပှၢ်န့ၣ် တဲပျးအီၤဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်တဆီ တဆီနၤဧၢ, ဖံသးပှၢ်တဲအီၤပၢ်လံၤဖိဧၢ, နသုခံဂၤနသုကၠိဆူၣ် ဖံဒုးပလၢၢ်ဘၣ်. ဘၣ်ဆၣ်သနာ်က့န့ၣ် နသုကၠိဆူၣ်ဒီးနသုကဘၣ်ကုၢ်အီၤလၢာ်ဂ့ၤတစဲးဖိ. အဃိန့ၣ် မ့မ့ၢ်လၢ ပှၢ်လၢ ထါထါတဘ့ၣ်န့ၣ် ကဘၣ်လဲၤဝဲကစၢၢ်ပျိၤခိၣ်ကစၢၢ်ဖးဒိၣ်တဖျၢၣ်နၤချၢန့ၣ် ပှၢ်တဘ့ၣ်န့ၣ် နအိၣ်ဝဲဒၣ်ဒီးဘီၣ်သိၣ်ဝံဘီၣ်သိၣ်နါဘီၣ်သိၣ်ဖးပှၢ်ဝဲတဒု ဘီၣ်သိၣ်ဒ်န့ၣ် အအီၣ်သံဝဲကူပှၤကညီဒီးပှၤဖံနးတဘၣ်လၢၤဘၣ်. တဘျုးလၢအဂၤဒ် အီၣ်ဒီး မုၢ်သရူးသရၣ်တၢ်အူတၢ်ပီလၢာ်ကၠီ. အဃိန့ၣ် အဝဲအီၣ်ဘၣ်ဝဲန့ၣ် ဒ်သိးလၢအဝံနါထီၣ်က့ၤ အသကိးအတၢ်စိတၢ်ကမီၤဒီးဆူၣ်ထီၣ်က့ၤ အီၣ်ဘၣ်ဝဲပှၤကညီအဂၤအါလံ. အဃိန့ၣ်ဒုး နသုကဘၣ်လဲၤစ့လီၤ, နသုဖံသ့ၣ်ညါလၢသုမၤန့ၢ် ဒီးတၢ်တဲအီၤဖံဘၣ်လဲၤပှဲၤသီကျဲလီၤ, တယံာ်ယံာ်ဘၣ် ဖိသၣ်ဖဲန့ၣ်ခံဂၤသၢဂၤလဲၤဝဲဘၣ်လီၤမုၢ်. အီ ဘၣ် ဝဲတဘျီန့ၣ် သုသ့ၣ်န့ၣ် တၢၣ်ပီၣ်တၢၣ်ပီလိာ်သးလၢကလဲၤနၤ, ကလဲၤဒုးကလဲၤဒီးဖှဲးဝဲဒၣ် ပှၤဘၣ်သးလဲၤပိာ်အဟံၣ်နၤ မိၤဆိဖဲန့ၣ် ခဲလၢာ်ခဲဆ့ဃုဝဲန့ၣ်, လၢတဝီဖဲန့ၣ်တဖျၢၣ်န့ၣ် သၢဂၤ, လၢအဝဲတဖျၢၣ်န့ၣ် သၢဂၤန့ၣ်, ခဲလၢာ်ခဲဆ့ဃုဂၤနွံဂၤဃိးဂၤဒီးသုသ့ၣ်ခံဂၤန့ၣ်, အီ ကလဲၤဒီး လဲၤ, တဘျီန့ၣ်သုသ့ၣ်န့ၣ်လဲၤ, လဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤ နတၢ်တ့ၢ်တၢ်ဝဲတနံၤမုၢ်တသီမုၢ်ကျဲန့ၣ် လဲၤဝဲတုၤ, ပှၤလဲၤဝဲတုၤန့ၣ် ပှၤတဘ့ၣ်ဒ်လီၢ်ကဟုကညီၤ, တဘျီန့ၣ်သုသ့ၣ်ဖဲန့ၣ် တဖှဲးဒီဖှဲးညါယဲၢ်, လဲၤလီၤဝဲတုၤ လၢပှၢ်ဖးဒိၣ်တဘ့ၣ်နၢ်ပူၤနီၤ, လီၤဒုးတချုးလၢမုၢ်ဟါန့ၣ်အီၤဘၣ်န့ၣ်, သုသ့ၣ်န့ၣ် တၢ်တဲဝဲတၢ်အိၣ်ဝဲခဲလၢာ်ခဲဆ့ဖဲန့ၣ်ဃိးဂၤဧၢ ဃိးဂၤအဃိန့ၣ် တ့ဝဲဒဲဖိကၠီၤဖးဒိၣ်ဖဲန့ၣ်ခံဖျၢၣ် အိၣ်ဝဲတပၤလွံၢ်ဂၤန့ၣ် ဒဲဖိကၠီၤဖဲန့ၣ်ခံဖျၢၣ်ဘူးလိာ်သးလီၤ. တမ့ၢ်လၢလဲၤဃုအီၣ်ဃုအီၣ်သး ကလဲၤဘှီဘီၣ်သိၣ်ဝဲ ပှၤတဲအီၤလၢဘီၣ်သိၣ်န့ၣ်, ဝါ အိၣ်ခိးလီၤဝဲဖဲန့ၣ်, တ့ဒီးဝဲဒဲဖိကၠီၤဝံၤအီၣ်မ့ၤအီထံဝံၤန့ၣ် ထီၣ်ဝဲလၢသ့ၣ်ခံလၢတဂၤလီၢ်တဂၤကျဲန့ၣ်, မ့မ့ၢ်လၢ စုစ့ၣ်တပၤန့ၣ် ဖးမူၤဖိဒီးအိၣ်ဝဲဒီးပှၤတဝီဖိဖဲန့ၣ်သၢဂၤ, မ့မ့ၢ်လၢအဝဲတပၤန့ၣ် ဖးကဆီထံန့ၣ် အိၣ်ဝဲဒၣ်ဖဲန့ၣ်သၢဂၤဒီးပှၤတဝီဖိခဲလၢာ်ခဲဆ့တပၤလွံၢ်ဂၤန့ၣ်, သုသ့ၣ်န့ၣ်ခီဝဲဒၣ်နၤ, ခီ ခီတနၤန့ၣ် တၢ်တဲဝဲလါဒုးကပီၤလီၤဒီးက့ၤ လၢမူခိၣ်န့ၣ်, ပှၤဟဲဝဲလီၤဝဲတုၤလၢပှၢ်တဘ့ၣ်အပူၤန့ၣ် ထိၣ်ဖိလံၣ်ဖိတပှ့ၤဘၣ်တၢ်အိၣ်ညါမးဘှ့ၣ်ယုၢ်, ကလးဆၣ်ဖိကီၢ်ဖိန့ၣ်တမံၤမးတကီဘၣ်န့ၣ် ဒွဲၣ်ဖိတကံဖိဒီးဘှ့ၣ်လၢာ်ဃါ အသုသ့ၣ်ခံဂၤန့ၣ်ခီဒုး တဲဝဲဒၣ်တမူတကိးထီၣ်န့ၣ် တၢ်တဲပျဲၢ်ဖုဒ့သ့ၣ်, ခွါသ့ၣ်ကၠီသ့ၣ်, အအံၤန့ၣ် တဲတဂ့ၤနီၤ, ဟဲမနၤန့ၣ် တဘၣ်စံၣ်လီၤသ့ၣ်ခီၣ်ထံးနီတဂၤတဂ့ၤ သုနၢ်ဟူဧါ, တၢ်မ့ၢ်လီၤတိၢ်လီၤဆီတမံၤဂ့ၤတမံၤဂ့ၤဒီး တၢ်လီၤသ့ၣ်ခီၣ်ထံးတဂ့ၤ သုတၢ်လီၤဒုးဝဲမၤစၢၤလိာ်သးသ့ဘၣ်နၤဧၢ, ပှၤဘျီန့ၣ် နသုသ့ၣ်န့ၣ်ခီ ခီခီဒီးဖဲန့ၣ်တၢ်လီၤတၢ်လီၤဒုး နတဘ့ၣ်အဖိလီၤဒုး ဒ်သိးလၢ 9 နၣ်ရံၣ် နၣ်ရံၣ် 10 လီၤဒုး မ့မ့ၢ်လၢဒူပူၤတဝီပူၤဒုး ဘၣ်ဒီးပှၤကူပှၤကညီဒုးမံကလၢာ်က့ၤလီၤ. သုသ့ၣ်န့ၣ် တၢ်မိၣ်မံဒီးသးကဒၢကဒၢနၤ ဘၣ်ဆၣ်သနာ်က့ဒုးတမံဘၣ်. သ့ၣ်ညါဝဲလၢပှၢ်တဘ့ၣ်အပူၤဒုးအါ တၢ်ဒိၣ်တၢ်မုၢ်အိၣ်ဝဲ အဃိန့ၣ်ခီဝဲဒၣ်နတဘ့ၣ်အဖိန့ၣ် လၢအယံၤန့ၣ် ဝါ တၢ်ဟဲစံၣ်သီၣ်တခါနၤဧၢနၤ ဖြဲးဖြး ဖြဲးဖြးတၢ်ဟဲစံၣ် ဟဲစံၣ်ဘူးထီၣ် ဘူးထီၣ်ဒုးဟဲဝဲတုၤလၢသ့ၣ်ခီၣ်ထံးတခိၣ်ဃီလၢ နဖးမူၤဖိအိၣ်ဝဲခိၣ်န့ၣ် ဘၣ်ဟဲဝဲတုၤလၢဖးမူၤဖိသ့ၣ်ခီၣ်ထံးန့ၣ်ဟု သုသ့ၣ်န့ၣ်ကွၢ်လီၤဝဲဖျါနၤတလါကပီၤဒီး အထံၣ်လၢတၢ်ပိာ်မုၣ်ဖိတဂၤနၤဧၢ, အဝဲတၢ်ပိာ်မုၣ်ဖိတဂၤန့ၣ် ကဘၣ် 18 19 လီၤ. တၢ်တဲဝဲဒၣ်ပှၢ်ဆ့ကူဆ့ကၤန့ၣ် ညၣ်သံညၣ်ပြဲၤနၤဧၢ, ဟဲဟီၣ်ညါမးဧၢ, နပှၢ်တၢ်ဟဲဟီၣ်ညါထံၣ်န့ၣ် ဟီၣ်လီၤကလၢာ်ဝဲလၢပှၢ်ပူၤနၤ, မ့မ့ၢ်လၢဖးကဆီထံဃီဒီး မတၤပိာ်မုၣ်ဖိဟးဟီၣ်သီၣ်တဂၤလီၤ, သဲဘၣ်အိၣ်ဃဲ အဝဲနၤဝဲဟီၣ်တပှၢ်တၢၢ်န့ၣ် တၢ်တဲဝဲပှၢ်သ့ၣ်တၢ်ညါမး 5 မံးနံး 6 မံးနံးညါနၤဧၢ, တဘျီန့ၣ်ဒီးလၢဖးမူၤဖိအသ့ၣ်ခံန့ၣ် အိၣ်ဒီးပှၤပိာ်ခွါဖဲန့ၣ်တဂၤက့ၤ ထးခိၣ်ဖျဲးကဒီးနၤ, အဝဲပှၢ်တၢ်ဟီၣ်ကံၢ်နၤလီၤဒုး အဖးပျဲၢ်ပိာ်ဒီးယံာ်လီၤ. အဝဲကွၢ်ဒီးတၢ်လၢသ့ၣ်ခီၣ်ထံးန့ၣ် ဝဲ တၢ်တဲအီၤဒ့မုၣ် အါ နဲနဟီၣ်လဲၤသံထံး နထုးစက့လဲၤလိာ်ဖဲန့ၣ်ဘၣ်လီၤ ဟုနဘၣ်မတၤလီၤ နမိၢ်သံလၢပှၤသံကၠီဃီနၤ, ဖးမူၤဖိတဲတချုးဒီး ဖးပျဲၢ်တဲဆိလီၤဝဲဒ်အဖးမူၤဖိဒဲလီၤခိၣ်သးခံထး, ဝါ နတဘျီန့ၣ်တၢ်ပိာ်မုၣ်ဂၤန့ၣ်ဟု အဝဲကွၢ်တၢ်လၢသ့ၣ်ခံန့ၣ်, အဝဲကွၢ်လၢသ့ၣ်ခံန့ၣ်ဟု ထံဆးထံဆးနၤအံၤ, တဘံယၤဖိန့ၣ် ကဲထီၣ်ဝဲလၢဘီၣ်သိၣ်ဖးဒိၣ်ဖဲန့ၣ်ဒုန့ၣ်, ဟဲထီၣ်မိၢ်မၤသ့ၣ်ဒ်နၤဧၢ နတကွဲန့ၣ်လွဲန့ၣ် ပှၤကူပှၤကညီလၢၤဘၣ်. ဟဲထီၣ်မိၢ်မၤသ့ၣ်န့ၣ် ဝ့ၢ်သုသ့ၣ်န့ၣ် အိၣ်လၢသ့ၣ်ခံဖဲန့ၣ် ဟု တမတၤကလုၢ်သီၣ်ခါလၢဘီၣ်သိၣ်မုၢ်နၤ, ဝါ ဘီၣ်သိၣ်ဒုတမ့ၢ်ဒ်သိးလၢဘီၣ်သိၣ်ယိယိဖိဘၣ်, နီၢ်ဘီၣ်သိၣ်ဖးဒိၣ်ဖးသိဝဲဒီးဒီး တၢ်ခ့ဖးသူနာ်က့န့ၣ် အကၢ်သိးဘီၣ်သိၣ်လီၤ. ဘၣ်ဆၣ်သနာ်က့န့ၣ် ပှၢ်တၢ်သရၢန့ၣ် အါအါ ပံမးနၤဧၢနီၤ, တၢ်တဲဝဲဘီၣ်သိၣ်ဒုတမ့ၢ်လၢဘီၣ်သိၣ်ယိယိဘၣ် သူဒီဒုနီၤ တၢ်မ့ၢ်သးသူဒုအကွ့အိၣ်တတီၤတတီၤက့ၤနီၤ ဒ်သိးဘီၣ်သိၣ်ပိလီၤ ဘၣ်ဆၣ်သနာ်က့န့ၣ် အဆူၣ်သူတခါလီၤ. မဲာ်သးချံန့ၣ်အိၣ်ညါမးဂီၤအု လဲၣ် တဘျီန့ၣ်ထီၣ်မိၢ်မၤဝဲသ့ၣ်တခိၣ်န့ၣ် သုသ့ၣ်န့ၣ်ခးဝဲလၢကျိန့ၣ် ကွၢ်ခးဝဲလၢကျိန့ၣ် သးညါမးကျီကျါ ကျီကျါနၤ, မ့မ့ၢ်လၢ နဖးကဆီထံဒီးဖးမူၤဖိဒု အါအါခးလၢကျိတထီၣ်ဘၣ်နၤဧၢ, နတၢ်အူတၢ်ပီဒုသ့ဒုသ့ညါက့ၤ, ကယဲၢ်မ့ၢ်တၢ်သ့တၢ်ဘၣ်လၢအိၣ်ဒီးန့ၣ် နတၢ်တဲဝဲ ခးဝဲတထီၣ်ဘၣ်, တဘျီန့ၣ် အါ မၤတစဲးဒုထီၣ်သ့ၣ်ကပၤ, နမၢတၢ်တဒုဒုထီၣ်သ့ၣ်မ့ၢ်တုၤဒုဘၣ်ဒီးပမှဲ မ့မ့ၢ်လၢဖးမူၤဖိန့ၣ် ရူးဒီးဝဲတၢ်အူတၢ်ပီလံနၤဧၢနၤ, ရူးဒီးဝဲတၢ်အူတၢ်ပီနံၤနူၤ နံၤနူၤ နံၤနူၤ တဘံၣ်အဖိန့ၣ် ကွံာ်လီၤဝဲလၢသ့ၣ်ခီၣ်ထံးန့ၣ်, မ့မ့ၢ်လၢဖးကဆီထံနာ်က့န့ၣ် ရူးဒီးဝဲတၢ်အူတၢ်ပီနံၤနူၤ နံၤနူၤကွံာ်လီၤဝဲအကဆီထံန့ၣ်လၢသ့ၣ်ခီၣ်ထံးနၤ, တဘံၣ်အဖိန့ၣ်သ့ၣ်ခီၣ်ထံးန့ၣ် မ့ၢ်ကဆီကလုာ်အထီကလုာ်အဝ့ၢ်ကီၢ်သီၣ်န့ၣ်, ပှၤတဘံၣ်အဖိန့ၣ် ဝ့ၢ်ပှၤဒူဖိတဝီဖိပှၤဖိဒံဖိသၣ်ရၢန့ၣ် ဝ့ၢ်ဖးအုမၤဆၢဖုနၤ ဝ့ၢ်ဒီးသီၣ်ဒီးဘီၣ်သိၣ်ကလုာ်တၢ်ဟိတၢ်ဃီဒီးထီတံၢ်ထီမံၤဒီးကဆီကလုာ်ယါလ့နၤ, တဘံၣ်အဖိန့ၣ် တၢ်ကဆီဖးဒိၣ်ခီဒုးကမျိာ်ထီၣ်ဧဲ, ဟဲမး ကြုၢ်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  ဟဲ ယိတဖိဆးအုးလီၤဝဲအကမျိာ်န့ၣ် ဘံပာ်ဝဲဒၣ်ခ့ဖါသူဘီၣ်သိၣ်ဖါသူန့ၣ် ယအိၣ်လီၤဝဲတုၤလၢဟီၣ်ခိၣ်လိၤနၤ, ယအိၣ်လီၤဝဲတုၤလၢဟီၣ်ခိၣ်လိၤလီၤ တဖိတုၤန့ၣ် ဝ့ၢ်ဖးပျဲၢ်ဆဲးပၢၢ်ခးပၢၢ်ဒီးဘီၣ်ထီတဒုန့ၣ် ဝ့ၢ်တခူၣ်ဒီးတခူၣ် တခူၣ်ဒီးတခူၣ်နၤ, ဝါ, ဘီၣ်သိၣ်ဒုန့ၣ်တဘ့ၣ်အဖိန့ၣ် ဝါကိးပသူလံ, နကလုၢ်ဒုးသီၣ်ဝဲဖဲန့ၣ်ခံကထၢထၢသၢကထၢထၢန့ၣ်, ပှၤတပျ့ၤ, တပျ့ၤ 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 တပျ့ၤဝဲန့ၣ်တဘျီဖိယလီၤနၤ မၤသးဒ်လီၤ, ဘီၣ်သိၣ်ဒုန့ၣ် ကိးသီၣ်လၢပှၤကူပှၤကညီကလုာ်ဝဲလီၤ, လၢပှၤကညီကလုာ်န့ၣ် ကိးညါမး ဟၢ ဟၢနၤ, ဝါ, ကိးလၢပှၤကညီကလုာ် တဘျီဖိန့ၣ် ပှၤကိးဒီးလၢပှၤဖိသၣ်ကလုာ် ကိးလၢပှၤသးပှၢ်ကလုာ် ပှၤပိာ်မုၣ်ကလုာ်န့ၣ် ဝ့ၢ်ကိးဝဲတဘျီတမံၤတဘျီတမံၤနၤ, ထီၣ်တ့ၢ်ဒုးဆဲးခူၣ်ဒီးကဆီဒုးဆဲးယလီၤ မဲဖးထီဟဲ, တပျ့ၤဖဲန့ၣ် ကတ့ၢ်တၢ်ဒီဒီတခီနၣ်ရံၣ်လီၤဒုး ဘီၣ်သိၣ်ဒုန့ၣ်ဘှ့ၣ်သံဝဲဖဲန့ၣ် ဖျါဝဲသူတယုၢ်န့ၣ်, မၤသးဒ်လီၤ, ပှၤဒူဖိတဝီဖိကွၢ်လီၤဝဲဝ့ၢ်, ဒီးကဆီဒုးဟဲကျဲဖျဲး, ထီမံဖးဒိၣ်ဒုးဟဲကျဲဖျီၣ်, ဖုသ့ၣ်ခံန့ၣ်ခံဂၤတပျဲလီၤစက့နီတဘျီဒီး ပျဲလီၤဝဲတတၢၢ်တဘျီဒီး ပှၤဖုးမး တဘျီန့ၣ် ပှၤသုသ့ၣ်န့ၣ်ရူးဒီးက့ၤတၢ်အူတၢ်ပီနံၤနူၤနံၤနူၤလီၤဒုး တၢ်ဟဲက့ၤလီၤတဲာ်လၢဆူညါသးလီၤန့ၣ် ပှၤသ့ၣ်ညါဝဲအံၤအံၤ တၢ်တီဝ့ၢ်ကၠီ အံၤအံၤ တၢ်တဲအီၤပျီ ဝ့ၢ်ပှ့ၤဒ့ကၠီ အၢ ထံဆါမုၢ်နၤ သရၣ်ဖးဒိၣ်တၢ်အူတၢ်ပီဟဲ, ပှၤတၢ်ကိးလဲၤဝဲ သုမံၤဖိသၣ်တဲန့ၣ် တၢ်တဲအီၤဃဲၤဖိဝဲလၢတြီပူၤန့ၣ်ကဲလီၤ မၤတဘၣ်ဘၣ်, တဘျီန့ၣ်ပှၤ ခိးဝဲထံလၢမုၢ်ပှၢ်တနၤ, စံၣ်လီၤကွၢ်လၢသ့ၣ်ခီၣ်ထံးန့ၣ် သ့ၣ်ဘျ့းဝးဘျ့းဝဲခ့ဖါသူဘီၣ်သိၣ်ဖါသူဖးကြဲးကြၢးဒုန့ၣ် သံဖဲန့ၣ်သူတယုၢ်န့ၣ်, က့ၤကၠီလၢတဝီပူၤဃီနၤ, ပှၤဘံပာ်ထီၣ်ဝဲလၢသ့ၣ်ဖး, သ့ၣ်ဒ့ဖးထီဖဲန့ၣ်ဘျၢယုၢ် တဒ့အလိၤန့ၣ် ပှၤကဲဃာ်စုခီၣ်မိၢ်ပှၤဝံၤပှၤထိၣ်လီၤစ့ၤအီၤန့ၣ် ပှၤယီၤထီၣ်ဝဲဖဲန့ၣ် ပိာ်ခွါယဲၢ်ဂၤဃုဂၤန့ၣ် က့ၤဝ့ၢ်နၤ, တၢ်ယဲၢ်ဂၤဃုဂၤဒုးတၢ်ဒုးဒုးယီၤဝဲန့ၣ်ဝဲသ့, က့ၤ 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 က့ၤလီၤတုၤဝဲလၢတဝီပူၤနၤ, အီ က့ၤလီၤတုၤဝဲလၢတဝီပူၤန့ၣ် ဝ့ၢ်ပှၤဒူဖိတဝီဖိပှၤကွၢ်န့ၣ်န့ၣ် ပှၤဖုးမၤဆၢဖုးနၤ, ဝ့ၢ် ပှၤတရၢဟဲက့ၤဝံမးတၢ်ဖးသူတဒုတပှၢ်တၢၢ်နၤ ဒီးဘီၣ်သိၣ်ဒုပှၤတဲလၢသူဒီးသူတပှၢ်တၢၢ်နၤ, ပှၤဖိဒံဖိသၣ်မုၢ်လံမုၢ်ပှၢ်ဒီးဖံသးပှၢ်လၢာ်ကၠီ, ဟဲကွၢ်ဝဲဒီဖှဲးန့ၣ်, ဘျီန့ၣ် နသုသ့ၣ်န့ၣ်က့ၤဝဲတုၤလၢတဝီသးပှၢ်ဒၢးန့ၣ် ကးအုးလီၤမးဘီၣ်သိၣ်ဖးသူခ့ဖးသူဒုန့ၣ်လၢတဝီသးပှၢ်ဒၢးမဲာ်ညါန့ၣ် ကြူနၤ, ဝါ တဘျီန့ၣ်တဲတသ့လၢၤဘၣ် တဝီသးပှၢ်ကွၢ်န့ၣ် တၢ်တဲအီၤဒီးဖိဒိၣ်သ့ၣ်ကၢ်လံသ့ၣ်ဧၢ, ဝ့ၢ် သုမၤတၢ်တဒုဒီး သူတဒုလီၤမၢ်နၤဧၢ, ပှၤတဲအီၤ ဖါတံၢ်ဧၢ, တၢ်တဒုဒုကဲဝဲဘီၣ်သိၣ်ဖးသူခ့ဖးသူဝဲ တၢ်တရၢအံၤလီၤပျံၤဝဲသ့, ဝါတဘျီန့ၣ် နသုသ့ၣ်ဒု နတၢ်အိၣ်ဘှံးအိၣ်သါအီထံအီနိလံ, ပှၤဖိဒံဖိသၣ်မုၢ်လံမုၢ်ပှၢ် ပှၤသူၣ်က့သးပှၢ်န့ၣ် ပှၤဟဲကွၢ်မၤတဒုန့ၣ် ကွၢ်ဘျဲကွၢ်ဝဲတဘျီနၤ တဘျီန့ၣ် တဝီသးပှၢ်တဲဝဲ ကဲ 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 ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, မ့ၢ်ဘၣ်ဃးလၢတၢ်ဖးသူတဒုန့ၣ် ပကကအုၣ်န့ၢ်အဘ့ၣ်နၤဧၢ, ကအုၣ်န့ၢ်အဘ့ၣ်ဒီဒီဒုလီၤ မ့ၢ်ဝံၤန့ၣ် ပကပာ်လီၤလၢယဒၢးမဲာ်ညါန့ၣ်, ကွၢ်ကီဒီး ဝဲတဘျီန့ၣ် အသုသ့ၣ်န့ၣ် ကအုၣ်န့ၢ်ဝဲအဘ့ၣ်လံ, နကုၢ်ဝဲအခိၣ်န့ၣ်တုၤလၢအမဲာ်န့ၣ် ကုၢ်ဝဲဝံၤန့ၣ် နပှၤမၤဃ့ဝဲကၠၢကၠၢနးနးလီၤ, တၢ်သ့တၢ်ဘၣ်အိၣ်ကံလီၤ. ပှၤတဘျီန့ၣ် နတုၤလၢအိၣ်ခုအိၣ်ကဘၣ်ဒ်ဖိဒံဖိသၣ်ရၢန့ၣ် တီၢ်ပြါလၢသးလဲၤကၠီ, မ့မ့ၢ်လၢဖးကဆီထံဒီးဖးမူဖိန့ၣ် နသုသ့ၣ်န့ၣ် နအိၣ်ဝဲလၢတဝီသးပှၢ်ဒၢးန့ၣ် အိၣ်ဝဲဖဲန့ၣ်ထီၣ်ဘးခံသီသၢသီနၤ, တဘျီန့ၣ်မ့မ့ၢ်လၢဖးဒ့သၢဂၤန့ၣ်သု အတအီၣ်ပှၢ်ကၠီ, ပအိၣ်ဖဲဒၣ်ထီၣ်ဘးသၢသီလံ, တၢ်လီၤတိၢ်လီၤဆီလၢဂုၤအဂၤဒ်တအိၣ်နီတမံၤလၢၤဘၣ်. အဃိန့ၣ်ဒုး ပကဘၣ်က့ၤဒီးလၢပဒူပတဝီလၢအသၢနၤ. တဘျီန့ၣ်ဒီး ပှၤကွဲထီၣ်လီၤဝဲသးလွံၢ်ဂၤန့ၣ်ဒီးဖျီဝဲနၤ ပှၤနာ်က့ လွံၢ်ဂၤယဲၢ်ဂၤန့ၣ်က့ၤ, ပှၤနာ်က့ၤ က့ၤ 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 မ့ၢ်တဲလၢဖုန့ၣ် ပှၤက့ၤဝဲတုၤလၢသုသ့ၣ်ကစၢ်ဒူသဝီန့ၣ်, ပှၤတဘျီန့ၣ်တၢ်တဲဝဲလၢခံန့ၣ် နီၢ်တုၤလၢက့ၤဝဲတုၤတၢ်လီၤမၢ်တသီခံသီတဘျုးသီညါက့ၤ, ပှၤတဝီသးပှၢ်တဲဟ့ၣ်ဖိဒိၣ်, နသုလဲၤတၢ်ပူၤကွံာ်အလီၢ်ခံန့ၣ် ဝ့ၢ်ပအိၣ်တ့ၢ်လၢခံန့ၣ်ဒီးဧၢ, မၤနၢ်ဟူတၢ်သီၣ်တၢ်သဲထိၣ်သံဆီသံနီတမံၤလၢၤလီၤ. နမ့ၢ်ယၤဖါတံၢ်, အမ့ၢ်ဝဲသ့နၤ, ပှၤဘျီန့ၣ် သုသ့ၣ်န့ၣ်တဲလိာ်သးယၤခီယၤခီနၤဧၢ, မ့မ့ၢ်လၢဖးကဆီထံဃီဒီး တဲဝဲဒၣ်တဝီသးပှၢ်န့ၣ် ဖါတံၢ်, နမၤတသ့မၤတဘၣ်ဘၣ် ယဒုးဟဲဘၣ်လံ, ဒီးယကအိၣ်ညီလၢသုတဝီနီၢ်ထီၣ်ဘးဖဲန့ၣ်တနွံ, ဒီးတနွံအတီၢ်ပူၤန့ၣ် တၢ်အိၣ်သးတၢ်လီၤတိၢ်လီၤဆီမ့ၢ်တအိၣ်နီတမံၤဘၣ်ခီဒုး ပကဘၣ်က့ၤလၢပဒူပတဝီအံၤလီၤ. တဝီသးပှၢ်ဒီး တၢ်တဲအီၤဖိဒိၣ်ကွၢ်လံနၤသ့မ့ၢ်ကဲန့ၣ်. တဘျီန့ၣ်ဒီးသုသ့ၣ်န့ၣ် အိၣ်ဝဲဒီးတဝီသးပှၢ်န့ၣ် တနံၤဝံၤတနံၤ တသီဝံၤတသီနၤ, အအိၣ်အိၣ်ထီၣ်ဘးဝဲဖဲန့ၣ် ပှၤနၤလွံၢ်သီယဲၢ်သီန့ၣ် တထံၣ်တၢ်လီၤတီၤလီၤဆီနီတမံၤဘၣ်. ပှၤတဘျီန့ၣ် ပှၤဖါကဆီထံဒီးဖါမုၣ်ဖိန့ၣ် တဲဝဲပှၤဖါတံၢ်သဝီသးပှၢ်ဧၢ, အံၤဒုးကနၣ်လၢအပိာ်ဒုး နသုဒူသုသဝီဒုးဘၣ်ထီၣ်တၢ်ကီတၢ်ခဲဒုးတအိၣ်လၢၤဘၣ်. အဃိန့ၣ်ဒုး ခဲတဆ့ၣ်ဒုးပကဖျိးလီၤ ပကအိၣ်ဒီးဆူမဲာ်ညါခံသီလီၤ. အသုသ့ၣ်န့ၣ် ကတဲာ်ကတီၤထီၣ်ဝဲဘုဘ့ၣ်ခးသးတၢ်ဘၣ်က့ၤဝဲဖးယံာ်ညါယဲၢ် တဘျီန့ၣ် သဝီသးပှၢ်တဲအီၤဖဲလဲၣ်ဖိဒိၣ်, နသုမ့ၢ်က့ၤန့ၣ်မ့ၢ် ဖါတံၢ်ဘၣ်မၢပှၤဖိသၣ်သၢဂၤလၢညါ နသုပုၢ်ဒ့သၢဂၤန့ၣ် လဲၤဆှၢက့ၤနသုဧါ. အါ တၢ်တဲအီၤဖါတံၢ် တလိၣ်ဘၣ် ဝဲပဝဲခံဂၤန့ၣ် နပဟဲသ့ဒုးပက့ၤသ့လီၤ. တၢ်ဂ့ၢ်ကီတအိၣ်ဘၣ်တခါန့ၣ် တၢ်တဲအီၤတဘျီန့ၣ် ပှၤခီ ခီဖဲန့ၣ်ထီၣ်ဘးတသီ တသီဘျဲၣ်န့ၣ် ဖါကဆီထံဒုးသ့ၣ်ညါဝဲလံ. ပှၤတၢ်တဲအီၤဖါတံၢ်ဧၢ, နယဆိကမိၣ်လၢနဒူနသဝီ လၢနထိၣ်လီၤမၢ်နဆီလီၤမၢ်ဒီး ယဆိကမိၣ်တၢ်ဖံးတၢ်မၤခဲလၢာ်ဒုး ကမ့ၢ်ဒၣ်ဘီၣ်သိၣ်ဖါသူဒုန့ၣ်လီၤ. ဘၣ်မနုၤအဃိလဲၣ် ဘီၣ်သိၣ်ဖါသူဒုန့ၣ် လိၣ်ထီၣ်သးလၢပှၤကညီသ့ၣ်, ခီဖျိလၢအဝဲမ့ၢ်ဝဲဘီၣ်သိၣ်ဖါသူခ့ဖါသူလၢအဝံအနါ ကဲထီၣ်လၢတၢ်အူတၢ်ပီအကၠိန့ၣ်အဃိန့ၣ်ဒုး နလိၣ်ထီၣ်သးလၢပှၤကူပှၤကညီမ့ၢ်ဖီၣ်န့ၣ် သုထိၣ်ဖိဆီဖိထိၣ်ဖိထီဖိတရၢန့ၣ်ဒုး တမ့ၢ်လၢသုကစၢ်ကသ့ၣ်ညါဘၣ်. တၢ်ဝံတၢ်နါန့ၣ် အကၠိဆူၣ်မး, အတၢ်စ့ပယီၤတဆီတဆီန့ၣ် တၢ်တဲ လၢခံန့ၣ် တၢ်ဂ့ၢ်ကီမ့ၢ်အိၣ်ထီၣ်ကဒီးန့ၣ် ဒီးမၢဖိသၣ်သၢဂၤန့ၣ် လဲၤကိးပှၤန့ၣ် ပကဟဲတဘျီဃီလီၤ. ဝဲတဘျီန့ၣ် အိၣ်ဝဲဖဲန့ၣ်ထီၣ်ဘးခံသီ တၢ်တကဲထီၣ်သးနီတမံၤဘၣ်ဘျီန့ၣ်န့ၣ် နသုသ့ၣ်န့ၣ် ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲပှၤ ပှၤကဟ့ၣ်အီၤစုဘူးခီၣ်လဲဘၣ်ဃးလၢ မ့ၢ်တၢ်အီၣ်တၢ်အီဘုဘ့ၣ်ခးသးဒ်သိးလၢကျိၣ်ဖိစ့ဖိတကဲတမှဲအါသးလီၤဘၣ်. ဝဲခံဂၤန့ၣ် ပှၤတသးလီတၢ်ကန့ၣ်ဘၣ်နၤဧၢ, အိၣ်ဝဲလၢလီၢ်အကျဲဒီး မၤသ့အီၤသ့က့ၤလီၤ. တမ့ၢ်ပှၤကဲဒိၣ်ကဲထီဘၣ်ဆၣ်သနာ်က့န့ၣ် တဘျီန့ၣ် အသုသ့ၣ်ခံဂၤန့ၣ်က့ၤဝဲလၢကျဲန့ၣ် ပှၤက့ၤ က့ၤဝဲတနံၤဝံၤတနံၤ တသီဝံၤတသီနၤ မ့ၢ်တဲလၢဖုၣ်န့ၣ် ပှၤက့ၤဝဲန့ၣ်တုၤလၢကစၢ်ဟံၣ်ကစၢ်ဃီကစၢ်ဒူသဝီန့ၣ် ပှၤတုၤလၢက့ၤဝဲတုၤလၢဟံၣ်လၢဃီလၢဒူလၢသဝီန့ၣ် နတၢ်တဲဝဲသူၣ်အီၣ်ဖျးအီၣ်တၢ်ဒ်လၢညါပူၤကွံာ်အသိးန့ၣ် အိၣ်ဒီးဖဲန့ၣ်တနံၤဝံၤတနံၤ, တသီဝံၤတသီ, တနွံဝံၤတနွံ, တလါဝံၤတလါနၤ မ့ၢ်ဘၣ်သးဃုအီၣ်ဃာ်အီၣ်တၢ်ဒီးဃုအီၣ်ဃာ်အီၣ်, ဃုအီၣ်တၢ်န့ၣ်မ့ၢ်န့ၢ်န့ၣ် တၢ်တဲဝဲကးဃဲဝံၤန့ၣ် လဲၤဒီးပှၤသဝီဖိန့ၣ် ပှၤတဂၤတကပၢၤ, တဂၤတကပၢၤန့ၣ် တဘျီန့ၣ် ဝဲနၤအိၣ်ဝဲန့ၣ်မ့ၢ်တၢ်တဲဝဲတၢ်ဆၢကတီၢ်ဒုးထီၣ်ဘးတဘျုးလၢနံၣ်ညါက့ၤ ကထီၣ်ဘးသၢနံၣ် သၢနံၣ်ဘျဲၣ်ဘျဲၣ်ညါနၤ. ဝဲတၢ်တဲဝဲမ့မ့ၢ်လၢ ဖါကဆီထံတဘျီညါဒီး ပှၤကၠီပှၢ်လီၤဃီသံဝဲန့ၣ် တၢ်မ့ၢ်သးဒီးတၢ်သၢနံၣ်ပူၤကွံာ်န့ၣ် ပှၤဒူဖိပှၤသဝီဖိန့ၣ် တၢ်တဲဝဲအါထီၣ်ဆံး ခံဒၢးသၢဒၢးဖဲနၤ ဟဲပျီဝဲလၢတၢ်လီၢ်အယံၤန့ၣ် တဘျီန့ၣ်ဒီး လၢပှၤဟဲပျီဝဲတဒၢးခံဒၢးအကျါန့ၣ် တၢ်တဲဝဲအိၣ်ဒီးပှၤဟံၣ်ဖိဃီဖိတဒၢးက့ၤ ပှၤဟံၣ်ဖိဃီဖိတဒၢးန့ၣ် ပှၤဖိဒုးခဲလၢာ်ခဲဆ့အိၣ်ယဲၢ်ဂၤနၤ ပှၤနီၢ်ဒါမါဝၤခံဂၤန့ၣ် တၢ်မ့ၢ်သးလၢအတၢ်ဖိမုၣ်ဒိၣ်ကတၢၢ်တဂၤန့ၣ် ပှၤတၢ်မုၣ်ကနီၤလိာ်ဘီဘိတုၤလံနၤဧၢနၤ တၢ်တဲဝဲကဘၣ် 22 နံၣ် 23 နံၣ်ဖဲန့ၣ် ပှၤတၢ်ပိာ်မုၣ်တဂၤန့ၣ် တၢ်တဲဝဲအပှၤ ဒိၣ်ပိာ်မုၣ်ဒုးဂ့ၤသပှၢ်တၢၢ်လီၤ တဲဝဲ အခိၣ်တုၤလၢခီၣ်မုၢ်ကၠီခံန့ၣ် ပှၤဂ့ၤဂ့ၤကတၢၢ်လီၤနၤ ပှၤပာ်ဖှိၣ်သးခွါမ့ၢ်ထံၣ်ထီၣ်လၢဒူပူၤသဝီပူၤန့ၣ် အအါ အါတဲတသ့လၢၤဘၣ် ပှၤဟဲက့ၤမံမီၢ်အၢပျီၢ်သီအၢဘၣ်န့ၣ် ပှၤတဲအဂ့ၤဟူထီၣ်သါလီၤယံၤနၤဧၢ. ပှၤဘျီန့ၣ် တၢ်တဲကဒီးဝဲမ့မ့ၢ်ကဒီးလၢ ဖါကဆီထံဒီးဖါမုၣ်ဖိန့ၣ် အသုသ့ၣ်န့ၣ် လဲၤဃုအီၣ်ဃာ်အီၣ်တၢ်တနံၤန့ၣ် လဲၤဃုဝဲတၢ်ဒိၣ်ဒီး တၢ်တဲဝဲပှၤမၤန့ၢ်ဝဲတၢ်ဟိဖးကြဲးကရၢ်ဖဲန့ၣ်ခံဒုနၤ အဝဲဟဲက့ၤကးဃ့ဝဲမၤဃ့ဝဲတၢ်မူမူနီၢ်နီၢ်န့ၣ် လဲၤဒီးပှၤကညီလၢသဝီပူၤန့ၣ် လဲၤဒီးဝဲဂၤဒၢးဂၤဒၢးဒီးလဲၤပြးဝဲယါန့ၣ်မး ဒီးမ့မ့ၢ်ကဒီးလၢ ဖါမုၣ်ဖိတခီဒီး ပှၤဝဲလဲၤဒုးအီၣ်ဝဲတၢ်န့ၣ်မၤသးလၢစုထွဲတပၤန့ၣ် အဝဲလဲၤဟဲကိးဝဲဝဲမုၢ်ဂၤ ဝဲဖါတံၢ် တနံၤညါအံၤ အဝဲယဟဲကၠီဒီးသုနီၢ်တၢ်ဖံးတၢ်ညၣ်တဂၤတကပၢၤတဂၤတကပၢၤ မဟါတဟါန့ၣ် ယလဲၤအီၣ်ပှၤဒီးယကၠီန့ၣ် နံၤယဲၢ်နၤ တၢ်ဟိဖဲန့ၣ်ပှၤတဒုန့ၣ် အဝဲတဲအီၤ မ့ၢ်အီၤဖိဒိၣ်ဧၢ လ့လ့မၤမုၢ်ဂၤတကပၢၤ တကပၢၤဘၣ်လီၤ တၢ်တဲအီၤလိၣ်မၤအါပၢၤဘၣ်ပှၤ မ့မ့ၢ်လၢဖါမုၣ်ဖိဒုး အါ တၢ်တဲအီၤမုၢ်ဂၤတၢ်ပဒုးအီၣ်နၤန့ၣ်တကပၢၤစ့ၢ်လီၤ ဘၣ်ဒုးအီၣ်ပှၤကိးဂၤဒီး အါ မုၢ်ဂၤတဲ ဖါမုၢ်ဂၤတဲလိာ်ကွဲနၤလီၤ ပာ်နသးယါန့ၣ်တဂ့ၤမး တဲလိာ်ကွဲနၤလီၤဒီး ပှၤတၢ်တဲဝဲန့ၣ် ပှၤတၢ်ဟ့ၣ်ဒီးကဒီးဟုသးဖဲန့ၣ်မ့ၢ်သၢတလီၤလွံၢ်တလီၤန့ၣ် တၢ်တဲအီၤကဲဖိဒိၣ် တၢ်နဟဲဒုးအီၣ်မုၢ်ဂၤဖါတံၢ်တၢ်ကသူမးမး က့ၤမ့ၢ်လဲၤဃုအီၣ်ဃာ်န့ၣ် အဒုးဟ့ၣ်နၤတၢ်ဂုၤတၢ်ဂၤတအိၣ်ဘၣ် ဒုးနၤဟုသးလွံၢ်တလီၤယဲၢ်တလီၤဒုးကဘၣ်ကၢထီၣ်က့ၤ က့ၤက့ၤကၠီဟီ မုၢ်ဂၤတဲနမ့ၢ်တက့ၤကၠီဘၣ်ဒီး ဘၣ်မုၢ်ဂၤသးတမုာ်က့ၤဘၣ် အဝဲဟံးဝဲနၤ လဲၤဒီး ဒီးအဝဲန့ၣ်ဖးမုၢ်ဖိန့ၣ် လဲၤဝဲတုၤလၢပှၤဒၢးဘၣ်ခီဒၢးကတၢၢ်န့ၣ် ဝဲဒၣ်တၢ်အိၣ်ဒံးပှၤဟံၣ်တဖျၢၣ်နၤ ထီၣ်ညါဒ်အိၣ်တီၢ်ဘၣ်တကပၢၤဒံးက့ၤ ထီၣ်ညါဝဲလၢတၢ်ဟိညါန့ၣ် အဝဲလဲၤတုၤလၢပှၤဒၢးကပၤလီၤဒ်ကွၢ်ဧၢ ပှၤဒၢးတဖျၢၣ်အံၤ ဝးသီမံသီဒ် ဘၣ်ဒီးပှၤတ့ထီၣ်ဝဲဒ်ကပူၤကွံာ်တနွံဘျဲၣ်ခံနွံန့ၣ်လီၤ. ဘၣ်ဒီးပှၤတ့ထီၣ်ဟံၣ်တ့ထီၣ်ဃီခါဒ် ပတဟဲလီၤလၢတဝီပူၤဘၣ်သၢနၤ ပတဟဲလၢတဝီပူၤဘၣ်သၢ ယၤဒီးယကၠီန့ၣ် ပှၤတတဲကျၢၤဝဲယံၤဘၣ်နၤ မ့ၢ်မတၤဂၤဒၢးဒ်ပှၤကညီဒၢးလီၤလဲၣ်. အဝဲလဲၤတုၤကိးဝဲဟံၣ်ကစၢ် ဝဲမုၢ်ဂၤဖါတံၢ် ဝဲဟံၣ်ကစၢ် ပှၤအိၣ်လၢဒၢးဂၤဂၤ ပှၤတဲအီၤအိၣ်မုၢ် တၢ်တဲအီၤဖိဒိၣ်ခွါ မတၤဂၤလီၤ. ယၤလီၤ ဖးမုၢ်ဖိ ဖးမုၢ်ဖိ မုၢ်ဂၤဖါတံၢ်မ့ၢ်လဲၤအယဲၢ် တၢ်ယလဲၤဃုအီၣ်ဃးအီၣ်ကသူဟီၣ်ဘီၣ်န့ၣ် မ့ၢ်တၢ်ဟိညၣ်ဃ့ဒီးဟဲက့ၤကၠီဒီးနီၤ နၤတကပၢၤနၤ မ့ၢ်နကအီယၤနၤ ဖိဒိၣ် မုၢ်ဂၤဖါတံၢ်တအီၣ်ဘၣ်ကသူဟီၣ်ဘီၣ်ဘၣ်တၢ်န့ၣ် တဘျုးနံၣ်လံ နဖါတံၢ်တဂၤမၤတချုးမၤတဒါ နမ့ၢ်သူၣ်အိၣ်သးအိၣ်ပှၤဒ်ပအီၣ်ဝဲသ့. ဝံၤတဘျီန့ၣ် တၢ်တဲအီၤကဲ အဝဲပှၤဖုပှၢ် နလဲၤဝးနီၤမ့ၢ်ဟုသးနီၤဖဲန့ၣ် လွံၢ်တလီၤယဲၢ်တလီၤနၤ ဒီးနဖိဒိၣ်ဂၤန့ၣ် ပဟုဘ့ၣ်ဘုပသးအိၣ်အါဒီး ပှၤတဘျီန့ၣ် အဝဲလဲၤဟ့ၣ်ကွၢ်ဒီးဝဲဟုသးဖဲန့ၣ် လွံၢ်တလီၤယဲၢ်တလီၤဒ်န့ၣ် ကဲတၢ်တဲအီၤဖိမုၣ် အဝဲနလဲၤကၠီန့ၣ် နခွါဖိတဂၤန့ၣ်ထံ အဖိမုၣ်ဒိၣ်တဂၤန့ၣ် ပှၤ နဟဲဃီနၤခိၣ်သးဃံဆူၣ်ဖးဒီးပျီ လီၤဒုးအဝဲလဲၤထီၣ်တုၤလၢဒၢးဝံၤလီၤဒုး အိ အဝဲကွၢ်ဖုသးပှၢ်မုၢ်ဂၤဒံး ခးလီၤဘျါလီၤတကဲးဒီး Wow, so beautiful, so sexy ဒီးမတၤဒုးပိာ်မုၣ်ဂၤလီၤ. အဝဲကွၢ်မးတဘျီဖိနၤ ပှၤဟ့ၣ်အီၤဟုသးတနီၤဟံးလၢၤဝဲဒီး မုၢ်ဂၤန့ၣ်တီ ဖိဒိၣ် ဖိဒိၣ် နကွၢ်ထံမတၤဂၤလဲၣ် မုၢ်ဂၤတဲ အဝဲဖုမၤဆၢဖုနၤအီ မုၢ်ဂၤ မတၤ ခွါမုၢ်ဂၤကဲမတၤလီၤ. တဲအီၤဒီးဖိဒိၣ် အကဲမုၢ်ဂၤဖိမုၣ်ဒိၣ်ဝဲ နဖိမုၣ်ဒီးမုၢ်ဂၤအံၤဒီးနဖိမုၣ်တဂၤ ဝ့ၢ်တဲလိာ်နၤတတီလၢနၤမ့ၢ်အဂ့ၤရၤလံ အိၣ်ဒူပူၤတဝီပူၤအံၤဒီးပှၤပိာ်မုၣ်ပိာ်မၢၤလၢခံလၢပျၢၤ သူၣ်တလိၣ်ဒီးသးတလိၣ်ဒီးနီတဘျီဒီး အိၣ်ဘၣ်လၢနဖိမုၣ်ဂၤဒ်မ့ၢ်ဂ့ၤရၤလီၤ. ဒီးသ့ၣ်ညါတၢ်နကွၢ်ဂ့ၤဒီး န့ၣ်ခါဒ်ယၤတဘၣ် တၢ်တဲမုၢ်ဂၤတဲ ဘၣ်ကွၢ်ဂ့ၤ ဘၣ်တဲလၢကစၢ်သ့ နတဲလၢမုၢ်ဂၤမၤဘၣ်ဝဲလဲၣ်. အဖိမုၣ်န့ၣ်မဲာ်ဆှးဆံးဂီၤတၢ်ကပၤဝံၤ ဝါ ဒုးအီၣ်လိာ်သးဝံၤတဘျီန့ၣ် တၢ်တဲဝဲ နမ့မ့ၢ်လၢဖးမုၢ်ဖိဒီး ဟဲက့ၤနၤပှၤ ဟဲက့ၤတဘျီညါ ဖးပျဲၢ်စွဲလါလံနၤဧၢ ဝ့ၢ်ဒီးတၢ်ပိာ်မုၣ်တဂၤအံၤ ထံၣ်ဖုတဘျီတဘျီဃီန့ၣ်ဒီး မ့ၢ်ထုးန့ၢ်ဖုယသူၣ်ယသးယါလဲၣ် နဝဲဟဲက့ၤ ဟဲက့ၤတုၤလၢဒၢးလီၤဒီး ပှၤအကၠီဃီဒီး ဆ့ၣ်နီၤအိၣ်ခီဃဲဃဲနၤဧၢ တၢ်တဲအီၤဒီပုၢ်ဒ့ နလဲၤဒီးပှၤတၢ်ဖံးတၢ်ညၣ်ဒီး မ့ၢ်တလီၤမၢ်ယံာ်ရၤလီၤကၠီတဲ တၢ်ဒီးပှၤကၠီအံၤအံၤဖှံတလၢ်ဧၢ ယကတဲပျးနၤတၢ်ဂ့ၤအရ့ဒိၣ်တမံၤ ဒီးဟဲက့ၤတဲလၢဒၢးပူၤသ့ က့ၤထီၣ်လၢဒၢးပူၤန့ၣ် ဘျီန့ၣ် နဖးကဆီထံကၠီဖျဲၣ်ဖုဒဲမုၢ်ဖိ နကတဲကၠီမတၤလဲၣ် တၢ်နဟဲက့ၤနမဲာ်ကိၢ်နါဂီၤန့ၣ် တၢ်တဲအီၤပှၤကၠီ ပှၤဟဲပယီၤဒၢးသီတဖျၢၣ်ခံဖျၢၣ်မ့ၢ်တနၢ်ဟူဘၣ်ယၤ ဒီးဘၣ်နၢ်ဟူဘၣ်နီတဘျီလီၤ တၢ်ပိာ်လၢတၢ်ဃၢထံဆါကျါဒၣ်ကၠီတဲ မၤဂၤတမံၤအီၤဒီး ပဟးလၢခူပူၤပှၢ်ပူၤဆူၣ်ယံၤ နဘၣ်လီၤဘၣ်မံၤမံၤဟီ တၢ်တဲအီၤကၠီ ဖှံတလး ကလဲၤထွံၣ်ပသံမုၢ်ကတတိၤထွံၣ်ပသံပှၤဒၢးဖျၢၣ် လဲၤထီၣ်ပှၤဒၢးပူၤဖှံတလးတဲလၢတဂ့ၤ တၢ်အိၣ်အဖိမုၣ်တဂၤန့ၣ် နပှၤဂ့ၤဒီဒီတကျီၢ်န့ၣ် တၢ်တဲအီၤကၠီ စးထီၣ်တခီမ့ၢ်လၢကဲထီၣ်ပှၤကညီသ့ၣ်ညါလိာ်သးပိာ်ခွါတုၤလၢနီၢ်ဒိၣ်တုာ်ခိၣ်ပှဲၤန့ၣ် ခိၣ်နူာ်ပူၤတဆိကမိၣ်လၢပိာ်မုၣ်ပိာ်မၢၤနီတဘျီဒီး ထံၣ်ထီၣ်ဖုတၢ်ပိာ်မုၣ်ဂၤဒံးဝဲ တလီၤဆီဒီးပှၤထံၣ်မ့ၢ်ကိၣ်လိာ်ဝါဆီဆံန့ၣ် အကၠီဒဲအဃိသးခံကျါ ဒီပုၢ်ဒ့ ကၠီဆိကမိၣ်လၢနကတဲကၠီလၢတၢ်မူၤတၢ်နီၢ်တၢ်ဂ့ၤတၢ်ကျိၤအရ့ဒိၣ် နတဲလၢပိာ်မုၣ်ဂ့ၤလီၤ ကျါ ကျါ ကၠီ ဆါ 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 မ့ၢ်ဆါန့ၣ်တဲလၢတဂ့ၤ တဲဆိကမိၣ်သးကတဲတၢ်ဂုၤတၢ်ဂၤတၢ်ဖံးအီၣ်မၤအီၣ်တၢ်လဲၤထီၣ်လဲၤထီအီၣ်အီၣ် နတဲလၢဖျိမုၣ်နီၢ်ဂ့ၤဟီဒ်ပ့ၢ်ဘၣ် ကၠီဒဲနၤန့ၣ် ပှၤဘျီန့ၣ် တၢ်တဲဝဲ နဝဲန့ၣ်စွဲလါလံ နီၢ်ဆိကမိၣ်ဝဲတၢ်ပိာ်မုၣ်တဂၤန့ၣ်လံနၤနၢ ပှၤဆိကမိၣ်ဝဲတၢ်ပိာ်မုၣ်တဘျီညါဒီး ပှၤအကၠီန့ၣ်ကွၢ် ပှၤတမ့ၢ်ဘၣ်နၤဖုဒ့ နတဲမ့ၢ်ကၠီခီၣ်ထံးခီၣ်ဘိခါန့ၣ် နတမၤဖိမၤမါဘၣ် နကအိၣ်ကၠီပှၤဒီး နတဲနသီထီၣ်မးနထးခိၣ်တဂၤ တဘျီညါမၤဒ်လဲၣ် နအိၣ် 20 ဘျဲၣ်ဒီး နလူၤကၠီလၢကၠီလီၢ်ခံဒီး ကၠီဝဲစးထီၣ်တခီမ့ၢ်လၢဒိၣ်တုာ်ခိၣ်ပှဲၤလၢခဲအံၤလီၤဃီလီၤပှၢ် ကၠီပှၢ်လီၤဃီဒီး ခိၣ်နူာ်ပူၤတပၢလီၤပိာ်မုၣ်နီတဘျီ နတၢ်န့ၣ်ကၠီဒဲးအါအါ နပၢလီၤလၢပိာ်မုၣ်လၢနခိၣ်နူာ်ပူၤ နကမၤယါလဲၣ် တၢ်တဲအီၤပှၤကၠီသ့ၣ်ညါက့ဘၣ် ဘၣ်ဒီးဝဲဒုး ဝါ နကဆီမဲဒုးလီၤစူၣ်လၢထံလံ နကွၢ်လီၤကလၤဒုးကအိၣ်တီၢ်ဖဲအံၤလီၤ. တဘျီနကၠီဒီးတၢ်တတဲပိာ်တဲအီၤဒီးဘၣ် တၢ်ကၠီန့ၣ်သးဂ့ၤလီၤမး သုသ့ၣ်ဖဲန့ၣ်ခံဂၤဒီးတမ့ၢ်သွံၣ်မ့ၢ်ထံဘၣ်ဆၣ်သနာ်က့ဒုး အဲၣ်လိာ်သးဒုးတၢ်တဲတဂၤတဒုးလီၤလီၤနဒံးဧါ တၢ်တဲအီၤသ့ၣ်ညါဖုဒ့ တၢ်န့ၣ်ခါဒုး တဲတသ့ဘၣ်ကၠီတဲ တၢ်လၢတၢ်တဲန့ၣ်ပတဲညီလီၤနီၤ ပမၤဒုးကီ ပတဲလၢပတဲအဖိဝဲမၤဘၣ်ဆၣ်သနာ်က့န့ၣ် နၤဂ့ၤယၤဂ့ၤ, ကၠီတဲ မ့မ့ၢ်မၤသးလၢအိၣ်ဒီးတၢ်ဘူၣ်တၢ်တီၢ်ဒုး ပစံးပလဲၤသးတသ့ဘၣ်. အဃိန့ၣ်နၤန့ၣ်ခါန့ၣ် ကၠီတဲ နတၢ်အိၣ်မူန့ၣ်နကစၢ်လီၤ. နတမံၤဂ့ၤတမံၤဂ့ၤဒီး ကၠီတဲ တၢ်မၤလၢနကမၤတမံၤဒုး ကၠီဒုးအဲၣ်ဒိးလၢနမၤလၢစဲစဲဖိလဲလဲဖိ လၢသုတမၤ အဝဲမၤဟးဂူာ်ဟးဂီၤ မၤကိၢ်မၤဂီၤပှၤဂုၤပှၤဂၤတဂ့ၤန့ၣ် မၤလီၤကၠီတဲ. ဝဲတဘျီန့ၣ် တၢ်တဲဝဲ နဖးမုၢ်ဖိန့ၣ် စးထီၣ်ဖဲန့ၣ်တၢ်တနံၤန့ၣ် အဝဲန့ၣ် မၤဟးဃုအီၣ်ဃာ်အသးလၢခိပူၤပှၢ်ပူၤဒီးအကၠီန့ၣ် န့ၢ်အီၤတၢ်ဒိၣ်ဂ့ၤ တၢ်ဆံးဂ့ၤန့ၣ် ပှၤလဲၤကၠီၣ်န့ၢ်ဝဲဒၣ်ပှၤဒၢးတဖျၢၣ်န့ၣ် တတၢန့ၣ်လဲၤကၠီၣ်ဝဲမၤမၤလီၤ. ကိးဘျီဒဲး ပှၤယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် နတၢ်တဲဝဲပှၤထီၣ်ဘးညါမးလၢအနံၣ်အနံၣ်ဘျဲၣ်ဘျဲၣ်ညါနၤဧၢ. ဟါ နတဘျီန့ၣ် ပှၤမ့ၢ်လၢ ပှၤနီၢ်ဒါမါဝဲခံဂၤန့ၣ်လၢ ပှၤပိာ်မုၣ်တဂၤန့ၣ် အမိၢ်အပၢ်န့ၣ် နကွၢ်လီၤမဲာ်ဒီး ပှၤမုၢ်ပှၢ် အဒုးဖိဒိၣ်ခွါဖးမုၢ်ဖိတဂၤဒုး ပှၤပကွၢ်ဒုး ကွၢ်ခီၣ်ခါဒီး ကးသံကွၢ်အဂ့ၢ်အကျိၤ, ကးလၢသဝီသးပှၢ်, ကးလၢပဒိၣ်မုၢ်ပှၢ်ဒိၣ်ဖုပှၢ်ပှၤခိၣ်ပှၤဃၢၤန့ၣ်, ပှၤဒီပုၢ်ဝဲၢ်ဖဲန့ၣ်ခံဂၤဒုးန့ၣ် ပှၤဖိၣ်ဃဲလီၤမိၢ်ခံဂၤဒဲးလီၤ. အဂ့ၤနၤပှၤတဂၤန့ၣ်, ပှၤသူၣ်ဂ့ၤသးဂ့ၤအဃိန့ၣ်ဒုး, တၢ်ဟဲကၠီၣ်ဒုးအီၣ်ဒုးအီပှၤမၤပှၤမၤမၤ, ဒီးထံၣ်ထီၣ်ပဖိမုၣ်ဒီးတၢ်တဲမၤတၢ်အ့လူၤအ့လ့ၤ, တၢ်ဒ်သိးဒီးတၢ်မုာ်တၢ်ခုၣ်ကနၣ်လၢအပိာ်ဒုးမ့ၢ် ကသးအိၣ်ညီပဖိမုၣ်ဧါ, ဒီးသ့ၣ်ညါဘၣ်ကးလၢပဖိမုၣ်သ့, အဝဲဖိမုၣ်နီၤ ဟဲက့ၤလၢမိၢ်လၢတစဲးဖိ, အဖိမုၣ်န့ၣ် ဟဲက့ၤထီၣ်နၤ ဟဲက့ၤထီၣ်လီၤဒုး ဘၣ်လၢမိၢ်နကိးယၤ, မိၢ်တဲပၢ်တဲ ဟဲက့ၤဆ့ၣ်နီၤလၢအံၤတစဲးဖိ, ဟဲက့ၤလံ. ဝံၤဘျီန့ၣ် နက့ၤဆ့ၣ်နီၤလီၤဒုး, အမိၢ်အပၢ်န့ၣ် တၢ်တဲအီၤနၤ ကဲဖိမုၣ်ဒိၣ် အဒုးနမုၣ်ကနီၤတုၤလံ, မိၢ်တဲပၢ်တဲ, မိၢ်ပၢ်ဒုးကတဲနၤတၢ်ဂ့ၢ်ဒိၣ်ဒုးအိၣ်တမံၤ, အဃိန့ၣ်ဒီး မ့မ့ၢ်မၤသးလၢ နမ့ၢ်သ့ၣ်မ့ၢ်ဖီ နမ့ၢ်ထိၣ်မ့ၢ်လံၤဒုး နကြၢးလၢနဘၣ်ဃုနသွံဃုနဖီ, ဘၣ်ဘိၣ်ထီၣ်ဖီထီၣ်ဖီထီၣ်ဖးထီၣ်လံ. အဃိန့ၣ်ဒီး မိၢ်တဲပၢ်တဲ, ဒီးနမုၣ်ကနီၤလံ, ဒီးနမ့ၢ်ယၤ နတသူၣ်အိၣ်သးအိၣ်ပိာ်ခွါနီတဂၤယၤ, ဘၣ်ဃးလၢနကဘၣ်သူၣ်ဂံၢ်သးဃီန့ၣ်, ပှၤသးပှၢ်တဲဝဲဒၣ်ထိၣ်ပှၢ်ထိၣ်ယူၤ, လံၣ်ပှၢ်လံၣ်ယူၤလီၤ မိၢ်တဲပၢ်တဲ, တၢ်လၢပကဲထီၣ်ပှၤကညီန့ၣ်, ပဟဲအိၣ်ဖျဲၣ်ထီၣ်လၢဒူလၢၢ်ခိၣ်ဝံၤန့ၣ် ပကဘၣ်ပာ်တ့ၢ်ပချံပသၣ်ပစၢၤပသွဲၣ်က့ၤ, နဟဲတဂၤက့ၤတဂၤန့ၣ်, တမ့ၢ်တၢ်လၢအဂ့ၤစ့ၢ်ကီးဘၣ်. ပာ်တ့ၢ်ချံသၣ်မ့ၢ်သ့န့ၣ် ပာ်တ့ၢ်, မ့မ့ၢ်လၢတသ့တဘၣ်ဘၣ်ဒ်န့ၣ်, နီတမံၤလၢတၢ်တရီက့ၤဘၣ်နီၤ. အဝဲဒ်န့ၣ်, ကဲဝဲပိာ်မုၣ်တဂၤလၢ ပာ်ကဲမိၢ်ပၢ်, တၢ်တဲအီၤပှၤမိၢ်ပၢ်ဧၢ, ယဲဒုးကတဲနၤလီၤလီၤလီၤ, မ့မ့ၢ်လၢဟံၣ်ဖိဃီဖိဒုးတဲလီၤတံၢ်တဘၣ်ဘၣ်, နကွၢ်ဖဲတၢ်ဘိၣ်ဘၣ်မိၢ်ပၢ်သးလီၤ. နကၠီသူအကၠီဝါန့ၣ်, မ့မ့ၢ်လၢဘၣ်မိၢ်ပၢ်သးန့ၣ်, ယအၢလီၤခဲလၢာ်လီၤနၤ. နတဘျီန့ၣ် မိၢ်တဲအီၤပှၤတမ့ၢ်ဘၣ်နၤဖိမုၣ်, နဘၣ်ဃးလၢအဝဲနခွါလိၤလၢနကၠီလီၤ ပှၤတဂၤန့ၣ် မိၢ်ကွၢ်ဒုးညါပှၢ်ဒံးနၤဖးဒိၣ်ညါ ဘၣ်ဆၣ်သနာ်က့န့ၣ် တၢ်အဲၣ်နၤမဲာ်သးချံတအိၣ်ဘၣ်. မ့ၢ်နကွၢ်နတဘၣ်သူၣ်ဘၣ်သးယၤ, မိၢ်ကွၢ်ဒီးမိၢ်ဃုသ့ၣ်ညါအဂ့ၢ်အကျိၤ, ပှၤတဂၤန့ၣ် အခီၣ်ထံးခီၣ်ဘိန့ၣ် ကဲဝဲပှၤဖိၣ်ဃဲလီၤမိၢ်လီၤ, သူၣ်ဂ့ၤသးဝါဂ့ၤမး, တဝီဒီးတဖျၢၣ်ညါအပူၤန့ၣ် ပှၤပာ်ကဲအီၤကိးဂၤဒဲးလီၤ. နကဲဝဲမိၢ်ဆိဖးဒိၣ်က့ၤ, အဃိန့ၣ်ဒီး နကၠီအဝဲဖးမုၢ်ဖိန့ၣ် မ့ၢ်နကွၢ်နတဘၣ်သူၣ်ဘၣ်သးယၤ တၢ်တဲအီၤဖိမုၣ်, မ့မ့ၢ်လၢအဖိမုၣ်ခီန့ၣ် နတၢ်တဲအီၤအါ ပှၤမိၢ်ပၢ်ဧၢ, ယဲဒုးယတသ့ၣ်ညါဘၣ်. ကွၢ်ဖဲတၢ်ဘၣ်မိၢ်အသးလီၤနီၤ, အဃိန့ၣ်ဒုး မိၢ်မ့ၢ်တဲလၢအဲၣ်ဒီးအဲၣ်, မိၢ်တဲလၢတအဲၣ်ဘၣ်ဒီးတအဲၣ်ဘၣ်လီၤ. တၢ်အိၣ်ဖျဲၣ်လီၤလၢမိၢ်နံၣ်ကတၢၢ်ပူၤ, အီၣ်မိၢ်ထံမဲာ်မီၢ်, အီၣ်မိၢ်နုၢ်ထံမဲာ်မီၢ်, အီၣ်ပၢ်စုဃံးခီၣ်မိၢ်အဲၣ်, ကွၢ်လၢတၢ်ဘၣ်မိၢ်ဘၣ်ပၢ်သးလီၤယဲဒၣ်န့ၣ်, အီၣ်အမိၢ်အပၢ်န့ၣ် တဘျီန့ၣ် နီၢ်တၢၣ်ပီၣ်တၢၣ်ပီလီၤဝဲသးဒီးတဝီသးပှၢ်လံနၤဧၢ, ဒီးပှၤခိၣ်ပှၤ ပှၤဟံၣ်ဒိၣ်ဃီဒိၣ်ဖဲန့ၣ်တဂၤခံဂၤန့ၣ် ဘျီန့ၣ် ပှၤတဲလီၤသးနၤ ပှၤဘၣ်န့ၢ်အသးကိးဂၤဒဲးနၤ ပှၤတီအုၣ်အုၣ် တၢ်ဒိၣ်မုၢ်ပှၢ်ဧၢ, ဘၣ်ဖျိဘၣ်ဖျိတဲဝဲဒၣ် တၢ်နဖိမုၣ်တဂၤတဝီပူၤဖျၢၣ်ပူၤအါအါ, ပှၤယထံၣ်ပှၤပိာ်ခွါပာ်တဲမ့ၢ်အဂ့ၢ်ဒိၣ်တၢ်ဂ့ၤကိးဂၤဒဲးဒၣ်, နမ့မ့ၢ်န့ၢ်မးနီၤလၢ နဖးမုၢ်ဖိဒုးကနၤနၤ, အပိာ်ခွါတဂၤန့ၣ် ပှၤကနၤလီၤ. ပှၤပာ်ပာ်တရၢဝဲအသုသ့ၣ်န့ၣ်ကိးဂၤဒဲးပြါန့ၣ်, တဘျီန့ၣ် ပှၤတၢၣ်ပီၣ်တၢၣ်ပီလီၤဝဲသးဒီးကၠီတလူၤပၢ်န့ၣ် ကၢထီၣ်ခံလဲၤဝံၤ ကၠီတလူၤပၢ်လဲၤတုၤလၢ နဖး အဝဲဖးမုၢ်ဖိဒၢးန့ၣ် လၢဖးကဆီထံးဒီးန့ၣ် ကိးဝဲဖိဒိၣ်, ဝဲဖိဒိၣ်, မတၤတဂၤလီၤ, အီယၤလီၤ အနၢ်ဖးတံၢ်ဘီမဲာ် လဲၤထီၣ်အိၣ်ကိးနၤကဲးသ့အဖိဒိၣ်, ဖးတံၢ်ဘီမဲာ်အီၤ နဟဲမၤမတၤလီၤ, တၢ်ဂ့ၢ်တၢ်ကျိၤအရ့ဒိၣ်ဝဲ သုသ့ၣ်ခဲန့ၣ်ခံဂၤဒ်သ့ၣ်ညါဝဲလံ နမ့ၢ်ပှၤကၠီတလူၤပၢ်ဧၢ, ဟဲဒုးကတဲဘၣ်ဃးလၢပိာ်မုၣ်ဂ့ၤလီၤ, ဒီးမၤတဘၣ်ဘၣ်, မ့မ့ၢ်လၢဖးကဆီထံးဒုးသ့ၣ်ညါဝဲလံ, ဘၣ်ဒီးပုၢ်ဒ့ခွါဒုး နမၤတၢ်ဒုး ပှၤကဟဲတလိၣ်ညီလီၤ အကၢထီၣ်ခံဟးဝ့ၤ, လဲၤအိၣ်ဝဲလၢတၢ်ဃၢထံဒ်ဂုၤဂၤဒ်မၤဝဲတၢ်လၢအကျိာ်န့ၣ်, နမ့ၢ်လၢ ဖါမူဖိန့ၣ် ဆ့ၣ်နီၤတဲသကိးတၢ်ဒီး ဝဲ နတံၤဘီမဲာ်ပၢ်န့ၣ် တဲ တဲ တဲသကိးတၢ်ဒီးဖါတံၤဘီမဲာ်န့ၣ် တဲ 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 တဲတၢ်တဘျီဖိနီၤ ပှၤတံၤဘီမဲာ်န့ၣ် တဲပှၤဖိဒိၣ်ဧၢ, အံၤန့ၣ်နီၤ တၢ်ပိာ်မုၣ်ဖိတဂၤန့ၣ် မုၢ်ဂၤဖါတံၢ်ဖဲန့ၣ် အဟဲပၠီသီ တဂၤန့ၣ်အဖိမုၣ်မး, တဲတဂ့ၤ ဒိၣ်ပိာ်မုၣ်စ့မးမ့ၢ်န့ၣ် တဘၣ်သူၣ်ဘၣ်သးအီၤ နမ့ၢ်ဘၣ်သးဒ်ပှၤဖါတံၢ်ကမၢမုၢ်ဂၤလဲၤဖျဲးနၤပြဲးလဲၣ် နတဲဝဲစ့က့ၤလီၤ. တၢ်တဲဝဲဒၣ် ပှၤတၢ်လၢထးယါဒၣ် ပှၤဂီၢ်ဒီးအခံလၢမဲာ် ပှၤဂီၢ်ဒီးအခံလၢသွၣ်မး, ပှၤကညီဒ်ပှၤဂီၢ်ဒီးအခံလၢတၢ်ကတိၤဒ် ဖးန့ၢ်က့ၤလီၤဝဲန့ၣ် ပှၤတဲ တဲတဲလၢနဂၤခီဒုး တဘျီဖိဒီး တဲညါဝဲဒၣ် သ့ၣ်ညါဖါတံၢ်, အအဲၣ်ဝဲမ့ၢ်ကဲဒုး ပအဲၣ်ဝဲယၤ အါအါသးခုဝဲဒိၣ်ကတၢၢ် တၢ်ဘျုးနီၢ်ဖိဒိၣ် အိၣ်ခ့ဂူဘၣ်နီၢ် စံၣ်လီၤက့ၤဝ့နၤ, က့ၤတဘျီန့ၣ် နတဲတသ့လၢၤဘၣ်, ခံခီယၤပၤန့ၣ် တၢ်သူၣ်လီၤပလိာ်သးလီၤပလိာ် မဲာ်တူၢ်ခိၣ်လိၤလီၤဝဲသးန့ၣ် တဘျီန့ၣ်ဒီး တၢ် နပှၤဒီဟံၣ်ပှၤဒီဃီန့ၣ် ပှၤဘၣ်သူၣ်ပှၤဘၣ်သးဝဲနၤ မ့မ့ၢ်ပိာ်ခွါလၢအအါ အါတပျၢ်သဝါနၤဒီးကံၣ်ဒုးဝါန့ၣ် တၢ်ပိာ်မုၣ်တဂၤဒ် ပှၤ န့ၢ်ဘၣ်လၢဖိဒိၣ် အဝဲန့ၣ် ကိးညါသးဂ့ၤထီၣ်သးဂ့ၤထီၣ် န့ၢ်ဘၣ်လၢဖိဒိၣ်ဖါမူဖိန့ၣ် ထံဆးအၢဒၣ်ဝဲ စိဒၣ်ဝဲဘၣ်နီတမံၤဘၣ် ထိဆဲတပျၢ်အံၤနၤ ပှၤဘျီန့ၣ် နတၢၣ်ပီၣ်တၢၣ်ပီၣ်တဲလီၤဝဲသးန့ၣ် နဆူမဲာ်ညါနွံသီန့ၣ် ပှၤကတ့ကဖျီသုသ့ၣ်လီၤ ပှၤကက့ၤဆူအီၣ်မူန့ၢ်အီၤန့ၣ်သု, တဘျီန့ၣ်တဲတသ့လၢၤဘၣ်, နပှၤ နကနၣ်န့ၣ် အိၣ်ဝဲဖဲန့ၣ်တနံၤဝံၤတနံၤ တသီဝံၤတသီ နတုၤလၢတၢ်ဆၢကတီၢ်ဘူးထီၣ်န့ၣ် ပှၤပှၤဒီဟံၣ်ပှၤဒီဃီ ပှၤဖီသံၣ်ဖီမ့ၤလံ နပှၤပှၤဘိၣ်ထီၣ်ဒီးမ့ၤသူဒီးမ့ၤတီၤန့ၣ် တကးဒံးဘၣ်န့ၣ် နပှၤပှၤလၢအယံၤလၢအဘူးန့ၣ် ပှၤလၢသ့ၣ်ညါဝဲဘၣ်ဃးလၢမိၤဆိဖးဒိၣ်န့ၣ်ကဖျီသးန့ၣ် ဖးမူဖိကဖျီသးန့ၣ် ပှၤတမူအတကိးသ့ၣ်ညါဘၣ်, ပှၤဟဲညါမးယံၤနၤ, ပှၤတဘျီန့ၣ် နခီ ခီဝဲတုၤလၢတၢ်ဆၢကတီၢ်ဘၣ်မုၢ်ထူၣ်မုၢ်ဃ့ၢ်လီၤန့ၣ်, အဝဲဒၣ်သုသ့ၣ်ခံဂၤန့ၣ်လဲၤလံ, နဖးမူဖိန့ၣ် အကၠီဖးကဆီထံလဲၤဆှၢအီၤသု, အကၠီဖးကဆီထံဒ်သးခုကၠီလီၤ, နတြီဝဲတတြီဝဲဆံးဘၣ်, သးခုအိၣ်ကၠီဝဲလီၤ တၢ်တဲဝဲ, ဒီပုၢ်ဝဲၢ်ခံဂၤန့ၣ် တမ့ၢ်ဒီပုၢ်ဝဲၢ်ဘၣ်ဆၣ်သနာ်က့ဒီးပှၤ အိၣ်မူတၢ်န့ၣ် ပတီၢ်ထီလီၤဂာ်ဒိၣ်မ့ၢ်ဒံးပှၤဒီပုၢ်ဝဲၢ်နၤဧၢ, လဲၤဆှၢဝဲတုၤတဘျီန့ၣ် တၢ် နသ့စုသ့ခီၣ်လၢပှၤဟံၣ်လ့ပူၤဃီလ့ပူၤဝံၤန့ၣ် ထီၣ်လၢပှၤဒၢးပူၤန့ၣ်, တၢ်ပှၤပာ်လီၤဒီးဘျုးဖှိၣ်တၢ်ဖီဒီးပှၤပာ်လီၤဒီးလုၢ်သူလုၢ်ဝါလုၢ်ဂီၤဒီးမ့ၢ်မုၢ်မ့ၢ်တိာ်ပံၤန့ၣ်, နပာ်ကံၢ်န့ၢ်အစုလံ. ပာ်အီၣ်န့ၢ်အမူကံၢ်န့ၢ်အစုန့ၣ် တဲတသ့လၢၤဘၣ်, လဲၤထီၣ်တဂၤကဲလုာ်တဘိ လဲၤထီၣ်တဂၤကဲလုာ်တဘိန့ၣ်, တၢ်ပှၤထုကဖၣ်သးကမဲန့ၢ်အီၤတၢ်န့ၣ် တပျ့ၤ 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 တၢ်ဒီဒီနံၤမုၢ်ဟါလီၤန့ၣ် ပှၤဝံၤလၢာ်လံ. လၢာ်လံတဘျီန့ၣ် နပာ်ကံၢ်န့ၢ်အစုဝံၤဒီးသုသ့ၣ်န့ၣ် ကဲထီၣ်ဝဲဒီမါဝၤန့ၣ်, ပှၤတၢ်ဟ့ၣ် နသုနီၢ်ဒါမီခံဂၤန့ၣ် တဘျီညါဒုး ကဲထီၣ်တလိၣ်ဃီတကၢဃီလံ, က့ၤထီၣ်တပှၢ်ခိၣ်န့ၣ် တၢ်ထီၣ်ထွံလီၤလၢဒၢးခါဖဲန့ၣ် ခံဂၤဝဲပဲာ်အခံကြီ, ကဲ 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 အုၣ်လုၢ်ထါမ့ၢ်ဒိၣ် အုၣ်လုၢ်ထါမ့ၢ်ဒိၣ်, ပှၤပှဲၤကံပှဲၤကီလံ, ပှၤအီသံးဖိဖဲန့ၣ် ဂဲၤကလံၤပာ်ကဝ့ၤလံ, နတၢ် အုၣ်လုၢ်အုၣ်ထါသူၣ်ဖှံသးညီဝဲန့ၣ် မ့မ့ၢ်လၢသုသ့ၣ်ခံဂၤန့ၣ် က့ၤဝဲလၢဒၢးခါဖိဒီး ကမၤဝဲခံဂၤခံဂၤပ့ၤပီပူၤ သဲတဂ့ၤပှၤကနၢ်ဟူဒီး နမုၢ်ဆ့ၣ်ထီၣ်ဆီဖါအိၣ် နၤဒီးယၤတ့တၢ်ဂီၤဖိကမၤပကန့ၣ်အသိး, မ့မ့ၢ်လၢဖးကဆီထံဒီး အဝဲဆ့ၣ်နီၤအီလိာ်ကွဲဒီးသံလၢပှၤကျါန့ၣ် အီသံးဒုးအီတခွဲးခံခွဲး လၢပှၤသူၣ်က့သးပှၢ်ကျါ တဝီသးပှၢ်ကျါ ပှၤဒီဟံၣ်ဒီဃီအကျါန့ၣ် ဆ့ၣ်နီၤတဲသကိးတၢ်ကနၣ် ဒီးပှၤတဲန့ၣ် အဝဲဒုးစွဲလၢတၢ်ဆိကမိၣ်လဲၤဖးယံၤ ယအိၣ်ဒၣ်ဒီးယပုၢ်ဒ့ခွါ နဖးမူဖိဒုးမုာ်လံ ဒုး တဘျီညါအံၤန့ၣ် အိၣ်ဒီးဟံၣ်အိၣ်ဒီးဃီ ဒုးအိၣ်ဒီးဖိဒီးမါလံမုၢ် နဒုးကဘၣ်အိၣ်လီၤဖးဒီးယၤလီၤ. ဘၣ်ဆၣ်သနာ်က့ဂ့ၤတၢ်ဂ့ၤကီတအိၣ်ဘၣ် ယဲဒၣ်အံၤန့ၣ် ယပာ်လီၤသးလၢယဟဲတဂၤဒီး ယကက့ၤညီတဂၤလီၤ. အဝဲဒုးပာ်လီၤသးလၢကအိၣ်ကၠီပှၢ်တပှၢ်တၢၢ်လီၤ ဖးကဆီထံန့ၣ် တဘျီန့ၣ်တၢ်တဲဝဲပှၤ နဝဲအိၣ် အိၣ်န့ၢ်ဝဲဒၣ်အပုၢ်ဒ့ခွါအမူးန့ၣ် အီဖဲန့ၣ်ဒီနၤမုၢ်ဝါန့ၣ် ပာ်အီၤန့ၢ်အမူးဝံၤဒီးအဂီၤခီဒီးပှၤတီၢ်ပြါပှၤသးဒီးပှၤက့ၤဝဲလၢပှၤဟံၣ်ပှၤဃီန့ၣ် တဘျီန့ၣ်ဖးမူဖိန့ၣ်ဘၣ်အိၣ်တ့ၢ်ဝဲဒၣ်မံၤပှၢ်ခံနဲဝဲနၤ အိၣ်တ့ၢ်ဒၣ်မံၤပှၢ်ခံနဲနာ်က့တသးပ့ၤနီၣ်အကၠီဘၣ် တၢ်တဲဝဲတၢ်ဒၢးတဝီတဖျၢၣ်ဃီလဲၣ် လဲၤအိၣ်ကိးလီၤသးဒ်တုၤတနံၤတဘျီကိးနံၤဒဲးန့ၣ် နၤမ့ၢ်တဟဲယၤဟဲယၤ မ့ၢ်တဟဲနၤဟဲလီၤဝဲန့ၣ် လီၤနတၢ်ဆၢကတီၢ်န့ၣ် တၢ်တဲဝဲလဲၤတရံးအသးဖဲန့ၣ်ဖးယံာ်ညါက့နၤ အဃိန့ၣ်ဒီးသုသ့ၣ်ဒီပုၢ်ဝဲၢ်ခံန့ၣ်ခံဂၤန့ၣ် နအိၣ်ဖးဝဲဟံၣ်တဂၤတဖျၢၣ် လီၤဖးဘၣ်ဆၣ်သနာ်က့တၢ်ဂ့ၢ်ကီတအိၣ်ဘၣ်. မ့ၢ်လဲၤဃုအီၣ်ဃးအီၣ်တၢ်ဖးကဆီထံန့ၣ် ဟးကွဲပှၤဂုၤပှၤဂၤဘၣ်. နီၢ်ကွဲဝဲဒ့ခွါဖးမုၢ်ဖိနီၤ, အဝဲဒီးဟးအီၣ်ခူအီၣ်ပှၢ်န့ၣ်, နမံၤပှၢ်ခံန့ၣ်အဲၣ်အီၤဂ့ၤမးနၤဧၢ ဖးမုၢ်ဖိန့ၣ်, အဝဲတဲတသ့လၢၤဘၣ်, အီၣ်ခူအီၣ်ပှၢ်န့ၣ် ဟဲက့ၤကၠီတၢ်ဟိဒီဒု တၢ်ဃီဒီဒု ထီၣ်တံၢ်ဒီဒု ဒီမံၤဒီဒုန့ၣ်, ယံာ်ထီၣ် ယံာ်ထီၣ်ထီၣ်ပှၢ်ဖဲန့ၣ်န့ၣ် တနံၣ်ဘျဲၣ်ဘျဲၣ်ခံနံၣ်န့ၣ် နဖးမုၢ်ဖိဒု နဖိအိၣ်လံ, ဖိအိၣ်ဝဲဒၣ်ပိာ်ခွါဖိတဂၤ, ဖိပိာ်ခွါဖိတဂၤ ဖိအိၣ်ထီၣ်တဂၤလီၤနီၤ, အတၢ်လၢအမါန့ၣ်အဲၣ်အီၤဒ့ဒိၣ် အမံၤပှၢ်ခံန့ၣ်န့ၣ် အဲၣ်အီၤဒ့ဒိၣ်န့ၣ်, တၢ်ပှၤန့ၣ် နီၢ်ကဟုကယာ်ဖိမါလၢပှဲၤ, ပှၤဒီဟံၣ်ပှၤဒီဃီ, ပှၤအဲၣ်ဘၣ်ဝဲအသုသ့ၣ်န့ၣ်ကိးဂၤဒဲးနီၤ, ဝဲတဘျီန့ၣ်ဘၣ်တနံၤတခီန့ၣ်, နဖးမုၢ်ဖိန့ၣ်လဲၤဟးလၢအကၠီဟံၣ်နၤဧၢ, လဲၤလီၤဒုးလဲၤကွဲဃုာ်ဒီးအဖိအမါက့ၤလီၤ. ဝဲလဲၤကွဲဒီးအဖိအမါန့ၣ် လဲၤတုၤန့ၣ် တၢ်ဖးကဆီထံတထံၣ်ဒီးဝဲပုၢ်ဒ့ခွါဟဲဟးဧၢ ဒီးအဖိဧၢ ဒီးတၢ်တဲအီၤက့မုၢ်သ့ၣ် တၢ်တဲအီၤဧၢ ဒီးလ့ၣ်ဖျိးဖိဒိၣ် ဖိဒိၣ်ခွါ, သးခုဝဲဒိၣ်ကတၢၢ်, နတၢ် နပာ်လီၤနံၤဝဲဒီးထံချီဖိတၢ်အီၣ်တၢ်အီန့ၣ်, တဘျီန့ၣ်တဲသကိးနၤတဲ, တဲတဲအါ တၢ်တဲအီၤတမ့ၢ်ဘၣ်နကဆီကဆီထံ လၢနၤတဂၤဒုးပှၤကကွၢ်နၤဒုး နညါဒုးတမ့ၢ်လၢပှၢ်ထဲန့ၣ်ဘၣ်, တပာ်သးအဲၣ်နမါအီၤ, အဲၣ်ညီတဂၤ နအဲၣ်လီၤတဘျီ, နတအဲၣ်ဘၣ်ဒုးတသ့ဘၣ် ဘၣ်အဲၣ်တဂၤသ့နၤ, ဖးကဆီထံဒီးဖုတဲညီဘၣ် ညီဘၣ်ကၠီအံၤန့ၣ် နကၠီဒုးပနၢ်မ့ၢ်အီၤလဲၤအီၤလဲၤတီၢ်မုၢ်ဘိလီၤ, မၤတသ့ဘၣ်ကၠီန့ၣ်, ကၠီဒုးကၠီပာ်လီၤသးလၢဟီၣ်ခိၣ်ချၢဃံန့ၣ် ဟဲလီၤတဂၤဒုးကခံတဂၤလီၤ. အဃိန့ၣ် ထဲန့ၣ်နၤတဂၤန့ၣ် ကၠီကွၢ်န့ၣ် ဘၣ်ကၠီသးမုာ်လံ, သုမ့ၢ်အဲၣ်လီၤပှံလီၤသုသး, သုမ့ၢ်အိၣ်ဃူအိၣ်ဖိးန့ၣ် ဘၣ်ကၠီသးမုာ်လံ. ဝဲဖဲန့ၣ်ခါဒုးတၢ်တဲဝဲ ဖးကဆီထံဒုး ဘူးကတုၤလၢ 40 အီၤ တၢ်တဲဝဲ, တဘျီန့ၣ် မၤဘၣ်နၤ, အပုၢ်ဒ့ခွါန့ၣ် တၢ်မၢတၢ်အဲၣ်အမါအံၤ, ပှၤဒီဟံၣ်ပှၤဒီဃီမၢအဲၣ်ဝဲအမါနၤ, ပှၤပိာ်မုၣ်ဒုးကအဲၣ်အီၤဂီၤ ဖးကဆီထံန့ၣ် ဘၣ်ဆၣ်သနာ်က့န့ၣ် ဖးကဆီထံဒုး တအဲၣ်မါဘၣ်. တုၤလၢခံလီၤဒုးတုၤလၢ တၢ်ဆၢကတီၢ်န့ၣ် လဲၤသရံးသးဖဲန့ၣ် အါနံၣ်အါလါတုၤလၢ ဖးကဆီထံန့ၣ် ပှၤညါပှၢ်ထီၣ်တုၤလၢအိၣ်ဝဲဒၣ်နံၣ် 40 ဘျဲၣ်ဘျဲၣ်ထီၣ်ဘးလၢ 50 လီၤဒုး နၤ ပှၤတကနၣ်ဃုာ်အီၤလီၤဒီး သးပှၢ်တမီၢ်လီၤဒုး ဘၣ်ဃးလၢတၢ်အဲၣ်ဂ့ၢ်ကျိၤဒုး ပှၤပိာ်မုၣ်ပိာ်မၢၤဂ့ၢ်ကျိၤန့ၣ် ပှၤတလဲၤတဲလၢအနၢ်ပူၤလၢန့ၣ် ပှၤတဲဘျဲကလီတၢ်တဲဝဲ. ဝဲဘျီန့ၣ် တၢ်ဆၢကတီၢ်န့ၣ်လဲၤသရံးအသးကွ့ၢ်ကွ့ၢ် ကွ့ၢ်ကွ့ၢ်နၤအိၣ် အိၣ်ဝဲန့ၣ် ပှၤဖးမုၢ်ဖိန့ၣ် ဖိအိၣ်ကဒီးတဂၤ ခံဂၤနၤ, အတပျ့ၤဝဲဒၣ်န့ၣ်တုၤလၢဖးမုၢ်ဖိန့ၣ် အဖိအိၣ်ဝဲဒၣ်လွံၢ်ဂၤ, အဖးမုၢ်ဖိန့ၣ် အဖိအိၣ်လွံၢ်ဂၤဘျီဒီး ပှၤကိးမိၢ်ကိးပၢ်ဒီး ပှၤသူၣ်ခုသးခုဝဲဒိၣ်ကတၢၢ်, ဖးကဆီထံဒုးထံၣ်ဘၣ်လံၤပှီၤလံနၤဧၢ, လံၤပှီၤအိၣ်လံ, နီၢ် 7 နံၣ် 8 နံၣ်ဘျီဒီး နထီၣ်ဝဲလၢလံၤမုၣ်လံၤခွါခဲလၢာ်န့ၣ်, ဖးကဆီထံနာ်က့ပှၢ်ထီၣ်ယံာ်လံ. အသုသ့ၣ်န့ၣ်တဲတသ့လၢၤဘၣ်, ဃုအီၣ်ဃါအီၣ် ဃုအီၣ်ဆဲးအီၣ် ပှၢ်မံၤဟူသၣ်ဖျါ မံၤဒိၣ်သၣ်ဒိၣ် မံၤကိၢ်သၣ်တဲထီၣ်ဝဲန့ၣ်, နပှၤအိၣ်လၢအယံၤဂ့ၤ, လၢအဘူးဂ့ၤ ပှၤမ့ၢ်နၢ်ဟူဘၣ်လၢဖးကဆီထံဒီးအပုၢ်ဒ့ခွါစီၤမုၢ်ဖိန့ၣ် ပှၤတသ့ၣ်ညါဘၣ်တအိၣ်နီတဂၤဘၣ် တဝီန့ၣ် အလၢပှၤသ့ၣ်ညါကိးဂၤလီၤ. ဘၣ်မနုၤအဃိလဲၣ် ပှၤဒူပှၤတဝီန့ၣ် မ့ၢ်ဘၣ်တၢ်ကီတၢ်ခဲန့ၣ် အသုသ့ၣ်န့ၣ်လဲၤမၤစၢၤဝဲန့ၣ် အါတက့ၢ်လၢကဲထီၣ်ယံာ်လီၤ. အနီၢ်ကီၢ်တခီဒီး မ့မ့ၢ်လၢကစၢ်ဂံၢ်ဘါဒီး မၤဝဲတသ့ဘၣ်, ဘၣ်ဒီးလၢခီဖျိလၢတၢ်ဂ့ၤတၢ်ဝါကးအသုသ့ၣ်အဃိန့ၣ် မၤဝဲန့ၣ် တဘျီန့ၣ် တၢ်တဲဝဲပှၤလၢဖးကဆီထံ ဖါတံၢ်ကဆီထံန့ၣ်သ့ၣ် လၢအတဝီမုၢ်ထီၣ်လၢအတဝီမဲာ်ညါလၢ မုၢ်ထီၣ်တခီန့ၣ် ကနီၤဝဲဖဲန့ၣ် ကစၢၢ်န့ၣ်ခံဖျၢၣ်သၢဖျၢၣ်ညါ, ကဘၣ်ဝဲဖဲန့ၣ်တနွံယၤကျဲနၤ 7 သီကျဲန့ၣ် လၢတၢ်ဖးယံၤန့ၣ် အိၣ်ဒီးပှၤတဝီကဒီးဖဲန့ၣ်တဖျၢၣ်, နပှၤတဝီတဖျၢၣ်န့ၣ်တဲတသ့လၢၤဘၣ်. တဝီတဖျၢၣ်န့ၣ် နတၢ်တဲဝဲပှၤတၢ်ယံၤစၢၢ်တလၢာ်ဝဲန့ၣ် နအိၣ်ဒၣ်လၢ မှံခိၣ်သိၣ်လၢ်ကျါပှၢ်မုၢ်သီထိပူၤလီၤ. ပှၤဟံၣ်ခိၣ်ဒုတအါဘၣ်နၤ ဟံၣ်ခိၣ်န့ၣ်အိၣ်ဒၣ်ဃိးဖျၢၣ်လီၤ. ပှၤဟံၣ်ဖိဃိးဖျၢၣ်န့ၣ် လၢအကျါန့ၣ်အိၣ်ဒီးသဝီသးပှၢ်ဖဲန့ၣ်တဂၤဒၣ်, နတၢ်တဲဝဲတဝီသးပှၢ်တဂၤန့ၣ် အိၣ်ဝဲဒၣ်ဒီးအဖိမုၣ်တဂၤ, တဝီသးပှၢ်အဖိမုၣ်တဂၤန့ၣ် ဖဲန့ၣ်ဒုးအိၣ်ဝဲဒၣ် 17 နံၣ်လံ. တဝီသးပှၢ်တဂၤန့ၣ် အဖိမုၣ်အိၣ်တဂၤက့လီၤ. အမါန့ၣ်တၢ်တဲဝဲလၢအဖိမုၣ်န့ၣ် အတၢ်အိၣ်ဖျဲၣ်တဘျီဃီန့ၣ် အဝဲအမါန့ၣ်သံတၢ်ဟုၣ်အီၤ, အဃိန့ၣ်တဝီသးပှၢ်န့ၣ် ပှၤတၢ်တဲဝဲဒ်သိးလၢတၢ်ဂ့ၤတၢ်ဝါတၢ်ပံတၢ်ကျၢၤတၢ်အူတၢ်ပီတကျၢၤဟံၣ်တကဲတမှဲအတၢ်အိၣ်ယံၤလီၤ. တဝီသးပှၢ်န့ၣ် နကွၢ်လုၢ်ဒိၣ်ဒီးဝဲအဖိမုၣ်န့ၣ် တုၤလၢ 16, 17 တၢ်မုၢ်ကနီၤထီၣ်န့ၣ် တၢ်မၢအီၤလၢအဝဲသ့ၣ် ညီန့ၣ်. အဃိန့ၣ်ဒီးပှၤ နတဲတသ့လၢၤဘၣ် ပှၤလဲၤဃုအီၣ်ဃးအီၣ်တၢ်လၢခူပူၤပှၢ်ပူၤ လဲၤကဝဲၤအီၣ်ဒ့ၣ်ဖိညၣ်ဖိန့ၣ်, အဝဲန့ၣ် အလၢလဲၤပျးဝဲခံက့ၤလီၤ သဝီသးပှၢ်ဖိမုၣ်တဂၤန့ၣ်, ဟးရ့ဝဲမူရ့ဝဲသကိးတၢ်ပှၤအဲၣ်ဘၣ်အီၤကိးဂၤဒဲးက့ၤလီၤ. ဘၣ်တနံၤတခီန့ၣ် နတဲတသ့လၢၤဘၣ်, သဝီသးပှၢ်ဖိမုၣ်န့ၣ် ဝံထီၣ်ဃီဝဲကုတဒု, ဃဲၣ်တဘ့ၣ် မ့ၢ်ဘိၣ်တဘိၣ် သွ့တဘ့ၣ်, အပၢ်တဲအီၤဖျီၣ်ဖိမုၣ် နကလဲၤဖျီၣ်ဘၣ်တဲ တၢ်တဲအီၤတၢ်တနံၤညါအံၤနီၤ ယကလဲၤဟးလၢထံထၣ်တပၤဧါ, တၢ်တဲအီၤပၢ်, ယဂီၤမီၢ်မုၢ်ဂီၤမီၢ်ခွါကိးမီၢ်ယၤဖဲန့ၣ်လွံၢ်ဂၤယဲၢ်ဂၤန့ၣ် တဲဝဲကလဲၤကဝဲၤအီၣ်ညၣ်ဟီဧါ. တၢ်တဲအီၤဖိမုၣ် နမ့ၢ်လဲၤလီၤလၢထံထၣ်ဒီးလဲၤအီၤယံၤတဂ့ၤအီၤပၢ်တဲ, လဲၤအီၤတဂီၤမုၢ်ထူၣ်ဒီးဟဲက့ၤမုၢ်ဟါန့ၣ်, မုၢ်ဘၣ်လီၤန့ၣ်. တၢ်တဲအီၤပၢ်သုသ့ၣ်မ့ၢ်ဟဲက့ၤန့ၣ် ယဟဲက့ၤက့ၤလီၤ. အပၢ်ပျဲအီၤလီၤဒီးအဝဲလဲၤဝဲလၢသကိးဒၢးန့ၣ်, ဝဲလီၤဝဲသ့ၣ်သးဖဲန့ၣ် အိၣ်ပှၤဃုဂၤနွံဂၤနၤ တဘျီန့ၣ် လီၤဝဲလၢထံထၣ်ဘၣ်န့ၣ်, ပှၤနၤလီၤ, လီၤလီၤဝဲတုၤလၢထံထၣ်န့ၣ် ပှၤထီၣ်ကဝဲၤဝဲဒ့ၣ်ဖိညၣ်ဖိလံ, နသုသ့ၣ်ဖဲန့ၣ် ယဲၢ်ဂၤဃုဂၤဃုဂၤနွံဂၤဒီးမုၢ်လံမုၢ်ပှၢ်ဖုလံဖုပှၢ်န့ၣ် ပှၤကဝဲၤအီၤဒ့ၣ်ကဝဲၤအီၤညၣ်န့ၣ် မုၢ်မးနၤဧၢနၤလၢ တၢ်သူၣ်ဖှံသးဖှံအပူၤန့ၣ်, အဟဲက့ၤကဝဲၤထီၣ်, ကဝဲၤထီၣ်ကဝဲၤထီၣ်တဘံယၤဖိန့ၣ် တၢ်တဲဝဲပှၤကတုၤလၢထံဆၢဒ့ယလီၤ. မ့မ့ၢ်လၢတဝီသးပှၢ်ဖိမုၣ်ဝဲန့ၣ် နဝဲန့ၣ်ဟဲက့ၤလၢ ပှၤတၢ်ကပၤထံယၤန့ၣ်, တဘံယၤဖိန့ၣ် အဝဲမဲာ်သးန့ၣ် လဲၤကျ့ၣ်လၢ တၢ်တဲဝဲဒၣ်သ့ၣ်အိၣ်ဖဲန့ၣ်တခိၣ်နၤကဒုဖီလာ်န့ၣ်, အဝဲကျ့ၣ်ဃီၤဒၣ်ထံးလၢ နဖုသးပှၢ်ဂၤနၤ, အဝဲကွၢ်ထံဖုသးပှၢ်ဂၤ ဟၢ ဖုသးပှၢ်ထံၣ်ဘူးထံၣ်ဘဲနၤ တၢ်ကွၢ်မးမဲာ်သးချံအိၣ်မးဘှဲးယုၢ်ကျါန့ၣ်, အဝဲပျံၤတၢ်တက့ၢ်နၤဧၢ, ကိးဝဲမုၢ်ဂၤမုၢ်ဂၤ, ဝဲမုၢ်ဂၤ, တၢ်တဲအီၤဘၣ်လီၤဖိဒိၣ်မုၣ်, အံၤတမ့ၢ်ဘၣ်ပှၤသးပှၢ်ကွၢ်, အဝဲကွၢ်လီၤဒ်တထံၣ်ဝဲလၢၤဒီး, တၢ်တဲအီၤဖိဒိၣ်မုၣ်ဘၣ်မတၤလီၤ, တၢ်တဲအီၤဘၣ်နီတမံၤလၢၤဘၣ်နီၤ, ဖးပျဲၢ်ဆီၣ်ထံသးလံနၤဧၢ သဝီသးပှၢ်ဖိမုၣ်ဒိၣ်ဂၤန့ၣ်, ဝဲသဝီသးပှၢ်ဖိမုၣ်ဒိၣ်ဖိမုၣ်ဂ့ၤဂၤန့ၣ်, ဟဲက့ၤကဝဲၤကဝဲၤဒီးတဘံယၤဖိဒီးအဝဲကွၢ်ဃီၤဝဲန့ၣ်, ထံၣ်ကဒီးဝဲဒၣ် ထံၣ်ဖဲန့ၣ်ခံဝီသၢဝီပှဲၤဒီးန့ၣ် တၢ်ကွၢ်မဲာ်တၢ်နံၤမိၢ်လံမိၢ်လံနၤ, တဘျီန့ၣ် တဲတသ့လၢၤဘၣ်, အဝဲဟဲက့ၤထီၣ်န့ၣ် တၢ်တဲဝဲကတုၤလၢကျဲဆဲးဖးဒ့ကက့ၤထီၣ်လီၤနၤ, တဘံယၤဖိန့ၣ် တၢ်တဲဝဲပှၤတဝီသးပှၢ်ဖိမုၣ်ဂၤန့ၣ်, နတၢ်တဲဝဲဒၣ်ထိၣ်ကဒီးဖဲန့ၣ်တဘ့ၣ်က့ၤ, ထိၣ်တဘ့ၣ်န့ၣ်မ့ၢ်ထိၣ်မတၤဒုးအမျိုးလဲၣ်ဒုးတသ့ၣ်ညါက့ၤဘၣ် ထိၣ်တဘ့ၣ်န့ၣ်အိၣ်ဖဲတၢ်ခဲကျါန့ၣ် တၢ်တဘျီနၤ အဝဲပဟဲယူၤတပျီၢ်ဃီၤဝဲလၢ တဝီသးပှၢ်ဖိမုၣ်ဝဲန့ၣ် ဖူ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 , တဝီသးပှၢ်ဖိမုၣ်ဖးအုးဂီၤဆၢဖုန့ၣ် လီၤထီခိၣ်လၢချၢဃံဘၣ်ပူၤ, လီၤထီခိၣ်လၢချၢဃံဘၣ်ပူၤန့ၣ် အဝဲသံတူၢ်ယုာ်ဘၣ်လိာ်သးနၤ, ပှၤဒူဖိတဝီဖိဒဲး ဖိဒိၣ်မုၣ် ဖိဒိၣ်မုၣ်, နဘၣ်မတၤလဲၣ်နၤ, တၢ်ပာ်လဲၤဝံၤဂၢၢ်ထၢၣ်မူဂၢၢ်ထၢၣ်နၤ ဝဲန့ၣ်ခိၣ်တူၢ်ယူၢ်သံတယူၢ်သးတဘျီနၤ ကတ့တၢ်မၤသၢပနံးလွံၢ်ပနံးညါက့ၤ နီၣ်ထီၣ်သးနၤ, တုၤလၢနီၣ်ထီၣ်သးန့ၣ် အဝဲဂဲၤဆၢထၢၣ်ညါမး, ကၠူ, ဂဲၤဆၢထၢၣ်န့ၣ်တဲတၢ်နီတဘျီဘၣ်နၤ, တဝံထီၣ်အကုအဃဲၣ်အဖီက့ၤဘၣ်, ကရၢထီၣ်ဝဲခံဒီးက့ၤဝဲလၢအဟံၣ်အဃီက့ၤထီၣ်ဝဲတၢ်တဂၤန့ၣ် တူၢ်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 န့ၣ်, ပၢ်ကွၢ်ထွဲမးခံတဂၤ, တဂၤန့ၣ်, မ့မ့ၢ်လၢအဝဲခီဒုးဟဲက့ၤ ဟဲက့ၤထီၣ်တုၤလၢဒၢးန့ၣ် တဲပိာ်တဲအါတၢ်ဘၣ်, က့ၤထီၣ်ဝဲလၢအိၣ်ဝဲလၢလီၢ်ဃဲးအဃိကဒိန့ၣ် အပၢ်ကၠီဝ့ဖိမုၣ်နီၤ, ဒီးနလဲၤဃုအီၣ်ဃးအီၣ်တၢ်ဒီးနဘၣ်ဟဲက့ၤကၠီနီတမံၤလီၤပၢ်ဒီး, တတဲဘၣ်အိၣ်ဃိဒိ, မ့မ့ၢ်လၢတဝီသးပှၢ်ခီဒုး, ဟ့, ယဖိမုၣ်တဂၤ, ဝဲဖိမုၣ်ဒိၣ်, ဖိမုၣ်ဒိၣ်ဖိမုၣ်ဂ့ၤ, ဘၣ်မနုၤလီၤပၢ်ဒီး, တတဲဘၣ်အိၣ်ဃိဒိ, အိၣ်ဝဲဒံးအကျိာ်ဝဲန့ၣ်, ပှၤတဘျီလီၤဒုး ပှၤတဝီဖိန့ၣ် အတၢ်ဟဲက့ၤတုၤ တဝီသးပှၢ်, တမ့ၢ်ဘၣ်နဖိမုၣ်ဂၤန့ၣ် ဝ့ၢ်မ့ၢ်တနံၤညါလဲၤကဝဲၤအီၣ်ညၣ်ဒီးပှၤဘၣ်မနုၤလဲၣ်, အသံတယူၢ်ဘၣ်သးတတီၤနၤ, ဟဲလီၤညါမး ကြုးကြုး ဟ့ တၢ်တီဒိၣ်မုၢ်ပှၤဒိၣ်ဖုပှၢ်သုတဲမနုၤလဲၣ်, ဟ့ တၢ်တီအံၤ အသွ့အကုန့ၣ် ကဝဲၤညၣ်န့ၣ် ဒီဒူၣ်ညါဒီးတဲဟဲက့ၤထီၣ်ကၠီဝဲ မ့ၢ်ဘၣ်မနုၤလဲၣ်သ့ၣ်ညါဘၣ်နၤ ပှၤတဲပယီၤလၢတၢ်ဂ့ၢ်တၢ်ကျိၤတဆီတဆီန့ၣ် တဘျီန့ၣ်ဟါ, တဝီသးပှၢ်န့ၣ်ဒၣ်, တၢ်အူတၢ်ပီဒ်တစဲးတမှဲၤဒ်ကျၢၤဝဲက့ၤ ဘၣ်ဆၣ်သနာ်က့ဒုး ပှၤတမ့ၢ်လၢအဆူၣ်ဘၣ် တၢ်တဲဝဲ, ဘျီန့ၣ် အဝဲဆိကမိၣ်ဒီးယၤခီယၤခီ အါ ပှၤတဲပယီၤဒ်သိးလၢအဖိမုၣ်န့ၣ် ဒ်သိးလၢအဝဲထံၣ်တမှံပှၤကညီညါန့ၣ် အ့ဟ့နၤ, မ့ၢ်ညီက့ၤဧါနၤ, တဘျီန့ၣ်ပှၤနၤဝဲက့ၤဝဲလၢဖးကွၢ်ထံကပၤန့ၣ်, က့ၤဝဲလၢဖးကွၢ်ထံကပၤန့ၣ် တၢ်တဲဝဲခီခီတုၤလၢမုၢ်ဟါလီၤနၤ, တုၤလၢမုၢ်ဟါလီၤန့ၣ်, ပှၤ နဖိမုၣ်တဂၤန့ၣ် ကလုၢ်သီၣ်လၢဒၢးခါပူၤနၤ, ဘၣ်သးအီၣ်တၢ်သွံၣ်တၢ်သွဲဒၣ်လဲာ်နၤ, အပၢ်ကနၣ်ဝဲကလၤကျီမံသံသူၣ်က့ၤ နပှၤကလုၢ်သီၣ်တဂၤအံၤ တသီၣ်ဂီၢ်သီၣ်ဂၤအဖိမုၣ်ကလုၢ်လဲၣ်, သီၣ်လီၤဂာ်လၢပှၤသးပှၢ်ပှၤဖုပှၢ်ကလုၢ်ဟီဒီး, အဖးဘျဲၣ်သဲဘၣ်အိၣ်ဃဲနၤ, တဘ့ၣ်အဝဲန့ၣ်တၢ်ကလုၢ်သီၣ်လၢနၤ, လဲၤမၤန့ၢ်ယၤတၢ်သွံၣ်နီတခွါ, လဲၤမၤမ့ၢ်တလဲၤမၤလဲၣ်, ယလီၤဘဲရၣ်မး, တဘ့ၣ်အဖိတဝီသးပှၢ်န့ၣ် သ့ၣ်ညါဝဲဒၣ် အဖိမုၣ်ဒုးဘၣ်ဒီးကဘၣ်မ့ၢ်တၢ်ဝံတၢ်နါလီၤဒီးလီၤ. တဘျီန့ၣ် ဖးပျဲၢ်ရူးဒီးဝဲတၢ်အူတၢ်ပီလံ, ရူးဒီးဝဲတၢ်အူတၢ်ပီနံၤနူၤ, နံၤနူၤဒီတဒၢလီၤဝဲသးက့ၤန့ၣ်, တဘ့ၣ်အဖိန့ၣ် အဖိမုၣ်န့ၣ် အီၣ်ဒီးယါမးကျဲန့ၣ်ခွါ, ဟဲဒီးယါမးတဂုာ်နုာ်, နရူးဒီးနတၢ်အူတၢ်ပီအိၣ်ဒီးကဲဒီးမွဲန့ၣ် ဆိကမိၣ်န့ၣ် ယပျံၤနၤဧၢ, ယတဲနၤလဲၤဃုန့ၢ်အတၢ်သွံၣ်တၢ်သ့မ့ၢ်ချ့, နတလဲၤဘၣ်ကအီၣ်သုဒီတဝီညါလီၤ. တဝီသးပှၢ်ကွၢ်ဒီး ဟဲတၢ်ဒီးဟဲ, နကဲမတၤဂၤလဲၣ် ဟု ကၠီသူကၠီဝါဘၣ်မနုၤဃိန့ၣ် လဲၤဝးဒီးလၢယဖိမုၣ်အပူၤလီၤဟု, အတၢ်တဲအီၤစှၤဒၣ်, နယမၢနဃုန့ၢ်တၢ်သွံၣ်နတဲဆါယၤ, ယီၤယါမးတဝီသးန့ၣ် တဝီသးပှၢ်သးန့ၣ်ပှၤဘူၣ်, လီၤတဲာ်လၢချၢဃံပှၤဘူၣ်အိၣ်အိၣ်, ဝဲတၢ်သီၣ်ကြီသီၣ်ကြီဒ်န့ၣ်, ဝဲဒူဖိတဝီဖိဟဲလံနၤဧၢ, ဝဲတဝီသးပှၢ်, ဘၣ်မနုၤလီၤ, အဝဲတၢ်ပိာ်မုၣ်တပၤန့ၣ်အိၣ်လၢဒၢပူၤန့ၣ်, သုတရၢန့ၣ် သုမိၢ်သးသံကိးဂၤဒဲးဧါဟု, ယကအီၣ်သုဒီတဝီနီၤ, ဟ့, ပှၤဒူဖိပှၤတဝီဖိတၢ်ပာ်ပလံၤတၢ်သံသူၣ်က့ၤကလၤကျီမံၤဧၢ မတၤဒုတမံၤလီၤ, နတဲပြဲၢ်ပီၤတဃာ်တၢ်ဝံတၢ်နါကန့ၣ်, တၢ်တဝီသးပှၢ်န့ၣ် ပှၤပာ်ယီၢ်လၢလၢကဒၢလီၤဒုး အဝဲဖုးကၠီယံၤနၤဧၢ, ဘၣ်ဒီးတၢ်နါတဘီအံၤဒုး တမ့ၢ်တၢ်ကလီကလးဘၣ်, ဝးလၢယဖိမုၣ်သးအုးဒုးသဟီၣ်ဖးဆူနၤတဘျီန့ၣ်, အသုသ့ၣ်န့ၣ်တမၤဘူးလၢၤဝဲနီတဂၤဒီး, တၢ်ဝဲလၢအယံၤန့ၣ် လဲၤဝဲလၢ နဖုဝံန့ၣ်, လဲၤလၢဖုဝံမၢဖုဝံကၤန့ၣ်, အဖုဝံကၤ ကၤကၤမ့ၢ်နဖိမုၣ်တဂၤဒုး ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဖိဒိၣ်တဝီသးပှၢ်တမၤတန့ၢ်ဘၣ် နဖိမုၣ်, နဲနတၢ်ပံတၢ်ကၢ်အိၣ်နာ်က့န့ၣ် တမၤတန့ၢ်ဘၣ်, ပှၤကၤန့ၣ်နၤ ဃဲဃဲဒုးပှၤမၤဝဲန့ၢ်န့ၣ် ကအိၣ်, ပှၤမၤဝဲန့ၢ်န့ၣ်ကအိၣ်တဂၤ, အိၣ်တဂၤခံဂၤ, အိၣ်ဝဲခံဂၤကၠိဆူၣ်မး, ပှၤခံဂၤဒ်ယတသ့ၣ်ညါမံၤတသ့ၣ်ညါသးဘၣ်, နာ်က့န့ၣ် နအိၣ်ဝဲလၢဘၣ်တပၤန့ၣ်, ဝဲလၢဘၣ်တပၤဒ်ယတၢ်ကၤပူၤဒုးတဲဝဲ, နမ့ၢ်လဲၤဒုးကထီၣ်ဘးယဲၢ်သီဃုသီနွံသီကျဲန့ၣ်, မ့မ့ၢ်မးလၢနလဲၤဖျါ ဖျါဖျါဖျါချ့ချ့, အယံာ်ကတၢၢ်န့ၣ်ယဲၢ်သီလီၤ. တၢ်တဲပှၤ မ့ၢ်ကဲန့ၣ်တလိၣ်ညါဘၣ်, ဘၣ်လဲၤလၢအသုနၤ, ဘၣ်လဲၤ နမ့ၢ်သးလီကီက့ၤနဖိမုၣ် မ့ၢ်ကဲထီၣ်မ့ၢ်ယံာ်ဒုးဘၣ်ဒီးတလိၣ်ညါဘၣ် နဖိမုၣ်အံၤ, တၢ်နါဖုပှၢ်တၢ်နါဖးဒိၣ်ဝးလီၤဝဲလၢအပူၤကန့ၣ်, နမၤန့ၢ်နီတဘျီဘၣ်, ယဲယမၤတန့ၢ်ဘၣ်, ယဲဒုး တၢ်အူတၢ်ပီတကျၢၤဘၣ်ကန့ၣ်, ပှၤတၢ်ဃုထၢကျဲတအိၣ်ဒၣ်, ပှၤတၢ်ဃုထၢကျဲတအိၣ်တဘျီန့ၣ် ပှၤတဲတသ့လၢၤဘၣ်, တဝီသးပှၢ်န့ၣ် ပှၤကိးထီၣ်ဝဲဒံးဖိဖိခဲလၢာ်ခဲဆ့န့ၣ် ဖဲန့ၣ်လွံၢ်ဂၤနၤ, လွံၢ်ဂၤဒၣ်ကစၢ်တဂၤန့ၣ်, အသုသ့ၣ်လွံၢ်ဂၤန့ၣ်လဲၤဝဲန့ၣ် ပှၤလဲၤဒီးလဲၤလဲၤဒ်တသ့ၣ်ညါမုၢ်ထီၣ်လါထံၣ်ဘၣ်နာ်က့ဒုး နာ်ဝဲလၢဖုဝံတၢ်ကၤဟဲ အလဲၤဝဲတနံၤဝံၤတနံၤ တသီဝံၤတသီ တၢ်တဲဝဲတဲတသ့လၢၤဘၣ်. ပှၤမုၢ်နၤခီနာ်က့န့ၣ် တဝီသးပှၢ်န့ၣ် တၢ်လဲၤတထံၣ်လီၤ တပျံၤတၢ်ဘၣ်နၤ. မ့ၢ်သံဒီးသံလီၤဒွးဝဲ မ့ၢ်တသံဘၣ်န့ၣ် ကၢ်မ့ၢ်အိၣ်န့ၣ် ပူၤလီၤ. ပှၤမုၢ်နၤခီဖးဖီမုၢ်တကွၢ်မုၢ်ဖးပျဲၢ်လဲၤလၢာ်ကၠီနၤ ပှ့ၤပှၤပိာ်အခံန့ၣ် ပှၤပျံၤတၢ်လၢာ်ကၠီအံၤ ပှၤစုကနီၤခီၣ်ကနီၤဒီး ကစၢ်ကျီဘီတဝီသးပှၢ်ကမုၢ်နၤခီဒီးလဲၤညီတၢ်တထံၣ် မ့ၢ်တအိၣ်ဒီးဘီၣ်သိၣ်တၢ်ကဝဲၤတဲပြဲၢ်ပီၤတဃာ်တၢ်ဝံတၢ်နါဒုးကျဲၤပှၤပသံဝဲသ့ ပှၤတၢ်တဲဝဲ နတဝီသးပှၢ်ဂၤန့ၣ် တၢ်ဘူးဒိၣ်နၤဘၣ်ဒီးအဂၤတၢ်န့ၣ် လဲၤဝဲဒၣ်န့ၣ် တၢ်ယဲၢ်သီကျဲနွံသီကျဲန့ၣ် လဲၤဝဲသၢသီကျဲလီၤ. လဲၤညီဒီးမုၢ်ဆါဒီးမုၢ်နၤန့ၣ် မံလီၤ 2 နၣ်ရံၣ် 3 နၣ်ရံၣ် လဲၤလဲၤတကဲလၢၤဘၣ် မၤမံ 2 နၣ်ရံၣ် 3 နၣ်ရံၣ်လီၤ. ထီၣ်ဘးဝဲသၢသီကျဲန့ၣ် လဲၤဝဲတုၤဖှီၣ် ပှၤတုၤလၢလဲၤဝဲတုၤတဘျီန့ၣ် ပှၤလဲၤကးဝဲပှၤတဝီသးပှၢ်န့ၣ် လဲၤလီၤဝဲတုၤလၢဖးကဆီထံတဝီန့ၣ် ပှၤတဲန့ၢ်အီၤနၤ ပှၤတဲန့ၢ်အီၤလီၤဒုး ပှၤလဲၤထီၣ်တုၤလၢတဝီသးပှၢ်လီၤ တဲဘၣ်ဃးဝဲလၢတၢ်လီၤတူာ်လီၤကာ်လၢလိၣ်ဘၣ်ဝဲတၢ်မၤစၢၤန့ၣ် တၢ်တဲအီၤဖိဒိၣ် တၢ်တဲအီၤဒိၣ်ဖု တဝီသးပှၢ် အဒုးတဘၣ်နီတမံၤဘၣ် လၢတဝီဒုးအိၣ်ဒၣ်ဒီး ပှၤမိၤဆိဖးဒိၣ်ခံဂၤနၤ မိၤဆိဖးဒိၣ်ခံဂၤဒုး မ့မ့ၢ်လၢတၢ်အူတၢ်ပီဒုးပှၤ ပတဝီတဖျၢၣ်ဒုးကွၢ်ထွဲပှၤဒုးဝးဆှါက့ၤလီၤ. အဃိန့ၣ်ဒုး ဆိကမိၣ်ဒုးသကိးလၢသရၣ်ဖးဒိၣ်သ့ၣ်သ့ၣ် မိၤဆိဖးဒိၣ်သ့ၣ်သ့ၣ်လီၤ. ပှၤဒုးပှၤကိးလၢမိၤဆိဖးဒိၣ်ကိးဂၤလီၤ ပတဝီပူၤဒုး မ့မ့ၢ်လၢတဝီသးပှၢ်တၢ်တဲအမ့ၢ်န့ၣ် ဒိၣ်ဖုတဝီသးပှၢ် မ့ၢ်နလဲၤကၠီၤပှၤလၢအဒၢးကသ့ဧါ လဲၤသ့ဝဲသ့ ဘၣ်လဲၤဆိလၢအမါအိၣ်ဂၤနၤ မါအိၣ်ဂၤဒၢးဘူးယဲၢ် အဝဲလဲၤဝဲတုၤလၢဖးမူဖိဒၢးန့ၣ် ဝဲဖိဒိၣ် ဝဲဖိဒိၣ်မူဖိ အိၣ်လၢဟံၣ်ဧါ တၢ်တဲအီၤအိၣ်လီၤမုၢ်နၤဖါတံၢ် ဒီးအိၣ်ဒီးဒံၣ်ဒီးဖိသၣ်ဝံၤလံဝါလါဒီး မၤမတၤလီၤ ဟဲကိးတဝီသးပှၢ်ဘၣ်မံၤမံၤဟီဧါ ဖိဒိၣ်ပှၤတမှံၤဟဲ ပှၤတမှံၤဟဲ ဟီ ပှၤတမှံၤဟဲအီၤ ဟဲဒီးလၢဒၢးပူၤ လဲၤထီၣ်တဲသကိးဒီးဒၢးပူၤန့ၣ် တဲ တဲတဲတဲတနၤ ဖးမူဖိဒုးကနၣ်ယၤခီယၤခီ ကွၢ်ဃီၤအမါမဲာ်နၤ အမါဒုးကကျါလၢခိၣ်ကျဲ အမါဒုးဟ့ၣ်အီၤဆဲးလၢ မ့မ့ၢ်လၢတၢ်မၤစၢၤပှၤကူပှၤကညီဒုးလဲၤဃီဘၣ်နီတမံၤဘၣ် အမါန့ၣ်သးဂ့ၤလီၤ. ဒီးဖးဒိၣ်တဖျၢၣ်န့ၣ် အိၣ်ဝဲ ဒီးဒီဒူၣ်ဒီထၢဒီးဟံၣ်ဖိဃီဖိကိးဂၤဒဲးန့ၣ် မ့မ့ၢ်တၢ်မ့ၢ်သးမ့မ့ၢ်လၢ အဝဲ ပှၤ ဟံၣ်ဖိဃီဖိမ့ၢ်န့ၣ်ဒီး အတၢ်ထီၣ်ပှၤလီၤဖးဒုးအိၣ်တနီၤလံ ပှၤတတဲဖျါဝဲအဂ့ၢ်အကျိၤလၢၤဘၣ် တၢ်တဲဝဲ. ဝဲတဲသကိးတၢ်တဘျီဖိန့ၣ် တၢ်တဲအီၤ မ့ၢ်န့ၣ်တၢ်တဲအီၤဖးဒံး, ဘၣ်လဲၤလၢယကၠီဖးကဆီထံအိၣ်က့ၤအသးနၤ. တဘျီန့ၣ်ကဲထီၣ်ခံဒီးလဲၤဝဲလၢဖးကဆီထံန့ၣ် ကိးဝဲ ကွ့ကၠီ, ဝ့ကၠီ, မ့ၢ်တဂၤဟဲကီၢ်လီၤ, နပုၢ်ဒ့ နပုၢ်ဒ့ဖးမုၢ်ဖိ, ဟါ ပုၢ်ဒ့, အီ ဟဲထီၣ်သု. တဲသကိးတၢ်ဖဲန့ၣ်ယဲၢ်ဂၤဃုဂၤန့ၣ်, တဲသကိးတၢ်နၤ ဖးကဆီထံတဲအီၤ, ပုၢ်ဒ့သ့ၣ်ညါနၤ ကွၢ်လၢနၤန့ၣ်, မ့ၢ်ဘၣ်လဲၤမၤစၢၤဒီးလဲၤမၤစၢၤသု, တဘျီန့ၣ် အဝဲဂၤဒုးသးခုဝဲဒိၣ်ကတၢၢ် အဝဲတဲတသ့လၢၤဘၣ်, တုၤလၢတဲလီၤဝဲသးမုၢ်မုၢ်နီၢ်နီၢ်ဝံၤန့ၣ်, တၢ်အိၣ်ဘှံးအိၣ်သါဝဲမုၢ်ဆ့ၣ်ထီၣ်ကဒီးတဂီၤန့ၣ် ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိ, မ့မ့ၢ်လၢဖးကဆီထံန့ၣ်နီၤ တၢ်တဲဝဲ နကစၢ်ဃီဒုးတဂုာ်ဖိဂုာ်မါဘၣ်, တသးလီဖိသးလီမါဘၣ်န့ၣ် အဝဲဂုာ်လၢတၢ်အူတၢ်ပီ တၢ်တဲဝဲအတၢ်အူတၢ်ပီန့ၣ် ပှၤမ့မ့ၢ်လၢတၢ်အူတၢ်ပီန့ၣ်နီၤ အတၢ်ဆူၣ်ဒိၣ်န့ၢ်ဒံးအဒ့ဖိန့ၣ် သၢကသုၣ်ညါနၤဧၢ, အဒ့ဖိဃီဒုး နတစ့ဝံၤစါတၢ်အူတၢ်ပီအါအါလၢၤဘၣ်. ခီဖျိအိၣ်ဒီးဒံၣ်ဒီးဖိဒီးဒံၣ်ဟံၣ်ဖိဟံၣ်အဃိန့ၣ် ဘၣ်ဆၣ်သနာ်က့လၢအတိၢ်နီၣ်ဝဲဘၣ်လၢအသရၣ်ဖုဖးဒိၣ်မၤလိန့ၢ်အီၤတတီၤန့ၣ်ဒုး အတၢ်အိၣ်လၢအခိၣ်နူာ်ပူၤခဲလၢာ်လီၤ. ဃုအါထီၣ်ဃီဒုးတဃုအါထီၣ်ဝဲဘၣ်. မ့မ့ၢ်လၢဖးမုၢ်ဖိ မ့မ့ၢ်လၢဖးကဆီထံန့ၣ် ဟးကးဝဲလၢပှၤသူၣ်က့သးပှၢ်လၢဒူပူၤတဝီပူၤန့ၣ် အတၢ်အိၣ်ဖျိးလၢအံၤဂၤလၢန့ၣ်ဂၤ, မ့ၢ်လဲၤဘၣ်လၢပှၤသဝီဃၣ်ဃၢၤန့ၣ် လဲၤအိၣ်ကိးဝဲ အတၢ်အိၣ် တၢ်တဲဝဲဟးကးန့ၢ်ဝဲန့ၣ် အတၢ်အါထီၣ်အါထီၣ်န့ၣ်နီၤ မၤလၢတၢ်ဂ့ၤတၢ်ဝါတကးဒံးဘၣ်န့ၣ် မံမီၢ်ပျဲန့ၢ်ဝဲတနီၤဒံး ဖးန့ၢ်က့ၤလီၤ. တဘျီန့ၣ် နတုၤလၢဂီၤခီဒီးတၢ်သုသ့ၣ်ခဲလၢာ်ခဲဆ့ဃုဂၤနၤ, တဝီသးပှၢ်ဒီးအဖှးဖဲန့ၣ်လွံၢ် အပှၤဖဲန့ၣ်လွံၢ်ဂၤ, ဒီးဖးမုၢ်ဖိဒီးဖးကဆီထံန့ၣ် အဝဲဘျီန့ၣ် နပျဲထီၣ်ဝဲတဝီသးပှၢ်ခံဒီးက့ၤဝဲပာ်ဒုးပှၤနၤမၤသးမံတ့ၢ်ဝဲကဲး, မံတမံတ့ၢ်ဘၣ်ဒုးပှၤမၤဝဲတပ့ၢ်ဘၣ် မံတ့ၢ်ဝဲနၤ, က့ၤဝဲဖဲန့ၣ်ထီၣ်ဘး ယဲၢ်သီဃုသီနၤ, တုၤလၢဃုသီတသီမုၢ်ထူၣ်န့ၣ် က့ၤလီၤဝဲတုၤလၢတဝီသးပှၢ်နၤဒၢန့ၣ်, ဝ့ၢ်ပှၤဒူဖိတဝီဖိပှၤကးဘူးအဒၢတဘူးလၢ် တၢ်တဲဝဲဝ့ၢ်တၢ်သၢသီလွံၢ်သီတီၢ်ပူၤန့ၣ် အဖိမုၣ်တဂၤန့ၣ် ဝ့ၢ်မုၢ်နၤခီန့ၣ် နပှၤထံၣ်ဝဲလၢပှၤဟံၣ်ဖီခိၣ်ဟံၣ်ဖီလာ်န့ၣ် ဝ့ၢ်ပှၤထိၣ်သံဆီသံ ပှၤမၤဘူးတဘူးနီတဂၤဒီး အပှၤပလံၤတၢ်တၢ်ပှၤပ့ၤဝဲခံဝဲကၠီဖဲလၢန့ၣ်, နပှၤထံၣ်လၢတဝီသးပှၢ်ဖိမုၣ်န့ၣ် ဟးအီၣ်ဝဲပှၤထိၣ်သွံၣ်ဆီသွံၣ်နၤဧၢ, မ့မ့ၢ်ဒ်သိးလၢအဖံးအညၣ်ဒုးတအီၣ်ဝဲဘၣ်, အီၣ်ဝဲထဲနၤသွံၣ်အသွံၣ်အပှ့ၤအကဖုအအီၣ်ဝဲတရၢန့ၣ်, ဝါ နတသီခံသီပှၤထံၣ်အီၤတဘျီ, တသီခံသီပှၤထံၣ်အီၤတဘျီန့ၣ် မ့မ့ၢ်လၢမုၢ်ဆါခီန့ၣ် တတဲဝဲအါပှၤတကဲနီတစဲးဘၣ်န့ၣ် မုၢ်နၤခီန့ၣ်ကတၢၢ်ဒီးလံ. တဝီသးပှၢ်န့ၣ် က့ၤဝဲတုၤန့ၣ် တၢ်တဲအီၤ တၢ်တဲအီၤ ပှၤဖိဒိၣ်ဧၢ ဖါတံၢ်ယၤဒၢးန့ၣ်တၢ်တဖျၢၣ်န့ၣ်လီၤ, ကက့ၤဒုးက့ၤဘူးဘၣ်, နလီၤပျံၤတၢ်လံယဖိမုၣ်ဂၤ, ဝံထီၣ်နါထီၣ်လၢကစၢ်ဒ်မ့ၢ်ဘၣ်လီၤ. မ့မ့ၢ်လၢ ဖးကဆီထံန့ၣ်ကွၢ်တၢ်ယၤခီယၤခီအါ, တၢ်တဲအီၤတဝီသးပှၢ်, နဖိမုၣ်ဂၤဒုးလူၤန့ၢ်ဒံးနၤ, လူၤန့ၢ်အီၤ, လူၤန့ၢ်ဝဲသု, တၢ်တဲအီၤဖါတံၢ် နဖိမုၣ်ဂၤတၢ် အကိာ်ပူၤဂ့ၤလီၤဒီး ဘၣ်ဆၣ်သနာ်က့ဒုး တၢ်ဝံတၢ်နါအိၣ်လၢအပူၤတဒုန့ၣ်ဒုး ပှၤ ဘၣ်ကုၢ်အီၤတပဲ နတကုၢ်ဘၣ်ဒုးတသ့ဘၣ် ဘၣ်ကုၢ်ဖျိ မ့မ့ၢ်လၢဖးကဆီထံန့ၣ် တဲဝဲကဲပုၢ်ဒ့, ကၠီတဲဒုး ပကဘၣ်ကွၢ်ကျဲၤလီၤ. တၢ်တဲအီၤကၠီဘၣ်ကွၢ်ကျဲၤလၢမုၢ်ဆါခီ မ့ၢ်မုၢ်နၤခီဒုး နဂံၢ်ဆူၣ်ပှၤတဂၤအံၤ, ဝဲဖးကဆီထံန့ၣ် ထုးထီၣ်ဝဲပစီၤဖးဂီၤလၢအထၢၣ်ပူၤတဘိနၤ, ထုးထီၣ်ဝဲပစီၤဖးဂီၤဝံၤန့ၣ် တဲကဲပုၢ်ဒ့, တမံၤဂ့ၤတမံၤဂ့ၤ ပဝးထီၣ်လၢဒၢးပူၤနီၤ, တၢခံသၢန့ၣ် ပဝးထီၣ်တဖိဖီၣ်ယီၤဒီး ဘၣ်နီတမံၤဘၣ် မ့ၢ်ဖီၣ်မ့ၢ်ချံဒုး နလၢနၤဒုးနဖီၣ်န့ၢ်ကၠီ, ကၠီဒုးကၠီတဖီၣ်ဘၣ် နၤနဘၣ်ဖီၣ်, ကနိမ့ၢ်န့ၢ်လီၤ. နဖီၣ်မ့ၢ်န့ၢ်န့ၣ် ကၠီတဲ ပှၤကၠီကဖျီၣ်ကသးဃံဒီးတၢ်တဘိဆိဝဲလီၤ. ပစီၤဖးဂီၤဝဲန့ၣ်, တၢ်တဲအီၤကၠီ, ပဖီၣ်ဒုးတၢ်ဂ့ၤတၢ်ဝါဟးဂီၤဝဲယၤ, တၢ်ဂ့ၤတၢ်ဝါဟးဂီၤဝဲလဲၣ်ကၠီတဲ, နတၢ်ဂ့ၤတၢ်ဝါဟးဂီၤဘၣ်န့ၣ် နဒုးယီၤလံမး တၢ်နအိၣ်ဒီးနဒံၣ်နဖိနဖိနလံၤနဖိနမါလံဒီး မ့မ့ၢ်လၢကၠီဒုးကဲဝဲပှၤတဘျ့ညါန့ၣ် မၤသးဘၣ်ပာ်ကဲက့ၤနၤ, တၢ်ဘၣ်အဖိန့ၣ် ပှၤဖးမူဖိဒီးဖးကဆီထံန့ၣ် လဲၤထီၣ်လၢဒၢးမူန့ၣ် ပှၤတၢ်ကလုၢ်သီၣ်အံၤနၤဧၢနၤ, မ့ၢ်တဂၤဟဲထီၣ်လၢဒၢးပူၤခါလဲၣ်, တဲတန့ၢ်လၢၤဘၣ်, ပှၤဖးမူဖိန့ၣ် ဝးဒီးလၢဒၢးပူၤပြူၤယၤ ဝးဒီးလၢဒၢးပူၤန့ၣ်န့ၣ်, ကနိဝဲဒၣ်တၢ်ပိာ်မုၣ်ဂၤန့ၣ် ဝ့ၢ်တၢ်ပိာ်မုၣ်ဂၤန့ၣ် အအါ, နကွၢ်ခီဒုးတုၤ တဆူၣ်တချ့တကဲတကီလၢမုၢ်ဆါခီန့ၣ် အဝဲယီၢ်ဒုးဖးမူဖိသးန့ၣ်ပှၤဖီ, ဖးမူဖိဖျီလီၤတဲာ်အီၤထီၣ်ကလၢချၢချ့ဘၣ် ပူၤကရၢ, တၢ်တဲဝဲသးန့ၣ်ပှၤပှၤအူညီက့ၤနၤဧၢ, တၢ်ပိာ်မုၣ်တဘိန့ၣ် နတဘျီန့ၣ်ကွၢ်ဃီဝဲန့ၣ် ဟါ, နသုတရၢန့ၣ် မၤတဖၣ်, တသ့ၣ်ညါသုနီတဂၤဘၣ်, ပှၤမုၢ်ပှၤက့တၢ်ညါမးတၢ်ဒိၣ်ပာ်ဖဲန့ၣ်ကရီ, လီၤပှီၢ်လၢချၢဃံ ပှၤမုၢ်ပှၤက့ကၠံ, ဃီလၢပှၢ်ပူၤပှၤလဲၤဝဲဒ့ခွံ, ဒ့ခွ့ဒ့ခွ့ခံကဒၢလီၤ. ဟ့, ဖးကဆီထံတဲဝဲအၢအၢဒီးလီၤတူာ်သံမုာ်တဂၤ ဝ့ၢ်ချ့ရၤလံတတီၤ ဝ့ၢ်ဖုဒ့, မူဂၢထၢၣ်ဝဲဖုဒ့ဝံၤန့ၣ်, ဒီးချ့ရၤလီၤတၢ်ပိာ်မုၣ်တဘိအံၤ, ဒီးဖးဒံၣ်တဝီသးပှၢ်, ဒီးနဖိမုၣ်ဂၤမ့ၢ်ချ့ရၤလံ, အါ, တၢ်တဲအီၤချ့ဝဲသ့, ပှၤတဝီသးပှၢ်န့ၣ် တၢ်တဲဝဲပှၤညါပှၢ်ဒုး, ညါပှၢ်ဖးဒိၣ်ညါက့ ဘၣ်ဆၣ်သနာ်က့ဒုး, အနီၢ်ကီၢ်ခီဒုး ကဘီ အဝဲကပှၤန့ၢ်ဝဲဒၣ် ဖးကဆီထံန့ၣ် လၢအနံၣ်က့ၤလီၤ. ကပုၢ်တဂၤဝဲၤတဂၤလီၤ. ဘၣ်ဆၣ်သနာ်က့ဒီး တၢ်ကဲဝဲလၢသဝီသးပှၢ် ဒီးခးဆူၣ်ခးမဲထီၣ်ဘၣ် အဂၤဒီးအဝဲအီဝဲမီၤထူအါယါန့ၣ် အဖျါပှၢ်တၢ်နၤ, မ့မ့ၢ်လၢပကတဲလဲၣ် ဖးကဆီထံဃီဒီး မၤသး မၤသးစလဲၤတဒဲးဖိလီၤ ပဖါန့ၣ်, အဃိန့ၣ်ဒီး ဒ်သိးလူၤခးမုၢ်ခးဆူၣ်တံၢ်ခိၣ်ဆူၣ်မၤဝဲကကနနၤအဃိန့ၣ်ဒီး နကွၢ်ဖျါညါဘီတကဲးဖိမး ဘၣ်ဆၣ်သနာ်က့ဒီးထီၣ်လၢတဝီသးပှၢ်ဒီး ပှၤကိးလၢဖးတံၢ်တဝီသးပှၢ်န့ၣ်, တၢ်နီၢ်ကီၢ်ခီဒီးဖးကဆီထံနာ်က့ပှၢ်မူနီၢ်ယံၤဒီး ပှၤတဘျီန့ၣ်တဲတသ့လၢၤဘၣ်. နတၢ် နဘၣ်မၤက့ၤကလဲၣ်န့ၣ် ဖးကဆီထံဆိကမိၣ်ဒီးယၤခီယၤခီအါ တၢ်တဲအီၤပှၤတဝီသးပှၢ်ဧၢ ဘၣ်ကိၢ်တဂ့ၤ, ကွၢ်လၢခဲမနၤန့ၣ် အကဘၣ်ဟဲက့ၤလီၤ. တဘျီန့ၣ်ပှၤတဲဝဲဒၣ်န့ၣ် ကဲဖးတံၢ်တဝီသးပှၢ် ခဲမနၤဒ်နသုဒုးသုကဘၣ်အိၣ်ဖှိၣ်, နသုကဘၣ်အိၣ်ဖှိၣ်, စံၣ်ပြံတဂ့ၤ စံၣ်ပြါတဂ့ၤ အိၣ်ဖှိၣ်တပူၤဃီလၢနဒၢးန့ၣ်, တဘျီန့ၣ်နကနၣ် တၢ်မုၢ်ဘၣ်လီၤန့ၣ်, ကိးဖှိၣ်ဝဲအဒံၣ်အဖိအဖိအလံၤကိးဂၤဒဲးပြါနၤ, ဖးကဆီထံဃီန့ၣ် ကဝီၤလီၤဝဲစံတၢ်အူတၢ်ပီဖဲန့ၣ်တကဝီၤ, ပှၤသရၣ်တၢ်အူတၢ်ပီနာ်က့န့ၢ်ယလီၤပဖးန့ၣ်, ဘၣ်ဃးလၢတၢ်ဝံတၢ်နါတကပၤန့ၣ် ပှၤမၤဝဲဖးဆူၣ်ညါ, အပုၢ်ဒ့ခွါဃီဒုးအိၣ်လၢလီၢ်ခံနၤ, ဃီဃီတဘ့ၣ်အဖိမုၢ်ဟါလီၤန့ၣ် နတၢ်ခိၣ်တၢ်ဃၢၤန့ၣ် ဆၣ်ဖိကီၢ်ဖိဘှ့ၣ်ယုၢ်ယါန့ၣ်, တၢ်ပိာ်မုၣ်တဘိန့ၣ်ဟဲက့ၤလံ, ဖျါသူသူသူနၤ ဟဲက့ၤ ဟဲက့ၤက့ၤတုၤလီၤဒုး, နသုတဂၤခံဂၤန့ၣ် နသုဘၣ်သးဟဲဖီၣ်မူဒံးယၤမ့ၢ်ဧါ, ခါမး, ဟဲဖီၣ်မး, ဘ့ၣ်အဖိန့ၣ်တၢ်ပိာ်မုၣ်န့ၣ် ညါတုၤ တုၤတုၤလၢဟဲစံၣ်ဘူးကတုၤန့ၣ်, တၢ်တဲဝဲဖးမိၢ်ဖိလၢ်ထီၣ်ဝဲစုခိၣ်သးလၢဘၣ်ဘၣ်ဒီးဘၣ်ဘၣ်န့ၣ် ပှၤဖးပျဲၢ်လၢ်ထီၣ်ညါမးခးစၢ်လၢထါ, တၢ်ပိာ်မုၣ်န့ၣ် ဖျိလၢလီၢ်ခံဖဲန့ၣ်ခံကဒါသၢကဒါဖုအၢ, ဆါရၤလဲၣ်နၤ, နသုတရၢန့ၣ် တပာ်ကဲပှၤသူၣ်ပှၢ်သးပှၢ်နီတစဲးလီၤ. ဖးကဆီထံတဲအီၤ အၢ အၢ ဒီးတၢ်တဲအီၤဒီးနမ့ၢ်သူၣ်ပှၢ်သးပှၢ်ဒီး ဟဲကဒီးတဘျီသု, အီတဘျီန့ၣ် ဟဲစံၣ်ညါမးကျိမူ ကျိမူဒၣ်, လၢဟဲစံၣ် ဟဲစံၣ်ဘူးကတုၤန့ၣ်, နဖးမူဖိန့ၣ် တၢ်ဂီၤညါဖဲန့ၣ် တီတီဖဲန့ၣ် ယီၢ်ဒ့ဒီးယီၢ်ဒ့န့ၣ် ဖီ ပှၤဖးကဆီထံနာ်က့န့ၣ် တၢ်တမၤယံာ်မၤနီၢ်သးယံာ်ဘၣ်, လဲၤကီးတကြ့တၢ်အံၤဝဲတၢ်ပိာ်မုၣ်တဂၤန့ၣ် ကဖျိလီၤဝဲခိၣ်သးဃံန့ၣ် ပှၤတၢ်ဂ့ၤဂုၤဝဲန့ၣ်, ပှၤပှၤတဂၤန့ၣ် ပှၤဂ့ၤဆိးကၢနၤ တၢ်တဲဝဲတၢ်ပိာ်မုၣ်တဘိန့ၣ် ပှၤဖးမူဖိဖီၣ်လံ နဒီးတိသု, ဟဲတိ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 တဘျီန့ၣ် ပှၤပိာ်တ့ၢ်ပိာ်ခွါလၢဒူပူၤတဝီပူၤန့ၣ် နဖဲန့ၣ်အိၣ်က့ၤနွံဂၤဃီဂၤနၤ, ပှၤပှၤတဲလၢတိလီၤဒ်န့ၣ် နပှၤပှၤလဲၤဝးဃီဖီကရံၣ်ဝဲတၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်တဂၤန့ၣ် ကိးပသူညါ, ဟ့, ဟ့, ပျၢ်ယၤ, ဟ့, သုမၤမတၤလဲၣ်, ဖီတံၢ်ဃာ်ဒီးပှၤဂၤအါတလီၤန့ၣ်န့ၣ်, ဂဲၤပျုၢ်ဝဲတန့ၢ်လၢၤဒီး, ဘၣ်မနုၤအဃိလဲၣ်, နထံၣ်န့ၢ်ဖးမူဖိတဂၤမး တၢ်ကြ့တၢ်အစုဒ့ဖဲန့ၣ်ဒီးအခီၣ်ဒ့ဖဲန့ၣ်လီၤဒ်ပှၤ, အဝဲဟူးဝဲဒုး အဂၤတမံၤဃီဒီး ပှၤကညီအိၣ်ဖဲန့ၣ်ဃုဂၤနွံဂၤ ပှၤလဲၤကြ့တၢ်အံၤဒီးအခီၣ်ဒ့စုဒ့ ပှၤလဲၤဖီၣ်တၢ်အံၤဃာ်ဒီးအခိၣ်သးခံလီၤဒ်ဟ့, မၤဝဲတသ့နီတပူၤနၤ, ဖးကဆီထံလဲၤဖျီၣ်လီၤမးခိၣ်သးခံဒီးပကၠီန့ၣ်ဆူၣ်, ရူမးတၢ်အူတၢ်ပီန့ၣ် အူလၢအူဖး အူဖး အူဖး, သၢထံၣ်န့ၣ်, တၢ်ပိာ်မုၣ်တပဲာ်လီၤအီကရၢ်ညါမးလၢသးန့ၣ်ပှၤဘၣ်န့ၣ် ပူၤ, ကအု, ထံၣ်ဝဲန့ၣ်တပျၢ်ဖိန့ၣ် နပှၤပျၢ်စုပျၢ်ခီၣ်န့ၣ်, ပှၤဖးကဆီထံန့ၣ်တဲလီၤလံ, ကဲ, တၢ်ယူၣ်ဖုပှၢ်, ထွဲဒီးလၢတၢ်ပိာ်မုၣ်ဖိတဂၤအပူၤဒံး ထွဲဒီးမ့ၢ်နတထွဲဒီးလဲၣ်ဟု, နမ့ၢ်တထွဲဒီးဘၣ်ဒီး ကကဖျဲနၤလၢယဂံၢ်ဖးသူထံၣ်, တၢ်ပိာ်မုၣ်န့ၣ်ကွၢ်ဒီးမ့ၢ်, ဆီဒီး, ယတထွဲဒီးဘၣ် နကမၤယၤလဲၣ်ဟု, အ့ဟ့, နတထွဲဒီးယၤ, ဘျီန့ၣ် မ့မ့ၢ်လၢဖးမူဖိန့ၣ် တၢ်တဲအီၤပှၤကၠီဧၢ, မၤယံာ်မၤနီၢ်မၤလၢာ်ဂီၤ တၢ်ဆၢကတီၢ်ဒီးတၢ်ဝံတၢ်နါကန့ၣ်တဂ့ၤ, မ့ၢ်ဘၣ်ဖျ့န့ၣ်ဖျ့တခီ, တဘျီန့ၣ်, အဖးကဆီထံန့ၣ်ဧၢ, ထးအုးဒီးဝဲဒၣ် ဂံၢ်ဖးသူလၢအထၢၣ်ပူၤတဘိနၤဧၢ, ဂံၢ်တၢ်အူတၢ်ပီန့ၣ် မ့ၢ်လဲၤဟံးဖျဲၣ်လဲၤဟံးဖျီၣ်သ့ၣ်ညါဘၣ်, ဘၣ်ဒီးကန့ၢ်ဝဲတစိၤစိၤယၤသၢ ပှၤတတဲဖျါဝဲယံၤဘၣ်, လၢထုးဒီးဝဲဝံၤတဘျီန့ၣ်, ရူဒီးဝဲတၢ်အူတၢ်ပီန့ၣ် နံၤနူ နံၤနူနံၤနူနၤ, တဘျီန့ၣ် ပှၤအူလၢအူဖး, အူဖးသၢထံၣ်န့ၣ် ဖျဲဝဲညါမးတၢ်ပိာ်မုၣ်နၤ ချါခံန့ၣ် ဖျါ, ဖျါနၤ, လၢဖျ့ထံးန့ၣ် အိၣ်တၢ်ပိာ်မုၣ်ဂၤန့ၣ် ငွဲၢ်လူၤကီပာ်သူဝဲန့ၣ် လီၤကလၢာ်လၢတဝီပူၤန့ၣ် ဖးန့ၢ်ယၤ ဝါ ထွဲထီၣ်မ့ၢ်နတထွဲထီၣ်လၢ ဟု နအိၣ်လၢနလီၢ်နကျဲ တၢ်ယူၢ်တၢ်ပျဲၢ်အိၣ်လီၢ်ကျဲတသ့ နဟးဝးလၢပှၤကူပှၤကညီပူၤ ဖၠါ ဖၠါနၤ ပှၤဖျ့ဒီးဖျ့ အီၣ်ဒီးတီၢ်ဖျ့ဒီးဖျ့န့ၣ် ပှၤတပျ့ၤ တပျ့ၤ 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 တဘံယၤဟူလီၤဒုး ပှၤလၢန့ၣ်ဂၤတူၢ်ဝဲတကဲလၢၤဒီး ဘၣ်လံ သရၣ်ဖးဒိၣ်တဂ့ၤ သရၣ်ဖးဒိၣ်တဂ့ၤ ပှၤဖျ့ဒီးဖျ့ဖျ့ ဖျ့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 နၤ ပှၤ မ့မ့ၢ်လၢတၢ်ပိာ်မုၣ်ဝ့ၢ် ပှၤတဝီဖိထီၣ်န့ၣ်ကွၢ် တပှၤတဂၤမ့ၢ်ဖျ့သံပှၤပိာ်မုၣ်လၢမုၢ်ဂံၢ်ဘိဒံးဟီ ပှၤတဲတဘူၣ်ဘၣ် ပှၤဖျ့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 ထီၣ်ဘးလၢဒီနၣ်ရံၣ်န့ၣ် တဘံယၤဖိန့ၣ် နဖုသးပှၢ်န့ၣ် တၢ်တဲဝဲပှၤ တၢ်ကသွံန့ၣ်ခုထီၣ်ဝဲလၢတၢ်ပိာ်မုၣ်တဂၤန့ၣ် အလိၤန့ၣ် သူသူ သူသူ ခုဒီးထီၣ်လၢတၢ်ဖးဖီဒီးလီၤ မ့ၢ် တဘျီန့ၣ် ဖးကဆီထံကွၢ်လီၤ ဟု နတဝါဘၣ် တၢ်အံၤန့ၣ် ဂံၢ်သူဂံၢ်ဘိတဘိန့ၣ် ပာ်သူၣ်ခ့သးပှၢ်ဟ့ၣ်ယၤနီၤ ဂံၢ်လၢညါန့ၣ် ဂံၢ်ကျၢၤ နတထွဲဒီးနတဝါဘၣ်န့ၣ် နကဘၣ်ထွဲဒီးနကလၤပိာ်ဖးမးန့ၣ် ပှၤဂံၢ်တဘိန့ၣ် တၢ်တဲဝဲဒ်သိးလၢတၢ်ဝံတၢ်နါတဲပြဲၣ်ပိာ်တဃာ်မ့ၢ်လီၤဒီးပှၤကူပှၤကညီန့ၣ် အဝဲမ့ၢ်ဖျ့ဝဲလီၤဒုး ယံာ်ဒီးယံာ်ဒီးန့ၣ် အဝံအကလၤနာ်က့ပိာ်ဖးအံၤလီၤ သံခံဘျီတသ့ဘၣ်ဘၣ်သံခံဘျီယါန့ၣ် တဘျီန့ၣ် တုၤလၢဖျ့ဝဲဝံၤန့ၣ် အဝဲဃဲၤလီၤက့ၤအပစီၤဖိန့ၣ်ဃဲၤ ဘီၣ်ဒီးက့ၤအပစီၤဖိန့ၣ်ဝံၤဒီး ရူဒီးဝဲတၢ်အူတၢ်ပီဝံၤန့ၣ် နရူဒီးဝဲတၢ်အူတၢ်ပီဝံၤန့ၣ် အဝဲဟ့ၣ်လၢတဝီသးပှၢ်န့ၣ် တဲဝဲကဲတၢ်တီအံၤ တၢ်ဖါတံၢ်တဝီသးပှၢ်ဧၢ ပစီၤတဘိအံၤန့ၣ် နအိၣ်ခိး နဖိမုၣ်န့ၣ် မ့ၢ်ဂဲၤဒီးကၠီၣ်သးမုၢ်နီၤန့ၣ် နဒုးဖျီလီၤက့ၤအပစီၤဖိအံၤ ဒီးတချုးလၢဖျီလီၤပစီၤဖိဘၣ်န့ၣ် မ့ၢ်လုၢ်ထံလုၢ်နိတုၤအဝံၤ ဒီးပစီၤတဘိန့ၣ် ကဲဝဲဒၣ်တၢ်ဂ့ၤက့ၤလီၤ. အတဘျီန့ၣ် နခီ ခီတုၤလၢမုၢ်ဘူကဝါနၤ တဝီသးပှၢ်န့ၣ် အဖိမုၣ်န့ၣ်နီၣ်ထီၣ်သးနၤ အဖိမုၣ်နီၣ်ထီၣ်သးန့ၣ် တၢ်တဲဝဲဒၣ်ပှၤဝဲတူၢ်ဘၣ်မၤဒ်သိးလၢလီၤဘဲက့ၤ နပှၤ တဘျီန့ၣ် ပှၤပၢ်န့ၣ်မၤန့ၢ်အီၤမ့ၣ်ဖိထံဖိန့ၣ် အဝဲအီၣ်ဝဲမ့ၣ်ဖိထံဖိန့ၣ် အီၣ်ဝဲမ့ၣ်ဖိထံဖိတဘျီဖိလဲၣ် ကဃးအီၤသးဖဲန့ၣ်တၢ်ကပၤန့ၣ် ဘှီ ဘှီ ဖဲဟးလီၤန့ၣ်တဲတသ့လၢၤဘၣ်. မ့ၢ်တၢ်ပှံာ်တၢ်ကဖု မ့ၢ်တၢ်သွံၣ်တၢ်သွ့ ဂီၤဂီၤသူသူဘီဘီကလၤ ပာ်ဟဲဖျီလီၤန့ၣ် အိၣ်အဝဲဘှီဖဲန့ၣ် လၢလၢကဒၢနၤ ပှၤဒူဖိတဝီဖိနၢန့ၣ် ပှ့ၤဃာ်ခိၣ်ဖးနၢအုၣ်ဆွံနၤ အီၣ်ဝဲတၢ်ရၢတၢ်တၢ်အုၣ်တၢ်ကလးဝဲလၢအပူၤန့ၣ် တုၤလၢဘီၣ်ဝဲဘျဲဘီၣ်တဘျီန့ၣ် ဖးကဆီထံန့ၣ် မၤန့ၢ်အီၤထံအူထံဖီတခွး နတဘျီဖိန့ၣ် တၢ်တၢ်ခုလီၤနၤ တုၤလၢခုလီၤကဘၣ်လီၤဒီး ပှၤမၤန့ၢ်ကဒီးမ့ၢ်တဝီ တဘျီန့ၣ် အပၢ်န့ၣ်မၢဝဲအတၢ်လဲၤလုၢ်ထံလုၢ်နိ တၢ်တဲအီၤဖိမုၣ် လၢမုၢ်ဝါထီၣ်မးဒီး ပၢ်ကစ့ပၠးနၤတၢ်ဂ့ၢ်တၢ်ကျိၤ အမၤကဆှဲကဆှီသးဝံၤန့ၣ် နဝဲက့ၤဝဲလီၤမံလၢလီၢ်နၤ တချုးမံလၢလီၢ်ဒီး ပှၤနဝဲပှၤသ့ၣ်ညါဝဲက့ၤလီၤ တၢ်မၤသးဒီးအီၤန့ၣ် တၢ်ဆ့ကူဆ့ကၤ ညူၣ်သံညၣ်သံလၢာ်ဒီး အပၢ်န့ၣ်ပျဲဖျီဒီးပစီၤလီၤဒီး အဝဲက့ၤမံဝဲဒၣ်ပှၤလီၤဒီး ဖါတံၢ်တဝီသးပှၢ်န့ၣ် တဲသကိးဒီးဖးကဆီထံန့ၣ် ဒီးပှၤသရၣ်ဖးဒိၣ်ဖးကဆီထံဧၢ, အီနၤဒုးထံဆးလီၤ နတၢ်အူတၢ်ပီဒီးဖးဆူညါက့ၤမုၢ်, တၢ်တဲအီၤတဝီသးပှၢ်, ဆူၣ်ဒုးတဆူၣ်ထဲန့ၣ်ညါဘၣ်, ဘၣ်ဆၣ်သနာ်က့ဒုး မ့မ့ၢ်လီၤလၢတၢ်ဝံတၢ်နါအဂီၢ်ဒီးဖးဆူညါ အတဲသကိးဒၣ်ဖဲန့ၣ်ပှၤတုၤလၢမုၢ်ဝါန့ၣ်, တုၤလၢမုၢ်ဝါလီၤဒုးန့ၣ်, နပှၤမ့ၢ်လၢပှၤဒူဖိပှၤတဝီဖိန့ၣ် ပှ့ၤပှၤဟဲကွၢ်ထံဝဲပှၤ, ဖးကဆီထံဒီးအပုၢ်ဒ့ခွါဖးမုၢ်ဖိန့ၣ်, နတၢ်တဲတသ့လၢၤဘၣ်, ပှၤဟဲတၢ်ပှၤဟဲကူဆါယါဘျါသလါအိၣ်န့ၣ် သုသ့ၣ်ခံဂၤန့ၣ် ကူဒီးကူ, ကူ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 ဝဲန့ၣ် ပှၤကူဝဲလၢာ်သဝါနၤ ဟ့ၣ်တ့ၢ်ပၠးပှၤညီဒီးသ့ၣ်ဂံၢ်ဝးကဲသ့ၣ်ဂံၢ်ဝးဂံၢ်န့ၣ်, ဒီးတဝီသးပှၢ်န့ၣ်, တၢ်သူၣ်ခုသးခုတၢ်စံးဘျုးစံးဖှိၣ်ဝဲန့ၣ်, တဲတသ့လၢၤဘၣ်, ဟ့ၣ်ဝဲဒၣ်ဘူးအလဲစုဘူးခီၣ်လဲမ့ၢ်ထိၣ်မ့ၢ်ဆီတဲတသ့လၢၤဘၣ်, မ့ၢ်တၢ်ဖိမ့ၢ်တၢ်ဃၢ်မ့ၢ်ဘုမ့ၢ်ဟုန့ၣ်ဧါ, တၢ်တဲအီၤပှၤတဝီသးပှၢ်သးလီၤဘၣ်, တၢ်တရၢန့ၣ်ဝဲဒၣ်န့ၣ်, ပတၢ်အိၣ်ယၢၤသု ပှၤပှၤဟ့ၣ်န့ၢ်ဆူၣ်အီၤဒီးမၤတဘၣ်ဒီး ဟံးဝဲတနီၤဒီးတဟံးဝဲတနီၤန့ၣ်, ပှၤအိၣ်ဒီးဖဲန့ၣ်သၢသီနၤကွၢ်ဝဲတဝီသးပှၢ်ဖိမုၣ်ဒုး, နတၢ်အိၣ်သးဘၣ်ဂီၤကစီဒီလီၤမုၢ်, အတဘျီန့ၣ်, နတပီၣ်တပီလီၤဝဲသးဒီး, နကဘၣ်က့ၤလီၤ, အတဘျီန့ၣ် နပှၤကလဲၤဆှၢက့ၤဒီးသုသ့ၣ်ခံဂၤန့ၣ်တအဲၣ်ဝဲဘၣ်, ကက့ၤဒၣ်ကစၢ်ကက့ၤဒၣ်လီၤ, တဘျီန့ၣ်မၤဘၣ်ကစၢ်မ့ၢ်က့ၤဒီးက့ၤန့ၣ်, အတဘျီန့ၣ်တၢ်တဲဝဲသုသ့ၣ်ခံန့ၣ်ခံဂၤန့ၣ် ဟဲက့ၤနၤဟဲက့ၤ ဟဲက့ၤဟဲက့ၤလၢကျဲအခါန့ၣ်, တဲသကိးတၢ်နံၤနူၤ, နံၤနူၤနၤပှၤ, ဖးမုၢ်ဖိတဲပှၤတမ့ၢ်ဘၣ်နၤကၠီဒီး, နညါပှၢ်ဒီးဖးဒိၣ်လံဒီးတဘျီညါဒုး, အဒုးတၢ်နအိၣ်လၢနလံၤနပီၤဒုးထီၣ်လၢဖုလံ, အဃိန့ၣ်ဖဲလဲၣ်တမ့ၢ်ဘၣ်နၤကၠီ, ဘၣ်ဃးလၢတၢ်ဂ့ၤတၢ်ဝါလၢအိၣ်ဒီးနၤတရၢန့ၣ် ပှၤနတၢ်ဒုး နဆူၣ်န့ၣ်ယဖးဒိၣ်ညါနၤဧၢ, တၢ်တဲဖုဒ့ဆူၣ်ဝဲသ့, ကၠီဘၣ်ဃးလၢတၢ်အူတၢ်ပီတရၢန့ၣ်, ဆူၣ်ဘၣ်ဆၣ်သနာ်က့န့ၣ် နတၢ်န့ၣ်ဖးဂ့ၤညါ ကၠီတဲ, လိၣ်ဒၣ်လၢနကစၢ်ကတီၢ်ဒီးနကဘၣ်ကိးကွဲးလီၤနသးလီၤ. ကၠီဝဲကၠီတမၤဖိမၤမါဘၣ်န့ၣ် ကၠီဂုာ်ဃုတၢ်ကူၣ်ဘၣ်ကူၣ်သ့ တၢ်အူတၢ်ပီဒၣ်ကၠီဃုမၤလိက့ၤ ပှၤမံၤပှၤပှၢ်လၢညါလၢဖျၢၣ်ဒီးတဲပၠးကၠီအိၣ်က့ၤ ကၠီတိၢ်နီၣ်မၤနိဒီးမံမီၢ်န့ၣ်တနီၤ. အဃိန့ၣ်ဒီး အကဲဝဲတၢ်ဂ့ၤခံခီယၢ်ပၤဒဲးလီၤ ကၠီတဲပမၤစၢၤလီၤပသးန့ၣ် အဝဲဒၣ်သုသ့ၣ်န့ၣ် မ့ၢ်တဲလၢဖုၣ်န့ၣ် ဟဲက့ၤဝဲတနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီနၤ. တဘျီန့ၣ် ဟဲက့ၤဝဲတုၤလၢအကစၢ်ဟံၣ်ကစၢ်ဃီကစၢ်ဒူသဝီန့ၣ် ဟဲက့ၤဝဲတုၤလၢဒူသဝီတဘျီန့ၣ် အဝဲနၤတဲတသ့လၢၤဘၣ် ဖးမူၤဖိဒီးဖးကဆီထံန့ၣ် မ့မ့ၢ်လၢဖးမူၤဖိန့ၣ် အဒံၣ်ဒိၣ်ထီၣ် အဖိဒိၣ်ထီၣ်နၤ. အဝဲလၢအဖိခွါဝဲၢ်ကိတဂၤနၤ အဖိခွါဝဲၢ်ကိတဂၤဒုး ပှၤတကိးဖျါဝဲအမံၤအသၣ်ဘၣ် ပှၤကိးညီလၢဖးမူၤဖိအဖိခွါဝဲၢ်ကိလီၤ. အဖးမူၤဖိအဖိခွါဝဲၢ်ကိဂၤဒီး ပှၤအဝဲန့ၣ်အါအါ ဖဲန့ၣ်ခါန့ၣ်နီၤ အသးနံၣ်ဒုးအိၣ်ဝဲဒၣ် 9 နံၣ် နံၣ် 10 လံ. ဝဲအဝဲလဲၤလၢဖုအိၣ်မးမးနၤ ဝဲဖု ဝဲဖုနၤ. ဘၣ်မနုၤဃိလဲၣ် အနီၢ်ကီၢ်ဒုးလိၤဒုးတလိၤလၢဖုယံာ်ဘၣ် ဘၣ်ဆၣ်သနာ်က့ဒုး ပှၤတၢ်သးပှၢ်တၢ်ဒုးအဝဲကိးဝဲလၢဖုလီၤ. ဝဲဖု ဝဲဖုနၤ. နဖု တၢ်တမ့ၢ်ကစၢ်မိၢ်ကစၢ်ပၢ်ကစၢ်ပုၢ်ဝဲၢ် ဘူးတံၢ်ဆွေမျိုးလၢဖုလၢမုၢ်မုၢ်နီၢ်နီၢ်ဘၣ်ဆၣ်သနာ်က့န့ၣ် ခဲခဲလီၤ ပှၤကညီလုၢ်လၢ်န့ၣ် တၢ်ဒိနထံၣ်ပှၤသးပှၢ်တဂၤ နထံၣ်ပှၤသးပှၢ်တဂၤ သးပှၢ်ပျိတကူလံ နတသ့ၣ်ညါသ့ၣ်ခီဘၣ်န့ၣ် နကလဲၤကးဟ့ တၢ်တီဖျဲၣ် ပှၤနကိးနမံၤယါလီၤ မ့ၢ်ဘၣ် ပှၤကိးလၢဖုလီၤ ဝဲဖု နထံၣ်န့ၣ် မ့မ့ၢ်လၢဖးတံၢ်ဒီးဖးတံၢ် မ့မ့ၢ်လၢနီၢ်ဒီးနီၢ် ကၠီဒီးကၠီလီၤ. အဃိန့ၣ် ကိးလီၤသးလၢဖု ဖဲန့ၣ်ခါန့ၣ် အဝဲဖးမူၤဖိအဖိခွါန့ၣ် ဖိခွါဝဲၢ်ကိဂၤန့ၣ် နကိးဝဲလၢဖုကဆီထံ ပှၤဒူဖိပှၤသဝီဖိပှၤဖိဒံဖိသၣ်ပှၤဒိၣ်ဒီးက့ၤလၢခံတစိၤန့ၣ် ပှၤကိးက့ၤလၢဖုကဆီထံ ဖုကဆီထံန့ၣ် ဝဲဖုကဆီထံန့ၣ် တၢ်မုၢ်ဆ့ၣ်မုၢ်ဆါခီန့ၣ်တဲတသ့ဘၣ်. အဝဲန့ၣ်မ့ၢ်တဟးလၢတၢ်ဂုၤတၢ်ဂၤ မ့ၢ်တဟးအီၣ်ခူအီၣ်ပှၤဒီးပုၢ်ဒ့ခွါဖးမူၤဖိဘၣ်န့ၣ် နကနၣ်န့ၣ် နဒံၣ်ဖိဖိဒံဖိသၣ်တၢ်အဲၣ်အီၤဂ့ၤမးနၤဧၢ ဖိဒံဖိသၣ်န့ၣ် လဲၤရိဖဲန့ၣ်ဒီဖှဲးဒီဖှဲးနၤ ဘၣ်မနုၤအဃိလဲၣ် အဝဲန့ၣ်အဲၣ်ဖိဒံအဲၣ်ဖိသၣ် တၢ်ဒီးအကျိာ်ပူၤန့ၣ် အိၣ်ဒီးတခီမ့ၤတခီဘီမၤလၤမုၢ်မၤလၤကါဒီးတၢ်ဒီတၢ်လၣ်တၢ်အီၣ်တၢ်အီလၢပှၤဖိဒံဖိသၣ်အီၣ်သ့သဝဲသ့ဒီးတၢ်ဆံၣ်တၢ်မဲတၢ်ဆံၣ်တၢ်ဆၢန့ၣ် ပှၤပာ်လဲၤရိမၤကိးဒံးတဒၣ် တဘျီန့ၣ် မ့မ့ၢ်ဒ်သိးလၢ နဖးမူၤဖိနာ်က့ ပှၤဖိသၣ်လၢခံတစိၤဒိၣ်တဒၣ်တၢ်ကိးအီၤလၢဖုလီၤ ဖုမူၤဖိ ဖုမူၤဖိနၤ သုသ့ၣ်ခံဂၤန့ၣ်ထီၣ်ဖုလံ ဝဲအိၣ်ဝဲတနံၤဝံၤတနံၤ တသီဝံၤတသီန့ၣ် တၢ်ဆၢကတီၢ်န့ၣ်ယံာ်ထီၣ် ယံာ်ထီၣ်ယံာ်ထီၣ် ပမ့ၢ်တဲလၢအဖုၣ်န့ၣ် ပှၤတဘျုးနံၣ်တဘျုးလါတၢ်နံၣ်ယံာ်ထီၣ်လါအါထီၣ်လီၤန့ၣ် နသုသ့ၣ်ခံန့ၣ်ခံဂၤဒုးသးပှၢ် ဖးမူၤဖိန့ၣ်အဖိန့ၣ်ခဲလၢာ်ခဲဆ့န့ၣ် အတၢ်အိၣ်ဝဲဒၣ်ဖဲန့ၣ်ယဲၢ်ဂၤန့ၣ် အတၢ်ယဲၢ်ဂၤဒုးတၢ်မုၣ်ကနီၤဖိသၣ်ခွါဒိၣ်တုာ်ခိၣ်ပှဲၤလၢာ်လံ နဖိခွါလၢအတၢ်ဝဲၢ်ကိတဂၤဒုး ပှၤတၢ်တဲဝဲအါအါ အအုၣ်လီၤလၢနံၣ် 10 ဘျဲၣ် 20 ဒုးဖိသၣ်ခွါကရုၢ်န့ၣ် တၢ်ဖံးအီၣ်စၢၤမၤအီၣ်စၢၤမိၢ်ပၢ်တၢ်သ့လံ နဘၣ်ဆၣ်သနာ်က့န့ၣ် ထီဘိတဘိယူၢ်ဃီန့ၣ် အဝဲန့ၣ်လဲၤဟးဝဲလၢ အဖုဖးကဆီထံအိၣ်နၤ လဲၤဟးဝဲလၢဖုဖုကဆီထံအိၣ်န့ၣ် လဲၤကၠီၣ်န့ၢ်ဝဲမ့ၤဖိထံဖိ တၢ်အီၣ်တၢ်အီ လဲၤခွဲသိၣ်ခွဲပျီန့ၢ်အဟံၣ်ပူၤဃီပူၤနၤ ပှၤဖးကဆီထံန့ၣ်ကွၢ်ဒီးယၤခီယၤခီ ပှၤမ့ၢ်ဘၣ်ပုၢ်ဒ့ခွါဖိခွါတဂၤအံၤ ပှၤအဲၣ်ယၤတၢ်လဲၣ်နၤ ဝဲဖုလံ ဟဲလၢဖုအိၣ်လၢကဲးဖိနၤ တၢ်တဲအီၤဘၣ်လီၤဖု တၢ်တဲဟဲလံဟဲလံ အဝဲလဲၤလၢအအိၣ်နၤ လၢဒုးတၢ်တဲအီၤပှၤ တမ့ၢ်ဘၣ်တၢ်တဲအီၤ ဖုလံ နၤတဂၤနခုရၣ်လဲၣ် နန့ၣ်ဟဲမးလၢဖုဟံၣ်ဖုဃီ ဒီးမ့တမ့ၢ်လၢဟဲဃုအီၣ်ဃုအီဒီးတၢ်ဒဲးဖုဒဲးလဲၤမၤအီၣ်တၢ်သူတၢ်သၣ်ဒီး နဟဲခွဲသိၣ်ခွဲပျီလၢဖုဟံၣ်လ့ပူၤဃီလ့ပူၤ နဟဲပုၢ်ထိၣ်ဖီၣ်ဆီန့ၢ်ဖု ဖုကစၢ်မၤသ့ဒီး မ့ၢ်နပာ်သူၣ်အသးဒ်လဲၣ် တၢ်တဲဖုနတဲယၤန့ၣ်သ့ဝဲလဲၣ် တၢ်လၢယၤအံၤန့ၣ် ယအဲၣ်နၤ ယပာ်နၤဒ်သိးဒီးယဖုလီၤ. ဘၣ်မနုၤဃိလဲၣ် လၢခီၣ်ထံးခီၣ်ဘိလၢယဃုသ့ၣ်ညါဘၣ်ဃးလၢနၤဒီးယပၢ်အဂ့ၢ်အကျိၤန့ၣ် ယၤနၤဒီးယပၢ်န့ၣ် သုပာ်လီၤသုသးဒ်သိးဒီပုၢ်ဝဲၢ် သုကဟုကယာ်လိာ်သးဧါ. ပှၤဒူဖိပှၤသဝီဖိအဲၣ်သုကွံသုဒီး အတၢ်ဖုတၢ်တီတၢ်ဘျီနီၢ်နီၢ်သးပှၢ်လီၤဒ်ကဲ ဒီးညါလၢနအိၣ်ဘှံးအိၣ်သါယ့ၣ် ဖုလံ ဘၣ်ကိၢ်သးလၢဖုဂီၢ်တဂ့ၤ အါ တၢ်တဲဖု ဘၣ်ကိၢ်ဘၣ်ဂီၤဒ်တဘၣ်ကိၢ်ဘၣ်ဂီၤဘၣ် ဘၣ်ဆၣ်သနာ်က့န့ၣ် ဘၣ်အဲၣ်ဘၣ်ကွံသု ဘၣ်အဲၣ်ဘၣ်ကွံနၤအံၤလီၤ. ဒီး မ့ၢ်ဟဲခွဲသိၣ်ခွဲပျီန့ၢ်နဟံၣ်လ့ပူၤဃီလ့ပူၤဒီး နအိၣ်ကဆှဲကဆှီဒီးကိးညါဖိတကဲး မၤတဘၣ်နၤ တၢ်တဲဖုလံ မ့ၢ်ကဲန့ၣ်ကွၢ် သးဘၣ်ဆှံထီၣ်အံၤန့ၣ် တဘျီန့ၣ် အိၣ်ဝဲန့ၣ်တနံၤဝံၤတနံၤ တသီဝံၤတသီနၤ ပှၤ နဖုကဆီထံန့ၣ် နီၢ်လၢတၢ်တီၤဖၢခါဒုးတၢ်တဲဝဲပှၤ ပှၤမ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤဟဲကိးနၤဝဲန့ၣ်တလဲၤတဂၤဘၣ်. လဲၤဝဲဒၣ်ဒ့ဖိဖးမူၤဖိဖဲန့ၣ်ခံဂၤန့ၣ် ဝဲနသုသ့ၣ်န့ၣ် နတပျ့ၤ တပျ့ၤတပျ့ၤတပျ့ၤတပှၢ်တၢၢ်ဝဲန့ၣ် တၢ်တဲဝဲတုၤမးလၢနီၢ်ပှၢ်တုၤနၤ. တုၤလၢနီၢ်ပှၢ်တုၤန့ၣ် နကဘၣ်လၢ 80 80 ဘျဲၣ်ဘျဲၣ်လံ. နမ့ၢ်လၢအပုၢ်ဒ့ခွါန့ၣ် ကဘၣ်ဖဲန့ၣ် 60 50 ဘျဲၣ် 60 ဖဲန့ၣ်လီၤ. 60 ဘျဲၣ်ဖဲန့ၣ်ယလီၤ. တညါဒုးပှၤဒုးပှၤ ဘၣ်ဆၣ်သနာ်က့ဒုး ဘီၣ်န့ၣ် ဖုကဆီထံဖးဒိၣ်ညါ ဖုကဆီထံဒုးညါပှၤတၢ်လံ. တဘျီညါ အဝဲန့ၣ်တဘျီညါန့ၣ် အဝဲန့ၣ်ဆိကမိၣ်တၢ်ဒီနံၤဒီနံၤနၤ ဘၣ်ဃးလၢယၤဒုးတဘျီညါ ယနီၢ်ပှၢ်တၢ်လံ, နတၢ်ဂ့ၤတၢ်ဝါတၢ်သူတၢ်ပိၤလၢအိၣ်ဒီးယၤတဖၣ်ဒုး မ့ၢ်ယကဘၣ်ဟ့ၣ်လီၤမတၤလဲၣ်. အဝဲန့ၣ်ဆိကမိၣ်ဝဲကိးနံၤဒဲးန့ၣ် ဆိကမိၣ်ဝဲအါ တဘျီဖိန့ၣ်ခိၣ်နူာ်ပိာ်လံနၤဧၢ, ယခိၣ်နူာ်လီၤကျး ခိၣ်နူာ်ပိာ်ဒီးခဲလီၤအါ လၢယဖုလံၤခွါဖးကဆီ အဝဲဖးမူၤဖှီၣ်ဖိခွါဒိၣ်တခါန့ၣ် တဘျီညါဒိၣ်တုာ်ခိၣ်ပှဲၤ အိၣ်ဒီးဖိဒီးမါယံာ်လံဒီး တၢ်တဲဝဲအတၢ်ဖိခွါတဂၤန့ၣ် အိၣ်ဒီးဖိဒီးမါလံ. ဘၣ်ဒီးတုၤလၢအိၣ်ဒီးဖိဒီးမါဘျီဒုး တၢ်အူတၢ်ပီဒုးမ့ၢ်ဟ့ၣ်အီၤဒုးထဲသးန့ၢ်လံအသၢနၤ, တမ့ၢ်လၢပှၤဖိသၣ်ခွါဘၣ်ကဲပှၤ ကိးညီဒံး ဝဲဘျီန့ၣ် မၢဝဲပှၤဖိသၣ်လဲၤကိးဝဲ ဖးမူၤဖှီၣ်အဖိခွါဖးဒိၣ်ဘၣ်န့ၣ်, ဖးမူၤဖှီၣ်အဖိခွါဒိၣ်ဘၣ်န့ၣ်ဟဲ, အဖိခွါဒိၣ်လီၤဒုးကိးဟဲတုၤလီၤဒုးကိးဝဲဖု, နကိးယၤဘၣ်လီၤ. တၢ်တဲအီၤတမ့ၢ်ဘၣ်နၤ တၢ်တဲအီၤဖုလံၤ နဟဲလၢဖုအိၣ်စဲးဖိဝဲ ဖုလိၣ်တဲတၢ်တနၤအိၣ်တစဲးဖိ ဖးမူၤဖှီၣ်အဖိခွါဒိၣ်တၢ် တၢ်တဲဝဲတၢ်ပှၤထီၣ်ဘးလၢ 20 ဘျဲၣ် 26 27 လီၤဒုး 25 26 လီၤဒုးတၢ်န့ၢ်မါယံာ်လီၤ. တၢ်တဘျီန့ၣ် တၢ်ပှၤဖးမူၤဖိနာ်က့ ဖုမူၤဖိနာ်က့ အလံၤအပှီၢ်လံနၤဧၢ ဖးန့ၢ်ယံာ်လီၤ. အဖိဖဲန့ၣ်တဂၤခံဂၤန့ၣ်ထီၣ်ပှၤလံ ပှၤတတဲဝဲအဂ့ၢ်အကျိၤလၢၤဘၣ် ပူတဖျၢၣ်ဒီဖျၢၣ်ညါန့ၣ် အတဲလၢဖုကဆီထံဒီး ဖးမူၤဖိအဂ့ၢ်လီၤ. ဝဲတဘျီန့ၣ်တဲတသ့လၢၤဘၣ်. နပှၤတဲ တဲ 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 တဲသကိးတၢ်ယၤခီ ယၤခီနၤ ပှၤဖးကဆီထံန့ၣ်တဲဝဲဒၣ် ပှၤဒီးဖုလံၤ ဖုကွၢ်နၤတဂၤန့ၣ် နီၢ်လၢညါတနီၤဆံးခါလံလံလံ, နအဲၣ်ဖုကွံဖု, တၢ်နသူၣ်ဂ့ၤသးဝါလီၤဖုတဲ, ဘၣ်မနုၤဃိလဲၣ် နီၢ်ဖုဒီးနပာ်လၢညါလၢပျၢၤဒ်ပာ်လီၤသးဒ်ဒီပုၢ်ဒီဝဲၢ်, အဃိလၢနၤဒ်နသူၣ်ဂ့ၤသးဝါလီၤ. ဖုဒ်အဲၣ်ဒိးမၤလိနၤတၢ်အူတၢ်ပီ မ့ၢ်နဘၣ်စးမၤလိတၢ်အူတၢ်ပီအံၤဧါ တၢ်အူတၢ်ပီ, တၢ်တဲတၢ်အူတၢ်ပီ တၢ်တဲဖုလံ, နမ့ၢ်ဘၣ်စးမၤလိခီဒုး, ဖုဒုးကဟ့ၣ်လီၤနၤမး, ဖုန့ၣ်အဲၣ်ဒိးမၤလိပျးနၤ မ့ၢ်နဘၣ်စးမၤလိဧါ, တၢ်တဲဖု, ယဆိကမိၣ်ယကဃ့လၢယပၢ်အိၣ်ဒီးဃ့တဘူးက့ၤဘၣ်နၤ, နမ့ၢ်သူၣ်အိၣ်သးအိၣ်လၢမၤလိယၤဒုး တၢ်တဲဖု ယမၤလိသ့ဝဲသ့ ဘၣ်စးမၤလိတကဲဒီး ကစၢ်လၢယပၢ်ဒုးပှၤစၢ်တဘူးက့ၤဘၣ်နၤ, ဘၣ်လၢကစၢ်မ့ၢ်အဲၣ်ဒိးဟ့ၣ်ယၤလီၤမး တၢ်တရၢန့ၣ် ဟးဃ့န့ၣ်တန့ၢ်ဘၣ် ဘၣ်မ့ၢ်လၢပှၤကစၢ်သူၣ်အိၣ်သးအိၣ်လီၤ. ဖုကဆီထံနံၤနီၢ်ကမူၣ် မ့ၢ်တၢ်တဲဖုလံဧၢ, မ့မ့ၢ်လၢဖုဒုန့ၣ် နီၢ်သူၣ်အိၣ်သးအိၣ်နၤလီၤ အဃိန့ၣ်ဖုဒုအဲၣ်ဒိးဟ့ၣ်နၤ တဘျီန့ၣ်တၢ်တဲဝဲပှၤဖုကဆီထံန့ၣ် စးထီၣ်သဲးလိဝဲဒၣ်ဖးမူၤဖိအဖိခွါန့ၣ် ဘၣ်ဃးလၢတၢ်အူတၢ်ပီန့ၣ်, ပှၤဝဲသိၣ်လိနဲၣ်ယုၤဝဲန့ၣ် နတပျ့ၤ တပျ့ၤ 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 တပျ့ၤဝဲန့ၣ် ပှၤအပၢ်န့ၣ်သ့ၣ်ညါဝဲနၤဧၢ, အပၢ်သ့ၣ်ညါန့ၣ်က့ အပၢ်တဲအါနီတမံၤဘၣ်. ပှၤမၤလိဝဲတၢ်ကူၣ်ဘၣ်ကူၣ်သ့န့ၣ် ပှၤ နထီၣ်ဘးဖဲန့ၣ်တဘျုးနံၣ်ညါက့နၤဧၢ, 3 နံၣ် 4 နံၣ်ညါနၤ, တုၤလၢထီၣ်ဘး 3 နံၣ် 4 နံၣ်န့ၣ်, ဘၣ်ဃးလၢတၢ်အူတၢ်ပီလၢန့ၢ်ဝဲလၢဒၣ်ဖုကဆီထံအိၣ်န့ၣ်, ပှၤန့ၢ်ညါမးဝဲကၠီကၠီဖ့လ့က့ၤက့ၤဒီးအကဘူၣ်ဒီးအကဘီန့ၣ်, နန့ၢ်ညီဝဲဒၣ်ကဆူးကတ့ခဲလၢာ်ခဲဆ့နၤ, တဘျီန့ၣ် ဖုကဆီထံကွၢ်ဝဲတၢ်တဲအီၤဖုလံ, ကလီလီၤက့ၤဖုဃဲဃဲ, နတၢ်ကလီလီၤက့ၤဝံၤခဲလၢာ်ခဲဆ့န့ၣ်, ဖုကဆီထံဒုးပှၤတဘျီညါဒုးန့ၣ် အိၣ်ဒၣ်အစၢၤအသွဲၣ်လံမ့ၢ် ဘၣ်ဃးလၢတၢ်အူတၢ်ပီတကပၤန့ၣ်, ကဲဖုလံ, နတၢ်မၤလၢတၢ်ဂ့ၤတၢ်ဝါနီၤ, သိၣ်လီၤသီလီၤဝဲအလံၤခွါတၢ်မူးမူးနီၢ်နီၢ်န့ၣ်, တဘျီန့ၣ်အလံၤခွါန့ၣ်, တုၤလၢမၤလိတၢ်ဝံၤဒီး, တဘျီဒုးနီၤ, က့ၤအိၣ်လၢအဟံၣ်အဃီ က့ၤဖံးအီၣ်မၤအီၣ်တၢ်လၢအဟံၣ်အဃီ ဟဲဟးအိၣ်ကိးဝဲအဖုဘျီက့ၤ, တဘျီန့ၣ်သုသ့ၣ်န့ၣ်အိၣ်ဝဲဒ်လၢညါအပူၤကွံာ်အသိးန့ၣ်, တဘျီန့ၣ်ဒီးမ့မ့ၢ်လၢ နဖးမူၤဖိ ဖုမူၤဖိအဖိခွါဒိၣ်တဂၤန့ၣ်သု ပှၤတဘျီဒုးတၢ်တဲဝဲပှၤပှၤညီဒုးနီၤ, နတဲတသ့လၢၤဘၣ်, ပှၤလၢလိၣ်ဘၣ်ဝဲတၢ်မၤစၢၤလၢဒူပူၤသဝီပူၤမ့ၢ်ဂ့ၤ, လၢတၢ်ခိၣ်တၢ်ဃၢၤမ့ၢ်ဂ့ၤန့ၣ်, ပှၤဖးမူၤဖိအဖိခွါဒိၣ်တဂၤဒုး ပှၤသ့ၣ်ညါလၢသရၣ်ယံၤလီၤနၤဧၢ, လဲၤမၤလိဝဲတၢ်အူတၢ်ပီလၢဖုကဆီထံအိၣ်န့ၣ်, တၢ်ဟးမၤစၢၤဝဲအခိၣ်အဃၢၤ, မၤစၢၤဝဲတမူတကိး, ပှၤမၤစၢၤဝဲပှၤကူပှၤကညီယံၤလီၤ. နပၢ်န့ၣ်နီၤ ပှၤကွၢ်ဒုးသူၣ်ခုသးခုလီၤ. တဘျီန့ၣ် ပှၤနတၢ်ဆၢကတီၢ်န့ၣ် လဲၤတရံးသးအနံၣ်ယံာ်အလါအါလီၤန့ၣ် နဘၣ်တနံၤတခီန့ၣ်သု နဖးကဆီထံန့ၣ် နမၢဝဲပှၤလဲၤကိးအဒ့ဖိနၤဧၢ, အကစၢ်ဒုးသးပှၢ်လီၤဒုး ဘၣ်ဒီးသ့ၣ်ညါလီၤသးလၢကသံကန့ၣ်အသု မၢဝဲပှၤလဲၤကိးအဒ့ဖိန့ၣ် မၢပှၤလဲၤကိးအဒ့ဖိဒီးပှၤလဲၤကိးဝဲဖးမူၤဖိန့ၣ် ဖိသၣ်ဖဲန့ၣ်ဂၤလဲၤကိးဝဲဖု, ဝဲဖုမူၤဖိ, မတၤတဂၤကိးလီၤ, ယၤလီၤ နလံၤဖိအယဲၢ်တမ့ၢ်ဘၣ်တၢ်တဲအီၤဖု, နဝဲပှၢ်ဖုဖးဒိၣ်ဖုကဆီထံကိးနၤဧၢ, ဖုကဆီထံကီၢ်, ယလဲၤလံ ယလဲၤလံ. ဝဲဖုမူဖိန့ၣ် စံၣ်လီၤဒီးဒီးဝဲခီၣ်ဖံးဘီန့ၣ်ထီၣ်တဘိလဲၤဝဲကၠူကူ, ကၠူကူန့ၣ် လဲၤဝဲဒ်သိးဒုးကိး ဝဲကၠီ, ဝဲကၠီ မတၤတဂၤကိးနကိးယၤဘၣ်လီၤ. ဟဲထီၣ်လၢကၠဲးဖိ ထီၣ်လၢကၠဲးဖိဖုဒ့. အဝဲလဲၤထီၣ်တုၤန့ၣ် တဲသကိးတၢ်ဖဲန့ၣ်ခံဂၤနီၤ ပှၤမၤသးမ့မ့ၢ်လၢဖုကဆီထံဒုး အညါပှၢ်ထီၣ်လီၤဒုး ပှၤမၤသးဂံၢ်ဘါနာ်က့လီၤစၢ်က့ၤလီၤ. မ့မ့ၢ်လၢအဒ့ခွါဒုး အ့စ့ဒံးလီၤ. တဘျီန့ၣ် ဖုကဆီထံန့ၣ် တဲဝဲဒၣ်ဖုဒ့ခွါန့ၣ် ကဲဒၣ်ဖုဒ့မူဖိဧၢ, ဟဲဒ်န့ၣ် ကၠီဒုးပှၤကနၣ်လီၤလၢသးဒုးဘၣ်ဒီးပှ့ၤလီၤက့ၤသးသမူတန့ၢ်လၢၤဘၣ် တကတီၢ်ဒုး ကဘၣ်က့ၤပိာ်ကၠိ ကဘၣ်က့ၤပိာ်မိၢ် ကဘၣ်က့ၤပိာ်ကၠိမိၢ်က့ၤပိာ်ကၠိပၢ်လီၤ. အဃိန့ၣ် မ့ၢ်ဘၣ်ဃးလၢနၤဒီးယၤဒုး နပသ့ၣ်ညါလီၤပသးဒုး လၢပမ့ၢ်အိၣ်ခံဘ့ၣ်သၢဘ့ၣ်ဃါလံ ပဂဲၤလိာ်ကွဲတပူၤဃီလီၤ အံၤဒုးပနီၢ်ပှၢ်လံ ဒီးတၢ်သံကထုးပှၢ်ဘၣ်လီၤ. အဃိန့ၣ် တၢ်တဲဖုဒ့ ကၠီဒုးဟံၣ်ဖိဃီဖိလၢဂုာ်လၢဂၤဒုးတအိၣ်ဘၣ် အဃိန့ၣ်န့ၣ် အိၣ်ဒၣ်နၤတဂၤလီၤ. ကၠီဒုးကွၢ်လၢနၤဒုးနဖှံကၠီလီၤဒံးလီၤ. ကၠီန့ၣ် အဲၣ်ဒိးဟ့ၣ်ပာ်တ့ၢ်လီၤနၤတၢ်ဂ့ၤတၢ်ဝါဒီးတမံၤ တၢ်ဂ့ၤတၢ်ဝါတမံၤန့ၣ် ဒီးတုၤလၢ နမ့ၢ်သ့ၣ်ညါလီၤသးလၢနကက့ၤယံာ်ဘျီန့ၣ် ကၠီဒုးအဲၣ်ဒိးလၢနဟ့ၣ်တ့ၢ်က့ၤနဖိခွါဒိၣ်တဂၤန့ၣ် ဘၣ်မနုၤအဃိလဲၣ်, နဖိခွါဒိၣ်တဂၤန့ၣ် ကဲဝဲပှၤကညီလၢပှၤဂ့ၤပှၤဝါလီၤ. ကဲဝဲပှၤကညီလၢပှၤသူၣ်ဂ့ၤသးဝါ ပှၤတီပှၤလိၤလီၤ. အဃိန့ၣ် နကၠီဒုးအဲၣ်ဒိးဟ့ၣ်တ့ၢ်လီၤကၠီကဆီထံတဒုန့ၣ် နပှၤဝဲဘိၣ်ဝဲကဆီထံတဒုန့ၣ် ကၠးကၠးနးနး ဘိၣ်ဝဲကၠးကၠးနးနးဝံၤန့ၣ် နဒီးတဲပျးဝဲဘၣ်ဃးလၢအတၢ်အူတၢ်ပီတရၢန့ၣ် ပှၤအူဝဲကၠၢ်န့ၣ် ပှၤသူဝဲကၠၢ်န့ၣ်ဝံၤန့ၣ် နဟ့ၣ်လီၤဝဲလၢဖးမူဖိန့ၣ် ဖးမူဖိတဲ ကၠီ အဝဲဒုးနမ့ၢ်ဘၣ်သးအဲၣ်ဒိးလၢ ယဟ့ၣ်တ့ၢ်လီၤယဖိခွါဒုး ယဟ့ၣ်သ့မုၢ် ယဖိခွါဒီးယကစၢ်လီၤ ဒီးယၤနာ်က့န့ၣ် တတဲအီၤဒီးကၠီ ယဆိကမိၣ်ဒုးယသးမ့ၢ်ပှၢ်ခိၣ်မ့ၢ်လီၤဘၢဂၢၢ်ဒ်န့ၣ် ယကဘၣ်ဟ့ၣ်တ့ၢ်ယဖိခွါယဲလီၤ. တၢ်ယဒ်ယဖိယဖိယလံၤလၢအဂုၤအဂၤကျါ တကနၣ်ဃုာ်ဝဲနီတဂၤဒီး ကနၣ်ဃုာ်ဝဲယဖိခွါဒိၣ်တဂၤန့ၣ်ဒုး ယကဘၣ်ဟ့ၣ်လီၤခဲလၢာ်ခဲဆ့ယဲလီၤ. အနၢ်သံသ့ၣ်န့ၣ်တဲ သကိးတနၤတဲ တဲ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 တုၤဝဲလၢတဲဘှဲဘျဲတဲ တဘျီနၤတဘျီန့ၣ် ဖုကဆီထံန့ၣ် တၢ်ကဲဖုဒ့ဧၢ ဆူမဲာ်ညါသၢသီမ့ၢ်ပှဲၤဒီးဟဲအိၣ်ကၠီ တၢ်တဲအီၤအၢဒီး အဝဲခီဒုးတဆိကမိၣ်ဝဲနီတမံၤယဲဘၣ် တၢ်မ့ၢ်သးဖုကဆီထံခီဒုးသ့ၣ်ညါလီၤသး တဲအီၤဆူမဲာ်ညါသၢသီမ့ၢ်ပှဲၤန့ၣ် ဟဲအိၣ်ကၠီဒီး ဟဲအိၣ်န့ၣ် တဘျီန့ၣ်ဖးမူဖိန့ၣ်က့ၤဝဲလၢဒၢးနၤ ဟဲက့ၤဝဲတုၤလၢဒၢးန့ၣ် ပှၤနဖးမူဖိဖုမူဖိန့ၣ်သ့ ပာ်ဃာ်ဝဲကဆီထံတၢ်ဖိတၢ်လံၤတခါန့ၣ် နပာ်ဃာ်ဝဲလၢအလီၢ်ဘၣ်ကျဲဘၣ်လၢသ့ၣ်တၢ်ပူၤမူမူနီၢ်နီၢ်န့ၣ် တဘျီန့ၣ်အိၣ်ဝဲဖဲန့ၣ်ထီၣ်ဘးသၢသီလီၤ. အိၣ်ဝဲဖဲန့ၣ်ထီၣ်ဘးသၢသီလီၤန့ၣ် တၢ်တဂီၤန့ၣ် အဝဲဟဲဝဲလၢ ဖုကဆီထံအိၣ်န့ၣ် ဟဲကိးဝဲ ဝဲကၠီ ဝဲကၠီ ဒၢးပူၤန့ၣ် မ့ၢ်တကဲဖးတကဲတၢ်အိၣ်ဘှံးယုၢ်ကျါနၤ ဝဲကၠီ ဖးပျဲၢ်လဲၤထီၣ်တူညူတူညူလဲၤထီၣ်တုၤဒ်န့ၣ်ဟု အကၠီန့ၣ်မံနီၤဝဲလၢ ဖးကွၢ်ထံကပၤန့ၣ် အိၣ်ဝဲဆိၣ်ထီကျီန့ၣ် ဖးပျဲၢ်လဲၤထိၣ်ဟူးဝဲအကၠီဒ်န့ၣ်ဟု ပှၤတဲတသ့လၢၤဘၣ် ဖုကဆီထံက့ၤဝဲလၢ ကီၢ်ကဒၢန့ၣ် သးပှၢ်သံ က့ၤဝဲလၢ ကီၢ်ကဒၢလီၤဒီး ပှၤဖးပျဲၢ်ဆ့ၣ်နီၤဟီၣ်ဘျဲဟီၣ်ဖဲန့ၣ်တဘျီ မၤဘၣ် ပှၤသံနီၤဟီၣ်ဘၣ်န့ၣ်က့ၤတဂၢၢ်တလၢာ် တဘျီန့ၣ် တဲပျးဝဲအဒံၣ်အဖိအဖိအလံၤ မ့ၢ်ပှၤတဝီသးပှၢ်တဝီသးပှၢ်ထီၣ်လၢသီယံာ်လီၤ. တဲပျးလီၤဝဲတထံၣ်န့ၣ် တဘျီန့ၣ် ပှၤမၤတသ့မၤတဘၣ်ဘၣ် ပှၤသံဟဲ ဖုကဆီထံသံလံ. တဘျီန့ၣ် ပှၤဖုကဆီထံန့ၣ် ပှၤလဲၤခူၣ်လီၤဘါဘၢ ပှၤမၤဂ့ၤမၤဝါ ပှၤထုကဖၣ်သးကမဲ ပှၤဆိၣ်သီဝဲအီၤန့ၣ် ထီၣ်ဘးဖဲန့ၣ်နွံသီ ပှၤဖဲန့ၣ် တၢ်ထီၣ်ဘးသၢသီခီန့ၣ် ပှၤလဲၤခူၣ်လီၤ သီသီပှၤလဲၤခူၣ်လီၤဝံၤန့ၣ် ပှၤဟဲက့ၤယုၢ်ဘၣ်က့ၤအီၤဖဲန့ၣ် ထီၣ်ဘးခဲလၢာ်ခဲဆ့န့ၣ် နွံသီ ပှၤဃိလီၤက့ၤဒီးဒၢးအလီၢ် ပှၤဃိလီၤက့ၤတၢ်ခဲလၢာ်ခဲဆ့ဝံၤန့ၣ် ပှၤဒွဲၣ်အူန့ၢ်အီၤ ပှၤဒွဲၣ်အူန့ၢ်အီၤဝံၤခဲလၢာ်ခဲဆ့တဘျီန့ၣ် မ့မ့ၢ်လၢ ဖးမူဖိန့ၣ် ဖုမူဖိန့ၣ် အိၣ်တ့ၢ်လၢလီၢ်ခံန့ၣ် အိၣ်တ့ၢ်ဝဲလၢလီၢ်ခံဒီး ပှၤတၢ်တဲဝဲအိၣ်အိၣ်ယံာ်ဒီးယံာ်ဒီးတုၤလၢ အကစၢ်န့ၣ်သးပှၢ်ကသ့ၣ်ညါလီၤသးလၢသံလီၤန့ၣ် ကိးဝဲအဖိခွါဒီးတၢ်ဂ့ၤတၢ်ဝါလၢ ဖုကဆီထံမၤလီၤအီၤ ဒီးအကစၢ်ထီၣ်မဲတီၣ်ဖဲန့ၣ်ခံဘ့ၣ်န့ၣ် ဟ့ၣ်တ့ၢ်ဝဲလၢအဖိခွါန့ၣ် တုၤလၢဟ့ၣ်လီၤတ့ၢ်ဝဲအဖိခွါန့ၣ် ဝဲတဘျီညါန့ၣ် အဖိခွါဒိၣ်ဒုးပှၤပာ်ကၠိကမီၤဆူၣ်ဖးန့ၢ်တဂၤက့ၤလီၤနၤဧၢ, န့ၢ်ဘၣ်တၢ်ဂ့ၤတၢ်ဝါလၢအပၢ်အိၣ်ဃီအဖုအိၣ်ဃီန့ၣ်, အနၢ်ပၢ်န့ၣ်တဲအဖိခွါဧၢ, သူအီၤလၢကျဲဂ့ၤကျဲဘၣ်နီၤ, အတၢ်မၤလီၤပိာ်ထွဲအီၤခဲလၢာ်ခဲဆ့ဝံၤန့ၣ်နီၤ တၢ်တဲဝဲပှၤနၤ မ့မ့ၢ်လၢဖု အဝဲဖု မူဖိတဂၤန့ၣ်သု အိၣ်ကဒီးဖဲန့ၣ်မ့ၢ်တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီ စှၤနံၤစှၤသီလီၤန့ၣ်နီၤ ပှၤ အကစၢ်ဒုး နတၢ်သးပှၢ်ဒီးဖးဒိၣ်ကဘျီဒုးပှၤ နလဲၤဝဲလၢကီၢ်ကဒၢတပၤန့ၣ် အမါဃီဒုးလဲၤဆိလၢညါလံ ပှၤတတဲဝဲအမါဂ့ၤဘၣ်. အကစၢ်န့ၣ်တုၤလၢလဲၤဝဲလၢကီၢ်ကဒၢလီၤန့ၣ် အဒံၣ်အဖိအဖိအလံၤတၢ် အတၢ်မၤဂ့ၤမၤဝါအီၤန့ၣ် အတၢ်မၤဂ့ၤမၤဝါဝံၤ မ့မ့ၢ်လၢ နဖုကဆီထံဒီး ဖးမူဖိန့ၣ်တအိၣ်လၢၤဘၣ်လီၢ်ခံန့ၣ် ဘၣ်ဃးလၢသရၣ်တၢ်အူတၢ်ပီ သရၣ်မိၤဆိဧါန့ၣ် ပှၤပာ်ထီၣ်က့ၤဝဲလၢ အဝဲဒၣ်ဖးမူဖိ ဖုမူဖိအဖိခွါဒိၣ်တဂၤန့ၣ် အဃိဒၣ်ဝဲအိၣ်ဝဲလၢဒူပူၤတဝီပူၤ ကဟုကယာ်ဝဲဒူဖိတဝီဖိ လၢပှၤအဲၣ်ဘၣ်ဒီးအဝဲဖံထီၣ်ဖီထီၣ် ပၢဝဲဒၣ်တၢ်ဂ့ၤတၢ်ဝါလၢဖုကဆီထံ ဒီးဖုမူဖိ ပၢဝဲဒၣ်ဝဲန့ၣ် အိၣ်မုာ်အိၣ်ခုၣ် အိၣ်မုာ်ဆိးပၢ ထီၣ်ဖိနီၣ်လံဒီးပၢဝဲတုၤလၢအဖျိဆိဘၣ်ဃးန့ၣ်လီၤ. အဃိနီၣ်ကဲနီၣ်ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ဖုကဆီထံ ဖုကဆီထံအဂ့ၢ်အကျိၤ မိၤဆိဖးဒိၣ်ဖုကဆီထံအဂ့ၢ်အကျိၤဒီးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး မ့ၢ်တဲဒၣ်မ့ၢ်လီၤတိၢ်လီၤတဲာ် မ့ၢ်ကမူၤကမၣ်တလၢကၠီပှၤမူဒီး ဝံသးစူၤလီၤစံးဘျုးအီၤပှၤကနၣ်တၢ်ဖိကိးဒံကိးဂၤဒဲး ပှၤပူတဖျၢၣ်ဒုးအိၣ်ဒၣ်3 နၣ်ရံၣ်အတီၢ်ပူၤညါ အဃိန့ၣ်ဒုး ဆၢလၢပှၤကနၣ်ဝဲမုာ်တနီၤက့ အနီၢ်ကီၢ်ဒုးအိၣ်တဘျုးကူညါ တၢ်မ့ၢ်သးယတဲအီၤတဘျီဃီလီၤ. အဃိဒီးမ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲးနီၤ ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. တၢ်ဘျုးလီၤနီၤ.